နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ, ပတိကိးလိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, ဒီးဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢ ပှၤသီသီဖိလၢမ့ၢ်ဟဲလီၤကနၣ်ဘၣ်စီၤဟ့ၣ် Karen Story တၢ်လၢပျၢၤသ့ၣ်တဖၣ်န့ၣ်နီၤ, ဝံသးစူၤဟ့ၣ်ဂံၢ်ဘါလၢ subscribe နီၤ, ဒီးသုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ, သုဆှၢန့ၢ်ဘၣ်ဆူသုတံၤဖိသုသကိးဖိန့ၣ်သ့န့ၣ်လီၤနီၤ. ဒီးဒီပုၢ်ဒီဝဲၢ်ဧၢနီၤ, အဲၣ်ဒိးဟဲတဲစၢၤဘၣ်ဃးတၢ်တဲလၢအသီတယုၢ်နီၤ, တၢ်တဲတယုၢ်န့ၣ် ဘၣ်ဃးဝဲဒၣ်ဒီးဖုဖးဒိၣ်တဂၤအဂ့ၢ်အကျိၤနီၤ, ဒီးမ့ၢ်ဘၣ်ဃးလၢဖုတဂၤန့ၣ် ဘၣ်တၢ်ကိးဝဲဒၣ်မံၤလၢဖုစးဖဲ, ဖုစးဖဲနီၤ. ဒီးဖုစးဖဲတဂၤအံၤန့ၣ် အဂ့ၢ်အကျိၤန့ၣ် ကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ, အဃိန့ၣ်ဒုးပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢဖုစးဖဲတဂၤအံၤအဂ့ၢ်အကျိၤန့ၣ်လီၤနီၤ. တၢ်တဲဝဲဒၣ်လၢညါကၢတဘျီနီၤ, လၢသဝီပၢၤထံးန့ၣ် သဝီဖးဒိၣ်တဖျၢၣ်နီၤ, မ့ၢ်ဘၣ်တဲသဝီဖးဒိၣ်တဖျၢၣ်န့ၣ်န့ၣ်နီၤ, ပှၤတမ့ၢ်သဝီဖိဘၣ်နီၤ, တကးဒံးဘၣ်န့ၣ်န့ၣ် ကလုာ်ဂၤဒ်သိးပယီၤသ့ၣ်အိၣ်နီၤ, တမ့ၢ်နထံအိၣ်ထံပှၤကညီသ့ၣ်တဖၣ်ဘၣ်နီၤ. ဒီးလၢသဝီတဖျၢၣ်န့ၣ်အပူၤန့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ် ပှၤကညီန့ၣ်အိၣ်တီကက့နီၤ, ဖဲန့ၣ်န့ၣ် ပှၤကညီလဲၤလဲၤ တဲဝဲဒၣ်တကပၤန့ၣ်, ဒီးနမ့ၢ်ကွၢ်လၢထံကျိဝၢ်လၢအဘးခီတကပၤန့ၣ်နီၤ, အါတက့ၢ်လၢပယီၤတီသူသ့ၣ်တဖၣ်နီၤ, ပယီၤတီသူတလၢၤသ့ၣ်တဖၣ်န့ၣ် အိၣ်ဝဲဒၣ်အါတက့ၢ်လၢပယီၤသ့ၣ်တဖၣ်လီၤ လၢအဝဲတခီဒ့န့ၣ်. ဒီးမ့ၢ်ဘၣ်တဲထံကျိတဘိန့ၣ်နီၤ, ထံကျိဖးဒိၣ်ဖိတဘိညါက့ မ့ၢ်ဘၣ်တဲန့ၣ်န့ၣ်, အဃိန့ၣ်ဒီးတဲဝဲဒၣ်ဘၣ်ဃးလၢပယီၤန့ၣ်အိၣ်တက့ၢ်, ပှၤကညီန့ၣ်အိၣ်တက့ၢ်နီၤ, တၢ်တဲဝဲဒၣ်ဘၣ်ဃးထံကျိဝၢ်ဝၢ်ယၢ်ခီယၢ်ခီန့ၣ်. အဃိန့ၣ်န့ၣ် မ့ၢ်ဘၣ်တဲဖဲန့ၣ်န့ၣ်နီၤ, လၢပှၤကညီအိၣ်တခီပၤန့ၣ် တဲဝဲဒၣ် အိၣ်စ့ၢ်ကီးဝဲဒၣ်ဒီးသရၣ်မုၣ်တဂၤနီၤ, သရၣ်မုၣ်ဖိန့ၣ်, သရၣ်မုၣ်တဂၤန့ၣ်နီၤ အဝဲဘၣ်ဃးလၢသိၣ်လိတၢ်လၢကၠိနီၤ. ပှၤသရၣ်မုၣ်တဂၤန့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဒ်အမ့ၢ်ကညီမုၣ်ဖိတဂၤအသိးန့ၣ် ပှၤဒိၣ်တၢ်လီၤအဲၣ်လီၤကွံနီၤ, မ့ၢ်ဘၣ်တဲန့ၣ်နီၤ. ဒီးလၢပှၤကညီသ့ၣ်တဖၣ်အကျါဖဲနာ်က့နီၤ ဘၣ်တဲသရၣ်မုၣ်လၢ ပှၤသိၣ်လိတၢ်ဒ်သိး သရၣ်မုၣ်ကန့ၣ်နီၤ အိၣ်စှၤဂၤက့လီၤနီၤ. ဒီးအဃိန့ၣ်န့ၣ် မ့ၢ်ဘၣ်တဲသရၣ်မုၣ်ဖိန့ၣ်နီၤ သိၣ်လိတၢ်လၢကၠိနၤ, ဒီးသိၣ်လိတၢ် တဲဝဲတနံၤတသီတနံၣ်တလါနီၤ. ဖဲန့ၣ်သိၣ်လိတၢ်ယံာ်ထီၣ်ယံာ်ထီၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ထံၣ်လီၤန့ၢ်ဝဲဒၣ်အသးဒီးအသးသမူတံၤသကိးဖိတဂၤက့နီၤ မ့ၢ်ဘၣ်တဲန့ၣ်. ဒီးတုၤမ့ၢ်လၢအဝဲန့ၣ်ထံၣ်လီၤန့ၢ်အသးဒီးအသးသမူတံၤသကိးဖိမ့ၢ်တဲ ဒီးတၢ်ဟဲတီနီၤ, ဒီးတၢ်ဟဲတီပာ်ဟဲတီန့ၣ် တမ့ၢ်ဝဲဒၣ်ပှၤကညီဘၣ်နီၤ, မ့ၢ်ဝဲဒၣ်လၢပယီၤန့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ ပှၤအါဒံအါဂၤန့ၣ် တဲဆူးတဲဆါအီၤနၤ, အလါလါ နမဲာ်သၣ်ချံန့ၣ် နကွၢ်တၢ်န့ၣ် နထံၣ်လၢနပှၤကလုာ်နပှၤကညီဘၣ်ဟီဧါ, နလဲၤကွၢ်လၢပယီၤ နကွၢ်ဂ့ၤလၢပယီၤ ကန့ၣ်ကန့ၣ်မး ပှၤဒုၣ်ဒွဲၣ်စ့အီၤ ပှၤတဲဆူးတဲဆါအံၤလီၤနီၤ သရၣ်မုၣ်န့ၣ်. ဒီးမ့ၢ်ဘၣ်တဲနီၤ ပယီၤတဂၤန့ၣ်န့ၣ် တမ့ၢ်ညီလၢပယီၤလၢသုးသ့ၣ်တဖၣ်န့ၣ်ဘၣ်နီၤ, ကဲဒၣ်ပယီၤဒူဖိသဝီဖိအံၤလီၤမး, ဒ်သိးပှၤကမျၢၢ်အံၤလီၤမးအဃိန့ၣ် ဒီးပယီၤတဂၤန့ၣ်မ့ၢ်ပှၤလၢသူၣ်ဂ့ၤသးဝါလီၤနီၤ. မ့ၢ်ဘၣ်တဲန့ၣ် တမ့ၢ်ဝဲဒၣ်ပှၤလၢသူၣ်အၢသးသီ ပယီၤဒ်သိးလၢဟးမၤသံမၤဝီတၢ်ဒ်သိးလၢ ဟးကဲသုးမုၢ်သံၣ်ဘိဒိၣ်စိဒိၣ်ကမီၤရၢန့ၣ်တမ့ၢ်ဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ. ဘၣ်ဃးဝဲဒၣ်ပယီၤတဂၤန့ၣ် ကဲဝဲဒၣ်ပယီၤဒ်သိးကမျၢၢ်ထံဖိကီၢ်ဖိတဂၤအသိးန့ၣ်လီၤနီၤ. ဒီးမ့ၢ်စ့ၢ်ကီးဝဲဒၣ်ပှၤတဂၤလၢအသူၣ်ဂ့ၤသးဝါတဲဝဲ ပှၤအဝဲဒၣ်န့ၣ် မၤစံးဘှီယ့ၣ်န့ၣ်ထံဆးလီၤ ဘၣ်ဃးလၢတဲဝဲဒၣ်ပယီၤတဂၤအံၤနီၤ. တုၤမ့ၢ်လၢလီၢ်ခံဘျီန့ၣ်နီၤ အဝဲန့ၣ် အမါန့ၣ် သိၣ်လိတၢ် သိၣ်လိတၢ် သိၣ်လိတၢ်နီၤ လၢကၠိသ့ၣ်တဖၣ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲန့ၣ် တုၤမ့ၢ်အဲၣ်ဘၣ်လိာ်သးဒီးပှၤကညီမုၣ်တဂၤန့ၣ်ဘျီန့ၣ် ပယီၤတဂၤန့ၣ်နီၤ တုၤမ့ၢ်လီၤလၢအဲၣ်ဘၣ်ဝဲဒၣ်ဒီးပှၤကညီမုၣ်တဂၤန့ၣ်ဘျီန့ၣ်နီၤ ယံာ်ထီၣ်ယံာ်ထီၣ်ဘျီန့ၣ် အမါန့ၣ်ဒၢထီၣ်လီၤနီၤ ပှၤကညီမုၣ်တဂၤန့ၣ် အဝဲအမါန့ၣ်ဒၢထီၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် အဝဲန့ၣ်နီၤ ပှၤခုမးတဲဝဲ ဘၣ်ဃးလၢဂဲၤဆၢထၢၣ်ဆါအီၣ်ကိၢ်ဆါအီၣ်နီၤ ဟးဝံဆါအီၣ်မတၤလဲၣ်မတၤလဲၣ်နီၤ ခုမး တကးဒံးဘၣ်န့ၣ်နီၤ ပှၤအဝဲမ့ၢ်ပှၤလၢဖျဲးတဂၤအံၤလီၤနီၤ. တုၤမ့ၢ်လၢအဲၣ်ဘၣ်ဝဲဒၣ်ပှၤကညီမုၣ်တဂၤန့ၣ်ဘျီန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် အဝဲတဲပှၤကညီန့ၣ်ဘၣ်နီၤ တဲပှၤကညီန့ၣ်ဘျဲးတဘျီန့ၣ် တဲပှၤကညီဘျဲး တဲပယီၤဒီးဘျဲးလီၤ. တကးဒံးဘၣ်န့ၣ် တယံာ်တမီၢ်န့ၣ် အမါဒၢထီၣ်ဘျီန့ၣ် အဖိန့ၣ်အိၣ်ဖျဲၣ်လီၤနီၤ. အဖိတဂၤန့ၣ် ဘၣ်တၢ်ယုၢ်န့ၢ်အမံၤလၢစးဖဲ စးဖဲနီၤ. ဒီးတၢ်လၢစးဖဲတဂၤန့ၣ် အဝဲဒၣ်န့ၣ်နီၤ ဒိၣ်ထီၣ်ဘၣ်လၢအမိၢ်ပှၤကညီအပၢ်ပယီၤန့ၣ်နီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ တမ့ၢ်လၢဟးဂ့ၤလိာ်ကွဲသ့ဘျီန့ၣ်နီၤ ပှၤကိးလၢပယီၤဖိ ပယီၤဖိနီၤ. တၢ်လၢအဝဲစးဖဲတဂၤန့ၣ် အဃိန့ၣ်ဒီးပှၤအဝဲအိၣ်လၢပှၤကညီကျါန့ၣ် ပှၤကညီမၤနၢၤအီၤ. တကးဒံးဘၣ်န့ၣ်နီၤ မၤဟးဂ့ၤလိာ်ကွဲဒီးသမူသကိးသ့ၣ်တဖၣ်န့ၣ်နီၤ အါတက့ၢ်လၢပှၤဒုၣ်ဒွဲၣ်စဲးအီၤ ပှၤတဲဆိတဲဆါလီၤနီၤ. တကးဒံးဘၣ်ဘၣ်ဃးလၢတဲဝဲ စးဖဲအမိၢ်န့ၣ်နီၤ အဝဲန့ၣ် ကဲသရၣ်မုၣ်နာ်က့နီၤ ပှၤဟးလၢပှၤသိးပှၤကျါန့ၣ် ပှၤတဲဆိတဲဆါအီၤနီၤ. ပှၤတဲအီၤတုၤဒၣ်လဲာ်လၢ နပှၤကလုာ်အိၣ်န့ၣ်နီၤ နတအဲၣ်နပှၤကလုာ်ဘၣ် နအဲၣ်လၢပယီၤ အဃိန့ၣ်န့ၣ်နီၤ ပယီၤမ့ၢ်မၤဆိမၤဆါ ပယီၤမ့ၢ်တီၢ်သံနၤမး ကန့ၣ်နီၤ ဘၣ်တဲပှၤတဲဆိတဲဆါအီၤယ့ၣ်နီၤ. ဖဲန့ၣ်ဘျီန့ၣ် စးဖဲနာ်က့နီၤ တၢ်ဝဲမ့ၢ်ဖိသၣ်အသိးန့ၣ် ဟးလၢပှၤကညီသ့ၣ်တဖၣ်အသိးကျါ သမူသကိးကျါန့ၣ် ပှၤမၤဒၢၣ်မၤလီၤလီၤ. ဒီးဘၣ်တဲယံာ်ထီၣ်ယံာ်ထီၣ်ဖဲန့ၣ်ဆၢကတီၢ်န့ၣ်နီၤ တၢ်အိၣ်သးတဘၣ်လီၢ်ဘၣ်စးလၢၤဘၣ် တဲဝဲဒၣ်. ဖဲန့ၣ်န့ၣ် ဘၣ်ဃးဝဲဒၣ်လၢစးဖဲအပၢ်ပယီၤတဂၤန့ၣ်နီၤ အဝဲန့ၣ်တဲဘၣ်ဖိခွါန့ၣ် ဖိခွါဧၢနီၤ နဲဒၣ်နမ့ၢ်ဒိၣ်ထီၣ်န့ၣ်န့ၣ် ပအဲၣ်ဒိးလၢနကဲဝဲဒၣ်ပှၤကူၣ်ဘၣ်ကူၣ်သ့ပှၤလၢအဖျဲးတဂၤလီၤနီၤ. ဖဲန့ၣ်န့ၣ် မ့ၢ်ဘၣ်တဲနီၤ ဘၣ်ဃးလၢစးဖဲအပၢ်န့ၣ် အဲၣ်အီၤဒိၣ်မး ဒီးစးဖဲအပၢ်န့ၣ်နီၤ မ့ၢ်ဘၣ်တဲန့ၣ်မ့ၢ်ပှၤတဂၤလၢတူၢ်ငါအီၣ်သးဒၣ်ပ့ၣ်နီၤ ဘၣ်ဃးဝဲဒၣ်လၢဟးတီန့ၢ်ပှၤဘုပှၤဟုဒီးအလ့ၣ်သ့ၣ်တဖၣ်န့ၣ်နီၤ ပှၤကိးမုၢ်နံၤ ကိးမုၢ်နံၤဒီးအလ့ၣ်သ့ၣ်တဖၣ်န့ၣ် ဟးတီန့ၢ်ပှၤဘုပှၤဟု ဟးတီန့ၢ်ပှၤနံၣ်သိ ဟးတီန့ၢ်မတၤလဲၣ် ဟးတီငါတၢ် ဟးတီတၢ်န့ၣ် ဟးတီန့ၢ်ပှၤတၢ်ပှီၤပှီၤနီၤ. တနံၣ်တလါ တနံၣ်တလါန့ၣ်နီၤ မ့ၢ်ဘၣ်တဲန့ၣ် ကိးမုၢ်နံၤ ကိးမုၢ်နံၤယံာ်ထီၣ်ယံာ်ထီၣ်န့ၣ် ဘၣ်ဃးဝဲဒၣ်လၢ စးဖဲအပၢ်န့ၣ် ဟးမၤတူၢ်ငါအီၣ်သးဒီးလုၢ်ဒိၣ်ထီၣ်အဖိ မ့ၢ်ဘၣ်တဲအမါဒီးခိးသိၣ်လိတၢ်နီၤ. အမါန့ၣ်ခိးသိၣ်လိတၢ် အကစၢ်န့ၣ် ဟးတူၢ်ငါသးတၢ်အံၤန့ၣ်နီၤ. ယံာ်ထီၣ်ယံာ်ထီၣ်ဘျီန့ၣ်နီၤ ပှၤအိၣ်တဖှဲးနီၤ မတၤဖှဲးမတၤဖှဲးဒီး တဘၣ်တၢ်သ့ၣ်ညါအီၤလီၤတံၢ်ဘၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ တမ့ၢ်လၢကွၢ်ဒၣ်စးဖဲအပၢ်န့ၣ် တန့ၢ်တမုာ်ဘၣ်ဘျီန့ၣ်နီၤ မၤသံဝဲဒၣ်စးဖဲအပၢ်န့ၣ်လီၤ တဲဝဲဒၣ်. တမ့ၢ်လၢပှၤမၤသံဝဲဒၣ်စးဖဲအပၢ်ဘျီန့ၣ်နီၤ စးဖဲန့ၣ် ဖဲန့ၣ်ဆၢကတီၢ်န့ၣ် သ့ၣ်ညါထီၣ်တၢ်လံ. ကိးဝဲဒၣ်ဖဲပှၤ 9 နံၣ် နံၣ် 10 နံၣ် 10 ဒီး 11 နံၣ်အရဲၣ်လံ တဲဝဲဒၣ် ဖဲန့ၣ်ဆၢကတီၢ်န့ၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ တဲဒၣ်သ့လံ သ့ၣ်ညါထီၣ်တၢ်လံနီၤ ပှၤမၤသံအပၢ်နီၤ မ့ၢ်မတၤမၤသံ မတၤမၤသံလဲၣ်ဒီး ခဲဆၢကတီၢ်န့ၣ်ဒီး အဝဲပှၤတသ့ၣ်ညါဒံးဘၣ်နီၤ. ဒီးမ့ၢ်တဲန့ၣ် ဘၣ်ဃးလၢစးဖဲအမိၢ်န့ၣ်နီၤ တုၤမ့ၢ်လၢ အဝဲစးဖဲအပၢ်သံဘျီန့ၣ် အဝဲန့ၣ် အိၣ်မုၣ်ကမဲကွၢ်ထွဲက့ၤအဖိခွါရၢ်လီၤနီၤ. ဒီးမ့ၢ်တဲဖုစးဖဲနီၤ စးဖဲန့ၣ် ဖဲန့ၣ်ခါ အနီၢ်ဖိသးဒံးလီၤ. ဒီးမ့ၢ်တဲန့ၣ်နီၤ အဝဲအိၣ်ဖဲဒၣ်ဖဲသဝီပူၤန့ၣ် မ့ၢ်ဘၣ်တဲတနံၣ်တလါ တနံၣ်တလါဒိၣ်ထီၣ်ကယီကယီ 12 နံၣ်အရဲၣ်န့ၣ်နီၤ. ဖဲန့ၣ်ဘျီန့ၣ်ဒုး မ့ၢ်ဘၣ်တဲတၢ်အၢတၢ်သီ တၢ်တဂ့ၤတၢ်တဝါသ့ၣ်တဖၣ်န့ၣ် ကဲထီၣ်သးလံ. ပှၤတမျူးတမျၢ်သ့ၣ်တဖၣ်န့ၣ်လီၤနီၤ. လီၤလၢပှၤသဝီဘျီန့ၣ် မၤသံမၤဝီပှၤဒူဖိသဝီဖိတကးတဘၣ်န့ၣ် တမျူးတမျၢ် ပှၤကျီၢ်ပှၤပနၢ် ပှၤကသ့ၣ်ပှၤကဆီမိၣ်န့ၣ်နီၤ ပှၤတမျူးတမျၢ်ပှၤဟံးဝဲလၢကၠီနီၤ. ဖဲန့ၣ်ဆၢကတီၢ်န့ၣ် စးဖဲန့ၣ်နီၤ ပှၤ အဝဲန့ၣ်အမိၢ်တဲအီၤ ဖိခွါဧၢနီၤ ဆၢကတီၢ်ခဲဒုး ပမ့ၢ်တဃ့ၢ်ပူၤဖျဲးပသးဘၣ်ဒီး တညီလၢပဂီၢ်ဘၣ်နီၤ. တယံာ်ဘၣ်န့ၣ်ဒုး ပှၤကမၤသံပှၤယ့ၣ်လီၤနီၤ. ဖဲန့ၣ်ဆၢကတီၢ်စးဖဲဒီးအမိၢ်န့ၣ်နီၤ တမ့ၢ်လၢအမိၢ်တဲအဖိခွါဧၢ စံၣ်ပူၤဖျဲးသးဘျီန့ၣ် မ့ၢ်ဘၣ်တဲအါတက့ၢ်ဖဲသဝီတဖျၢၣ်န့ၣ် ပူၤပှၤစံၣ်ပူၤဖျဲးသးလီၤ. ဒီးတဂၤတဂၤန့ၣ်နီၤ ဝံထီၣ်ဒီးထၢၣ် ဝံထီၣ်ဒီးမီၢ် ဝံ ပှၤဖိဒံဖိသၣ်ဒၣ်လဲာ် တဝဲတနီၤနီၤ ဝံထၢၣ်မ့ၢ်န့ၢ်တဖျၢၣ်ဝံတဖျၢၣ်လီၤ. ဝံဘုဘ့ၣ်ဘု ဝံဟုသးမ့ၢ်န့ၢ်တကၠီၤဒီးဝံတကၠီၤလီၤ. ဒီးမ့ၢ်ဘၣ်တဲတမျူးတမျၢ်သ့ၣ်တဖၣ်န့ၣ်လီၤ ဒီးတၢ်အၢတၢ်သီသ့ၣ်တဖၣ်န့ၣ်လီၤအါမး တဲဝဲဒၣ်ဖဲန့ၣ်. ဒီးပယီၤသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ် ဒိၣ်စိဒိၣ်ကမီၤလီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ စးဖဲဒီးအမိၢ်န့ၣ်ဒုးစံၣ်နီၤ စံၣ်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 တုၤဝဲဒၣ်လၢသဝီတဖျၢၣ် တဲဝဲ. ဒီးဒီဖိမိၢ်ခံဂၤန့ၣ် လဲၤတုၤဝဲဒၣ်လၢသဝီတဖျၢၣ်ဘျီန့ၣ်နီၤ အဝဲလဲၤဃ့တၢ်သးကညီၤလၢသဝီသးပှၢ်ဖဲန့ၣ်တဂၤနီၤ. လဲၤဃ့သဝီသးပှၢ်န့ၣ်လၢတၢ်သးကညီၤလၢ ကပျဲအိၣ်အီၤဖဲသဝီယါန့ၣ်နီၤ. ဖဲန့ၣ်ဘျီန့ၣ်န့ၣ် သဝီသးပှၢ်တဲအီၤလၢနအိၣ်သ့လီၤ. ဒ်နမ့ၢ်ဝဲဒၣ်သရၣ်မုၣ်တဂၤအသိးန့ၣ်နီၤ ပလိၣ်ဘၣ်နၤလၢနကသိၣ်လိတၢ်ဖဲ ပသဝီဖဲအံၤနီၤ. ပလိၣ်ဘၣ်စ့ၢ်ကီးနၤ လၢနကသိၣ်လိတၢ်ဖဲလီၤနီၤ. ဒီးဖဲန့ၣ်ဘျီန့ၣ်နီၤ စးဖဲအမိၢ်န့ၣ်လဲၤသိၣ်လိတၢ်ဖဲသဝီဖဲန့ၣ်နီၤ. သိၣ်လိတၢ်တနံၤတသီတနံၣ်တလါဖဲန့ၣ် သိၣ်လိတၢ်ကနံၣ်တနံၣ်တနံၣ်ဘျဲၣ်ဧါ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖဲသဝီတဖျၢၣ်န့ၣ်အပူၤန့ၣ်နီၤ မ့ၢ်ဘၣ်တဲန့ၣ် ပှၤအိၣ်ဝဲတဂၤတဲဝဲ ပှၤတဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢလူဘံၤ လူဘံၤ. ဒီးမ့ၢ်ဘၣ်တဲလၢလူဘံၤတဂၤန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် ပှၤမ့ၢ်ပိာ်ခွါတဂၤလၢအိၣ်ဒီးဒုၣ်ဒီးဒ့တဲဝဲ. မ့ၢ်ပိာ်ခွါတဂၤလၢဂံၢ်ဆူၣ်ဘါဆူၣ်လီၤနီၤ. ဒီးသဝီသ့ၣ် သဝီပူၤဖဲနာ်က့အါတက့ၢ်လၢပှၤမုၢ်လၢ်ဆၢသၢအီၤလီၤနီၤ. ဒီးမ့ၢ်ဘၣ်တဲလၢလူဘံၤန့ၣ် ကွၢ်ဝဲဒၣ်ဘၣ်ဃးလၢစးဖဲအမိၢ်န့ၣ် ဂ့ၤနၤဧၢ တဲဝဲ. စးဖဲအမိၢ်နီၤ မ့ၢ်ကဲမုၣ်ကမဲဘၣ်ဆၣ်န့ၣ် တဲဝဲဒိၣ်ပိာ်မုၣ်န့ၣ်ဂ့ၤတၢ်ဒုး တဲဝဲတလီၤဆီဒီးမုၣ်ကနီၤဘၣ်. တဲဝဲဒၣ်ဂ့ၤဒ်သိးဒီးပှၤမုၣ်ကနီၤဖိဒိၣ်ထီၣ်သီအသိးန့ၣ်လီၤနီၤ. မ့ၢ်ဘၣ်တဲလၢလူဘံၤတဂၤန့ၣ် ဒုးကွၢ်ဝဲဒၣ်ဘၣ်ဃးလၢစးဖဲယါမိၢ်န့ၣ်ဂ့ၤလီၤ. ဖဲမ့ၢ်လီၤန့ၣ် တၢ်လၢလူဘံၤန့ၣ်နီၤ, အဝဲန့ၣ် မ့ၢ်ဘၣ်တဲန့ၣ် မ့ၢ်ပှၤတဂၤလၢအဖျဲးတဂၤယဲတဲဝဲ, ဘၣ်ဃးလၢတၢ်ထိသ့ၣ်မ့ၢ်ဂ့ၤ တၢ်ကျီနးကျီဒီန့ၣ်နီၤ, န့ၢ်တစဲးတမှဲးက့ၤ. ဖဲမ့ၢ်လီၤန့ၣ်နီၤ ဘၣ်ဃးလၢစးဖဲန့ၣ် တုၤမ့ၢ်လၢလူဘံၤကွၢ်အမိၢ်ဂ့ၤလီၤန့ၣ် အဝဲန့ၣ်ဘၣ်သးန့ၢ်ဝဲဒၣ်အမိၢ်ဒီးလူဘံၤတဂၤန့ၣ်လီၤ. ဖဲလီၤန့ၣ်နီၤ မ့ၢ်ဘၣ်တဲန့ၣ်နီၤ လူဘံၤန့ၣ် မၤလိဝဲဒၣ်စးဖဲန့ၣ် ဘၣ်ဃးလၢ တၢ်ထိန့ၣ် နကဘၣ်ထိဒ်လဲၣ် နဘၣ်ကျီဒ်လဲၣ်နီၤ မၤစၢၤဝဲဒၣ်ဘၣ်ဃးလၢ အဝဲစးဖဲန့ၣ်ဃဲဃဲနီၤ လူဘံၤန့ၣ်. မ့ၢ်တဲစီၤလူဘံၤတဂၤန့ၣ် မၤစၢၤဝဲဒၣ်ဘၣ်ဃးလၢ စးဖဲဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ပှၢ် မ့ၢ်တဲစးဖဲအမိၢ်သရၣ်မုၣ်န့ၣ်နီၤ အဲၣ်ဘၣ်လိာ်သးဒီးလူဘံၤတဂၤန့ၣ်လီၤနီၤ. တုၤမ့ၢ်လၢအဲၣ်ဘၣ်လိာ်သးဒီးလူဘံၤတဂၤန့ၣ်ဘျီန့ၣ် တၢ်လၢလူဘံၤအသကိးန့ၣ် အိၣ်စ့ၢ်ကီးဝဲဒၣ်တဲဝဲဒၣ် ဘၣ်ဃးလၢပှၤအၢပှၤသီန့ၣ် အိၣ်စ့ၢ်ကီးဝဲလီၤ. ဒီးတကးဒံးဘၣ်န့ၣ် တုၤမ့ၢ်လၢလူဘံၤန့ၣ်နီၤ အဲၣ်ဘၣ်ဝဲဒၣ်လၢစးဖဲအမိၢ်ဘျီန့ၣ်နီၤ ပှၢ် ပှၤအါဒံအါဂၤန့ၣ် ကွၢ်တန့ၢ်လၢၤဘၣ်. ဘၣ်မနုၤဃိလဲၣ်န့ၣ်နီၤ ပှၤဒုၣ်ဒွဲၣ်စံးအၢအီၤတဲဝဲ ပှၤတဲအီၤလၢ နဒိၣ်ပိာ်ခွါန့ၣ်နီၤ ဒိၣ်ဒီဒိၣ်ထီၣ်ဒီးဘၣ်တံၤဘၣ်ခွါလီၤအဲၣ်လီၤကွံညါ, ဒိၣ်ပိာ်ခွါဒီးဝါကျိၤကနၤ, လဲၤအဲၣ်လၢပှၤမုၣ်ကမဲ လဲၤအဲၣ်လၢပှၤမုၣ်ပှၢ်နီၤ, ပှၤဒုၣ်ဒွဲၣ်စံးအၢအီၤ ပှၤတဲဆူးတဲဆါအီၤနာ်က့နီၤ, တၢ်လၢလူဘံၤတဂၤန့ၣ်နီၤ, အဝဲန့ၣ်တကနၣ်တၢ်ဘၣ် တကးဘၣ်, ဒွးဒၣ်သရၣ်မုၣ်ဖိတဂၤအံၤနီၤ မ့ၢ်ပှၤလၢသူၣ်ဂ့ၤသးဝါ, မ့ၢ်ကဲမုၣ်ကမဲဘၣ်ဆၣ်နီၤ မ့ၢ်ပှၤလၢသူၣ်ဂ့ၤသးဝါနီၤ တကးဒံးဘၣ်ဖိခွါဖိတဂၤန့ၣ် လီၤအဲၣ်လီၤကွံနီၤ, စးထီၣ်ဖဲလူဘံၤန့ၣ်နီၤ, တမ့ၢ်လၢဟးမၤဝဲဒၣ်ဒ်သိး အိၣ်မူဒ်သိးလၢညါအသိးလၢၤဘၣ်, ဒီးမ့ၢ်တဲန့ၣ် အဝဲစးထီၣ်တဆီတလဲတၢ်အိၣ်မူလီၤန့ၣ်, သူၣ်လီၤဟံၣ်ဖိဃီဖိ သူၣ်လီၤဟံၣ်ဖိဃီဖိအတၢ်အိၣ်မူန့ၣ်လီၤနီၤ. ဘၣ်ဆၣ်သနာ်က့ တဲဝဲဒၣ်တၢ်လၢလူဘံၤအသကိးအိၣ်တနီၤအကျါန့ၣ်နီၤ, တုၤမ့ၢ်လၢလူဘံၤန့ၣ် တကနၣ်ဃုာ်အဝဲသ့ၣ်တဖၣ်လီၤန့ၣ်, ပှၢ်အဝဲသ့ၣ်တဖၣ်န့ၣ် ကၢထီၣ်ခံန့ၣ် ဖျိးလၢတမျိးတမျာ်ကျါတဲဝဲ, တကးဒံးဘၣ်တနီၤနီၤန့ၣ် ဖျိးလၢဒုၣ်ဒါကျါ တနီၤနီၤန့ၣ် ဖျိးလၢပှၤအၢပှၤသီကျါ လဲၤဖဲလဲၣ်လဲၤဖဲလဲၣ်တသ့ၣ်ညါဘၣ်, လီၤဖးအဝဲသ့ၣ်တဖၣ်န့ၣ် ပှီၢ်ပှီၢ်န့ၣ်လီၤနီၤ. မ့ၢ်ဘၣ်တဲဘၣ်တနံၤနၤဧၢ တဲဝဲဒၣ် ဖဲသဝီပူၤဖဲန့ၣ်န့ၣ်နီၤ, ဘၣ်ဝဲဒၣ်လၢစးဖဲအမိၢ်န့ၣ် လဲၤသိၣ်လိတၢ်ဆၢကတီၢ်န့ၣ် တဲဝဲဒၣ် ပှၤအၢပှၤသီဘၣ်ဃးလၢတမျိးတမျာ်သ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢသဝီဘျီန့ၣ်နီၤ, ဒွဲၣ်အူထီၣ်ဒီးပှၤဟံၣ်ပှၤဃီတကးဒံးဘၣ်န့ၣ်နီၤ, ကွဲဝဲဒၣ်ဘၣ်ဃးလၢ မ့ၢ်ဘၣ်တဲစးဖဲအမိၢ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ စးဖဲန့ၣ်ထံၣ်ဝဲဒၣ်လၢပှၤအၢပှၤသီ ပှၤအၢပှၤသီတမျိးတမျာ်သ့ၣ်တဖၣ်န့ၣ် ဟဲတွံၢ်ဝဲဒၣ်အမိၢ်ဆၢကတီၢ်န့ၣ်နီၤ, အဝဲန့ၣ်ဒုး မ့ၢ်ဘၣ်တဲပှၤနီၢ်ဒိၣ်နီၢ်ထီဖဲန့ၣ်အကျါ ပှၤနီၢ်ဒိၣ်သ့ၣ်တဖၣ်န့ၣ် တအိၣ်အါဘၣ်နီၤ, အဝဲန့ၣ်ဟဲက့ၤစံၣ်ဝဲဒၣ်ဆူ အဝဲဒၣ်လူဘံၤအိၣ်န့ၣ် ဒ်သိးအပၢ်ဖိသၣ်အိၣ်န့ၣ်နီၤ, မ့ၢ်ဘၣ်တဲ ဟဲက့ၤဆူတဲဝဲဒၣ်လူဘံၤအိၣ်လီၤန့ၣ် ဟဲက့ၤကိးအီၤလၢပၢ်လီၤနီၤ, ပၢ် ပၢ်တဲဝဲ, ခဲဒုးမိၢ်မိၢ်ဒုးနီၤ ပှၤအၢပှၤသီဟဲတွံၢ်အီၤလံနီၤ. ဖဲန့ၣ်နီၤ လူဘံၤနာ်က့ထုးထီၣ်ဒီးဃဲၤတဘ့ၣ်သွါဖုလီၤကၠိတဲဝဲဖိခွါ ပိာ်ပၢ်ခံနီၤ. ဖဲလီၤန့ၣ် စးဖဲန့ၣ်ပိာ်ဝဲဒၣ်အဝဲအပၢ်လူဘံၤခံလီၤနီၤ, အပၢ်ယၢ်ခံန့ၣ် ပိာ်လီၤ တၢ်လူဘံၤန့ၣ်ကိးလၢဖိခွါလီၤ, အဝဲ စးဖဲန့ၣ်ကိးဝဲဒၣ်လူဘံၤလၢပၢ်အံၤလီၤနီၤ, ဖဲန့ၣ်ဆၢန့ၣ် ပိာ်ထီၣ်လိာ်သးခံလီၤ, လဲၤလီၤ. လူဘံၤန့ၣ်ကၠီဒီးဃဲၤတဘ့ၣ် လဲၤလဲၤလူၤလဲၤလူၤလီၤန့ၣ်နီၤ တထံၣ်ဝဲဒၣ်အမါလၢၤဘၣ်. ဖဲန့ၣ်ဆၢကတီၢ်န့ၣ် ပှၤဒွဲၣ်အူထီၣ်ဝဲဒၣ်ဟံၣ်ဃီမ့ၢ်ဂ့ၤ, ကၠိကီၢ်သ့ၣ်တဖၣ်မ့ၢ်ဂ့ၤနီၤ ပှၤဖိဒံဖိသၣ်သ့ၣ်တဖၣ်န့ၣ် စံၣ်ပြံစံၣ်ပြါတဲဝဲ, ဒီးပှၤဒၢးပှၤလီၢ်သ့ၣ်တဖၣ်န့ၣ် ဘၣ်ပျၢ်လၢတၢ်ကိၢ်ပှ့ၢ်လံကံ မုၢ်ထူၣ်ပှ့ၢ်လံကံဆၢကတီၢ်န့ၣ်နီၤ တၢ်ကိၢ်ဝဲနၤ ပှၤဒွဲၣ်အူထီၣ်ပှၤဟံၣ်န့ၣ်နီၤ ပှၤဟံၣ်သ့ၣ်တဖၣ်န့ၣ် ပှၤစးထီၣ်ညါတဖျၢၣ်ဂ့ၤ တဖျၢၣ်ကဲၤဂ့ၤ တဖျၢၣ်ကဲၤဂ့ၤနၤ, ဒီးဖဲန့ၣ်ဆၢကတီၢ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အါတက့ၢ်လၢ မ့ၢ်ဘၣ်တဲန့ၣ်နီၤ ပှၤခူၣ်အီထံလၢထံကမျၢၢ်ပူၤသ့ၣ်တဖၣ်လီၤ, လၢထံပူၤသ့ၣ်တဖၣ်လီၤနီၤ, ထံကျိယွၤလီၤဒီကျိ ဒီကျိဖဲန့ၣ်န့ၣ် မ့ၢ်ဘၣ်တဲန့ၣ် အိၣ်စှၤလီၤ. အဃိန့ၣ်နီၤ ပှၤအီထံလၢပှၤခူၣ်အီထံလၢထံပူၤန့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဒုး လူဘံၤန့ၣ် လူၤဃုက့ၤဝဲဒၣ်အမါန့ၣ်တဘၣ်လၢၤဘၣ်နီၤ. တဘျီန့ၣ်ဒုးနီၤ စးဖဲန့ၣ်တဲဘၣ်လူဘံၤန့ၣ် တဲပၢ်ကိးဝဲလၢပၢ်လီၤ ပၢ်ဧၢနီၤ, နကမၤက့ၤဒ်လဲၣ်နီၤ မိၢ်မိၢ်ဒုးပတထံၣ်လၢၤဘၣ်, နဲနကဆိကမိၣ်က့ၤဒ်လဲၣ် မ့ၢ်နကအဲၣ်ယၤ နကကွၢ်ထွဲယၤဒံးဧါနီၤ. ပှၢ်ဒီးစးဖဲနၤဖဲနၤကစၢ်ဝဲ တမ့ၢ်လၢ တမ့ၢ်ကီးလၢ ပှၤဖိသၣ်ခွါဒံးဘၣ် ကဘၣ်ဖဲ 11 နံၣ် နံၣ် 10 11 နံၣ်အရၢၢ်ယၤန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် လူဘံၤတဲအီၤ တလိၣ်ဘၣ်, ယပၢ်န့ၣ်ဒ်သိးယဖိခွါလီၤ, ယအဲၣ်နၤဒ်သိးယဖိခွါ ယအဲၣ်နၤဒ်သိး ယသွံၣ်ယထံအသိးလီၤ ပိာ်ပၢ်ခံနီၤ. ဖဲန့ၣ်န့ၣ် လူဘံၤန့ၣ် မ့ၢ်ဘၣ်တဲစးဖဲန့ၣ် ပိာ်ထီၣ်အပၢ်လူဘံၤခံလီၤ ဖျိးလီၤ. လူၤဃုအမိၢ်န့ၣ်နီၤ လူၤဃု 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 လဲၤဝဲဒၣ်လၢတဲဝဲလ့ၣ်ကျိၤန့ၣ်နီၤ. လဲၤလၢလ့ၣ်ကျိၤဘျီန့ၣ် ထံၣ်ဝဲဒၣ်လ့ၣ်ခီၣ်လီၢ်လီၤ. ပှၢ်တဲဝဲဒၣ်ဖဲန့ၣ်ဘျီန့ၣ်နီၤ ထံၣ်စ့ၢ်ကီးဝဲဒၣ်ဒီးပှၤမုၣ်ပှၢ်ဖဲကျဲကပၤခံဂၤသၢဂၤန့ၣ် ပှၤမုၣ်ပှၢ်သ့ၣ်တဖၣ်နာ်က့ဝံၤဒီးကုဖိဂၤဒုဂၤဒုနီၤ ပှၤတဲ လူဘံၤတဲအီၤ အဝဲဒီးမုၢ်ဂၤသ့ၣ်ဧၢနီၤ, သုတထံၣ်ဘၣ်လၢပှၤဟဲက့ၤထီၣ်ဖဲမုၢ်ကီၢ်ဖဲနီတဖှဲးယါ. မုၢ်ဂၤသ့ၣ်တဖၣ်န့ၣ် ကွၢ်ထီၣ်လူၤဘံၣ်မဲာ်တဲ ဖိဒိၣ်ခွါဧၢနီၤ ပထံၣ်ဝဲသုနၤ, ပှၤဟဲက့ၤထီၣ်မုၢ်ကီၢ်တဖှဲးဒုတစှၤဘၣ် ကိးညါပှၤဂၤ 20 ဘျဲၣ်ဃၣ်ဃၣ်ညါ, ဟဲက့ၤထီၣ်ဒီးလ့ၣ်န့ၣ်ခွံခိၣ်နီၤ, တကးဒံးဘၣ် လၢလ့ၣ်ပူၤန့ၣ် ပထံၣ်ဒီးပှၤပိာ်မုၣ်တဂၤနီၤ, ပှၤတဘျီန့ၣ်ဒုလူၤဘံၣ်ဒွးဒုအမါလီၤနၤ, ဖဲန့ၣ်စးဖဲန့ၣ် ပှၤဒွးဒုကဘၣ်မ့ၢ်လီၤမိၢ်မိၢ်လီၤ, စးဖဲန့ၣ်ကွၢ်ထီၣ်လူၤဘံၣ်မဲာ်တဲဝဲဒၣ် ပၢ်ဧၢနီၤ ကဘၣ်မ့ၢ်ဒၣ်မိၢ်မိၢ်လီၤနီၤ, ဖဲန့ၣ်လူၤဘံၣ်နာ်က့အဲၣ်လိာ်သးဒီးအမါန့ၣ် တဲဝဲတနံၣ်တအိၣ်ဘၣ်နီၤ, ကိးဝဲဒၣ်ဖဲ 7 လါ 8 လါဆၢကတီၢ်ယါန့ၣ်လီၤ, မ့ၢ်တဲဖဲန့ၣ်န့ၣ်နီၤ မ့ၢ်တဲလူၤဘံၣ်အမါလၢစးဖဲအမိၢ်န့ၣ်နီၤ မ့ၢ်ဘၣ်တဲန့ၣ် အိၣ်ထီၣ်ဒီးဟုးဒီးသးလံနီၤ ဖဲန့ၣ်ဆၢကတီၢ်န့ၣ် ကအိၣ်အဖိန့ၣ်အမါန့ၣ်နီၤ, လူၤဘံၣ်အမါန့ၣ် ကအိၣ်ထီၣ်ဝဲသရၣ်မုၣ်ဖိန့ၣ်နီၤ, ကအိၣ်ထီၣ်ဝဲဒၣ်အဖိန့ၣ် ကဘၣ်ဝဲဒၣ် 2 လါ 3 လါဆၢကတီၢ်မးတဲဝဲ, မ့ၢ်ဘၣ်တဲဖဲလူၤဘံၣ်န့ၣ်ဒုလူၤက့ၤအမါလီၤနၤ, ကွၢ်ဝဲဒၣ်ဒီးအဖိခွါစးဖဲန့ၣ်လူၤလီၤ, လူၤဝဲနာ်က့န့ၣ်လူၤဝဲတချုးဘၣ်နီၤ, ဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲလူၤဘံၣ်န့ၣ် ကွၢ်လီၤဝဲဒၣ်စးဖဲမဲာ် ဖိခွါဧၢနီၤ, တနံၤညါဒုပလဲၤလူၤတညီဘၣ် ဘၣ်မနုၤဃိလဲၣ်န့ၣ်, ပကဘၣ်က့ၤဃုထီၣ်ပလ့ၣ်ယလီၤ, ပက့ၤဃုပလ့ၣ်ဘျီန့ၣ်နီၤ ပကတဲာ်ကတီၤထီၣ်သး, မ့ၢ်ဘၣ်တဲန့ၣ်နီၤ, ဆၢကတီၢ်ခဲနာ်က့ဖဲပဟံၣ်ပဃီပဒူပသဝီဖဲဒုအူထီၣ်လၢာ်လံ, အဃိန့ၣ်ဒုဒီး မ့ၢ်ဘၣ်တဲပှၤစံၣ်မှံစံၣ်ကၠီၤကျီၤလၢာ်လံနီၤ အဃိန့ၣ်န့ၣ်, ဘၣ်ဃးဝဲဒၣ်လၢလူၤဘံၣ်န့ၣ် ကွၢ်လီၤဝဲဒၣ်အဝဲ အဖိစးဖဲမဲာ်န့ၣ်တဲဝဲ, ဖိခွါဧၢနီၤ, ပကလဲၤဃီၤလၢပစ့ပူၤနီၤ, ပကလဲၤလၢပစ့ပူၤ ပကလဲၤကွၢ်ပကျီၢ်ဖးခံဒုန့ၣ် အီၣ်လီၢ်ဘူးမ့ၢ်မၤသးဒ်လဲၣ်နီၤ ဟုးဖၢကးလံဧါ, ဒီးပလ့ၣ်န့ၣ်အိၣ်တ့ၢ်လံန့ၣ်လီၤနီၤ ဖဲန့ၣ်ဆၢကတီၢ်န့ၣ် ခံဂၤန့ၣ်ဖျီဝဲဒၣ်လၢစ့ပူၤနီၤ, ဒီးလဲၤတုၤဝဲဒၣ်လၢစ့ဒဲဘျီန့ၣ်နီၤ ဒီးမ့ၢ်ဘၣ်တဲပှၤလၢပျီပူၤသ့ၣ်တဖၣ်န့ၣ်နီၤ, ဘုၣ်ဝဲဒၣ်ထိၣ်ဘုၣ်ဝဲဒၣ်ဆီလၢစ့ဒဲန့ၣ်အါမး, ဒီးမ့ၢ်ဘၣ်တဲန့ၣ်နီၤ မ့ၢ်ဘၣ်တဲလၢလူၤဘံၣ်န့ၣ် လဲၤတုၤဝဲဒၣ်လၢစ့ဒဲဒီးကွၢ်ဒီးဆီမိၢ်ပှၢ်သ့ၣ်တဖၣ်နီၤ, ဒီးဒံၣ်ဆံးဖိဆံးဒီးဆီမိၢ်ဟုအိၣ်, ဆီဒံၣ်လီၤသီအိၣ်, ဆီမိၢ်ကနီၤအိၣ်, ဆီဖးကီၢ်အိၣ်နီၤ, ဖဲန့ၣ်ဘျီန့ၣ် လူၤဘံၣ်န့ၣ် ကွၢ်လီၤဝဲဒၣ်စးဖဲမဲာ်တဲဖိခွါဧၢနီၤ, တလိၣ်ဘၣ် တနံၤညါဒုပသူၣ်ဝံၤသးစ့ၤသးလၢမ့ၢ်လံ ပကဖီထီၣ်မ့ၢ် ပကဖီထီၣ်ထံနီၤ, ပခးဝဲနၤဆီဖါတဘ့ၣ်, ဖဲန့ၣ်ဆၢကတီၢ်န့ၣ် လူၤဘံၣ်န့ၣ် ခးအီၣ်က့ၤဝဲဒၣ်ဖိခွါစးဖဲဆီဖါကီၢ်လၢ မ့ၢ်ဘၣ်တဲဆီဖါလၢဆီဖါကီၢ်ဖးဒိၣ်တဘ့ၣ်နီၤ, ခံဂၤန့ၣ်အီၣ်ခံဂၤလီၤ ဆီဖါကီၢ်တဘ့ၣ်န့ၣ် ဖီဒီးမ့ၤဖီဒီးထံအီၣ်ဝဲဒၣ်လၢစ့ဒဲန့ၣ်, ဖဲန့ၣ်ဆၢကတီၢ်ဘျီန့ၣ်နီၤ လူၤဘံၣ်ကွၢ်လီၤဝဲဒၣ်စးဖဲမဲာ်တဲဝဲဖိခွါဧၢနီၤ ဘၣ်ဃးလၢနမိၢ်ဒီး ပကထံၣ်ဘၣ်အဂီၢ်ဒီးတညီလၢၤဘၣ် ဘၣ်မနုၤဃိလဲၣ်, တုၤလၢတမုာ်တမျၢ်သ့ၣ်တဖၣ်န့ၣ်အကျါန့ၣ်ဒီး ပှၤဝဲပှၤသီသ့ၣ်တဖၣ်န့ၣ်အကျါဘျီဒီး ဆိကမိၣ်သးဒီးနမိၢ်ဒီး တမ့ၢ်လၢအိၣ်ဝဲကမုာ်လၢၤဘၣ် တကးဒံးဘၣ်န့ၣ်ဒီး ပမ့ၢ်ထံၣ်ဒီးပကထံၣ်က့ၤလၢအကၠိၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဖီမ့ၤဖီထံဝံၤဘျီ ဟါလီၤခီလံဧါ ဟါလီၤခီလံနီၤ. ပှၢ်တဂၤဒီးတဂၤန့ၣ် ဒုးအိၣ်တသ့အိၣ်တဘၣ်လၢၤဘၣ် စးဖဲန့ၣ်စးဝဲဒၣ်အမိၢ်လီၤ. ပှၢ်ပကလဲၤလူၤက့ၤမိၢ်မိၢ်ဟီယါ ပကလဲၤလူၤက့ၤမိၢ်ဟီယါ စးဝဲန့ၣ် ဘၣ်ဃးလၢလူၤဘံၣ်န့ၣ်နီၤ ကွၢ်လီၤဒၣ်စးဖဲမဲာ်တဲဖိခွါဧၢနီၤ, တမ့ၢ်လၢပလဲၤလူၤကချုးဘၣ်ဆၢကတီၢ်ခဲအံၤန့ၣ်, ဘၣ်ဆၣ်သနာ်က့ ခဲမုၢ်ဆ့ၣ်ကလၢဂီၤဂီၤန့ၣ် ပကစးထီၣ်ဟးထီၣ်လၢဂီၤဂီၤ, ဒီးပမ့ၢ်လဲၤထီၣ်လၢဆူမဲာ်ညါလၢသဝီသ့ၣ်တဖၣ်တဖျၢၣ်ဒီးတဖျၢၣ်န့ၣ်နီၤ, ပကစးသံကွၢ်ဘၣ်ဃးလၢနမိၢ်အဂ့ၢ်အကျိၤန့ၣ်လီၤ. ဒီးဖဲန့ၣ်ဘျီန့ၣ်နီၤ လူၤဘံၣ်န့ၣ် ထုးထီၣ်နးတဘ့ၣ်တဲဝဲ, နးတဘ့ၣ်န့ၣ်အိၣ်လၢအစ့ဒဲန့ၣ်, နးတဘ့ၣ်န့ၣ်ဒုးပှၢ်တမ့ၢ်လၢနး မုၢ်ဆ့ၣ်မုၢ်ဂီၤဘၣ် နးလၢပျၢၤလံတဲဝဲ, နးတဘ့ၣ်နီၤ ကနၣ်အိၣ်ညါသူဆွ့လီၤဂာ်လၢပှၤတသူဝဲနီခဲနီခီၣ်ဘၣ်န့ၣ်, ဖဲန့ၣ်ဆၢကတီၢ်န့ၣ် လူၤဘံၣ်တဲဘၣ်ဝဲဒၣ်စးဖဲန့ၣ်, ဖိခွါဧၢနီၤ, ဘၣ်ဃးလၢပၢ်ဒီတဘ့ၣ်ဒုးနီၤ, ပၢ်နးတဘ့ၣ်န့ၣ် မ့ၢ်ဝဲဒၣ်လၢနဖုလၢညါကၢအနးန့ၣ်လီၤနီၤ. အဃိန့ၣ်န့ၣ် ကမ့ၢ်ဝဲဒၣ်ဖဲ 1900 ဆၢကတီၢ်န့ၣ်န့ၣ်, ကမ့ၢ်ဝဲဒၣ်အဝဲနဖုလၢညါကၢအနးန့ၣ်လီၤ. အဃိန့ၣ်နီၤ ပာ်တ့ၢ်ဝဲဒၣ်လၢအစ့ဒဲဖဲတမီၢ်လံဘၣ်, အဘၢၣ်စၢၤန့ၣ် ကအိၣ်လၢ 15 နံၣ်ဃၣ်ဃၣ်လံဒီတဘ့ၣ် နးဖးထီတဘ့ၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် စးဖဲန့ၣ်နီၤ ကွၢ်ထီၣ်ဝဲဒၣ်လူၤဘံၣ်မဲာ်တဘျီတဘျီ, တတဲနီတမံၤဘၣ်. မ့မ့ၢ်လၢလူၤဘံၣ်ဒီးကျ့ဒီးနးတဘ့ၣ်န့ၣ်န့ၣ်, ဒ့ကျ့ဒီးဒ့အ့ၣ်ထီၣ်လီၤ ဒ့ကျ့ဒီးဒ့ဝါထီၣ်နၤကနၣ်တဲဝဲ, ပှၢ်နကွၢ်နးတဘ့ၣ်န့ၣ်နီၤ, ပှၤစံၣ်ဝဲအကနၣ်န့ၣ်ဂ့ၤဒိၣ်မး, ပှၤစံၣ်ဝဲအကနၣ်န့ၣ်နီၤ, ပှၤဖးဂ့ၤညါနၤ. ဖဲန့ၣ်ဆၢကတီၢ်လူၤဘံၣ်န့ၣ် ဒ့ကျ့ဒီးဒ့အ့ၣ်ဂ့ၤထီၣ် ဒ့ကျ့ဒ့အ့ၣ်ဂ့ၤထီၣ်ဘျီန့ၣ်နီၤ, ပှၤကိးဖှဲဝဲဒၣ် နးတဘ့ၣ်န့ၣ်အကနၣ်န့ၣ်နီၤ, ပှၤအ့ၣ်ယုာ်ကနၤတဘျီန့ၣ်, ပှၤဆွံနုာ်လၢအတြီၤပူၤခရံကနၤ, တဲဘၣ်ဝဲဒၣ်ဖိခွါစးဖဲန့ၣ် စးဖဲဧၢ, ဖိခွါဧၢနီၤ, အဝဲဒၣ်ဒုးခဲမုၢ်ဆ့ၣ်ဒ်သိးပၢ်တဲနၤသိးလီၤဂီၤဂီၤန့ၣ်ဒုး, တဟါညါန့ၣ် ကဲဃီပစၢၤကျီၢ်မုၢ်ဘိး, ခဲမုၢ်ဆ့ၣ်န့ၣ် ကတဲာ်ကတီၤထီၣ်ဘၣ်ဘၣ်န့ၣ် ပဖျိးလီၤ, ဖျိးဒီနံၤလီၤ. မုၢ်ဆ့ၣ်ထီၣ်လံဧါ, မုၢ်ဆ့ၣ်ထီၣ်လံဧါနီၤ ဂီၤဂီၤန့ၣ် မ့ၢ်ဘၣ်တဲလူၤဘံၣ်ဒီး အဝဲစးဖဲန့ၣ်နီၤ, ပအိးထီၣ်လိာ်သးခံခံဂၤန့ၣ်ဖျိးလီၤတဲဝဲဒၣ်, ဒီးလ့ၣ်တဆိန့ၣ် ဒီးကျီၢ်ဖးခံဒုန့ၣ်ဖျိး, ဖ ဖီလီၤလဲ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 ၤ ဒီနံၤတၢ်ကိၢ်လီၤဒီနံၤန့ၣ် လဲၤတုၤဝဲဒၣ်လၢပှၤစ့ဒဲတဖျၢၣ်နီၤ. ပှၤစ့ဒဲတဖျၢၣ်န့ၣ် ဒုးကျီအိၣ်ညါတဘျုးဒုညါတဝဲ, ကျီအိၣ်ညါဒုလၢအဆံညါနီၤ. မ့ၢ်ဘၣ်တဲဖဲန့ၣ်န့ၣ် အိၣ်ဝဲဒၣ်ဒီးတဲဝဲဖါတံၢ်အိၣ်ဖဲန့ၣ်တဂၤနၤ လၢစ့ဒဲန့ၣ်. ဖဲမ့ၢ်န့ၣ်နီၤ မ့ၢ်ဘၣ်တဲဖဲန့ၣ် လူဘံဒီးဝဲ အဝဲစးဖဲန့ၣ် လဲၤနုာ်ဝဲဒၣ်ဖဲစ့ဒဲတဖျၢၣ်န့ၣ်အပူၤဘျီန့ၣ် သံကွၢ်ဝဲဘၣ်ဃးလၢ တထံၣ်ဝဲဒၣ်ဘၣ်ဃးလၢပှၤအၢပှၤသီသ့ၣ်တဖၣ်န့ၣ်ဘၣ်နီၤ. ဖဲန့ၣ်လူဘံသံကွၢ်ဒၣ်ဖါတံၢ်တၢ်န့ၣ် ဃဲဃဲနီၤ ဖါတံၢ်တၢ်န့ၣ်တဲဝဲဒၣ် ဖဲမဟါကၢၢ်န့ၣ်နီၤ ပထံၣ်ဝဲဒၣ်ပှၤဟဲက့ၤထီၣ်တဖှဲးနီၤ, လ့ၣ်ဒုးကအိၣ်ခွံခိၣ်လၢန့ၣ်ညါ, ဒီးပှၤဟဲက့ၤထီၣ်န့ၣ် ပှၤဟဲက့ၤကွဲဒီးပိာ်မုၣ်တဂၤတဲဝဲ, ဒီးတကးဒံးဘၣ်န့ၣ်နီၤ ပှၤပိာ်ခွါသ့ၣ်တဖၣ်န့ၣ် ဒီဖှဲးနၤဧၢ, ဖါတံၢ်ဒုးထံၣ်မဟါကၢၢ်တဘျီ တကးဒံးဘၣ်န့ၣ်နီၤ, တဟဲက့ၤနုာ်လၢဖါတံၢ်အဒၢး ဖါတံၢ်အဒဲဖဲဘၣ်နီၤ, ဒီးမ့ၢ်ဘၣ်တဲဝဲဒၣ်လၢ ဖါတံၢ်ဖဲ အဝဲလူဘံဒီးစးဖဲလဲၤပတုာ်ဝဲဒၣ်လၢစ့ဒဲတဂၤအံၤနီၤ, အအိၣ်ဒီးလၢစ့ဃၢၤတစဲးနီၤ အဝဲဒၣ်န့ၣ် ဘၣ်ဃးလၢဖါတံၢ်တဂၤန့ၣ် အိၣ်ဒီးလၢစ့ဃၢၤတစဲး, ဒီးမ့ၢ်ဘၣ်တဲန့ၣ် ပှၤမ့ၢ်ပာ်သူၣ်ပာ်သးန့ၣ် ပှၤထံၣ်ထွဲလီၤ, ပှၤမ့ၢ်တပာ်သူၣ်ပာ်သးန့ၣ် ပှၤတထံၣ်ဝဲဒၣ်စ့ဒဲတဖျၢၣ်အံၤဘၣ်နီၤ, အိၣ်လၢတၢ်ဃၢၤထံးတစဲးနီၤ, ဘၣ်ဆၣ်သနာ်က့ဖါတံၢ်တဂၤန့ၣ်နီၤ, တုၤမ့ၢ်လၢအဝဲဒၣ်န့ၣ်ထံၣ်ဝဲဒၣ်နီၤ ထံၣ်ဝဲဒၣ်ဘၣ်ဃးလၢ ပှၤဟဲက့ၤထီၣ်တဖှဲးန့ၣ်န့ၣ်, ဒီးမ့ၢ်ဘၣ်တဲဖဲန့ၣ်လူဘံန့ၣ်နီၤ သံကွၢ်ဒၣ်ဖါတံၢ်တဂၤန့ၣ် တဲဝဲတံၢ်ဧၢနီၤ, လၢပှၤဟဲက့ၤထီၣ်တဖှဲးန့ၣ် နတနၢ်ဟူဘၣ်ဂ့ၢ်အကျိၤယါနီၤ မတၤတဖှဲးန့ၣ်လဲၣ်နီၤ. ဖဲန့ၣ်လီၤန့ၣ် ဖါတံၢ်တဂၤန့ၣ် တဲဝဲဒၣ်ဘၣ်ဃးလၢလူဘံဒီးစးဖဲန့ၣ်, တၢ်ဖိဒိၣ်ဒီးတၢ်လံၤဖိဧၢနီၤ ပှၤတဖှဲးန့ၣ်န့ၣ် ယနၢ်ဟူဝဲဒၣ်အကစီၣ်န့ၣ်နီၤ, ကမ့ၢ်ဝဲဒၣ်ရွှေတထီအဖှဲးန့ၣ်လီၤနီၤ. ဒီးတၢ်လၢရွှေတထီအဖှဲးန့ၣ်နီၤ, အဝဲသ့ၣ်တဖၣ်န့ၣ်ဒုးတခဲတၢ်ဘၣ်. မ့ၢ်ဘၣ်တိနၤဒီးမၤသံနၤ, မ့ၢ်ဘၣ်ဃ့အီၣ်တၢ်မ့ၢ်တန့ၢ်အီၤဒီး မ့ၢ်ဘၣ်မၤသံနၤ မၤသံနၤလီၤတကးတၢ်ဘၣ်ပှၤဒၣ်န့ၣ်, မၤသံတၢ်န့ၣ် စုတသုးနီတစဲးဘၣ်. မ့ၢ်လဲၤဘၣ်ပှၤသဝီတဖျၢၣ်ဂ့ၤတဖျၢၣ်ဂ့ၤ, မ့ၢ်ထံၣ်ဝဲဒၣ်တၢ်လၢကွၢ်ဝဲဒၣ်လၢအမဲာ်န့ၣ်, မ့ၢ်ဃံမ့ၢ်လၤဘၣ်မ့ၢ်ဂ့ၤ, ဒီးကွၢ်ဒၣ်ကွၢ်လၢဒ်သိးတၢ်ဘၣ်အမဲာ်မ့ၢ်တမုာ်ဘၣ်မ့ၢ်ဂ့ၤန့ၣ် မ့ၢ်ဘၣ်ဟံးဝဲဟံးဝဲ, မ့ၢ်ဘၣ်မၤသံဝဲန့ၣ် မၤသံဝဲလီၤ. ဒီးမ့ၢ်ဘၣ်တဲဖဲမ့ၢ်လီၤန့ၣ်နီၤ လူဘံန့ၣ်သံကွၢ်ဒၣ်ဖါတံၢ်တဂၤန့ၣ်ဝံၤလီၤန့ၣ်နီၤ, ပှၤကွၢ်ဒုးတၢ်ဆၢကတီၢ်တၢ်နံၤညါဒုးမ့ၢ်လဲၤဒုးကတုၤဒံးလၢတၢ်လီၢ်တတီၤတီၤဒံးဧါနီၤ. ဖဲလီၤန့ၣ် လူဘံန့ၣ်သံကွၢ်ဒၣ်ဖါတံၢ်တဂၤန့ၣ် တဲဝဲတံၢ်ဧၢနီၤ, မ့ၢ်တနံၤညါမ့ၢ်လဲၤထီၣ်မ့ၢ်ကတုၤလၢပှၤသဝီတဖျၢၣ်ဒံးဧါ. ဖါတံၢ်တဂၤန့ၣ်တဲအီၤ နမ့ၢ်လဲၤထီၣ်ဒုး, နလဲၤထီၣ်ဒီးနလ့ၣ်ဒုး, နလဲၤထီၣ်တုၤဒုးမုၢ်ဟါဒီးနကတိၤသဝီတဖျၢၣ်လီၤဖဲန့ၣ်န့ၣ်. မ့ၢ်ဘၣ်တဲလီၤနီၤ လူဘံဒီးစးဖဲန့ၣ်, အဝဲန့ၣ်ပျဲအိၣ်ဘှံးဝဲဒၣ်ကျီၢ်ဖဲန့ၣ်တကၠိၢ်ဘျီန့ၣ်, မီထီၣ်ဒီးကျီၢ်လ့ၣ်န့ၣ်ဖျီနီၤ. လဲၤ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 တုၤလၢသဝီပူၤလီၤတဘျီန့ၣ် လဲၤတုၤလၢသဝီတဖျၢၣ်န့ၣ်အပူၤဘျီန့ၣ်နီၤ မ့ၢ်ဘၣ်တဲပှၤဒူဖိသဝီဖိသ့ၣ်တဖၣ်န့ၣ်ဒုးတဘျီနီၤ, ပှၤပိာ်အါတဲအါ ပှၤဃးတၢ် ပှၤပဒိးတၢ်လၢဟံၣ်ပူၤသ့ၣ်တဖၣ်နီၤ, သီၣ်ညါပတူပာ်တၢ် ပတူပာ်တၢ် ပှၤတဲတၢ်သီၣ်ဟူးဟးဟူးဟး, ဖဲန့ၣ်လူဘံန့ၣ်လူၤကနၣ်နၤဧၢ, ပှၤတဲမတၤဂ့ၢ်ကျိၤလဲၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ, လူဘံလဲၤကနၣ်န့ၣ် တဲဝဲဒၣ်, နၢ်ဟူဝဲဒၣ်လၢမုၢ်ဂၤတဂၤန့ၣ် တဲဝဲဒၣ်, တဲဝဲဒၣ်နၤဧၢ, ပှၤတၢ်ပိာ်မုၣ်မုၢ်ဆါခီတဂၤဒုးနီၤ, ပှၤပိာ်ခွါဒီဖှဲး မၤတရီတပါပသ့ၣ်အီၤဒီဖှဲးတုၤလၢအသံန့ၣ်, အဃိန့ၣ်ဒုးပှၤ ယကွၢ်ကၠူၣ်ဝဲဒုး ယတူၢ်ဘၣ်လၢသးပူၤဒုးတမုာ်နီတစဲးဘၣ် တၢ်ပိာ်မုၣ်တဂၤဒုး ပှၤဘၣ်မၤအၢမၤသီ ညါအီၤဆူမဲာ်ကဲမဲာ်ညါလၢ တူၢ်ဝဲတကဲလၢၤဘၣ်ဒီး ပှၤဘၣ်မၤတရီတပါအီၤညီတုၤလၢကဘၣ်သံန့ၣ်န့ၣ် ဖဲန့ၣ်ဘျီန့ၣ်နီၤ လူဘံန့ၣ် ကနၢ်ဟူထီၣ်ဝဲဒၣ်တၢ်မုၢ်ပှၢ်န့ၣ် တဲဒၣ်ယၤန့ၣ်ဝံၤဘျီန့ၣ် လူဘံန့ၣ်လဲၤထီၣ်လီၤ. လဲၤထီၣ်လၢပှၤဟံၣ်ပူၤန့ၣ် ကးသံကွၢ်တၢ်ဂ့ၢ်တၢ်ကျိၤလီၤတဘျီန့ၣ်, ဒီးမ့ၢ်ဘၣ်တဲဖဲန့ၣ်နီၤ တၢ်မုၢ်ပှၢ်တဂၤန့ၣ် တဲဝဲဒၣ်နီၢ်ကီၢ်လီၤ. ဘၣ်ဃးလၢအတဲကွၢ်ဃီၤလူဘံမဲာ်န့ၣ် တဲဝဲဒၣ်နီၢ်ကီၢ်လီၤ. မဲာ်သၣ်န့ၣ်အိၣ်ညါကဲၤယုၢ်ကနၤန့ၣ်, ဖဲန့ၣ်ဘျီန့ၣ် လူဘံန့ၣ် မဲာ်သၣ်ထီၣ်ဂီၤထီၣ်လီၤ. ဘျီန့ၣ်လူဘံန့ၣ်နီၤ သံကွၢ်တၢ်ဃဲဃဲဘျီန့ၣ်နီၤ တၢ်မုၢ်ပှၢ်တဲဝဲဒၣ် ဖိဒိၣ်ခွါဧၢ, တမ့ၢ်လၢတဲလံနၤဘၣ်, တၢ်နီၢ်ကီၢ်လီၤ. ပထံၣ်မုၢ်ဆါခီဖဲသဝီကပၤဖဲန့ၣ် ပှၤမၤတရီတပါန့ၣ် အပိာ်ခွါဒီဖှဲး မၤတရီတပါအီၤဘျီန့ၣ်နီၤ, မၤဝဲတုၤလၢသံဘျီန့ၣ်နီၤ မ့ၢ်တုၤလဲၤပဲဝဲအကၠိၣ်ဖဲလဲၣ်ပတထံၣ်ဘၣ်. ဖဲန့ၣ်လူဘံသံကွၢ်ဝဲဒၣ်တၢ်မုၢ်ပှၢ်န့ၣ် တဲဝဲပှၤမၤဖဲလဲၣ်တီၤလဲၣ်နီၤ. တၢ်မုၢ်ပှၢ်န့ၣ်တဲစၢၤဝဲဒၣ်လူဘံန့ၣ်, တဲဝဲဒၣ် အိၣ်ပှၤမၤဖဲဒၣ်ဖဲတခီဖးဒိၣ်ဖဲန့ၣ်တထူၣ်န့ၣ်, ဒီးနကွၢ်ဖဲန့ၣ်အိၣ်ဒီးသၣ်မီၤကျ့ၤဖးဒိၣ်ခံထူၣ်တၢ်ဘၢၣ်စၢၤဖဲဒၣ်ကဆိးဖဲန့ၣ်လီၤ. တိၤကျိဖဲန့ၣ်လီၤ. ဖဲန့ၣ်မ့ၢ်ဘၣ်တဲဘျီနီၤ ပှၤလူဘံဒုးမုၢ်ခံးလီၤလံဒီး ဟးန့ၣ်မုၢ်ခံးလီၤညါညါညါဝဲလဲၤလီၤ. ကွဲထီၣ်ဒီးအဝဲဖိခွါစးဖဲခံဂၤန့ၣ်, လဲၤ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 ဘျီန့ၣ်နီၤ တဲဝဲဒၣ်ကွၢ်လၢတၢ်ကပၤန့ၣ် ထံၣ်ညီဝဲဒၣ်လၢတဲဝဲ ဘၣ်ဃးလၢစးဖဲအမိၢ်န့ၣ်, ဖဲန့ၣ်နီၤ အိၣ်ညါဘ့ၣ်ဆ့ဒီ ဘ့ၣ်ဆ့ဒီဂၤနီၤ. နံၣ်အတအိၣ်လၢၤဘၣ် ဆ့ကၤတအိၣ်လၢၤဘၣ်နီၤ, ပှၤမၤဆူၣ်မၤကၠီၤတဲဝဲဒၣ်တုၤလၢအသံန့ၣ်နီၤ, လူဘံၤလဲၤထံၣ်ထီၣ်တၢ်တထံၣ်ဃီန့ၣ် အဝဲန့ၣ် ပှၢ်ဟီၣ်ကိးပသူထီၣ်ညါနီၤ, တဘျီန့ၣ် စးဖဲန့ၣ်တဘျီန့ၣ်ဒုး မဲာ်ထံလီၤဟီၣ်ကိးပသူထီၣ်နီၤ. ဒီးဒူဖိသဝီဖိသ့ၣ်တဖၣ်န့ၣ်ဒုး သူၣ်တမုာ်သးတမုာ်စၢၤဝဲဒၣ်လူဘံၤဒီးစးဖဲန့ၣ်နီတစဲးဘၣ်နီၤ, စးဖဲကိးညါမိၢ်မိၢ်ဧၢ, မိၢ်မိၢ်ဧၢနီၤ, ပှၢ်ဖဲန့ၣ်ဝံၤဘျီန့ၣ်နီၤ စးဖဲန့ၣ် အဝဲန့ၣ်တဘျီန့ၣ်ဒီး ပှၢ်အသးန့ၣ်တမုာ်လၢၤဘၣ်, တူၢ်ဘၣ်တၢ်တမုာ်လၢၤနီတစဲးဘၣ် တဘျီန့ၣ်နီၤ အဝဲန့ၣ် ကွၢ်ထီၣ်လူဘံၤမဲာ်န့ၣ် တဲဝဲဒၣ်ကိးဝဲလၢပၢ်လီၤ, ပၢ်ဧၢနီၤ, တဘျီညါဒုး နအဲၣ်ယၤလၢၤဘၣ်လဲၣ်နီၤ, ယမိၢ်တအိၣ်လၢၤဘၣ်လီၤဒုး ယဆိကမိၣ်သးတဘျီညါဒုး တမ့ၢ်လၢနကကွၢ်ဘူးယၤလၢၤဘၣ်နီၤ. လူဘံၤန့ၣ်ကွၢ်လီၤစးဖဲမဲာ်တဲဝဲ ဖိခွါဧၢ, တလိၣ်ဘၣ်, ယကိးနၤလၢဖိခွါန့ၣ် နၤန့ၣ် ယပၢ်နၤဒ်သိးယဖိတဂၤလီၤ, မ့တမ့ၢ်ယသွံၣ်ယထံဘၣ်နာ်က့ နကဲယဖိလီၤ. ဖဲလီၤလူဘံၤန့ၣ် ကွၢ်ထွဲကဒါစးဖဲန့ၣ်လီၤနီၤ တဘျီန့ၣ်, ဒီးဘၣ်တဲမုၢ်ဆ့ၣ်ထီၣ်လီၤန့ၣ် ခူၣ်လီၤဘ့ၣ်ဘၢဝဲဒၣ်ဖဲစးဖဲအမိၢ်န့ၣ်နီၤ, တုၤမ့ၢ်လၢခူၣ်လီၤဘၣ်ဘၢဝဲဒၣ်ဘၣ်ဃးလၢစးဖဲအမိၢ်န့ၣ်နီၤ, ခူၣ်ဘ့ၣ်လီၤဘၣ်ဘၢဝဲဒၣ်ဖဲန့ၣ်ဝံၤဘျီန့ၣ် မ့ၢ်ဘၣ်တဲန့ၣ်နီၤ လူဘံၤဒီးစးဖဲခံဂၤန့ၣ် အိၣ်ဝဲဒၣ်ဖဲသဝီဖဲန့ၣ် တသီခံသီဘျီန့ၣ် ဃုသ့ၣ်ညါဝဲဒၣ်ဘၣ်ဃးလၢရွှေတထီသ့ၣ်ဒီး အဖှဲးတဒူၣ်န့ၣ်အဂ့ၢ်အကျိၤနၤဧၢ, မ့ၢ်အိၣ်ဖဲလဲၣ်အိၣ်ဖဲလဲၣ်နီၤ. တကးဒံးဘၣ်ဖဲန့ၣ် လူဘံၤန့ၣ်နီၤ တဘျီန့ၣ်ဒီးတဲဝဲဒၣ်စးဖဲန့ၣ်, ဖိခွါဧၢနီၤ, ဒ်သိးပၢ်သိၣ်လိတ့ၢ်နၤအသိးလီၤ ဘၣ်ဃးလၢတၢ်ကျီဒီန့ၣ် နတိၢ်နီၣ်ဘၣ်ဒံးဧါ, သးပ့ၤနီၣ်ဘူးလၢထီၣ်လံဧါနၤ. ဖဲန့ၣ်ကိးမုၢ်နံၤကိးမုၢ်နံၤန့ၣ်နီၤ, လူဘံၤန့ၣ် ပျးလိဝဲဘၣ်ဃးလၢစးဖဲန့ၣ် နကဘၣ်ကျီဒ်လဲၣ်, နကဘၣ်မၤဒ်လဲၣ်နီၤ. မ့ၢ်ဘၣ်တဲဖဲန့ၣ်န့ၣ် လူဘံၤန့ၣ်နီၤ, လဲၤအိၣ်ဝဲဒၣ်ဖဲသဝီတဖျၢၣ်န့ၣ်န့ၣ် မ့ၢ်ဘၣ်တဲကအိၣ်ညါတနွံတနွံဘျဲၣ်ညါဖဲန့ၣ်ဆၢကတီၢ်န့ၣ်, လဲၤအိၣ်ဝဲဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢလူဘံၤန့ၣ်ဒုး နၢ်ဟူဝဲဒၣ်ဘၣ်ဃးလၢ ပှၤအၢပှၤသီသ့ၣ်တဖၣ်န့ၣ်နီၤ, အိၣ်ဝဲဒၣ်တကၠီၤစူၤယံၤဒီးသဝီတဖျၢၣ်န့ၣ်ဒိၣ်ဒိၣ်ဘၣ်. ဒီးမ့ၢ်ဘၣ်တဲပှၤအၢပှၤသီသ့ၣ်တဖၣ်န့ၣ် အိၣ်ဝဲဒၣ်လၢပှၢ်ပူၤဒီးတကးဒံးဘၣ်န့ၣ်နီၤ, တ့ထီၣ်ဝဲဒၣ်ဟံၣ်အဃီအတၢ်လီၢ်တၢ်ကျဲအိၣ်စ့ၢ်ကီးဝဲနီၤ. ဖဲန့ၣ်ဘျီန့ၣ် လူဘံၤန့ၣ်ဒုး ကွၢ်လီၤဝဲဒၣ်ဘၣ်ဃးလၢ စးဖဲမဲာ်န့ၣ် တဲဝဲဖိခွါဧၢနီၤ, အဃိန့ၣ်ဒုးပၢ်ဒုးကလဲၤဃုသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးနီၤ. ပၢ်မ့ၢ်လဲၤန့ၣ် ပၢ်ကတဲနၤဒ်အံၤလီၤနီၤ, နဲဒၣ်အံၤန့ၣ် အိၣ်တ့ၢ်နၢ်ဖဲသဝီပူၤဖဲအံၤလီၤ. အဃိန့ၣ် ပၢ်ကလဲၤတဂၤလီၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပၢ်ကလဲၤတဂၤလီၤ. ဖဲန့ၣ်လူဘံၤန့ၣ်နီၤ, ကၠီဒီးနးဖးထီတဘ့ၣ်န့ၣ်လဲၤလီၤ. လဲၤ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 ဃုသ့ၣ်ညါဘၣ်ဃးလၢတၢ်ဂ့ၢ်တၢ်ကျိၤဘၣ်ဃးလၢရွှေတထီသ့ၣ်အဖှဲးန့ၣ်လီၤနီၤ. လဲၤလၢကျဲဆၢကတီၢ်န့ၣ် တဲဝဲဒၣ်, တိၢ်ကီၢ်ဝဲဒၣ်ဒီးရွှေတထီအပှၤန့ၣ်လီၤ တဲဝဲလူဘံၤန့ၣ်. တုၤမ့ၢ်လၢတိၢ်ကီၢ်ဒီးရွှေတထီအပှၤလီၤန့ၣ် ရွှေတထီအပှၤန့ၣ် သံကွၢ်ဘၣ်ဃးလၢလူဘံၤန့ၣ်နီၤ, နၤအံၤန့ၣ် နကလဲၤဖဲလဲၣ်နီၤ, နအိၣ်လၢသဝီဖဲန့ၣ်န့ၣ် ပသ့ၣ်ညါနၤနီၤ, ပနၢ်ဟူဘၣ်နမံၤလၢလူဘံၤ, လူဘံၤန့ၣ်, ပနၢ်ဟူဘၣ်နမံၤလီၤ. ဒီးနကဟဲဖဲတၢ်လီၢ်ဖဲန့ၣ် နကဟဲမၤမတၤလဲၣ်နီၤ. ဖဲလီၤန့ၣ် လူဘံၤန့ၣ်စံးဆၢအီၤနီၤ, အလါ, တၢ်လၢတၢ်ဟးဒုးဒၣ်ကွၢ်လၢပဃးသုနီၤ, ပဟးန့ၣ်မ့ၢ်ဘၣ်ဃးဒီးသုမတၤလဲၣ်နီၤ. ပဟးလၢပကစၢ်ကျီ ပကစၢ်ကျါ ပကစၢ်တၢ်လဲၤတၢ်က့ၤန့ၣ် မၤတ့ၢ်တၢ်လၢပှၤတဂ့ၤနီၤ. လူဘံၤတဲလီၤန့ၣ် ပှၤဘၣ်ဃးလၢရွှေတထီပှၤလွံၢ်ဂၤယဲၢ်ဂၤန့ၣ် ဝဲတ့ၢ်လီၤလူဘံၤန့ၣ်လီၤ. ဖဲန့ၣ်န့ၣ် လၢဝဲတ့ၢ်လီၤလူဘံၤလီၤန့ၣ် လူဘံၤန့ၣ်ထုးထီၣ်နးဖးထီလီၤတဲဝဲ. လၢထုးထီၣ်နးဖးထီလီၤန့ၣ် လူဘံၤန့ၣ်ကျီဒီးတဲဝဲဒၣ်ရွှေတထီပှၤန့ၣ် ကျီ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  ဘၣ်ဃးလၢလူဘံၤန့ၣ် ကျီညါရွှေတထီပှၤန့ၣ် တဲဝဲဒၣ် ဘၣ်ဒိဘၣ်ထံးနီၤ. ရွှေတထီပှၤဘၣ်ဒိဘၣ်ထံးတကးဒံးဘၣ်န့ၣ်နီၤ, အပှၤန့ၣ် ဖဲဟဲဝဲဒၣ်လွံၢ်ဂၤယဲၢ်ဂၤလၢဝဲတ့ၢ်လီၤဝဲလူဘံၤလွံၢ်ဂၤယဲၢ်ဂၤန့ၣ်နီၤ, လူဘံၤမၤသံပျးလီၤ. လူဘံၤဆဲးဒီးဒီန့ၣ် ကျီဒီးဒီတဲဝဲ ဘၣ်ဃးလၢရွှေတထီပှၤလွံၢ်ဂၤယဲၢ်ဂၤန့ၣ် သံလၢကၠီနၤ. ဖဲန့ၣ်ဘျီန့ၣ်နီၤ လူဘံၤဒွးဒီးကဆဲးလဲၤဆူမဲာ်ညါန့ၣ် တညီလၢၤဘၣ် ဘၣ်မနုၤဃိလဲၣ်န့ၣ်နီၤ. မ့ၢ်ဆဲးလဲၤဆူမဲာ်ညါန့ၣ် မ့ၢ်တိၢ်ကီၢ်ဘၣ်ဖုးဒီးရွှေတထီဒီးအပှၤမ့ၢ်အါန့ၣ်နီၤ, အဝဲန့ၣ်မၤတနၢၤလၢၤဘၣ်အဃိန့ၣ် ကၢထီၣ်ခံဟဲက့ၤလီၤ. လူဘံၤန့ၣ်ဟဲက့ၤ ဟဲက့ၤတုၤလၢသဝီပူၤဖဲန့ၣ်ဘျီန့ၣ် တဲဘၣ်ဝဲဒၣ်ဃးလၢ တဲဘၣ်ဝဲဒၣ်စးဖဲန့ၣ် ဖိခွါဧၢနီၤ, ဘၣ်ဃးလၢတၢ်လီၢ်ဖဲန့ၣ်ဒုး ပၢ်လဲၤယါဝဲဒၣ် ဘၣ်ဃးလၢရွှေတထီအပှၤန့ၣ် ပျးဖဲန့ၣ်ယဲၢ်ဂၤနီၤ. ဘၣ်ဆၣ်သနာ်က့ နအိၣ်ဖဲသဝီပူၤန့ၣ် နမ့ၢ်ထံၣ်ဘၣ်ဖုးလၢပှၤအၢပှၤသီမ့ၢ်နုာ်လီၤလၢဒူဖိသဝီပူၤဖဲန့ၣ်နီၤ, နဘၣ်တဲလၢနကဲဝဲဒၣ်ပှၤဒူဖိသဝီဖိဖဲလီၤနီၤ, နတဘၣ်တဲလၢနၤန့ၣ် နမ့ၢ်ဒၣ်ပှၤတမှံၤတပျီၤတဂ့ၤနီၤ. ဖဲလီၤန့ၣ် စးဖဲန့ၣ်လဲၤ တၢ်နံၤညါန့ၣ် တဲဘၣ်လူဘံၤန့ၣ် တဲတဘၣ်နီတမံၤဘၣ်ပၢ်, ယမၤပြးလီၤ. ဖဲန့ၣ်နီၤ လူဘံၤန့ၣ် စံၣ်ခိၣ်သူၣ်ဝ့လၢ တဲဝဲသဝီကပၤန့ၣ်လီၤ. လၢပျီတရံးထံးန့ၣ် လဲၤစံၣ်ခိၣ်သူၣ်ဃဲနီၤ. စးဖဲဒုးဖဲသဝီပူၤန့ၣ်နီၤ, အိၣ်ဒီးဒူဖိသဝီဖိသ့ၣ်တဖၣ်န့ၣ်ဘျီန့ၣ် တဲဝဲဒၣ်ဖဲန့ၣ်နီၤ ရွှေတထီဒီးပှၤန့ၣ် ဟဲလီၤညါန့ၣ် တဲဝဲဒၣ်ဒီးလ့ၣ်ဂၤခိၣ် လ့ၣ်လွံၢ်ခိၣ်ယဲၢ်ခိၣ်ဃုခိၣ်နွံခိၣ်ဖဲန့ၣ်န့ၣ် ဟီၣ်ခိၣ်ခုၣ်ပြိပာ်တဲဝဲ. တုၤမ့ၢ်လၢဟီၣ်ခိၣ်ခုၣ်ပြိပာ်ဘျီန့ၣ်နီၤ သဝီဖိဖဲန့ၣ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤ. ဖဲလီၤန့ၣ် ဆွံတထီဒီးပှၤဝၢ်လီၤဖဲသဝီနီၤ ဒွဲၣ်အူထီၣ်ပှၤဒၢးပှၤလီၢ်ဘျီန့ၣ်နီၤ မၤသံမၤဝီပှၤကူပှၤကညီလီၤ. တကးဒံးဘၣ်န့ၣ်နီၤ ဟံၣ်ဒီးပှၤကျီဒီးပှၤမနၢ် ဟံၣ်ဒီးပှၤကသ့ၣ်သ့ၣ်တဖၣ် ဒီးတကးဒံးဘၣ်န့ၣ်န့ၣ် ဖဲန့ၣ်န့ၣ်နီၤ ဘၣ်ဃးလၢစးဖဲန့ၣ်န့ၣ် လဲၤအိၣ်ဝဲဒၣ်ဖဲသဝီပူၤန့ၣ် ပှၤကစံၣ်နာ်က့ဒီးစံၣ်တဘၣ်လၢၤဘၣ်နၤ. ဖဲန့ၣ်ဆၢကတီၢ်န့ၣ် ပှၤကူပှၤကညီဒုးစံၣ်ပူၤတနီၤ, ဘၣ်တဲစးဖဲန့ၣ်ဒုးစံၣ်ဝဲတပူၤစံၣ်ဝဲတဘၣ်လၢၤဘၣ်. ဒီးဘၣ်တဲန့ၣ်နီၤ ဆွံတထီအပှၤန့ၣ် ဖီၣ်န့ၢ်ဝဲဒၣ်စးဖဲန့ၣ်လီၤ. ဖဲန့ၣ် ဆွံတထီအပှၤတုၤမ့ၢ်လၢဖီၣ်န့ၢ်စးဖဲဘျီန့ၣ် လူဘံၤန့ၣ်ဒုး ပှၤသ့ၣ်ညါလံနၤ, စးဖဲဒုးပှၤကကွဲအီၤဘျီန့ၣ် ပှၤကမၤယါလဲၣ်န့ၣ်နီၤ. ဘၣ်တဲလူဘံၤန့ၣ်အိၣ်လၢတၢ်ကပၤန့ၣ် လၢတၢ်တရံးထံးန့ၣ် ကွၢ်စူၣ်ဃဲဃဲ. ဖဲလီၤန့ၣ် ဆွံတထီန့ၣ် မၢဒၣ်အခ့အပှၤသ့ၣ်တဖၣ်န့ၣ် တဝံထီၣ်ဝဲဒၣ်ဒီးတၢ်ဖိသၣ်ဘၣ်ဃးလၢစးဖဲတၢ်န့ၣ်လီၤ. ဖဲလီၤန့ၣ် တဝံထီၣ်ဝဲ, တဝံထီၣ်စးဖဲဘျီန့ၣ် စးဖဲနာ်က့ပီၢ်ပှၤခံလီၤ. တုၤမ့ၢ်လၢလဲၤပီၢ်ပှၤခံဘျီန့ၣ်နီၤ ပှၤထူတံၢ်အီၤ ပှၤယီၢ်တံၢ်အီၤ ပှၤဒဲ ပှၤဒဲအမဲာ်ပှၤကဝီၤခိၣ် ပှၤထူတံၢ်ခံကလၢ်နၤ. ဒီးပှၤသံကွၢ်အီၤဒ်လဲၣ်န့ၣ် ပှၤတဲအီၤဒ်အံၤနၤဧၢ, နၤအံၤန့ၣ်နီၤ နအိၣ်ဖဲသဝီပူၤဖဲလီၤဧါ. စးဖဲန့ၣ်တဲဝဲ ယအိၣ်ဖဲလီၤနီၤ. ဒီးဘၣ်မနုၤဃိလဲၣ်နီၤ နတနၢ်ဟူဘၣ်ဃးလၢ ပှၤဟဲမၤသံတၢ်ဖဲတဂၤန့ၣ် နထံၣ်နတနၢ်ဟူယၤနီၤ. စးဖဲတဲဝဲ သ့ၣ်ညါဘၣ်နီၤ တၢ်ပှၤကညီအါပှၤကညီဂီၢ်မ့ၢ်မတၤမတၤတသ့ၣ်ညါယံၣ်ဘၣ်ယဲဒၣ်အံၤဒုး. ဆွံတထီန့ၣ် ကွၢ်လီၤဝဲဒၣ်စးဖဲန့ၣ် တဲဝဲဒၣ်နဖိသၣ်တဂၤအံၤနီၤ, နဟဲဘၣ်လၢယသီယကျါတဘျီညါဒုး ယဆိကမိၣ်သးဒုး တပျဲပူၤနၤလၢၤဘၣ်နီၤ, ကဘၣ်မၤသံနၤလီၤ. မ့ၢ်နမၤသံနၤဘၣ်ဒုးန့ၣ်နီၤ, နၤဒုးနက့ၤတဲဘၣ်ပှၤကူပှၤကညီဘၣ်ဃးလၢယဂ့ၢ်ယကျိၤတကးဒံးဘၣ်န့ၣ်, နဟဲတုၤလၢယတၢ်လီၢ်တၢ်ကျဲယၤဒုး ပှၤမ့ၢ်ဟဲတုၤဖဲန့ၣ် ပှၤက့ၤပှၤခီၣ်လီၢ်တအိၣ်နီတဂၤဘၣ်နီၤ, အါတက့ၢ်လၢ ယမၤသံဘၣ်ကိးဂၤဒဲးလီၤနီၤ. ဖဲန့ၣ်ဒုးစးဖဲန့ၣ်ဒုးမဲာ်ထံလီၤနီၤ, ဖိသၣ်ဧၢဒၣ် ပျံၤတၢ်ဖုးတၢ်န့ၣ် အဟီၣ်သံယၢၤသံနီၤ, ပှၤထူတံၢ်ပှၤယီၢ်တံၢ်အီၤ ပှၤနံၤတံၢ်အီၤန့ၣ် ဟီၣ်လဲၤလၢ်နီၤ. ဟီၣ်ဘျီန့ၣ် ဟါလီၤခီလံ, တဲဝဲမုၢ်နၤယီၤထီၣ် မုၢ်နၤယီၤထီၣ်ဘျီန့ၣ်နီၤ, ဆွံတထီန့ၣ် ဟဲလီၤဆူစးဖဲအိၣ်န့ၣ်, ခဲမုၢ်ဆ့ၣ်ဂီၤခီ 7 နၣ်ရံၣ်န့ၣ် တဲဘၣ် ဆွံတထီတဲဘၣ်ပှၤန့ၣ်, ခဲမုၢ်ဆ့ၣ်ဂီၤခီ 7 နၣ်ရံၣ်န့ၣ် လဲၤဘှဲဝဲဒၣ်ဖိသၣ်ဖဲတၢ်ကပၤဖဲန့ၣ်န့ၣ်, ဖဲပှၤလဲၤဘှဲပှၤညီလီၢ်န့ၣ် အါ စးဖဲန့ၣ် ကနၣ်လီၤတၢ်တဘျီညါဒုး ခဲမုၢ်ဆ့ၣ်ဂီၤခီ 7 နၣ်ရံၣ်ဒုး ပှၤကဘှဲဝဲယၤဒုးလီၤတံၢ်လီၤ. ဖဲန့ၣ်န့ၣ်နီၤ, ဆွံတထီအပှၤကျါအိၣ်တဂၤတဲဝဲ, မ့ၢ်ပှၤလၢအသူၣ်ဂ့ၤသးဝါက့လီၤနၤ, နီၤ တမ့ၢ်လၢအသးပှၢ်တယ့ၢ်ဘၣ်တဲဝဲပှၤန့ၣ်, ကွၢ်တၢ်စးဖဲတၢ်နီၤ သူၣ်ကညီၤသးကညီၤဝဲနီၤ, တၢ်တဟါန့ၣ်န့ၣ် တဲဘၣ် ဘၣ်ဃးလၢစးဖဲန့ၣ်, ဆွံတထီအပျဲၢ်ဖိတၢ်န့ၣ် တဲဘၣ်စးဖဲန့ၣ်, ဖိဒိၣ်ခွါဧၢနီၤ, ခဲမုၢ်ဆ့ၣ်ကီၢ်ဂီၤဂီၤန့ၣ် ပိာ်ဖါတံၢ်ခံ ပိာ်ဖါတံၢ်ခံဘျီန့ၣ်နီၤ, ဖါတံၢ်ကလဲၤမၤသံ, ဖါတံၢ်ကလဲၤတွံၢ်ယီၢ်ဆှီၣ်နၤဘျီန့ၣ်နီၤ, ဖါတံၢ်ကဟ့ၣ်ကူၣ်နၤလၢက့ၤစံၣ်ဖျိးနီၤ, ဖါတံၢ်ကတဲနၤလၢက့ၤကျဲတဘိန့ၣ် က့ၤကျဲလိၤလိၤ ပိာ်ကျဲလိၤလိၤန့ၣ် တုၤလၢသဝီန့ၣ်လီၤနီၤ. ဖဲလီၤန့ၣ် ဘၣ်ဃးလၢဆွံတထီအပျဲၢ်ဖိတၢ်န့ၣ်နီၤ တဲဘၣ်စးဖဲလီၤ မုၢ်ဆ့ၣ်ထီၣ်ဘျီန့ၣ်, ပှၤ ဆွံတထီအပျဲၢ်ဖိတၢ်န့ၣ် ဟဲမူထီၣ်စးဖဲန့ၣ်, မူထီၣ်စးဖဲဖဲန့ၣ်ဝံၤဘျီန့ၣ် ပှၤဆွံတထီတဲဝဲအၢ လဲၤဘှဲလီၤဝဲတၢ်ဖိသၣ်တၢ်န့ၣ်န့ၣ် ဖဲန့ၣ်န့ၣ် ဖဲန့ၣ်ဘျီဒီးမ့ၢ်ဘၣ်တဲနီၤ, ဆွံတထီအပျဲၢ်ဖိန့ၣ် ဝၢ်ဃီၤတုၤလၢတၢ်ပူၤကပၤဖဲန့ၣ်နီၤ, တဲဘၣ်စးဖဲန့ၣ်, ကဲ ဖိဒိၣ်ခွါ, နမ့ၢ်တစံၣ်ဘၣ်ဒုးနညီလၢၤဘၣ် နၤဒုး နမ့ၢ်တစံၣ်ဘၣ်ဒုးန့ၣ်နီၤ နကသံလီၤ. စးဖဲတဘျီန့ၣ်နီၤ, ကွၢ်ပှၤညီမဲာ်တလ့ၣ်လၢတလ့ၣ်လီၤနီၤ, ဆွံတထီအပျဲၢ်ဖိလၢအသူၣ်ဂ့ၤသးဝါတၢ်န့ၣ် တဲဘၣ်စးဖဲန့ၣ်, အံၤမ့ၢ်ချ့ဖိဒိၣ်ခွါကဲ, ဖဲန့ၣ်ဘျီန့ၣ်နီၤ စးဖဲန့ၣ်နီၤ ခီၣ်ဖံးခီၣ်ဖျီတဖၣ်န့ၣ် စံၣ်ညါတူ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  စံၣ်လၢသးစံၣ်အီၣ်သူစံၣ်ညါတုၤလၢ တဲဝဲဒၣ် မၤတပ့ၢ်မၤတပီလၢၤဘၣ်လၢဂ့ၢ်လၢၤဘၣ်လၢၤလၢစံၣ်တုၤလၢ လၢသးအိၣ်သူန့ၣ် လၢသူၣ်လီၤကမီလီၤန့ၣ်တဲဝဲ တုၤမ့ၢ်လၢစးဖဲစံၣ်ပူၤက့ၤတုၤလၢသဝီဖဲန့ၣ်ဘျီန့ၣ် လူဘံၤန့ၣ်ထံၣ်ချုးထံၣ်အီၤဘျီန့ၣ်နီၤ, ပှၢ်ခံဂၤန့ၣ်ဒုးသူၣ်ခုသးခုတဲဝဲ, စးထီၣ်ဖဲန့ၣ်ဘျီန့ၣ် ဘၣ်ဃးလၢစးဖဲန့ၣ်နီၤ, ဖုစးဖဲန့ၣ်, အဝဲဒၣ်န့ၣ်ဒုးပှၢ်တဘျီန့ၣ် တၢ်သူၣ်ဂ့ၤသးဝါ တၢ်သူၣ်ဂ့ၤသးဝါန့ၣ် တအိၣ်လၢအသးပူၤလၢၤဘၣ်နီၤ တဘျီန့ၣ်, ကွၢ်ထီၣ်လူဘံၤမဲာ်န့ၣ် တဲဝဲဒၣ် ပၢ်ဧၢနီၤ, တဘျီန့ၣ် ဘၣ်ဃးလၢယၤဒုး တၢ်သူၣ်ဂ့ၤသးဝါမ့ၢ်ဂ့ၤ, ဒ်သိးလၢတၢ်သူၣ်မုာ်သးမုာ်လၢယသးပူၤန့ၣ် လၢယသးပူၤန့ၣ်တအိၣ်လၢၤဘၣ်နီၤ, ယသးတဖျၢၣ်နီၤ ခံးကဲတၢ်ခံးလံနီၤ, တဘျီန့ၣ်ခံးထီၣ်လံနီၤ. ပှၢ်လူဘံၤတဲဘၣ်စးဖဲန့ၣ်ဒီးမၤတဘၣ်လၢၤဘၣ်, မ့ၢ်ခံးထီၣ်ဒီးမၤတဘၣ်လၢၤဘၣ်, လၢတၢ်ကပီၤဂီၢ်နာ်က့ ပကျဲနာ်က့ တကပီၤလၢၤဘၣ်နီၤ. ခံဂၤန့ၣ် ပိာ်ထီၣ်လိာ်သးခံလီၤတဘျီန့ၣ်, ပိာ်လိာ်သးခံဘၣ်မနုၤဃိလဲၣ်န့ၣ် လူဘံၤန့ၣ် လဲၤဝဲဒၣ်လၢဆွံတထီအိၣ်တဘူၣ်ဘၣ်လဲၣ်န့ၣ်နီၤ, ဘၣ်ဃးလၢဆွံတထီန့ၣ် အၢမးတဲဝဲ, ဒၣ်ပျဲၢ်န့ၣ်နီၤ တမ့ၢ်လၢအိၣ်စှၤဂၤဘၣ်, စးဖဲန့ၣ်ထံၣ်သ့ၣ်ညါဝဲဒၣ်ဘၣ်ဃးလၢဆွံတထီန့ၣ်နီၤ အိၣ်တၢ်လီၢ်တၢ်ကျဲန့ၣ် အိၣ်ဒီးဃဲဒီးဘီဒီးကျိဒီးဝၣ်နၤ, ဒီးအပျဲၢ်ဖိပျဲၢ်လံၤန့ၣ် တမ့ၢ်စှၤဂၤဘၣ်တဲဝဲ, အပျဲၢ်န့ၣ်ကအိၣ်လၢပှၤဂၤ 30 ဘျဲၣ် 40 ဃၣ်ဃၣ်ညါ, အဃိန့ၣ်နီၤ လူဘံၤနၤတမ့ၢ်လၢလဲၤဝဲကဘူၣ်လၢၤဘၣ်. ဖဲန့ၣ်ဘျီန့ၣ်နီၤ စးဖဲန့ၣ်န့ၣ် ကွၢ်ထီၣ်လူဘံၤမဲတဲဝဲဒၣ်, တဘျီညါဒုန့ၣ်နီၤ နၤဒီးယၤဒု ပကမၤဂ့ၤကလဲၣ်နီၤ. လူဘံၤတဲဝဲဒၣ် အါ မၤကလဲၣ်မၤကလီၤဒုတသ့ၣ်ညါဘၣ်, ယၤနာ်က့ဒု ကဘၣ်က့ၤလီၤဆူပသဝီ ပကဘၣ်က့ၤလီၤကဒါဆူပသဝီပတၢ်လီၢ်တၢ်ကျဲန့ၣ်လီၤနီၤ. ဖဲန့ၣ်နီၤ စးဖဲတဲဝဲ မ့ၢ်က့ၤလီၤဒီးက့ၤဧါ, ကိးဝဲဒၣ် စးဖဲကိးဝဲဒၣ်လူဘံၤလၢပၢ်န့ၣ်, လူဘံၤန့ၣ်ကိးဝဲဒၣ်စးဖဲလၢဖိခွါန့ၣ်နီၤ, ပာ်လီၤသးလၢဖိလၢပၢ်လီၤဒီး က့ၤလီၤနၤ, ခံဂၤန့ၣ် က့ၤလီၤကဒါဆူအကစၢ်တၢ်လီၢ်ကစၢ်တၢ်ကျဲ က့ၤလီၤကဒါဆူအကစၢ်ဒူကစၢ်သဝီတၢ်လီၢ်ဖဲန့ၣ်ဘျီန့ၣ်နီၤ, လူဘံၤန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးအဖုတဂၤတဲဝဲ. လူဘံၤန့ၣ်နီၤ အဖုတဂၤန့ၣ် တမ့ၢ်ဝဲဒၣ်ဖုကလီကလီက့ဘၣ်, ဖုတဂၤန့ၣ်နီၤ မ့ၢ်ပှၤတဂၤလၢ မ့ၢ်ဘၣ်တဲန့ၣ်နီၤ မ့ၢ်ပှၤတဂၤလၢ သ့ဘၣ်ယလီၤတဲဝဲ. ဒီးဘၣ်ဃးလၢတၢ်ထိသ့ၣ်တၢ်ကျီသ့ၣ်နီၤ လူဘံၤန့ၣ်သ့ထီၣ်ဝဲဒၣ်လၢအဖုတဂၤန့ၣ်အိၣ်န့ၣ်လီၤနီၤ. ဒီးဘၣ်တဲန့ၣ်နီၤ လူဘံၤဒီးစးဖဲန့ၣ်က့ၤတုၤလၢသဝီဖဲန့ၣ်ဘျီန့ၣ်, လူဘံၤန့ၣ်တဲဘၣ်စးဖဲန့ၣ်, ဖိခွါဧၢနီၤ ခဲမုၢ်ဆ့ၣ်ကဂီၤဂီၢ်န့ၣ် မၤန့ၢ်ဖိဆံၣ်သၣ်တယီဘီလဲၤဆူဖုပဖုအိၣ်န့ၣ်, လဲၤဆူလဲၤဆူလၢဖုအိၣ်န့ၣ်, ပကလဲၤလၢဖုအိၣ်ခဲမုၢ်ဆ့ၣ်န့ၣ်, ဖုဒုးအိၣ်လၢက့ဒဲန့ၣ် အဃိန့ၣ်ဒုးပကလဲၤဆူအအိၣ်နီၤ. ဖုန့ၣ်ဒုးအိၣ်လၢက့ဒဲဖးယံာ်လံ အိၣ်လၢက့ဒဲန့ၣ်ကန့ၢ်လၢအနံၣ် 10 ဘျဲၣ်ဃၣ်ဃၣ်ယဲၢ်လံနီၤ အဃိန့ၣ်ဒုး ပကလဲၤဟးလၢဖုအအိၣ်နီၤ. ဖဲန့ၣ်ဘျီန့ၣ်နီၤ လူဘံၤန့ၣ် မုၢ်ဆ့ၣ်ထီၣ်သီတနံၤန့ၣ်ဂီၤဂီၤနီၤ မၤန့ၢ်ဖိဆံၣ်သၣ်တယီဘီန့ၣ်, ဒီးဘၣ်တဲစးဖဲန့ၣ် ပိာ်လိာ်သးခံဒီးအပၢ်လူဘံၤခံဂၤန့ၣ်ဖျီနီၤ, လဲၤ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 တုၤလၢဖုသးပှၢ်တဂၤန့ၣ်အိၣ်ဘျီန့ၣ်နီၤ ဘၣ်တဲစးဖဲန့ၣ်လဲၤဟ့ၣ်ဝဲဒၣ်ဖိဆံၣ်သၣ်တယီဘီနီၤ. ဖဲန့ၣ်ဘျီန့ၣ် လူဘံၤန့ၣ်လဲၤဃ့တၢ်သးကညီၤတဲဝဲ, လဲၤတဲဒၣ်ဖုသးပှၢ်န့ၣ် တဲဖုဧၢနီၤ, ဖုဖးဒိၣ်ဧၢ နဲဒၣ်န့ၣ်ဒုး မ့ၢ်သ့မ့ၢ်ညီန့ၣ်နီၤ မၤစၢၤကွၢ်ဝဲဒၣ်ယဖိခွါစးဖဲတဂၤအံၤနီၤ, အဝဲဒၣ်အံၤဒီးနးကီလီၤ, ကဲလီၤဖိၣ်ဃဲဆၢခိၣ်ဂ့ၤလီၤ မ့ၢ်ဘၣ်တဲနီၤ. ဖဲန့ၣ်ဘျီန့ၣ် ဖုဖးဒိၣ်န့ၣ်နီၤ တဲဒီး မ့ၢ်ဝဲလဲၣ် ကဲထီၣ်ဖိၣ်ဃဲဆၢခိၣ်ဒီးကလီၤဒီး အမိၢ်န့ၣ် သရၣ်မုၣ်မ့ၢ်ယၤ, အမိၢ်ဖဲသိၣ်လိတၢ်န့ၣ်, အါ လူဘံၤတဲဘၣ်ဖုဖးဒိၣ်န့ၣ် တဲဖုဧၢ, သံကွၢ်လၢတဂ့ၤနီၤ မ့ၢ်တဲနၤဒုးလီၤသူၣ်ဆါသးဆါလီၤ. အမိၢ်န့ၣ်သိၣ်လိတၢ်ဆၢကတီၢ်န့ၣ် တမျူးတမျၢ်ဘၣ်ဃးလၢရွှေတံခွါအဖှဲးန့ၣ်, ဟဲလီၤဘျီန့ၣ်နီၤ, ဟဲလီၤဒွဲၣ်အူထီၣ်ပဟံၣ်ပဃီန့ၣ် နတနၢ်ဟူယၤနၤ, နၢ်ဟူဘၣ်ဖုတဲ, ဖုနာ်က့ဒီးအိၣ်လၢက့ဒဲယါဒီး အိၣ်ကၠီၤစုၤဘၣ်ဒ်တမုၢ်ထူၣ်ကျဲအဃိန့ၣ် ဖုတသ့ၣ်ညါက့ဘၣ်. ဖဲန့ၣ်နီၤ ဘၣ်ဃးလၢလူဘံၤအဖုဖးဒိၣ်န့ၣ် တဲကၠီၤဝဲဒၣ်လူဘံၤယါန့ၣ်နီၤ. ဖဲန့ၣ်ဘျီဒီး ဘၣ်တဲလူဘံၤတဲဝဲဒၣ်လၢ ဘၣ်ဃးလၢစးဖဲအမိၢ်န့ၣ်ဒုးတအိၣ်လၢၤဘၣ်နီၤဖု, ပှၤမၤတရီတပါညါတဂၤဝံၤတဂၤ တဂၤဝံၤတဂၤ ပှၤမၤတုၤလၢအသံန့ၣ်. ဖဲန့ၣ်ဝံၤဘျီန့ၣ်နီၤ ဘၣ်ဃးလၢဖုဖးဒိၣ်န့ၣ် တဲဝဲဒၣ် မၤတဘၣ်လၢၤဘၣ်လံၤခွါဧၢ လိၤဖိဧၢနီၤ. ဖဲန့ၣ်ဖုဖးဒိၣ်န့ၣ် တဲဝဲဒၣ်ဒ်လဲၣ်န့ၣ် တလိၣ်ဘၣ်. ဘၣ်ဃးလၢဖုဒုးကဟ့ၣ်နၤဖုထၢၣ်ဖးဂီၤတဖျၢၣ်အံၤလီၤ. တမ့ၢ်လၢအဂုၤအဂၤဒုး ဖုဟ့ၣ်နၤတအိၣ်လၢၤဘၣ်. ဖုဟ့ၣ်နၤတၢ်အဂုၤအဂၤဒုးတအိၣ်ဘၣ်. ဖုကဟ့ၣ်နၤဖုထၢၣ်ဖးဂီၤတဖျၢၣ်အံၤနီၤ. နမ့ၢ်ဟးဒ်လဲၣ်ဒ်လဲၣ်န့ၣ်နီၤ ဝံၤအီၤ, ဝံၤဖဲနလိၤန့ၣ် ဘၣ်ဃးလၢဖုထၢၣ်တဖျၢၣ်န့ၣ် တမ့ၢ်တၢ်ဂုၤတၢ်ဂၤဘၣ်. တမ့ၢ်တၢ်လၢအဂ့ၤအဝါဒိၣ်ဒိၣ်မုၢ်မုၢ်ဘၣ် ဘၣ်ဆၣ်သနာ်က့ဝံၤနီၤ. ဘၣ်ဃးလၢဖုထၢၣ်တဖျၢၣ်အံၤန့ၣ်နီၤ ဖုန့ၢ်ဘၣ်တမီၢ်လံဘၣ်. ဘၣ်ဃးလၢဖုထၢၣ်တဖျၢၣ်အံၤန့ၣ်နီၤ ဘၣ်ဃးညါလၢတၢ်ဒုၣ်တၢ်ထုဒိၣ်ဒိၣ်မုၢ်မုၢ်လၢအလီၤတိၢ်လီၤဆီဒုးတအိၣ်ယံၤဘၣ်. ဘၣ်ဆၣ်နာ်က့အိၣ်ထဲတမံၤလၢထၢၣ်တဖျၢၣ်အံၤန့ၣ်နီၤ နမ့ၢ်ဟးဝံၤအီၤန့ၣ် မ်နသုတပာ်တပြးလီၤနၤ ကိၤလၢပှၤဟံၣ်ခီၣ်ထံးတဂ့ၤ လၢပှၤဟံၣ်သၣ်လၣ်ပူၤတဂ့ၤ. မ့တမ့ၢ်အခီန့ၣ် ဘျးထီၣ်လၢအလီၢ်အကျဲမ့တမ့ၢ်န့ၣ် ဝံၤဃါလၢနလိၤနီၤ. ဘၣ်ယိၣ်ထဲတမံၤလၢမ်လၢထွံၣ်န့ၣ်နီၤ သုတခးနထၢၣ်တဖျၢၣ်တဂ့ၤ. တကးဒံးဘၣ် ပှၤအါဒံအါဂၤမ့ၢ်ဂ့ၤ, ပှၤမုၣ်ပှၢ်မ့ၢ်ဂ့ၤ, ပှၤဖုပှၢ်မ့ၢ်ဂ့ၤ, ပှၤဖိသၣ်တဂ့ၤ, မ်သုတစံၣ်ညီဘၣ်နထၢၣ်တဖျၢၣ်အံၤဒီး ခးကပၤဘၣ်နထၢၣ်တဖျၢၣ်တဂ့ၤနီၤ. ပာ်အီၤမ့ၢ်ဂ့ၤမ့ၢ်ဝါက့ၤနီၤ လၢနကျီနကျါန့ၣ် တကးဒံးဘၣ်န့ၣ် ဘၣ်ဃးလၢတလါတဘျီ တလါတဘျီန့ၣ်နီၤ, မၤနၢမူမၤနၢခဲးအီၤက့ၤ တကးဒံးဘၣ်န့ၣ်, နကွၢ်မ့ၢ်တဘၣ်လိာ်ဘၣ်စးဘၣ်န့ၣ် ပှ့ၤန့ၢ်ကီး မၤန့ၢ်ကီးဒီးဖိဆံၣ်သၣ်တယီဘီ ဟ့ၣ်န့ၢ်ကီးဒီးဖိဆံၣ်သၣ်တယီဘီတစဲးတစဲးနီၤ. ဖဲန့ၣ်ဘျီန့ၣ်နီၤ ဖုဖးဒိၣ်န့ၣ် တဲဘၣ်ဝဲဒၣ်စးဖဲယါန့ၣ်ဝံၤလီၤန့ၣ်, လူဘံၤန့ၣ်ကွၢ်လီၤဝဲဒၣ်စးဖဲမဲာ် ဖိခွါဧၢနီၤ, တိၢ်နီၣ်မုာ်ဘၣ် ဖုဝဲန့ၣ် ဖုထၢၣ်တဖျၢၣ်အံၤနီၤ, ပှၤနပၢ်အံၤဒုးဟဲဃ့ဖးယံာ်လံနီၤ တန့ၢ်ဘၣ်ထၢၣ်တဖျၢၣ်အံၤန့ၣ်, ပၢ်ဃ့ဖးယံာ်လံ ပၢ်ဃ့တန့ၢ်ဘၣ်နီၤ. ခီဖျိလၢနဖုဖးဒိၣ်န့ၣ် သူၣ်ကညီၤသးကညီၤနၤအဃိန့ၣ်နီၤ, ဟ့ၣ်လီၤနၤလီၤ. ပှၤဖဲန့ၣ်န့ၣ် စးဖဲန့ၣ်နီၤ သူၣ်ခုသးခုညါ တဲဝဲဒၣ်, စံးဘျုးစံးဖှိၣ်ဒၣ်ဖုဖးဒိၣ်န့ၣ်လီၤနီၤ. တဘျီန့ၣ်လူဘံဒီးစးဖဲခံဂၤန့ၣ်နီၤ စံးဘျုးစံးဖှိၣ်ဝဲဒၣ်ဖုဖးဒိၣ်ဝံၤဘျီန့ၣ်နီၤ မ့ၢ်ဘၣ်တဲန့ၣ် ကၢထီၣ်ခံလီၤန့ၣ် ဟဲက့ၤဝဲဒၣ်လီၤနီၤ. ပှၢ်စးဖဲန့ၣ်ဖဲန့ၣ်ဘျီန့ၣ်နီၤ န့ၢ်ဘၣ်ဒီးထၢၣ်တဖျၢၣ်ဘျီဒီး ပှၢ်သးခုရၣ်တဲဝဲ န့ၢ်ဘၣ်ဒီးထၢၣ်တဖျၢၣ်ဘျီန့ၣ်နီၤ ပှၢ်တဘျီန့ၣ်ဒုးန့ၣ် ပာ်ဝဲဒၣ်လၢကျိၤလိၤလၢကျိၤခံန့ၣ် ပာ်ဝဲမူနီၢ်လီၤ. ပှၢ်ကိးမုၢ်နံၤကိးမုၢ်နံၤန့ၣ် ဝံထီၣ်န့ၣ် ဟးကွၢ်ညီကနၤန့ၣ် ဖဲန့ၣ်စးဖဲနာ်က့ ဒိၣ်တဖိသၣ်ခွါပျိၢ်ဖိထီၣ်လံနီၤ မ့ၢ်တဲလၢအဖုၣ်န့ၣ် ကိးလၢ12နံၣ် 16နံၣ် 17နံၣ်အရွဲၣ်ဘျီန့ၣ်နီၤ စးဖဲန့ၣ်တဲဘၣ်လူဘံန့ၣ် ပၢ်ကိးဝဲလၢပၢ်လီၤ ပၢ်ဧၢနီၤ, တဘျီဒုးယဲဒုး ယအိၣ်လၢသဝီပူၤဘျဲၣ်လံနီၤ, ယအဲၣ်ဒိးဟးအံၤလီၤ. အဃိန့ၣ်န့ၣ် ယအဲၣ်ဒိးလီၢ်ကီနတၢ်တမံၤယဲ ဒ်သိးလၢနကဟ့ၣ်ယၤမး, ယကဃ့နၤတၢ်တမံၤနီၤ, တမ့ၢ်လၢယကဃ့နၤလၢတၢ်ဂုၤတၢ်ဂၤလၢအဂုၤအဂၤဘၣ်, ဘၣ်ဆၣ်သနာ်က့ ယအဲၣ်ဒိးဃ့နနးဖးထီတဘ့ၣ်န့ၣ်လီၤနီၤ. လူဘံန့ၣ် ကွၢ်လီၤစးဖဲမဲာ်တဲဝဲဒၣ် ဖိခွါဧၢနီၤ, နမ့ၢ်ဟးန့ၣ် ဟးလၢအဂ့ၤကတၢၢ်နီၤ, မ့ၢ်သ့မ့ၢ်ညီန့ၣ်နီၤ မုၢ်တနံၤန့ၣ်နီၤ, ယအဲၣ်ဒိးလၢနကဟဲက့ၤဟးဆူယအိၣ်ဒီး မ့ၢ်ဘၣ်တဲန့ၣ်နီၤ စးထီၣ်မုၢ်တနံၤညါဒီးဆူမဲာ်ညါနာ်က့နီၤ, ဘၣ်ဃးလၢပှၤပိာ်မုၣ်ပိာ်မၢၤမ့ၢ်ဂ့ၤ လၢယဖိယမါလၢယမါမ့ၢ်ဂ့ၤနီၤ ယတဟံးလၢၤဘၣ်နီၤ, ယကအိၣ်က့ၤကၠီပှၢ်ဂ့ၤယၤတဂၤလီၤနီၤ. ဒီးနမ့ၢ်ဟဲက့ၤလၢယအိၣ်ဒီး ဆူမဲာ်ညါနမ့ၢ်ဟဲက့ၤဘၣ်ဖုးလၢယအိၣ်ဒ်န့ၣ်နီၤ ဟဲက့ၤကွၢ်ဟုၣ်က့ၤယၤဒီး ဟဲက့ၤကွၢ်သံက့ၤယၤနီၤ. မ့ၢ်ဘၣ်တဲန့ၣ်လူဘံန့ၣ်နီၤ တဘျီန့ၣ်ဒုး ကွၢ်လီၤစးဖဲမဲာ်လီၤန့ၣ် လူဘံတၢ်န့ၣ်ဟီနီၤ မဲာ်ထံလီၤ, စးဖဲန့ၣ်မဲာ်ထံလီၤလီၤ. တဘျီန့ၣ်နီၤ စးဖဲကွၢ်လီၤလူဘံမဲာ်တဲဝဲဒၣ် ယၤနာ်က့နီၤ, ယမ့ၢ်တသံဒံးဘၣ်ဒုးန့ၣ်နီၤ, ယမ့ၢ်တသံဒံးဘၣ်န့ၣ်နီၤ, ယကဟဲက့ၤဆူနအိၣ်ဒံးနီၤ, ကိးဝဲဒၣ်လၢပၢ်လီၤနီၤ, ယကဟဲက့ၤဆူနအိၣ်ဒံး ပၢ်လူဘံနီၤ. ဖဲလီၤန့ၣ် စးဖဲန့ၣ်တဘျီန့ၣ် လူဘံန့ၣ်နီၤ, ဟ့ၣ်လီၤဝဲဒၣ်ဒီးနးဖးထီတဘ့ၣ်လၢ တဲဝဲဒၣ်အပၢ်လၢညါကနးတဘ့ၣ်န့ၣ် ဟ့ၣ်လီၤဆူစးဖဲဝဲန့ၣ်လီၤ. ဖဲန့ၣ်ဘျီန့ၣ် စးဖဲန့ၣ်နီၤ, တဘျီန့ၣ် ဘၣ်ဃးလၢစးဖဲဒီး ပကကိးဝဲလၢဖုလီၤနီၤ, ပကိးလၢဖုစးဖဲနၤ ပှၢ်, ပကိးလၢစးဖဲ စးဖဲမၤသး အဝဲမၤသးတမျိုးအံၤနီၤ, ပကိးလၢဖုစးဖဲဒ်နၤတဘျီညါ, ဘၣ်ဃးဖဲန့ၣ်ဘျီနီၤ ဖုစးဖဲန့ၣ်နီၤ, အဝဲဒၣ်န့ၣ်တဘျီညါန့ၣ်ဒုး ပှၢ်ဖုလီၤလၢသဝီပူၤလံ တဘျီန့ၣ်, ဒီးညါဘီၣ်ညါကၢ်ဒံးလီၤဖဲန့ၣ်ခါန့ၣ် ဖုစးဖဲန့ၣ်နီၤ, ညါကၢ်ဒံးလီၤ. ကဘၣ်17နံၣ် 18နံၣ် ဖဲပှၤနၢ်လီၤသးအိၣ်ဒီးဂံၢ်ဒီးဘါဆၢကတီၢ်န့ၣ်ဒၣ်, န့ၣ်ထံၣ်အဝဲအိၣ်ဒီးအပၢ်လူဘံန့ၣ်နီၤ, အလူဘံန့ၣ်သိၣ်လိဘၣ်ဃးလၢတၢ်ထိဒီးန့ၢ်က့ၤ, တၢ်ကျီဒီးန့ၢ်က့ၤနီၤ ဖဲန့ၣ်, တစဲးတမှဲၤမး, လိာ်ခိၣ်တြီၢ်ကစၢ်ပှၤသးပှၢ်တဲဝဲန့ၣ်လီၤ. တကးဒံးဘၣ်န့ၣ်နီၤ, စးဖဲန့ၣ်နီၤ အဝဲန့ၣ်သ့ၣ်ညါဘၣ်ဃးလၢ အဖုဖးဒိၣ်တဂၤန့ၣ် ဟ့ၣ်အီၤထၢၣ်တဖျၢၣ်န့ၣ် တမ့ၢ်ထၢၣ်ကလီကလီဘၣ်န့ၣ်နီၤ တဲဝဲဒၣ်ထၢၣ်တဖျၢၣ်န့ၣ် အဂ့ၢ်တစဲးဒီပုၢ်ဝဲၢ်နီၤ, ပကတဲဘၣ်ဃးလၢထၢၣ်တဖျၢၣ်အဂ့ၢ်တစဲးတဲဝဲ, ထၢၣ်တဖျၢၣ်န့ၣ်နီၤ, မ့ၢ်ဝဲဒၣ်သီခါဖးဒိၣ်လၢညါကၢတဂၤနီၤ, သီခါဖးဒိၣ်လၢညါကၢတဂၤန့ၣ်, လၢအသံနၤဧၢတဲဝဲ, အသံန့ၣ်နီၤ ဘၣ်ဃးလၢထၢၣ်တဖျၢၣ်န့ၣ် ပှၤဒွဲၣ်အူန့ၣ်တကဲဘၣ်တဲဝဲ, ပှၤဒွဲၣ်အူတကဲဘၣ်, ပှၤကျီန့ၣ်တညါဘၣ်, ဖဲန့ၣ်ဆၢကတီၢ်ဘျီန့ၣ်နီၤ ဘၣ်ဃးလၢသီခါဖးဒိၣ်ဖုသီခါဖးဒိၣ်တဂၤန့ၣ်သံနီၤ, သံဘျီန့ၣ် တဲဝဲဒၣ်ပှၤလဲၤကုၢ်ဝဲနၤဧၢနီၤ, ပှၤလဲၤကုၢ်ဝဲဒၣ်ဘၣ်ဃးလၢပှၤလဲၤကုၢ်အီၤနီၤ, ပှၤလဲၤကုၢ်ဒီးတၢ်ဘီသ့ၣ်တဖၣ်န့ၣ် အူထီၣ်လၢကၠီၣ်ဘၣ်ဆၣ်သနာ်က့နီၤ ပှၤဆွံနုာ်ဃုာ်ဒီးထၢၣ်တဖျၢၣ်န့ၣ်, ပှၤဆွံနုာ်ဃုာ်ဒီးထၢၣ်တဖျၢၣ်န့ၣ်ဘျီန့ၣ်နီၤ ထၢၣ်တဖျၢၣ်န့ၣ်န့ၣ် ပှၤတအူဘၣ်ဘျီန့ၣ်နီၤ, မ့ၣ်အူလုၢ်ဖျိးထီၣ်နၤ, မ့ၣ်အူလုၢ်ဖျိးထီၣ်, ဘၣ်တဲမ့ၣ်အူလုၢ်န့ၣ်နီၤ ကဲထီၣ်ဖျိးထီၣ် မ့ၣ်အူလုၢ်ထီၣ်ဖးဒိၣ်ဖးဆူၣ်န့ၣ် ဖျိးထီၣ်ဘျီန့ၣ်နီၤ ဘၣ်တဲထၢၣ်တဖျၢၣ်န့ၣ်ဖျိးထီၣ်လီၤနၤ, ဘၣ်ဃးလၢဖုဖးဒိၣ်ဖုသီခါတဂၤန့ၣ်ဒီး ဘၣ်ဃးလၢအတၢ်ဘီဂုၤဂၤဒ်န့ၣ် အူလၢကၠီၣ် အထၢၣ်တဖျၢၣ်လီၤလၢတအူဘၣ်လီၤနီၤ တဲဝဲ, ထၢၣ်ဖးဂီၤတဖျၢၣ်န့ၣ် တအူဘၣ်နၤ, ထၢၣ်တဖျၢၣ်န့ၣ်ဖျိးထီၣ်လၢကလံၤအူဘျီန့ၣ် မ့ၣ်အူတဲာ်ထီၣ်လီၤဖျိးထီၣ်လၢတၢ်ဖီခိၣ်န့ၣ်, ဖျိးထီၣ်ဘျီန့ၣ်နီၤ ဘၣ်တဲဖဲန့ၣ် လူဘံယၤဖုဖးဒိၣ်တဂၤဃီလၢဟ့ၣ်လီၤက့ၤဝဲဒၣ်လၢစးဖဲတဂၤန့ၣ်န့ၣ် ဖုဖးဒိၣ်တဂၤန့ၣ်နီၤ လူၤဖီၣ်ဝဲဒၣ်ထၢၣ်တဖျၢၣ်လီၤ, တဲဝဲဒၣ်ပှၤအါဒံအါဂၤနီၤ ပှၤသူၣ်က့သးပှၢ်နာ်က့တစှၤဂၤဘၣ်တဲဝဲ, ဘၣ်ဃးလၢပှၤလဲၤကုၢ်ဝဲဒၣ်သီခါဖးဒိၣ်သ့ၣ်တဖၣ်န့ၣ်နီၤ, ပှၢ်မ့ၢ်ဘၣ်တဲန့ၣ် ပှၤလူၤဖီၣ်ထၢၣ်တဖျၢၣ်ကိးဒံနီၢ်ဂၤဒဲးနီၤ ပှၤတန့ၢ်ဘၣ်နီတဂၤဘၣ်, ဖဲန့ၣ်န့ၣ် တဲဝဲဒၣ် န့ၢ်ဝဲဒၣ်ဖဲလီၤလၢလူဘံယၤဖုဖးဒိၣ်တဂၤန့ၣ်ဖီၣ်ဝဲန့ၣ်နီၤ, တုၤမ့ၢ်လၢလူဘံယၤဖုဖးဒိၣ်တဂၤန့ၣ် ဖီၣ်ဝဲန့ၢ်ထၢၣ်တဖျၢၣ်န့ၣ် န့ၢ်ဝံထီၣ်ဝဲလၢအလိၤတဘျီဃီန့ၣ်နီၤ, ပှၢ်တဲဝဲဒၣ်ဘၣ်ဃးလၢပှၤသူၣ်က့သးပှၢ်သ့ၣ်တဖၣ်နာ်က့ ဒီးဃဲဒီးဘီန့ၣ်နီၤ တဲဝဲဒၣ် ဒီးဘၣ်တဲပှၤလဲၤကုၢ်ပှၤညီန့ၣ် ပှၤကၠီဒီးဃဲဒီးဘီကလၢ်တဲဝဲ, ဖဲန့ၣ်န့ၣ်နီၤ ဘၣ်ဃးလၢလူဘံန့ၣ် အဖုန့ၣ်နီၤ ဖုဖးဒိၣ်တဂၤန့ၣ်နီၤ, တုၤမ့ၢ်လၢန့ၢ်ဘၣ်ထၢၣ်တဖျၢၣ်န့ၣ်နီၤ ဘၣ်တဲလၢပှၤလၢအဂုၤအဂၤနာ်က့ လူၤဟံးန့ၢ်ဝဲဒၣ်ထၢၣ်တဖျၢၣ်န့ၣ်က့လီၤ, တဂၤဒီးတဂၤန့ၣ် အဲၣ်ဒိးန့ၢ်ဘၣ်ထၢၣ်တဖျၢၣ်န့ၣ်လီၤနီၤ, ဖဲန့ၣ်ဆၢကတီၢ်န့ၣ် တဂၤတဂၤန့ၣ်ဒီး မူၤဒီးသ့ၣ်တနီၤ မူၤဒီးသ့ၣ်တနီၤမူၤတဲဝဲ, ဒီးတနီၤနီၤန့ၣ် အီတၢ်ထံတပှၢ်တၢၢ်န့ၣ် မူၤက့ရံၣ်မူၤကူရူၤထုးထီၣ်ဃဲထုးထီၣ်ဒီးကျီဝဲဒၣ်ဘၣ်ဃးလၢ လူဘံယၤဖုဖးဒိၣ်တဂၤန့ၣ်လီၤနီၤ, ကျီလူၤဘံယၤဖုဖးဒိၣ်န့ၣ်နီၤ ပှၤကျီဒီးဃဲဒီးဒီန့ၣ်နီၤ တနုာ်ဘၣ်ကျါတဘျီန့ၣ်, တုၤမ့ၢ်လၢလူၤဘံယၤဖုဖးဒိၣ်န့ၣ် န့ၢ်ထီၣ်ဝဲဒၣ်ထၢၣ်တဖျၢၣ်န့ၣ် ဝံထီၣ်လၢအလိၤဘျီန့ၣ်နီၤ ပှၤကျီတနုာ်လၢၤဘၣ်နၤ, တုၤမ့ၢ်လၢကျီနုာ်လီၤ အဝဲစံၣ်ဖျိးလီၤ, လၢစံၣ်ဖျိးပှၤလူၤဖှိၣ်အဘျီန့ၣ်နီၤ အဝဲနာ်က့ တဘျီန့ၣ်ဒုးတၢ် ပှၤလူၤကျီတဘၢဘၢန့ၣ်ဘျီန့ၣ် အဝဲကစၢ်ဒီသဒၢလိာ်သးအဂီၢ်နာ်က့ဒုး ထုးထီၣ်ဃဲတဘ့ၣ်အံၤလီၤတဲဝဲ, တုၤမ့ၢ်လၢထုးထီၣ်ဃဲဘျီန့ၣ်နီၤ ပှၤဟဲမၤဘူးအီၤတဘူၣ်နီတဂၤလၢၤဘၣ်ဖဲန့ၣ်န့ၣ်နီၤ, ဘၣ်ဃးဝဲဒၣ်လၢထၢၣ်တဖျၢၣ်န့ၣ် အဂ့ၢ်အကျိၤဘၣ်ဃးလၢ ဖုဖးဒိၣ်လၢလူၤဘံယၤဖုဖးဒိၣ်န့ၣ်နီၤ အအိၣ်န့ၣ် ဘၣ်ဃးလၢထၢၣ်တဖျၢၣ်န့ၣ် အဂ့ၢ်အကျိၤအိၣ်ဝဲဒၣ်ဖဲတုၤဖဲန့ၣ်လီၤနီၤ, ဒီးတုၤမ့ၢ်ဝဲဒၣ်လၢလူၤဘံယၤဖုဖးဒိၣ်န့ၣ် ဟ့ၣ်လီၤဝဲဒၣ်လၢဖုစးဖဲဘျီန့ၣ်နီၤ တဘျီန့ၣ်ဖုစးဖဲန့ၣ် ဝံထီၣ်ထၢၣ်တဖျၢၣ်နာ်က့ဒုးဖျိးအံၤလီၤ တဘျီအံၤန့ၣ်နီၤ, တုၤမ့ၢ်လၢဖုစးဖဲန့ၣ်နီၤ ဟးလီၤဝဲလၢဟံၣ်ပူၤဖဲတၢ်လီၢ်တၢ်ကျဲဖဲန့ၣ်ဘျီန့ၣ် အဝဲန့ၣ်လဲၤဟးလၢခီၣ်လီၤ, တဟးဒိးလ့ၣ်လၢၤဘၣ်နၤ, လဲၤလၢခီၣ်န့ၣ်နီၤ တဘျီန့ၣ်ဒုး ဒီးနးဖးထီတဘ့ၣ်လၢ အချၢဃံန့ၣ်တဲဝဲ, နးဖးထီတဘ့ၣ်န့ၣ် အိၣ်ဒီးတြီမုၣ်နီၢ်လီၤ, မၤပှၤကဲဝဲဒၣ်ပျံၤမုၣ်နီၢ်လီၤ နးဖးထီတဘ့ၣ်, ဒီးအထၢၣ်ဖးဂီၤတဖျၢၣ်န့ၣ် ဖျီတဲဝဲဒၣ်, လဲၤလီၤ, လဲၤလၢကျဲန့ၣ် လဲၤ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 နၤ တဲဝဲဒၣ် လဲၤတိၢ်ကီၢ်ဒီးပယီၤတဒူၣ်တဲဝဲ, ပယီၤတဒူၣ်န့ၣ်တစှၤဘၣ်, ကအိၣ်ညါ 15 ဂၤညါတဲဝဲဒၣ် ပယီၤတဒူၣ်န့ၣ် ဆ့ၣ်နီၤအီတၢ်ထံဧါ ဆ့ၣ်နီၤအီသံးဧါနီၤ, ပှၤကိးပသူကိးပတီၤလီၤနၤ, အဝဲသ့ၣ်တဖၣ်န့ၣ်နာ်က့န့ၣ်နီၤ ရဲၣ်လီၤဝဲဒၣ်ဒီးအလ့ၣ်တခိၣ်တခိၣ်တခိၣ်နီၤ, ပှၤတီဝဲဒၣ်ဘုဘ့ၣ်ဟုသး တီမနုၤလဲၣ်တသ့ၣ်ညါဘၣ်နီၤ, ဖဲန့ၣ်ဆၢကတီၢ်န့ၣ် ဘၣ်ဃးလၢဖုစးဖဲန့ၣ် ကွၢ်ကၠိကၠီၤစုယံၤတစဲးနီၤ, ဒီးဖုစးဖဲနီၣ်ဆိလၢခိၣ်န့ၣ် လဲၤထုးထုးလီၤ တဒွးလၢတၢ်ဂုၤတၢ်ဂၤဘၣ်, ဖုစးဖဲန့ၣ်ဒွးလီၤတဘျီဒုးပိာ်ခွါလီၤ, တဘျီဒုးဆီဖါတဘိပှ့ၤလီၤ, တအိၣ်ဒီးမ့ၢ်ဘၣ်ကျီဒီးကျီ မ့ၢ်ဘၣ်ယါဒီးယါလီၤ တစးဝဲလၢၤဘၣ်, ဒီးမ့ၢ်ဘၣ်တဲန့ၣ်နီၤ ဖုစးဖဲန့ၣ် ပိာ်ထီၣ်ကျဲန့ၣ်လဲၤလီၤ, ပှၤလဲၤလဲၤလဲၤဘူးထီၣ်ဝဲဒၣ်လၢ တဲဝဲဒၣ်ပယီၤတဒူၣ်န့ၣ် အီၣ်တၢ်အီတၢ်လီၢ်ဘျီန့ၣ်နီၤ, ပှၤတဲဝဲဒၣ်အိၣ်စ့ၢ်ကီးဒီးဒဲဖဲန့ၣ်တဖျၢၣ် တဲဝဲဒဲတဖျၢၣ်န့ၣ် တမ့ၢ်လၢဒဲဖိဒဲကဲဘၣ် ဒဲဖးဒိၣ်တဖျၢၣ်, ဒ်သိးလၢပှၤဆါဝဲဒၣ်သံးမ့ၢ်ဂ့ၤ ပှၤဆါဝဲဒၣ်တၢ်ထံမ့ၢ်ဂ့ၤ, ပှၤဆါအီၣ်မ့ၤမ့ၢ်ဂ့ၤ ပှၤဆါတၢ်အလီၢ်ဖဲန့ၣ်တတီၤနီၤ ဘၣ်ဝဲဒၣ်လၢကျဲဖးဒိၣ်ကပၤတဲဝဲ, ကျဲန့ၣ်နီၤ လၢညါကၢန့ၣ် အါတက့ၢ်လၢပှၤဟးလၢလ့ၣ်သ့ၣ်တဖၣ်န့ၣ်နီၤ, ပှၤဟးလၢလ့ၣ်သ့ၣ်တဖၣ်န့ၣ်လီၤ. ဘၣ်ဃးလၢဖုစးဖဲန့ၣ်ဒုးဟးလၢခီၣ်လီၤနၤ, တၢ်ကိၢ်ပှံၢ်လံတက့ၢ်ဒီးတၢ်နံၤညါ တၢ်ကိၢ်တၢ်ဒုး တၢ်ကိၢ်ဖးဆူၣ် တၢ်ကိၢ်ဖးဆါနၤ, ပျီပူၤယါန့ၣ် အါတက့ၢ်တၢ်ကိၢ်လီၤ. ဖုစးဖဲန့ၣ်လဲၤတုၤဝဲဒၣ်ဖဲ ပှၤဒဲတဖျၢၣ်န့ၣ်အပူၤလီၤန့ၣ်နီၤ, ဖုစးဖဲနာ်က့ဒုးစ့အိၣ်တဘးခံဘးအံၤ တအါယံဘၣ်နီၤ ဖဲန့ၣ်ကအိၣ်အလွံၢ်ဘးယဲၢ်ဘးယဲၢ်လၢကျီလၢကျါန့ၣ်နီၤ, မ့ၢ်ဘၣ်တဲဖဲန့ၣ် စ့တဆိတဘှဲ စ့တသ့တပၢၤဒၣ် နပှ့ၤဝဲဒၣ်န့ၣ်ဖးအါဒံးဒီး ဖဲန့ၣ်နီၤ ဖုစးဖဲန့ၣ်လဲၤတုၤဖဲန့ၣ်ဘျီန့ၣ်နီၤ ဖုစးဖဲန့ၣ် လဲၤဃ့အီထံနီၤ တဲဝဲ, လဲၤဃ့အီထံဘျီန့ၣ် ပယီၤန့ၣ်တဲအီၤလၢ တဲလၢပယီၤကျိာ်နီၤ ဒီပုၢ်ဝဲၢ်သ့ၣ် ဘၣ်ဆၣ်နာ်က့ပတဲလၢပှၤကညီကျိာ်လီၤနီၤ, မ့ၢ်ပယီၤဆိၣ်အီၤ ပယီၤထုအီၤ ပယီၤဆိၣ်ငါလံငါထိအီၤတသ့ၣ်ညါဘၣ်, အဝဲန့ၣ်ဖုစးဖဲန့ၣ်နီၤ နၢ်ပၢၢ်ပယီၤကျိာ်က့ၤ တဲဝဲပှၤန့ၣ်, ဘၣ်မနုၤဃိလဲၣ်န့ၣ်နီၤ အပၢ်န့ၣ် လၢညါကၢအပၢ်န့ၣ်ကဲပယီၤနီၤ, အတဲပယီၤဘျဲးလီၤ တၢ်လၢဖုစးဖဲန့ၣ် တဲပယီၤဘျဲး တဲပှၤကညီဒီးဘျဲးလီၤ, ဒီးမ့ၢ်ဘၣ်တဲနီၤ ဖုစးဖဲဒၣ် ပှၤကညီဒီးပယီၤသွံၣ်ကျဲၣ်ကျီဝဲပှၤန့ၣ် သးနာ်က့ဒုးမၤသး အဂ့ၤထီၣ်တတိၢ်တိၢ် အဂ့ၤထီၣ်တတိၢ်တိၢ် အၢထီၣ်တတိၢ်တိၢ်တကးဒံးဘၣ် ဆိကမိၣ်ထီၣ်လၢအမိၢ်လၢပှၤမၤသံအမိၢ်, ပှၤမၤသံမၤဝီအမိၢ်အၢအၢသီသီတကးဒံးဘၣ်ဒီး ပှၤကမၤသံအီၤန့ၣ်, အဝဲဒၣ်န့ၣ်နီၤ လၢအသးပူၤန့ၣ် တၢ်သူၣ်အၢသးခံးန့ၣ် အိၣ်ဃာ်လၢအသးပူၤလံ. တဘျီန့ၣ် ပယီၤသ့ၣ်တဖၣ်န့ၣ် ဆိၣ်အီၤလီၤဖဲအဝဲနုာ်လီၤလၢ ပှၤဒၢးပူၤဖဲန့ၣ် ဆၢကတီၢ်ဖဲပှၤဒဲတဖျၢၣ်န့ၣ်အပူၤဆၢကတီၢ်န့ၣ် ပယီၤသ့ၣ်တဖၣ်ဆိၣ်အီၤထုအီၤနီၤ, အဝဲန့ၣ်ဒုးတကးဘၣ်နီၤ, ဝၣ်ဃီၤလၢတၢ်ကပၤန့ၣ် လဲၤဒၢၣ်အီထံနီၤ, လဲၤဘျၢၣ်ထီၣ်ထံတခွးနီၤ, လၢကအီလီၤဝဲန့ၣ် ပယီၤတဂၤဟဲဃီၤညီထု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 လၢအအိၣ်န့ၣ်နီၤ, ပဂီၢ်ညီထံခွးတဖျၢၣ်န့ၣ် လီၤတဲာ်ဖၢနီၤ. ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ် ကွၢ်ဃီၤပယီၤဂၤန့ၣ်တဘျးလီၤနီၤ, တတဲနီတမံၤဘၣ်, ပယီၤတဂၤန့ၣ် စးထီၣ်သံကွၢ်မံၤလီၤနီၤ တဘျီန့ၣ်, ပယီၤတဂၤန့ၣ်သံကွၢ်မံၤနၤ, နမံၤယါလဲၣ်နီၤ, ကိးဝဲလၢထွံၣ်နီၤ, ထွံၣ်နမံၤယါလဲၣ်နီၤ. ဖဲန့ၣ်ဘျီန့ၣ်နီၤ ဖုစးဖဲနာ်က့ကိးကၢ်ဝဲဒၣ်ပယီၤတဂၤန့ၣ်လၢထွံၣ်လီၤနီၤ. ဖဲန့ၣ်ဆၢကတီၢ်ပယီၤန့ၣ်ဒုးပှံၢ်ထီၣ်ဘျီန့ၣ်နီၤ, ပယီၤန့ၣ်သံကွၢ်နမံၤယါလဲၣ်နီၤ. ဖဲန့ၣ်ဘျီန့ၣ် ဖုစးဖဲန့ၣ်တဲအီၤဒ်အံၤနီၤ, ယမံၤန့ၣ်စးဖဲ, စးဖဲနီၤ, စးဖဲန့ၣ်အိၣ်တဖဲလီၤ, အိၣ်ဝဲဒၣ်ဖဲစးဖဲတဖဲလီၤနီၤ, စးဖဲ ခံစးဖဲသၢစးဖဲတအိၣ်ဘၣ်နီၤ, ယၤန့ၣ်ယမံၤမ့ၢ်စးဖဲနီၤ. ပှၤပယီၤတဂၤန့ၣ်ဒုးန့ၣ် နံၤကဝဲပျီကဒီသူၣ်ပှံၢ်ထီၣ်သးပှံၢ်ထီၣ်ခွဲးတံၢ်လိာ်သးဒီဖှဲးဘျီန့ၣ်နီၤ, နံၤဆဲးအဲး နံၤဆါသးဝဲဒၣ်စးဖဲန့ၣ်လီၤ, ဖုစးဖဲန့ၣ်လီၤနီၤ တဘျီန့ၣ်. ဖုစးဖဲန့ၣ်ဒုးကွၢ်တၢ်လံၤဝါလံၤဝါနီၤ, ကွၢ်ထီၣ်ဒီးပှၤဒဲကစၢ်တဂၤန့ၣ်နီၤ, ပှၤဒဲကစၢ်တဂၤန့ၣ်ဒုးနီၤ တသီၣ်တသဲလၢၤဘၣ် တနံၤယံၣ်ဘၣ်, တအိၣ်ဃူဘၣ်ညီနီတကပၤယံၣ်ဘၣ် ဘၣ်ဃးလၢဒဲကစၢ်တဂၤနီၤ, ဒ်မ့ၢ်ဒဲကစၢ်ဒီးဆါဝဲဒၣ်တစဲးတမှဲၤအသိးန့ၣ်နီၤ, အိၣ်အ့စ့လီၤ. ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ် ကွၢ်ဝဲဒၣ်လံၤဝါလံၤဝါ ဖုစးဖဲန့ၣ် ဟဲက့ၤဃီၤဒွးတၢ်လီၢ်တတီၤဒုးတပဲၢ်ဘၣ်မး, ဘၣ်ဃးလၢပှၤဒဲခီၣ်ထံး ပှၤတၢ်ကတ့ကနိးဒီးဟံၣ်ထူၣ်ဟံၣ်ဖီယါတပဲၢ်ဘၣ်, ကဝၢ်ဃီၤလၢတၢ်ပျီပူၤတစဲးနၤ ပှၤတဒူၣ်ဆ့မုာ်လဲၣ်, ကဝၢ်ဃီၤလၢပှၤလ့ၣ်ကျါ ပှၤလ့ၣ်ကပၤလၢပှၤပာ်လီၤ ပှၤပျဲအိၣ်ဘှံးအကျီၢ်တၢ်ကပၤလၢတၢ်ပျီပူၤတစဲးနၤ, ဖုစးဖဲတဘျီန့ၣ် ဝၢ်ဃီၤလၢတၢ်ပျီပူၤနီၤ ဖုစးဖဲဝၢ်ဃီၤလၢတၢ်ပျီဘျီန့ၣ် ပယီၤသ့ၣ်တဖၣ်န့ၣ် ဝၢ်ဃီၤလီၤတဲဝဲ, ပယီၤသ့ၣ်တဖၣ်န့ၣ်နီၤ မူၤထီၣ်လံတဂၤတဂၤန့ၣ် မူၤပြံတဲဝဲ, မူၤထီၣ်တကးဒံးဘၣ်န့ၣ်နီၤ လၢအကျါတနီၤနီၤန့ၣ်ဒုးပှၤနၤ, သူၣ်ဂဲၤဖးခူလၢကယးဝဲဒၣ်ဖုစးဖဲန့ၣ်လီၤ. တဘျီန့ၣ် ဖုစးဖဲဝၢ်ဃီၤတၢ်ကပၤန့ၣ် တုၤမ့ၢ်တလၢဃီၤတၢ်ကပၤန့ၣ် ဖုစးဖဲထုးထီၣ်နးဖးထီလီၤနၤတဲဝဲ, တုၤမ့ၢ်လၢဖုစးဖဲထုးထီၣ်နးဖးထီဘျီန့ၣ်နီၤ ပယီၤသ့ၣ်တဖၣ်န့ၣ် နာ်က့ထုးထီၣ်ဃဲထုးထီၣ်ဒီ ဖုလီၤလီၤနၤ တဘျီန့ၣ် ဟီၣ်ခိၣ်ခုၣ်ဖးတဲဝဲ ဖုစးဖဲကျီလီၤတဘျီန့ၣ် ကျီ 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 ဖုစးဖဲမၤသံပယီၤတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ, တဲဝဲဒၣ်ပယီၤကအိၣ်15ဂၤန့ၣ်, ဖုစးဖဲန့ၣ်နီၤ မၤသံဘိၣ်ကလၢညါ ပာ်မူဝဲတဂၤလီၤ. ပာ်မူဝဲတဂၤန့ၣ်နီၤ ဖုစးဖဲတဲအီၤဒ်လဲၣ်န့ၣ်, ဖုစးဖဲကွၢ်တံၢ်လီၤမဲာ်တဲဝဲဒၣ်လၢ ယပာ်မူနၤန့ၣ် အခီပညီန့ၣ် ယပာ်မူနၤန့ၣ် ယအဲၣ်ဒိးလၢပှၤအါဒံအါဂၤကသ့ၣ်ညါဘၣ်ဒံးယဂ့ၢ်ယကျိၤ, က့ၤတဲဘၣ်ဘၣ်ဃးလၢနသမူသကိးဘၣ်ဃးလၢပယီၤသ့ၣ်တဖၣ်န့ၣ်န့ၣ်, က့ၤတဲဘၣ်, တၢ်လၢဖုစးဖဲ တၢ်လၢစးဖဲန့ၣ် အိၣ်တစးဖဲလီၤ တအိၣ်ခံစးဖဲဘၣ်. က့ၤတဲဘၣ်နသမူသကိးန့ၣ် ဒ်သိးလၢပှၤကသ့ၣ်ညါယဂ့ၢ်ယကျိၤ, လီၢ်ခံန့ၣ် ပှၤမ့ၢ်နၢ်ဟူဘၣ်ယမံၤန့ၣ် မ်ပှၤသုတမၤဘူးယၤတဂ့ၤ ဒီးမ်ပှၤသုတမၤဆိးယၤတဂ့ၤ, မ်ပှၤကပျဲယၤခီလီၤလီၤ မ်ပှၤကပျဲပူၤပျဲလဲၤယၤ, ပှၤတဘၣ်မၤတံာ်တာ်ယၤတဂ့ၤနီၤ. ဖဲန့ၣ်ဘျီန့ၣ်နီၤ ပယီၤတဂၤန့ၣ်ဒုးကွၢ်ထီၣ်ဖုစးဖဲမဲာ်န့ၣ်နီၤ စုဒ့တနီၤခီၣ်ဒ့တနီၤ ဆံၣ်ဆါဘၣ်သးတပှၢ်တၢၢ်ပျံၤတၢ်တပှၢ်တၢၢ်န့ၣ်နီၤ, ဟးမးတသ့လၢၤဘၣ်တဲဝဲ, ကနီၤကရဲၣ်စုဒ့တနီၤခီၣ်ဒ့တနီၤလၢာ်နၤ, ဖဲန့ၣ်ဖုစးဖဲတဲအီၤက့ၤကွံာ် ဖဲန့ၣ်ဆၢကတီၢ်န့ၣ် ပယီၤတဂၤန့ၣ်နီၤ တခွ့ဒၣ်လၢလ့ၣ်ခိၣ်န့ၣ် တီၢ်ညါလ့ၣ်တိၤကျိၤတိၤကျိၤန့ၣ် စံၣ်ကဒၢလီၤမၢ်ပ့ၤနီၤ. ဖဲန့ၣ်န့ၣ် ဖုစးဖဲန့ၣ် ဝၢ်ဃီၤလၢ ပှၤဒဲတဖျၢၣ်န့ၣ်အပူၤန့ၣ် လဲၤဆ့ၣ်နီၤအီထံဃဲဃဲနီၤ. လဲၤဆ့ၣ်နီၤအီထံဃဲဃဲဘျီန့ၣ်နီၤ ပှၤဒဲကစၢ်တဂၤနာ်က့ဒုးကွၢ်ထီၣ်ဖုစးဖဲမဲာ်န့ၣ်နီၤ, ဖုစးဖဲအစုဒ့လိၤကဲဒီးတၢ်သွံၣ်တၢ်စီၤယဲ အဒီဖးထီတဘ့ၣ်န့ၣ် အနးဖးထီတဘ့ၣ်န့ၣ် အလိၤနာ်က့ကဲဒီးတၢ်သွံၣ်တၢ်စီၤယဲ ပှၤဒဲကစၢ်တဂၤန့ၣ် ပျံၤတၢ်လၢာ်ကၠီဒီးတဘျီန့ၣ်, ဒဲကစၢ်တဂၤနီၤ တဲဒၣ်ကလုၢ်ကနီၤကရဲၣ်နၤ, ကွၢ်ထီၣ်ဖုစးဖဲမဲာ်တဲဝဲဒၣ် ဖိဒိၣ်ခွါဧၢ, မ့ၢ်နကလဲၤဖျိ နကလဲၤတုၤဖဲလဲၣ်နီၤ ဖိဒိၣ်ခွါ, ဒီးနမံၤယါလီၤ. စးဖဲ စးဖဲ, ယၤန့ၣ်ယမံၤပှၤကိးလၢဖုစးဖဲလီၤနီၤ စးဖဲလီၤ. အဃိန့ၣ် ပှၤဒဲကစၢ်တဂၤန့ၣ်ဒုးကွၢ်ဃီၤဝဲဒၣ်စးဖဲမဲာ်တဲဝဲဒၣ်နၤ ပှၤ ဖိဒိၣ်ခွါဧၢ, ယတထံၣ်ဘၣ်ဒ်သိးပှၤဒ်သိးနၤ ဖဲတၢ်လီၢ်တၢ်ကျဲဖဲပှၤဒ်သိးနၤန့ၣ်နီၤ ယတထံၣ်ဘၣ်နီတဂၤဒံးဘၣ်နၤ. ဖဲလီၤန့ၣ် စးဖဲန့ၣ် တပိၢ်အါတတဲယၤဘၣ် တဘျီန့ၣ်ဒုး ဃ့ဝဲဒၣ်ပှၤဒဲကစၢ်တဂၤန့ၣ် နမံၤတအိၣ် နမံၤဆွံတအိၣ်ယၤနီၤ, ယအဲၣ်ဒိးနမံၤဆွံတကဲနီၤ, မ့တမ့ၢ်န့ၣ် ယကလဲၤဆူမဲာ်ညါသဝီတဖျၢၣ်န့ၣ် ဘူးကတုၤလံဧါနီၤ. ဒီးဒဲကစၢ်န့ၣ် ဖိဒိၣ်ခွါဧၢ အီၣ်မ့ၤအီထံအံၤ, ဖါတံၢ်ကဟ့ၣ်လီၤလိာ်နၤဒီးကၢ်တကၢ်တပီၢ်အံၤ နကၠီကၢ်တကၢ်တပီၢ်န့ၣ် လဲၤဟီ, ဒီးနလဲၤအီၣ်လၢကျဲန့ၣ် တကးဒံးဘၣ်န့ၣ် ကၠီဒီးအဝဲဖါတံၢ်မံၤဆွံ မ့တမ့ၢ်နအီၣ်မ့ၤဖဲအံၤန့ၣ် ဒီးဖါတံၢ်ဟ့ၣ်လီၤခီလီၤနၤဒီးကၢ်တကၢ်တပီၢ်နီၤ. ဒီးဖဲန့ၣ်ဘျီန့ၣ် ဖါတံၢ်လီၤန့ၣ် ဟ့ၣ်လီၤဝဲဒၣ်ဖုစးဖဲကၢ်တကၢ်တပီၢ်ဘျီန့ၣ်နီၤ. ဖုစးဖဲန့ၣ် အီၣ်မ့ၤအီထံဖဲန့ၣ် ဃဲဃဲဝံၤလီၤန့ၣ်နီၤ, ပှၤဝံထီၣ်ဝဲဒၣ်ဒီးအထၢၣ်ဖးဂီၤတဖိတဖျၢၣ်န့ၣ်နီၤ, ဒီးအနးဖးထီလၢအလိၤတဘ့ၣ်လီၤန့ၣ်, လၢထၢၣ်တဖျၢၣ်န့ၣ်အပူၤန့ၣ် ဆွံန့ၣ် ကၢ်တကၢ်တပီၢ်တဲဝဲ, ဖျီလီၤ လဲၤလီၤ တဘျီန့ၣ် လဲၤ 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 ပှၤမုၢ်ဟါလီၤလံ, မုၢ်ဟါလီၤလံနီၤ. ပှၤကွၢ်ကၠိလၢသဝီန့ၣ်နီၤ ပှၤဒွဲၣ်ကဲၤထီၣ်မ့ၣ်အူ ပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ စံၣ်ဝ့ၢ်စံၣ်ဝီၤဂဲၤကလံၣ်ပၢ်ကဝ့ၤ, ပှၤဒွဲၣ်ထီၣ်ဒီးဆိန့ၣ်လၢသဝီသ့ၣ်တဖၣ်န့ၣ်အပူၤန့ၣ် သဝီဖးဒိၣ်တဖျၢၣ်န့ၣ်အပူၤနီၤ ပှၤဒွဲၣ်ထီၣ်ဒီးဆိတဆိ တဆိနီၤ. ဖဲလီၤန့ၣ် ဖုစးဖဲန့ၣ်လၢစ့ပျီပူၤန့ၣ် တဲဝဲဒၣ်လၢ ပှၤလီၢ်ဘိပူၣ်ခိၣ်ဖးဒိၣ်အဖီခိၣ်န့ၣ်နီၤ, ဖုစးဖဲထီၣ်ဆ့ၣ်နီၤဃဲ ကွၢ်စူၣ်တၢ်ကယီကယီနီၤ, တနၤဒုးကဘၣ်လဲၤမံလၢသဝီပူၤ မ့ၢ်ကဘၣ်မံဖဲပှၤလီၢ်ဘိပူၣ်ခိၣ်ဖဲလဲၣ်နီၤ. ဖုစးဖဲဒွးအၢ လီၢ်ဘိပူၣ်ခိၣ်ဖဲနာ်က့မံပဲလီၤ, ပှၤခဲမနၤဒုးတၢ်ကဂၢၢ်တလိၣ်ဘၣ်, နာ်က့ဒုးဝၣ်ပူၣ်ဒီးပှၤလီၢ်ဘိဘၣ်ဘၣ်ဒီးကမံလၢလီၢ်ဘိကျါဖဲလီၤနီၤ. ဖဲလီၤန့ၣ် ဖုစးဖဲန့ၣ်နီၤ တနၤန့ၣ်န့ၣ် လၢပှၤလီၢ်ဘိပူၣ်ကျါန့ၣ်နီၤ, ဝၣ်ဘၢထီၣ်ခိၣ်ဘၣ်ဂီၢ်ဘၢလံဧါ ဘၢလီၤန့ၣ် တီလီၤမံနီၤ, မံကသါသီၣ်ဃီဃီ မုၢ်ဆ့ၣ်ထီၣ်ဂီၤဂီၤ ဆီဖါအိၣ်သီၣ်လံဧါ, ဆီဖါအိၣ်သီၣ်လံဧါဘျီန့ၣ်နီၤ, ဖုစးဖဲန့ၣ်ဝၢ်ဃီၤဆူသဝီပူၤနီၤ, လဲၤဃီၤတုၤလၢသဝီဘျီန့ၣ် လဲၤဃ့အီၣ်မ့ၤဃ့အီၣ်ထံနီၤ, လဲၤဃ့အီၣ်မ့ၤဃ့အီၣ်ထံဘျီန့ၣ် မ့ၢ်ဘၣ်တဲပှၤသဝီဖိသ့ၣ်တဖၣ်နာ်က့နီၤ, ပှၤသ့ၣ်တဖၣ်နာ်က့ အဲၣ်တူၢ်တံၢ်တူၢ်တမှံၤနီၤ, ဒုးအီၣ်မ့ၤဒုးအီၣ်ထံနီၤ, ဖုစးဖဲန့ၣ်အီၣ်မ့ၤအီထံဖဲန့ၣ်ဃဲဃဲဘျီန့ၣ်နီၤ, ပိာ်သကိးတဲသကိးတၢ်ဘှၢဘှၢနီၤ. ဖဲန့ၣ်ဆၢကတီၢ်န့ၣ်နီၤ, မ့ၢ်ဘၣ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤ ဘၣ်ဒီးဝဲဒၣ်လၢပှၤကဖျီသးတဖျီနီၤ တဲဝဲ, ဘၣ်ဝဲဒၣ်လၢပှၤကဖျီသးတဖျီဘျီန့ၣ်န့ၣ် ပှၤတဲဘၣ်ဝဲဒၣ်လၢဖုစးဖဲန့ၣ်နီၤ, ဖိဒိၣ်ခွါဧၢနီၤ, တဘၣ်လဲၤဆူတၢ်လီၢ်တၢ်ကျဲဒ်လၢအဂုၤအဂၤတဂ့ၤနီၤ, ဖဲဖဲန့ၣ် ပသဝီပူၤန့ၣ် အိၣ်စ့ၢ်ကီးဒီးတၢ်တ့တၢ်ဖျီနီၤ, ခဲမုၢ်ဆ့ၣ်ဒုးပှၤကဖျီသးအဃိန့ၣ်န့ၣ် တနံၤညါအံၤနီၤ နမ့ၢ်ချုးမ့ၢ်ဒါန့ၣ်နီၤ, အိၣ်ဘှံးအိၣ်သါနီၤ, တၢ်ဖျီမ့ၢ်ဝံၤမး နမ့ၢ်အဲၣ်ဒိးလဲၤက့ၤဆူတၢ်လီၢ်လၢအဂုၤအဂၤန့ၣ် မံတ့ၢ်ဖဲတသီခံသီနီၤ, အဃိန့ၣ်ဒီးလဲၤက့ၤဆူတၢ်လီၢ်လၢအဂုၤအဂၤနီၤ. ဖုစးဖဲဒီးဒွးဒီးဒီး ပှၤအါဒံအါဂၤနီၤ, ပှၤသူၣ်ပှၢ်သးပှၢ်တနီၤတဲအီၤလၢ အိၣ်တ့ၢ်အိၣ်တ့ၢ်တၢ်ဖျီဖဲနီၤ, အီၣ်တၢ်ဖျီနီၤ, ပှၤကဖျီသးဖဲတဖျီအဃိန့ၣ်န့ၣ် ဖုစးဖဲန့ၣ်အိၣ်တ့ၢ်နီၤ တၢ်နံၤညါန့ၣ်, တုၤမ့ၢ်လၢဖုစးဖဲန့ၣ် အိၣ်တ့ၢ်ဖဲန့ၣ်ဘျီနီၤ အဝဲန့ၣ်ဝၢ်လီၤဆူသဝီခၢၣ်သးနၤဧၢ တဲဝဲ. တုၤမ့ၢ်လၢဝၢ်လီၤဆူသဝီခၢၣ်သးဘျီန့ၣ်နီၤ, အ့ သဝီတဖျၢၣ်ဒၣ်မုာ်မး တဲဝဲ. နကွၢ်လံန့ၣ်ဃီၤထူၣ်, နကွၢ်လံန့ၣ်ဃီၤထူၣ်, နကွၢ်လံန့ၣ်တခီထူၣ်, နကွၢ်လံန့ၣ်တိၢ်ရ့ၣ်ထူၣ်, နကွၢ်လံန့ၣ်နီၤ ထံမူၤတရူးထူၣ်, နကွၢ်လံန့ၣ် အ့ မုာ်မးနီၤ. ဒီးပှၤသဝီဖိသ့ၣ်တဖၣ်န့ၣ် ဃူမး တဲဝဲ သဝီတဖျၢၣ်န့ၣ်န့ၣ်. ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ် တုၤမ့ၢ်လၢလဲၤဘျီန့ၣ် ထံၣ်ဝဲဒၣ်လၢပှၤဒိလီၤထီၣ်နီၤ, တကးဒံးဘၣ်နီၤ ပှၤမၤသံလီၤဆီ, ဖဲလီၤန့ၣ် ပှၤဒိလီၤထီၣ် ပှၤဒိလီၤဆီ ပှၤသ့ၣ်တဖၣ်နီၤ ကတဲာ်ကတီၤတၢ်အီၣ်တၢ်အီလၢအတဂၤလၢအလီၢ် တဂၤလၢအကျဲ တနီၤခွဲပျီတၢ်, တနီၤနီၤတ့လီၤဝဲဒၣ်ဘၣ်ဃးလၢတၢ်အီၣ်တၢ်အီခိၣ်ဆ့ၣ်နီၤ, ဘၣ်ဃးလၢခိၣ်အီၣ်မ့ၤတၢ်လီၢ်န့ၣ်နီၤ ပှၤရဲၣ်လီၤခိၣ်အီၣ်မ့ၤဖးလဲၢ်ဖးထီ တဲဝဲဒၣ်. ဒ်သိးဖီဝါသ့ၣ်တဖၣ် ဒ်သိးတၢ်တ့တၢ်ဖျီတဘျီအဂီၢ်န့ၣ်နီၤ, တၢ်အီၣ်တၢ်အီသ့ၣ်တဖၣ်န့ၣ် ပှၤရဲၣ်လီၤလၢပှၤတမှံၤပှၤတပျီၤသ့ၣ်တဖၣ် ဖီဝါသ့ၣ်တဖၣ်မ့ၢ်ဂ့ၤ, ဖီသူဖီဝါအဂီၢ်န့ၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖုစးဖဲန့ၣ်လၢပှၤကျါန့ၣ် လဲၤမၤစၢၤတၢ်က့နီၤ, လဲၤမၤစၢၤဝံၤဒီးနးဖးထီတဘ့ၣ်တဲဝဲ, ဒီးထၢၣ်ဖးဂီၤတဖျၢၣ်, မၤစၢၤတၢ်ဘှၢဘှၢနီၤ, မၤစၢၤတၢ်ယံာ်လီၤ လၢကျီလၢကျါန့ၣ်နီၤ ပှၤ ဖဲန့ၣ်န့ၣ် တဲဝဲဒၣ်ဘၣ်လၢ တဲဝဲဒၣ်မုၢ်ဟါလီၤမုၢ်လီၤယဲၢ်ဘီ ယဲၢ်ဘီလီၤန့ၣ်, ဖီဝါသ့ၣ်တဖၣ်န့ၣ် ဟဲတုၤဖှိၣ်နၤဧၢ တဘျီနီၤ, ပှၤဖီဝါဟဲတုၤဖှိၣ်လီၤန့ၣ် သဝီဖိသ့ၣ်တဖၣ်န့ၣ် လဲၤခိးလီၤဃာ်ဖီဝါခိၣ်န့ၣ် တဲဝဲဒၣ်လၢ လဲၤထီၣ်မံဖဲန့ၣ်ဖဲန့ၣ်လၢပှၤဟံၣ်ဖဲန့ၣ်ဖဲန့ၣ်ဖဲန့ၣ် ပှၤတဲကတဲာ်ကတီၤတၢ်ဃဲဃဲနီၤ. ဟါလီၤခီ ဟါလီၤခီဘျီန့ၣ်နီၤ မ့ၢ်ဘၣ်တဲပှၤကိးဒုးအီၣ်ဖီဝါမ့ၤ, တချုးလၢပှၤကိးဒုးအီၣ်ဖီဝါမ့ၤဆၢကတီၢ်ဒံးဘၣ်နီၤ ပှၤလၢအဝါသနၢ်မ့ၢ်ဘၣ်အိၣ်ဒ်သိးလၢ အီသံးသ့ၣ်တဖၣ်န့ၣ်နီၤ, ပှၤအီလီၤနၤ, တၢ်တဟါန့ၣ်ဒုး ပှၤမၤလုၢ်အုၣ်ထါတဲဝဲဒၣ် ပှၤသူၣ်ဖှံသးညီနံၤဝဲပျီၢ်ကဒီး, ပှၤဒဲစုပှီၢ်ခီၣ်သီၣ်ကလၤ တဲဝဲဒၣ်. ပှၤဖဲန့ၣ်ဝံၤဘျီန့ၣ်နီၤ ပှၤအီတၢ်နာ်က့ ပှၤမူလီၤတဘျီန့ၣ် နၤမူယၤမူဘၣ်ဃးလၢဖုစးဖဲဒ်န့ၣ်နီၤ, အဝဲန့ၣ်ဒုးအီတၢ်ကယီကယီနီၤ, တအီဒၣ်ရဲၣ်လၢမူပျံၢ်ဘၣ်, အီတၢ်ကယီကယီဖဲန့ၣ်ဆၢကတီၢ်နီၤ အဝဲန့ၣ်ကၢထီၣ်ခံဟဲက့ၤထီၣ်ဆူလၢ ဟဲက့ၤထီၣ်လၢအဟဲထီၣ်မံလၢပှၤဟံၣ်တဂၤန့ၣ် အဟံၣ်န့ၣ်, ဟဲက့ၤထီၣ်တုၤလၢပှၤဟံၣ်ပူၤဘျီန့ၣ်နီၤ, မုၢ်ဂၤဒီးဖါတံၢ်ခံဂၤနာ်က့မ့ၢ်ပှၤလၢတဲဝဲအမၢယ့ၢ်လီၤနၤ, ထံၣ်ထီၣ်ဝဲဒၣ်ဖုစးဖဲလီၤတဲဖိဒိၣ်ခွါဧၢ နလဲၤမၤစၢၤတၢ်ဒီတနံၤညါအဃိန့ၣ် မ့ၢ်အိၣ်ဘှံးအိၣ်သါခဲမုၢ်ဆ့ၣ်န့ၣ် နကဘၣ်ဂဲၤဆၢထၢၣ်ဂီၤနီၤ. တဲဖဲန့ၣ်ဘျီဒီး မ့ၢ်ဘၣ်တဲဖုစးဖဲန့ၣ် ဟါလီၤခီမ့ၢ်အိၣ်ဘှံးအိၣ်သါမုၢ်ဆ့ၣ်ထီၣ်ဘျီန့ၣ်နီၤ, ပှၤဒိတကျီရၣ်လံ ကျိကျိကျါကျါ ကျိကျိကျါကျါ ပှၤလဲၤအိၣ်ဖှိၣ်ပှီၤပှီၤလၢတၢ်တ့တၢ်ဖျီန့ၣ်, တၢ်ဖျီဝံၤလံဧါ, ဝံၤလံဧါ ဖဲန့ၣ်ဆၢကတီၢ်န့ၣ်နီၤ, ပှၤလၢအီသံးဝံၣ်သ့ၣ်တဖၣ်န့ၣ်ဒုးအီဒီးလံ တဲဝဲဒၣ်. အီသံးတနီၤဒုး ပှၤအီတုၤလၢမူၤတပှၢ်တၢၢ်လၢမူၤလၢလီၤဘျးတဲဝဲ, ဒီးတနီၤနီၤန့ၣ်ဒုး ပှၤလၢကဘၣ်က့ၤဒံးတနီၤဒုး တၢ်တ့တၢ်ဖျီဝံၤန့ၣ် အီၣ်မ့ၤအီထံဝံၤ ကၠီဒီးထိးသိဂၤပီၢ်ဂၤပီၢ်န့ၣ်နီၤ, ပှၤဟ့ၣ်လီၤဒီး ဖီဝါသ့ၣ်တဖၣ်န့ၣ် ပှၤဟ့ၣ်လီၤဒီးထိးသိဂၤပီၢ်ဂၤပီၢ် ပှၤမၢက့ၤကၠီမး, တနီၤနီၤဒုးက့ၤလံ တနီၤနီၤဒုးက့ၤတပ့ၢ်ဘၣ်လၢၤဘၣ်နီၤ, မူၤပြံတဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, ဘၣ်ဃးဝဲဒၣ်လၢဖုစးဖဲန့ၣ် ကွၢ်ဝဲဒၣ် ပှၤက့ၤန့ၣ် ပှၤက့ၤလီၤဆီအိၣ်တဖှဲးနၤတဲဝဲ, ပှၤတဖှဲးန့ၣ်ဒုးက့ၤဒီးဒီဖိမိၢ်ဒီဖိပၢ်တဲဝဲဒၣ်, အါတက့ၢ်လၢပှၤဖိဒံဖိသၣ်လီၤ. မ့ၢ်ဘၣ်တဲန့ၣ်နီၤ ပှၤသူၣ်က့သးပှၢ်န့ၣ် တပၣ်အါအါဘၣ်, ပၣ်ဝဲဒၣ်ဖဲလၢအပၢ်တဂၤဒီးအမိၢ်တဂၤ, တကးဒံးဘၣ်နီၤ, မ့ၢ်ဘၣ်တဲလၢပှၤသးပှၢ်လၢအကျါလၢအဂၤန့ၣ် တပၣ်လၢၤဘၣ် တပၣ်ဘၣ်နီၤ. မ့ၢ်ဘၣ်တဲဖဲန့ၣ်နီၤ, ဖုစးဖဲန့ၣ်ဒုးဒွးဝဲပှၤ ဟံၣ်ဖိဃီဖိတဒူၣ်အံၤဒုးက့ၤန့ၢ်ထံဖိဒံဖိသၣ်လဲၤလဲၤဒီး ဖိမုၣ်ဖိ ဒိၣ်ထီၣ်သီ 14 နံၣ် 15 နံၣ် 16 နံၣ်နီၤ 17 နံၣ်ယါန့ၣ် အိၣ်မုၣ်ကနီၤဖိခံဂၤသၢဂၤဒီး ဖိမုၣ်ဖိလၢအဂၤရၢဆံဒံးလီၤနီၤ. ဖဲန့ၣ်ဆၢကတီၢ်န့ၣ် ဖုစးဖဲန့ၣ် ပှၢ်ကွၢ်တၢ်တခါန့ၣ် တၢ်ဘၣ်အသးတမုာ်ဘၣ်နီၤ. ဖုစးဖဲန့ၣ် လဲၤစံၣ်လူၤဝဲဒၣ်နၤ တဲဝဲ. ဖုစးဖဲလဲၤစံၣ်လူၤဝဲဒၣ်ဟံၣ်ဖိဃီဖိတဒူၣ်န့ၣ်ဘျီန့ၣ် ဖုစးဖဲတဲဝဲဒၣ်, သုကဘၣ်က့ၤကရီကလဲၣ်နီၤ. က့ၤလၢခဲမုၢ်ဆ့ၣ်မးနီၤ. မ့ၢ်သုကဘၣ်က့ၤကရီကလဲၣ် သုကက့ၤန့ၢ်ထံၣ်သုဟံၣ်ဖိဃီဖိ သုဒီဖိမိၢ်ဒီဖိပၢ်တဒူၣ်အံၤလီၤဧါနၤ. ဖဲန့ၣ်ဘျီန့ၣ်နီၤ ပှၤဟံၣ်ဖိဃီဖိလၢအပၢ်တဂၤန့ၣ် တဲကွၢ်ဒီးဖုစးဖဲမဲာ်တဲဝဲဒၣ် ဖိဒိၣ်ခွါဧၢနီၤ, ပကဘၣ်က့ၤဘၣ်မနုၤလဲၣ်. ပမ့ၢ်တက့ၤဘၣ်ဒုန့ၣ်နီၤ, ဝဲလၢပဟံၣ်ပဃီန့ၣ်နီၤ ပထီးပဆီမ့ၢ်ဂ့ၤ, ဘၣ်ဃးလၢပကျီၢ်ပပနၢ်မ့ၢ်ဂ့ၤနီၤ, ပှၤဒုးအီၣ်န့ၢ်ပထီးပဆီအဆၣ်တအိၣ်ဘၣ်, ဒီးပကျီၢ်ပပနၢ်နာ်က့ ပှၤတပျဲလီၤန့ၢ်ပှၤတအိၣ်ဘၣ်. အဃိန့ၣ်ဒုး ပဝဲသ့ၣ်တဖၣ်ဒုး ပကဘၣ်က့ၤလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲန့ၣ်ဒုး ပှၢ်ကွၢ်တၢ်တခါဒုးတညီဘၣ်နၤ, ဒီးမုၢ်ထူၣ်ထီၣ်လံတၢ်အံၤ မုၢ်ထူၣ်ထီၣ်ဒီးကက့ၤတမ့ၢ်သဝီဖးယံၤဧါ. ဖုစးဖဲန့ၣ်သံကွၢ်နီၤ မ့ၢ်သုသဝီဖးယံၤဧါနီၤ. ဒီးဘၣ်တဲနီၤ ဘၣ်တဲပှၤဒီဖိမိၢ်ဒီဖိပၢ်တဒူၣ်န့ၣ် ကွၢ်ထီၣ်ဖုစးဖဲ, ဖုစးဖဲအမဲာ်န့ၣ် ပဟံၣ်ဒုး ဟးလီၤခီလၢ 4 နၣ်ရံၣ်ဘျဲၣ်ဃၣ်ဃၣ်ဒုး ပက့ၤကတုၤနီၤ. ခဲခဲဒုး အဝဲ 11 နၣ်ရံၣ်ယါနီၤ, 10 နၣ်ရံၣ်ဒီး ဘၣ်တုၤလၢဟးလီၤခီ 4 နၣ်ရံၣ်ဘျဲၣ် 5 နၣ်ရံၣ်ဃၣ်ဃၣ်လၢမုၢ်လီၤယဲၢ်ဘီဆၢကတီၢ်တကပၤန့ၣ်ဒုး ပက့ၤကတုၤလီၤနီၤ. ဖဲန့ၣ်ဘျီန့ၣ် ဖုစးဖဲန့ၣ်ဒုး ပှၢ်တဘျီန့ၣ်ဒုး တၢ်ဘၣ်တူၢ်ဘၣ်သးတမုာ်ဘၣ်မး. ခီဖျိလၢအဝဲသ့ၣ်တဖၣ်န့ၣ် ဟဲန့ၣ်ဟဲပှၤညီအါ, ဒီးပှၤပီတံၤပီခွါလၢပှၤနီၢ်ဒိၣ်နီၢ်ထီ ပှၤသူၣ်က့သးပှၢ်သ့ၣ်တဖၣ်ဟဲအါအဃိန့ၣ်နီၤ, လၢကျဲန့ၣ် တမျိးတမျာ်မ့ၢ်အိၣ်နာ်က့နီၤ ပှၤမၤဘူးတဘူၣ်ဘၣ် ဘၣ်မနုၤဃိလဲၣ် အါတက့ၢ်လၢပှၤနီၢ်ဒိၣ်နီၢ်သွါဟဲအါနီၤ. လၢတဘျီန့ၣ်နီၤ ဟံၣ်ဖိဃီဖိတဒူၣ်န့ၣ် ကက့ၤန့ၣ် အိၣ်န့ၢ်ထံၣ်လီၤလၢ အဖိမုၣ်ဖိသ့ၣ်တဖၣ်နီၤ, တကးဒံးဘၣ် အမိၢ်ခံ အမိၢ်ဒီးအပၢ်ခံဂၤန့ၣ်န့ၣ်နီၤ, ပှၤလၢယဂီၢ်ဒုးကဲတၢ်ကိၢ်တၢ်ဂီၤနီၤ. ဖုစးဖဲတဘျီန့ၣ်ဒုး က့ၤနုာ်လၢလၢသဝီန့ၣ် လဲၤထီၣ်က့ၤကထီၣ်ဝဲဒၣ်လၢအဟဲထီၣ်လၢပှၤဟံၣ်တဖျၢၣ်န့ၣ်, ဖဲမ့ၢ်ဘၣ်ဃးလၢဟံၣ်ဖိဃီဖိတဒူၣ်န့ၣ် စးထီၣ်က့ၤလီၤနီၤ, ပိာ်ထီၣ်လ့ၣ်ကျိၤန့ၣ်က့ၤလီၤ. ဘၣ်တဲတၢ်လီၢ်လံန့ၣ် ပာ်တက့ၢ်လၢတၢ်ပၢၤလီၤနီၤ, တၢ်ပၢၤခိၣ်လဲၤလဲၤလီၤ. ဖဲန့ၣ်ပၢ်န့ၣ် ကစၢၢ်ကလိဒုးအိၣ်နာ်က့ဘၣ်ဆၣ်နာ်က့နီၤ နဘၣ်လဲၤယံၤမး, အါတက့ၢ်လၢတၢ်ပၢၤခိၣ်ဒံးလီၤ. ဖဲန့ၣ်ဆၢကတီၢ်န့ၣ် ဖုစးဖဲန့ၣ်နီၤ ဝၣ်က့ၤဝၣ်ထီၣ်ဆူပှၤဟံၣ်ပူၤလီၤန့ၣ်နီၤ က့ၤထီၣ်ယါအီၣ်တဘျုးတၢ်ယါမူနီၣ်ဘျီန့ၣ် စံးဘျုးစံးဖှိၣ်ဝဲဒၣ် ဟံၣ်ကစူၤဟံၣ်ကစၢ်ထီၣ်န့ၣ်နီၤ. ဖဲန့ၣ်ဘျီန့ၣ် ဖုစးဖဲန့ၣ်တဘျီန့ၣ်နီၤ ပိာ်ထီၣ်လူၤပိာ်ကၠိဝဲဒၣ်ဘၣ်ဃးလၢဟံၣ်ဖိဃီဖိတဒူၣ်န့ၣ်လီၤနီၤ. တဘျီန့ၣ် တုၤမ့ၢ်လၢဖုစးဖဲန့ၣ် လူၤပိာ်ကၠိဝဲဒၣ်ဟံၣ်ဖိဃီဖိတဒူၣ်န့ၣ်ချုးဘျီန့ၣ်နီၤ, ပှၤတဲဝဲဒၣ်ဘၣ်ဃးလၢဟံၣ်ဖိဃီဖိတဒူၣ်န့ၣ်အပၢ်တဂၤန့ၣ်နီၤ, ကွၢ်ထီၣ်ဖုစးဖဲမဲာ်န့ၣ် တဲဝဲဒၣ်ဖိဒိၣ်ခွါဧၢနီၤ, ဘၣ်မနုၤဃိလၢနဘၣ်ဟဲပိာ်ပခံလဲၣ်နီၤ, ဒီးနတၢ်လဲၤလၢအဂုၤအဂၤ နတၢ်လဲၤန့ၣ် နကျဲလၢအဂုၤအဂၤ တလိၤဒီးပှၤဘၣ်လီၤ, နဒၣ်အံၤနဟဲပိာ်လၢပခံဃီ. ဖဲန့ၣ်န့ၣ်နီၤ ဖုစးဖဲတဲအီၤ, တံၤဧၢ, တမ့ၢ်ဒ်သိးတဘၣ်ကိၢ်ဘၣ်ဂီၤတဂ့ၤနီၤ, ယအဲၣ်ဒိးလဲၤဆှၢသုတုၤလၢသုသဝီနီၤ. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်န့ၣ် ယအဲၣ်ဒိးဆှၢသုလီၤ. ဘၣ်မနုၤဃိလဲၣ်န့ၣ်နီၤ ပှၤလၢယသးပူၤန့ၣ်နီၤ ယသးတနၢၤအါဘၣ်နီၤ. ဖဲအံၤန့ၣ် တၢ်လီၢ်တၢ်ကျဲဖဲန့ၣ် ဖဲအံၤတကပၤမ့ၢ် ဘၣ်ဃးလၢတမျိးတမျာ်သ့ၣ်တဖၣ်န့ၣ် နနၢ်ဟူဘၣ်က့ဧါနီၤ. ဖဲန့ၣ်ဘျီန့ၣ် ဟံၣ်ဖိဃီဖိတဒူၣ်န့ၣ်နီၤ, ဘၣ်ဃးလၢအပၢ်တဂၤန့ၣ် ကွၢ်လီၤဝဲဒၣ်ဖုစးဖဲအမဲာ်တဲဝဲဒၣ်နီၤ, ဖိဒိၣ်ခွါဧၢ, ပနၢ်ဟူဘၣ်ဝဲနီၤ, ဘၣ်မနုၤဃိလဲၣ်န့ၣ်န့ၣ်, ဒီးတမျိးတမျာ်သ့ၣ်တဖၣ်န့ၣ်နီၤ တဘျီတဘျီန့ၣ် အဝဲသ့ၣ်တဖၣ်န့ၣ် ဟးလီၤတမျိးတမျာ်တၢ်လၢကျဲမုၢ်ပူၤအိၣ်နီၤ. တကးဒံးဘၣ်န့ၣ်န့ၣ် လၢပှၤသဝီပူၤဒၣ်လဲာ် သဝီဖိလၢ သဝီလၢအမ့ၢ်ဖိသ့ၣ်တဖၣ်န့ၣ်နီၤ ဟံၣ်ဖျၢၣ်မိၢ်ဒ်သိးဖျၢၣ် 10 10 ဘျဲၣ်န့ၣ် အါတက့ၢ်လၢတမျိးတမျာ်သ့ၣ်တဖၣ်န့ၣ် လီၤတမျိးတမျာ်ဝဲဒၣ်ဆူၣ်န့ၣ်လီၤ. ဖဲန့ၣ်ဘျီန့ၣ် ဖုစးဖဲန့ၣ်နီၤ ပိာ်ထီၣ်ဟံၣ်ဖိဃီဖိတဒူၣ်န့ၣ်ခံန့ၣ် တဲသကိးတၢ်လၢကျဲန့ၣ်, တဲသကိးတၢ်ဃဲဃဲ ပိာ်ဝဲဒၣ်ဒီးပှၤဟံၣ်ဖိဃီဖိတဒူၣ်န့ၣ်အခံန့ၣ် အီၣ်ဒီးတဘျုးဃဲဃဲနီၤ. လဲၤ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 တဲဝဲဒၣ် ခီဝဲဒၣ်တၢ်ပျီဖးလဲၢ်တပျီန့ၣ်, နကွၢ်လၢတၢ်တရံးထံးန့ၣ် အိၣ်ဝဲဒၣ်ဒီးသ့ၣ်ထူၣ်ဝၣ်ထူၣ်သ့ၣ်ဖးဒိၣ်ဝၣ်ဖးဒိၣ်တၢ်တရံးထံးန့ၣ် တဲဝဲ, အိၣ်စ့ၢ်ကီးဒီးထံကျိဖိဖဲန့ၣ်တဘိနီၤ. ဖဲန့ၣ် လၢတၢ်တရံးထံးဖဲန့ၣ်န့ၣ်နီၤ, ဖုစးဖဲန့ၣ် ကွၢ်ကၠူၣ်လၢအယံၤန့ၣ် ထံၣ်ဝဲဒၣ်လၢပှၤစံၣ်ဃီၤဖျါဖဲန့ၣ်လွံၢ်ဂၤနီၤ. ဖျါသူ သူ သူ သူလွံၢ်ဂၤ. ဖုစးဖဲတဘျီန့ၣ်ဒုးတဲဘၣ်ဝဲဒၣ်ဟံၣ်ဖိဃီဖိတဒူၣ်န့ၣ်နီၤ, ဖိဒိၣ်မုၣ်သ့ၣ်ဧၢနီၤ, ဒ့မုၣ်သ့ၣ်, သုမ့ၢ်က့ၤန့ၣ်နီၤ ပလီၢ်သုသးအီၤ ဟးလၢကျဲန့ၣ်ဒီး ကွၢ်ခိၣ်ကွၢ်ဃၢၤက့ မီထီၣ်ခိၣ်မီထီၣ်နၢ်နီၤ, တဘၣ်ဝံတၢ်ဒီးဆိလီၤသုခိၣ်လဲၤလဲၤတဂ့ၤ မီထီၣ်သုခိၣ်မီထီၣ်သုနၢ်က့နီၤ. ဖဲလီၤဖုစးဖဲန့ၣ်ဒုးတဘျီန့ၣ် သ့ၣ်ညါဃါလံ, ထံၣ်ဝဲဒၣ်လၢပှၤစံၣ်ဃီၤဖျါလွံၢ်ဂၤန့ၣ်နီၤ တမ့ၢ်ပှၤကလီကလးဘၣ်. ဖျါသူ သူ သူ သူလွံၢ်ဂၤန့ၣ်ဒုး ကဘၣ်မ့ၢ်လၢပှၤအၢပှၤသီလီၤ. မ့တမ့ၢ်န့ၣ် ကဘၣ်မ့ၢ်ပှၤတဂၤဂၤလၢ ပှၤတဖှဲးဖှဲးလၢကအိၣ်ဘှံးအိၣ်သါဖဲန့ၣ်လီၤနီၤ. ဒီးတၢ်လီၢ်တတီၤန့ၣ် အိၣ်ဝဲဒၣ်ဒီးထံကျိဖိတဘိတဝဲ, ဒီးတၢ်ကပိာ်တၢ်ကပၤန့ၣ်နီၤ ဖဲန့ၣ်သ့ၣ်ထူၣ်ဝၣ်ထူၣ်ဒီးအါယတၢ်ဒီးတၢ် မ့ၢ်တဲ ပျံၤမုၢ်ဆှီၣ်ဘိန့ၣ်နီၤ ဖျါန့ၣ်နီၤ ဖျါဒ်သိးတၢ်ခဲလီၤနီၤ တၢ်လီၢ်တတီၤန့ၣ်. ဖဲန့ၣ်ဒီးဟံၣ်ဖိဃီဖိဒူၣ်တဒူၣ်န့ၣ် ဘၣ်က့ၤထီၣ်လံၣ်ကျိၤဝဲန့ၣ်န့ၣ် က့ၤထီၣ်ဝဲန့ၣ်, က့ၤထီၣ်ပိာ်ထီၣ်လံၣ်ကျိၤဒီးက့ၤထီၣ် က့ၤထီၣ် က့ၤထီၣ်တုၤညီဖဲတၢ်ကတီၢ်ထံးတၢ်တရံးထံးဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢဘၣ်တဲန့ၣ်နီၤ ဟံၣ်ဖိဃီဖိဒူၣ်ဒူၣ်န့ၣ် ကခီလီၤထံဆၢကတီၢ်န့ၣ်နီၤ ပှၤဖုလီၤညါလၢတၢ်ကပၤလၢတဲဝဲဒၣ်လၢထံကျိကပၤန့ၣ် လွံၢ်ဂၤယဲၢ်ဂၤန့ၣ် ကၠီဒီးနးဖးထီတဂၤတဘ့ၣ်တဂၤတဘ့ၣ် တဲဝဲထုးထီၣ်နးဖးထီသ့ၣ်တဖၣ်ဘျီန့ၣ်နီၤ ဟဲဝဲဝးဂီၤတံၢ်ဝဲဒၣ်ဘၣ်ဃးလၢဟံၣ်ဖိဃီဖိတဒူၣ်န့ၣ်ဒီးဖုစးဖဲန့ၣ်လီၤနီၤ. ဖဲန့ၣ်ဘျီဒီးဖုစးဖဲန့ၣ်ထုးထီၣ်နးဖးထီလီၤ. ဖုစးဖဲန့ၣ်ထုးထီၣ်နးဖးထီလီၤန့ၣ် ဖုစးဖဲတဲဝဲဒၣ်နီၤ တဘၣ်မၤတံာ်တာ်ဝဲဒၣ်ဟံၣ်ဖိဃီဖိတဒူၣ်အံၤတဂ့ၤနီၤ. အဝဲသ့ၣ်တဖၣ်န့ၣ် မ့ၢ်ဟံၣ်ဖိဃီဖိလၢ အိၣ်ဒီးဖိဒီးလံၤသ့ၣ်တဖၣ်လီၤနီၤ. တဘၣ်မၤတံာ်တာ်တဂ့ၤနီၤ. အဖိမုၣ်ဖိမၢၤသ့ၣ်တဖၣ်ဒိၣ်တၢ်ဂ့ၤဒိၣ်မး ဝံသးစူၤနီၤ. သုတၢ်လဲၤကျဲမ့ၢ်လၢအဂုၤအဂၤမ့ၢ်အိၣ်န့ၣ်နီၤ လဲၤ, တဘၣ်မၤတံာ်တာ်တဂ့ၤနီၤ. တမ့ၢ်ပှၤသ့ၣ်တဖၣ်လၢတမ့ၢ်လၢ အဝဲပှၤကျိၣ်အိၣ်စ့အိၣ်သ့ၣ်တဖၣ်ဘၣ်နီၤ. ပျဲပူၤပျဲက့ၤအီၤနီၤ, ပျဲပူၤပျဲလဲၤအဝဲသ့ၣ်နီၤ. ဘၣ်ဃးလၢဟံၣ်ဖိဃီဖိတဒူၣ်အံၤဒုး တဘၣ်မၤစိာ်တဘၣ်မၤတံာ်တာ်တဂ့ၤနီၤ. တုၤမ့ၢ်လၢဖုစးဖဲန့ၣ်နီၤ တဲဘၣ်ဝဲဒၣ်ဘၣ်ဃးလၢတမျိးတမျာ်ဒူၣ်န့ၣ်ဝံၤဘျီန့ၣ်နီၤ, တမျာ်ဒူၣ်န့ၣ်န့ၣ်နီၤ ကွၢ်လီၤဒၣ်ဖုစးဖဲမဲာ်တဲဝဲဒၣ်နီၤ, လၢနကစၢ်န့ၣ်နီၤ နတဘၣ်တဲဒၣ်အံၤန့ၣ်တဂ့ၤ, လၢနကစၢ်န့ၣ် နကဘၣ်သံဝဲဒၣ်ဖဲထံကျိနံၤဝဲလီၤနီၤ. ဖုစးဖဲတဲအီၤဒ်လဲၣ်နီၤ, တၢ်လၢယၤအံၤန့ၣ် ယမံၤလၢစးဖဲ, စးဖဲနီၤ. ဘၣ်ဃးလၢစးဖဲအံၤန့ၣ်နီၤ အိၣ်တဖဲလီၤနီၤ, တအိၣ်အါဖဲဘၣ်တဲနၤ, စးဖဲ, စးဖဲန့ၣ် တိၢ်နီၣ်ဃာ်နီၤ. ခဲကၢန့ၣ်နီၤ သုစံၣ်ခဲကၢန့ၣ် သုဃဲသုဒီဂိၢ်တ့နီၤ. ဖဲန့ၣ်ဆၢကတီၢ်ဘျီဒီး မ့ၢ်ဘၣ်တဲလၢဟံၣ်ဖိဃီဖိတဒူၣ်န့ၣ်ဒီး ဘ့ၣ်လီၤထၢၣ်ဘ့ၣ်လီၤမီၤပာ်လီၤဝဲဒၣ်ဖဲ အဝဲလၢၢ်ကျါဖဲတၢ်ကပၤဖဲထံကျိဖိကပၤဖဲလၢၢ်ကျါန့ၣ် ဘ့ၣ်လီၤထၢၣ်ဘ့ၣ်လီၤမီၤလၢာ်လံနီၤ. မ့ၢ်ဘၣ်တဲတဘျီန့ၣ်န့ၣ်နီၤ လၢတမျာ်ကျါတဂၤန့ၣ် နံၤထီၣ်ညါလၢကလုၢ်ဖးဒိၣ်န့ၣ် တဲဝဲဒၣ်ဒ်လဲၣ်နီၤ, ပှၤဘၣ်မဲာ်လီၤ, ဘၣ်ဃးလၢဒ့မုၣ်ဖိခံဂၤသၢဂၤဒုးလၢပဂီၢ်လီၤ တဲဝဲ. မ့ၢ်အမိၢ်အပၢ်ဒီးဘၣ်ဃးလၢ အတၢ်ပိာ်ခွါတဂၤအံၤဒုး ပကမၤသံခဲလၢာ် ပကကွဲအဖိမုၣ်သ့ၣ်တဖၣ်အံၤလီၤ. ဖဲလီၤန့ၣ် ဖုစးဖဲန့ၣ်နီၤ တဘျီန့ၣ် ပှၤကွၢ်တမျာ်ဒူၣ်တဲဒၣ် ကနၣ်ဝဲတလိၤလဲၣ်နၤ, လၢနကိၤဟီဒီး ဖုစးဖဲဒီးကွၢ်ဝဲဒၣ်တမျိးတမျာ်တန့ၢ်ဘၣ် သးဆါဝဲတဲလၢအသးပူၤန့ၣ် သးဆါဝဲဒီး ဖဲန့ၣ်ဖုစးဖဲတဲဝဲဒၣ်နၤ, ယတအဲၣ်ဒိးမၤသုနီတမံၤဘၣ်နီၤ, ပျဲပကျဲနီၤ, ပျဲ, နမ့ၢ်တပျဲဘၣ်ဒီး ယတၢ်ကတိၤတတိၢ်မ့ၢ်ဝံၤဒီး သုမ့ၢ်တပျဲဘၣ်, သုမ့ၢ်တစံၣ်ဘၣ်ဒီး သုမ့ၢ်တပျဲမၤဘၣ်ဒီး သုကတိၤဒီးဖုစးဖဲလီၤနၤ, သုကတိၤဒီးစးဖဲလီၤ. ဖဲန့ၣ်နီၤ တမျာ်သ့ၣ်တဖၣ်န့ၣ်ဒီး ထုးထီၣ်ဒီလီၤန့ၣ် ဟဲဖုလီၤလီၤကျီဒီးစးဖဲလီၤနၤ, စးဖဲန့ၣ်ဒီး တဘျီန့ၣ် ဖုစးဖဲန့ၣ်နီၤ ကျီန့ၣ် တၢ်ဖုစးဖဲတဒၣ်တစးဒၣ် ပှၤကျီဘၣ်န့ၣ်တစးဝဲ, လီၤဂာ်လၢနကျီသ့ၣ်ကိးဆၢ နကျီလၢကပၤလၢကပၤလီၤဒီး ဝံၤဝဲဒၣ်ဒီး ဖုသီခါဖးဒိၣ် ဖုဖးဒိၣ်လၢဟ့ၣ်အီၤထၢၣ်ဖးဂီၤဖျၢၣ်န့ၣ်န့ၣ်, တဘျီပှၤဒ့ၣ်ကျီန့ၣ် လီၤဂာ်ဒ့ၣ်မးထီၣ်နၤ ဘၣ်ဃးလၢဖုစးဖဲတဂၤ, ပှၤဒ့ၣ်ကျီနီၤ ဒ့ၣ်လူၤကျီပှၤညီ ပှၤဒ့ၣ်ကျီတံၢ်ယီၤန့ၣ် အဝဲဒ့ၣ်လူၤကျီပှၤညီလီၤနၤ, တၢ်ဖဲန့ၣ်တကၠိၢ်ဖိန့ၣ်နီၤ, ဖုစးဖဲကျီတပှၢ်တၢၢ်ဖဲန့ၣ်န့ၣ် သံဝဲဒၣ်လွံၢ်ဂၤနီၤ. ဖုစးဖဲကျီသံလွံၢ်ဂၤဘျီန့ၣ်နီၤ အိၣ်တ့ၢ်တဂၤဒၣ်တဲဝဲ, အိၣ်တ့ၢ်တဂၤန့ၣ်ဒီးကွံာ်လီၤဝဲအနးဖးထီတဘ့ၣ်န့ၣ် ကၢထီၣ်ခံစံၣ်မူသူလီၤနၤ, ဒီးဖဲန့ၣ်ဘျီန့ၣ်နီၤ, ဖုစးဖဲန့ၣ်ဃါကိးဃါတံၢ်ဝဲဒၣ်ဘၣ်ဃးလၢ အဝဲတမျာ်လၢအစံၣ်တၢ်န့ၣ်နီၤ, တိၢ်နီၣ်ဃါနီၤ, စးဖဲ, စးဖဲတိၢ်နီၣ်ဃါနီၤ တိၢ်နီၣ်ဃါတုၤလၢနသံ, ပှၤလၢအစံၣ်တၢ်န့ၣ်ဒီးစံၣ်ကိးပသူညါ မိၢ်မိၢ်ဧၢ, မၤစၢၤပပၢ်ဧၢ, မၤစၢၤစံၣ်လီၤမၢ်ပ့ၤကဒၢဆွံးတဘျီန့ၣ်, ဖဲဘျီန့ၣ်နီၤ, ဘၣ်ဃးလၢဖုစးဖဲန့ၣ်နီၤ ဟံၣ်ဖိဃီဖိတဒူၣ်န့ၣ်ဒုးစံးဘျုးစံးဖှိၣ်အီၤညါနီၤ, ဖဲန့ၣ်ဟံၣ်ဖိဃီဖိတဒူၣ်န့ၣ်နီၤ လၢအပၢ်တၢ်န့ၣ်ဒီး အမိၢ်, လၢအမိၢ်အပၢ်ခံဂၤန့ၣ်နီၤ, ပှၤဟဲနုာ်ဆဲးညါဖုစးဖဲန့ၣ်နီၤ တဲဝဲဖိဒိၣ်ခွါဧၢနီၤ, ခီဖျိလၢနၤလီၤ, မ့တမ့ၢ်လၢနၤဘၣ်ဒုး ပဝဲသ့ၣ်တဖၣ်ဒုး ပှၤမၤသံပှၤတကးဒံးဘၣ်ဒုး ပှၤကကွဲဝဲပဖိမုၣ်သ့ၣ်တဖၣ်အံၤလီၤနီၤ. ဒီးပှၤကမၤဆူၣ်မၤစီၤပဖိမုၣ်ဒုး ပဆိကမိၣ်ကမၤတဘူၣ်လၢၤဘၣ်. ဖဲန့ၣ်ဖုစးဖဲတဲအီၤနီၤ တံၤဧၢ ညါဧၢနီၤ တဘၣ်ကိၢ်ဘၣ်ဂီၤတဂ့ၤနီၤ, ဖဲဖိဒိၣ်ကဆှၢသုနီၤ တဘၣ်ကိၢ်ဘၣ်, ဖိဒိၣ်ကဆှၢသုတုၤလၢသုဟံၣ်သုဃီနီၤ သုဒူသုသဝီနၤ. ဖဲလီၤတၢ်နံၤညါန့ၣ် ဖုစးဖဲနီၤ က့ၤဆှၢဝဲဒၣ်ဟံၣ်ဖိဃီဖိတဒူၣ်န့ၣ် လဲၤဆှၢဝဲဒၣ်တုၤလၢသဝီနီၤ. လဲၤဆှၢတုၤမ့ၢ်လဲၤဆှၢတုၤလၢသဝီလီၤန့ၣ် ဟံၣ်ဖိဃီဖိတဒူၣ်န့ၣ်ဒုးန့ၣ် ပှၤစံးဘျုးစံးဖှိၣ်ညါဖုစးဖဲန့ၣ်နီၤ. ပှၤတဲဖိဒိၣ်ခွါဧၢ ဟဲထီၣ်လၢဟံၣ်လၢဃီအီၣ်မ့ၤအီထံနီၤ တကးဒံးဘၣ်န့ၣ် တဲဝဲဟံၣ်ဖိဃီဖိတဒူၣ်န့ၣ်နီၤ အဖိမုၣ်သ့ၣ်တဖၣ်န့ၣ် ပှၢ်တဂၤဒီးတဂၤန့ၣ် စံးဘျုးစံးဖှိၣ်ဝဲဒၣ်ဖုစးဖဲန့ၣ်လီၤနီၤ. လၢအဖိမုၣ်လၢအဒိၣ်တဂၤနာ်က့နီၤ ဒိၣ်ပိာ်မုၣ်ဂ့ၤမး ဖဲန့ၣ်နီၤ အဝဲန့ၣ် စံးဘျုးစံးဖှိၣ်ဝဲဒၣ်ဖုစးဖဲန့ၣ်ဘှဲဘှဲနီၤ ကိးဝဲဒၣ်လၢကၠီလၢကၠီနီၤဖဲန့ၣ် ဖုစးဖဲတဲအီၤနီၤ တဘၣ်ကိၢ်ဘၣ်ဂီၤတဂ့ၤ, ဆူမဲာ်ညါန့ၣ်နီၤ သုမ့ၢ်ဟးထီၣ်ဟးလီၤန့ၣ် ပလီၢ်သုသးနီၤ တဘၣ်ဟးဒ်သိး သုဟးဒ်သိးကအံၤလၢၤတဂ့ၤနီၤ ဟးဒီးပှၤသူၣ်က့သးပှၢ်မအါ, ပှၤနီၢ်ဒိၣ်ပှၤသူၣ်ပှၢ်သးပှၢ်မပၢ်မအါန့ၣ်နီၤ တမ့ၢ်လၢပှၤမၤဘူးသုတဘူၣ်ဘၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖုစးဖဲန့ၣ် လဲၤမံဝဲဒၣ်ဖဲဟံၣ်သဝီဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ်နီၤ ဘၣ်ဃးလၢဟံၣ်ဖိဃီဖိတဒူၣ်န့ၣ်နီၤ စံးဘျုးစံးဖှိၣ်ဝဲဒၣ်ဖုစးဖဲန့ၣ်လီၤ. ဘၣ်ဆၣ်တဲဝဲဒၣ် ပှၤတမျၢ်တဂၤဃီလၢအက့ၤစံၣ်ပူၤဖျဲးအသးတဂၤန့ၣ်နီၤ အဝဲဒၣ်န့ၣ်ဒုးက့ၤစံၣ်နၤဧၢ တဲဝဲ, က့ၤစံၣ်တုၤလၢအတၢ်လီၢ်တၢ်ကျဲဘျီန့ၣ် က့ၤတဲဘၣ်တမုာ်တမျၢ်ခိၣ်သ့ၣ်တဖၣ်န့ၣ်လီၤ အသမူသကိးသ့ၣ်တဖၣ်န့ၣ် က့ၤတဲဝဲဒၣ် ပှၤအိၣ်တဂၤနၤ, ပှၤတဂၤန့ၣ်ဒုးအမံၤဝဲဒၣ်လၢစးဖဲ စးဖဲနၤ, ပှၤတဂၤဒုး ပှၤ မၤတန့ၢ်ဘၣ် ပှၤတဂၤဒုး, ပှၤဆူၣ်ရၣ်နၤ, နကျီဒ့ၣ်ကျီန့ၣ် ဒ့ၣ်လူၤနၤလီၤ, ဒ့ၣ်ကျီန့ၣ် ဖီၣ်ညါဒီလၢအစုန့ၣ် ကၠီကၠီကျီကဒါနၤ တထံၣ်တထံၣ်ဒုးဒၣ်, ပှၤနမ့ၢ်တၢ်ဂ့ၤဝဲလဲၣ်, ပှၤတဂၤဒုး ယပျံၤတဲညီကျါလီၤ, ဒီးယသကိးဖိသ့ၣ်တဖၣ်န့ၣ်ဒုး အိၣ်တ့ၢ်ဝဲအကၠိၣ်ဒုး အိၣ်တ့ၢ်ဝဲဒၣ်ဖဲထံကျိကပၤန့ၣ်လီၤ, အဝဲသ့ၣ်တဖၣ်န့ၣ်ဒုးသံလွံၢ်ဂၤဒဲး, မ့မ့ၢ်လၢယၤဒုး ပှၤယဒီအိၣ်တ့ၢ် ယကၢထီၣ်ခံ ယဟဲက့ၤစံၣ်ဖးထီ ယထဲကူမးအိၣ်တ့ၢ်ဒံး, ပှၤတဂၤဒုးယပျံၤတဲနၤ, စးဖဲ စးဖဲန့ၣ် ယပျံၤတဲလီၤ ပှၤတဂၤဒုး ပှၤ မၤတပ့ၢ်ဘၣ် ပှၤတဂၤဒုး တုၤမ့ၢ်လၢတဲဝဲတမျၢ်ကျါတၢ်န့ၣ် က့ၤတဲစၢၤဘၣ်ဝဲဒၣ်ဘၣ်ဃးလၢအသမူသကိးမ့ၢ်ဂ့ၤ, ဒီးတမျၢ်ခိၣ်အနၢ်ဖဲအဝဲသ့ၣ်အိၣ်တၢ်လီၢ်တတီၤန့ၣ် အဝဲသ့ၣ်ကဲတမျၢ်ဖဲတၢ်လီၢ်တတီၤန့ၣ်တဖှဲးန့ၣ်နီၤ, ပှၤအဝဲသ့ၣ်တဖၣ်နာ်က့ဒီး အဲၣ်ဒိးထံၣ်ဝဲဘၣ်ဃးလၢဖုစးဖဲန့ၣ်က့လီၤတဲဝဲ, အဝဲသ့ၣ်တဖၣ်န့ၣ်ဒုးတဂၤတဂၤန့ၣ် နၢ်ဟူထီၣ်ဘၣ်ဃးလၢဖုစးဖဲအမံၤန့ၣ်နီၤ, ဒီးအပျဲၢ်ဖိပျဲၢ်လံၤအသမူသကိးသ့ၣ်တဖၣ်က့ၤ အသမူသကိးတဂၤန့ၣ် က့ၤတဲယၤအဝဲသ့ၣ်တဖၣ်ဘျီန့ၣ် အဝဲသ့ၣ်တဖၣ်နာ်က့အဲၣ်ဒိးထံၣ် အဲၣ်ဒိးသ့ၣ်ညါဝဲဘၣ်ဃးလၢဖုစးဖဲန့ၣ်လီၤနီၤ. ဒီးစးထီၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ် တမျၢ်သ့ၣ်တဖၣ်န့ၣ်နီၤ ပှၤကလီၤလၢသဝီပူၤဒီဖှဲးန့ၣ်နီၤ လီၤဝဲတဘူၣ်ယံၤဘၣ် ဘၣ်မနုၤဃိလဲၣ် ဖဲသဝီဖဲန့ၣ်န့ၣ် အါတက့ၢ်လၢပှၤသူၣ်ကၢ်သးဘီၣ်သ့ၣ်တဖၣ်အါ, မ့ၢ်ဘၣ်တဲန့ၣ်နီၤ ပှၤဖုပှၢ်သ့ၣ်တဖၣ်နာ်က့န့ၣ်နီၤ ပှၤလၢအိၣ်ဒီးဂံၢ်ဒီးဘါသ့ၣ်တဖၣ်န့ၣ်အိၣ်အါဒံး, ဒီးပှၤသူၣ်ပှၢ်သးပှၢ်သ့ၣ်တဖၣ်အိၣ်အါနီၤ သဝီတဖျၢၣ်န့ၣ်အပူၤနာ်က့န့ၣ် မ့ၢ်ဘၣ်တဲနီၤ ကျိသ့ၣ်မနုၤသ့ၣ်အိၣ်ဘၣ်ဂီၢ်အံၤလီၤ အဃိန့ၣ် တမျူးတမျၢ်န့ၣ် လီၤတဘူၣ်ကကြီဘၣ်. အဃိန့ၣ်ဒီး တမျူးတမျၢ်သ့ၣ်တဖၣ်န့ၣ် မ့ၢ်လဲၤလီၤန့ၣ်နီၤ အိၣ်လီၤလၢအဝဲသ့ၣ်တဖၣ်န့ၣ် လဲၤလီၤကွၢ်ဟုၣ်ကွၢ်စၢၤဒၣ် လဲၤလီၤလီၤတဂၤတဂၤဟးဒ်သိး ဟးလီၤဒ်သိးယိယိဖိတဂၤ လဲၤလၢပှၤဟံၣ်ပှၤဃီ ဟးထီၣ်ဟးလီၤဟးလီၤတဂၤတဂၤန့ၣ် ပှၤတသ့ၣ်ညါလၢ ဒ်သိးတမျူးတမျၢ်ဘၣ်န့ၣ်နီၤ. ဒီးဖဲန့ၣ်အကျါန့ၣ် တမျၢ်သ့ၣ်တဖၣ်န့ၣ်နီၤ ပိာ်သကိးတဲသကိးလိာ်သးတၢ်လၢ ပကလဲၤလီၤကွၢ်ဟုၣ်ကွၢ်နီၤ ပှၤတဂၤန့ၣ် မ့ၢ်ဟးထီၣ်တလၢလၢသဝီချၢန့ၣ်နီၤ ပကခိးကွၢ်ဟုၣ်အခီၣ်ခါ, မ့ၢ်တလၢထီၣ်လၢသဝီချၢန့ၣ်နီၤ ပကဘၣ်မၤဒ်လဲၣ် မ့ၢ်ဘၣ်ယါသံဒီးပကမၤသံလီၤနီၤ. တမျၢ်ခိၣ်တဂၤန့ၣ် ဟ့ၣ်လီၤတၢ်ကလုၢ်လၢအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် လၢကွၢ်ဟုၣ်ဝဲဒၣ် ဖုစးဖဲလၢမ့ၢ်ဟးထီၣ်တလၢလၢသဝီချၢဃံန့ၣ်နီၤ ကဘၣ်မၤသံန့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တမျၢ်အကျါသ့ၣ်တဖၣ်န့ၣ်နီၤ တဂၤတဂၤ ဒ်သိးလဲၤလီၤကွၢ်ဟုၣ်တၢ်န့ၣ် လဲၤလီၤလၢသဝီနၤ, ကွၢ်ဟုၣ်နၤ ဘၣ်ဃးလၢဖုစးဖဲန့ၣ် အိၣ်ဖဲလဲၣ် အိၣ်ဟံၣ်ဖဲလဲၣ်အီၤ ပှၤထံၣ်လၢအအိၣ်ဟံၣ်ဖဲန့ၣ်ဖဲန့ၣ်, အါ အီၣ်မ့ၤအီထံလဲၤလုၢ်ထံလုၢ်နိနီၤ ပှၤထံၣ်ကန့ၣ်. ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ် အဝဲန့ၣ် အိၣ်ဒီးတၢ်ပလီၢ်ထီဘိလီၤ ဘၣ်မနုၤဃိလဲၣ်န့ၣ်နီၤ တမျၢ်သ့ၣ်တဖၣ်န့ၣ် တမ့ၢ်လၢအအိၣ်ကယံၤပဒီးသဝီတဖျၢၣ်န့ၣ်ဘၣ်အဃိန့ၣ် ဖုစးဖဲန့ၣ် ပလီၢ်သးလီၤ. ဒီးဘၣ်တဲတၢ်နံၤညါန့ၣ် ဖုစးဖဲန့ၣ်နီၤ ပှၤဒွးလၢခဲမုၢ်ဆ့ၣ်အသီတနံၤဒီး ကစးထီၣ်ဟးထီၣ်ကဒါအံၤလီၤနီၤ. ဖဲန့ၣ်ဘျီန့ၣ် ဖုစးဖဲန့ၣ် ကျ့ထီၣ်အနးဖးထီတဘ့ၣ်န့ၣ် ကျ့ထီၣ်ဝဲဒၣ် ဃဲဃူဃူနီၤ, ကျ့ထီၣ်ဝဲလၢကနၣ်လၢအ့ၣ်အ့ၣ်ဘျီန့ၣ်နီၤ ဘၣ်တဲဖဲန့ၣ်ဘျီန့ၣ် ဖုစးဖဲန့ၣ် ဃ့ဝဲဒၣ်ဘၣ်ဃးလၢဖါတံၢ်တဂၤန့ၣ် ဒီးဟံၣ်ဖိဃီဖိန့ၣ်ဒီး ဖိဆံၣ်သၣ်တယီဘီန့ၣ်လီၤ. ဖါတံၢ်တဂၤန့ၣ် ဟ့ၣ်အီၤဖိဆံၣ်သၣ်တယီဘီမူနီၤ နဝဲန့ၣ် မၤကဆှဲကဆှီအဒီတဘ့ၣ်န့ၣ်မ့ၢ်ဂ့ၤ မၤကဆှဲကဆှီအထၢၣ်တဖျၢၣ်န့ၣ်မ့ၢ်ဂ့ၤ, ဒီးအဝဲအကစၢ်နာ်က့နီၤ ပှ့ၤဝဲဒၣ်အခိၣ်ဒီးဖိဆံၣ်သၣ်တယီဘီန့ၣ်လီၤ. ဖဲန့ၣ်ဘျီန့ၣ်ဒုးတၢ်တဂီၤန့ၣ်န့ၣ် အီၣ်မ့ၤအီထံဝံၤနီၤ အီၣ်မ့ၤအီထံဝံၤလီၤန့ၣ် ဖါတံၢ်တဂၤန့ၣ် အဘိၣ်ထီၣ်န့ၢ်အမ့ၤတဘိၣ်ဘျီန့ၣ် ဘၣ်တဲလၢဖါတံၢ်တဂၤန့ၣ် အဖိမုၣ်သ့ၣ်တဖၣ်နာ်က့ စံးဘျုးစံးဖှိၣ်ဝဲဒၣ်ဖုစးဖဲန့ၣ်လီၤနီၤ. ဖဲန့ၣ်ဘျီန့ၣ် တမျၢ်လၢအကျါတဂၤန့ၣ် သ့ၣ်ညါထွဲဝဲဒၣ်နၤလၢဖုစးဖဲတၢ်တဂီၤညါန့ၣ်န့ၣ် ကက့ၤလီၤကျဲန့ၣ် ကလဲၤဆူသဝီဆူမဲာ်ညါတဖျၢၣ်န့ၣ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ် တမျၢ်တဂၤန့ၣ်နီၤ တမျၢ်လၢဟဲကွၢ်ဟုၣ်တၢ်သ့ၣ်တဖၣ်န့ၣ်န့ၣ် က့ၤတဲဘၣ်သမူသကိးဒီးတမျၢ်ခိၣ်သ့ၣ်တဖၣ်လၢမုာ်မုာ်အၢအၢသီသီသ့ၣ်တဖၣ်န့ၣ် တဲဝဲဒၣ်လၢ ကဘၣ်လဲၤခိးဝဲကလဲၣ်ကလဲၣ် ကလဲၤလူၤခိးဘျီဝဲဒၣ်ဘၣ်ဃးလၢဖုစးဖဲအခိၣ်န့ၣ်လီၤနီၤ. ဖဲန့ၣ်ဘျီဒီး ဖုစးဖဲဒၣ်န့ၣ် အီၣ်မ့ၤအီထံ ပှၤဘိၣ်ထီၣ်န့ၢ်အီၤမ့ၤ ဘိၣ်ထီၣ်န့ၢ်အီၤထံဝံၤဘျီန့ၣ် အဝဲန့ၣ်လဲၤလီၤနီၤ. ဖဲန့ၣ်န့ၣ် တဲဝဲဒၣ် လၢတမျိးတမျာ်သ့ၣ်တဖၣ်န့ၣ်ဒုန့ၣ် ပှၤကတဲာ်ကတီၤထီၣ်သးဒီးသမုၣ်သကိးသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်သးဒီဖှဲး ကအိၣ်ညါပှၤကညီဂၤ 20 န့ၣ်တဲဝဲ ဒီးမ့ၢ်ဘၣ်တဲန့ၣ်နီၤ တမျာ်ခိၣ်သ့ၣ်တဂၤန့ၣ်နာ်က့န့ၣ် ပှၤမၢယုၢ်ကနၤနီၤ. ဒီးတမျာ်ခိၣ်တဂၤန့ၣ်နီၤ တဘၣ်ဃးဒီးဝဲဒၣ်လၢစွ့တထီအဖှဲးဘၣ်တဲဝဲ တမျာ်တဂၤန့ၣ် လၢအသီတဖှဲးဒီးက့နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုစးဖဲန့ၣ် ဝံထီၣ်ထၢဝံထီၣ်မီၤစံးဘျုးစံးဖှိၣ်ဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်ဝံၤဘျီန့ၣ် ကၢထီၣ်ခံလဲၤလီၤနီၤ. မ့ၢ်ဘၣ်တဲလဲၤဝဲဒၣ်တလၢသဝီန့ၣ် တယံာ်ဒိၣ်ဒိၣ်ဘၣ်ဖဲန့ၣ်ဆၢကတီၢ်န့ၣ် ဒီးမ့ၢ်ဘၣ်တဲန့ၣ် နကိးပသူနာ်က့ လၢသဝီပူၤန့ၣ် တဟူလၢၤတဝၢ်ယဘၣ်ဖဲန့ၣ်ဆၢကတီၢ်န့ၣ်နီၤ. ဖုစးဖဲန့ၣ်ကွၢ်ဃီၤလၢတၢ်ကပၤန့ၣ်နီၤ တၢ်လီၢ်တတီၤဒုးပှၤတၢ်လီၤဒ့ကျ့ၤကျီၤညီန့ၣ် ဒီးမ့ၢ်ဘၣ်တဲဖဲတၢ်မဲာ်ညါန့ၣ် ဒ်သိးပှၤဆ့ၣ်နီၤအလီၢ်ဒ်သိး ပှၤတ့ထီၣ်ခိၣ်ဆ့ၣ်နီၤအလီၢ်န့ၣ် အိၣ်ဝဲဒၣ်တတီၤနီၤ. ဒီးမ့ၢ်ဘၣ်တဲဖဲန့ၣ်လီၤန့ၣ်နီၤ ဖုစးဖဲန့ၣ်ကွၢ်ထံတၢ်ဃဲဃဲနၤ တၢ်လီၢ်တတီၤဒုးပှၤ လီၤဆီတစဲးနၤ. ဖဲန့ၣ်ဖုစးဖဲလဲၤထီၣ်ကယီကယီကယီဒီးမီၤထီၣ်ခိၣ် မီၤထီၣ်ဖုးအခိၣ်န့ၣ်နီၤ ထံၣ်ဝဲဒၣ်လၢတမျာ်သ့ၣ်တဖၣ်န့ၣ်လီၤ. တဘျီန့ၣ်ဒုး တမျာ်သ့ၣ်တဖၣ်န့ၣ် အဝဲတံၢ်လီၤဝဲဒၣ်ဖုစးဖဲန့ၣ်ဖဲန့ၣ် ဒီးတုၤမ့ၢ်လၢဝဲတံၢ်လီၤဖုစးဖဲဘျီန့ၣ်နီၤ တမျာ်ခိၣ်တဂၤန့ၣ် ဟဲတဲဝဲဒၣ်ဖုစးဖဲန့ၣ်နီၤ ပှၤ ယနၢ်ဟူဘၣ်နမံၤန့ၣ်နီၤ ယသူၣ်ခုသးခုဒိၣ်မးနီၤ သူၣ်ပိၢ်သးဝးဒိၣ်မး လၢကတိကီၢ်ဒီးကထံၣ်ဘၣ်ဒီးနၤအဂီၢ်န့ၣ်လီၤ. နမံၤန့ၣ် ပှၤကိးလၢစးဖဲမ့ၢ်ဧါ, စးဖဲ စးဖဲမ့ၢ်ဧါ. ဖဲန့ၣ်ဖုစးဖဲကွၢ်ထီၣ်တမျာ်ခိၣ်တဂၤန့ၣ် မဲာ်တဲဝဲဒၣ် စးဖဲန့ၣ်အိၣ်တစးဖဲလီၤ. စးဖဲန့ၣ်တအိၣ်ဝဲစးဖဲဘၣ်နီၤ. အဃိန့ၣ်ဒုးဒီးမၤကွၢ်မၤကွၢ်နီၤ, တဘၣ်မၤစၢၤယၤတဂ့ၤနီၤ. ယတအဲၣ်ဒိးလၢသုကဘၣ်ဒိဘၣ်ထံး, ယတအဲၣ်ဒိးလၢသုကဘၣ်ကိၢ်ဘၣ်ဂီၤဘၣ်နီၤ. ပျဲယၤနီၤ, ယတၢ်လဲၤအိၣ်န့ၣ် ယကလဲၤလီၤ. ဖဲဘျီန့ၣ်နီၤ တမျာ်ခိၣ်တဂၤန့ၣ် ကွၢ်လီၤစးဖဲဖုစးဖဲမဲာ်ဃဲ တဲဝဲဒၣ်ဒ်လဲၣ်န့ၣ် ကပျဲနၤအဂီၢ်ဒုး မ့ၢ်တၢ်ကီလီၤနီၤ. ဘၣ်မနုၤဃိလဲၣ် နမၤသံယပှၤမဟါကၢလွံၢ်ဂၤန့ၣ်န့ၣ်နီၤ, အဝဲဒၣ်န့ၣ်ဒုးတနံၤညါဒုးကဘၣ်မၤကၣ်က့ၤနၤလီၤနီၤ. အဃိန့ၣ်ဒုးဒီး နမ့ၢ်ပာ်လီၤနသးလၢနပံၣ်နကျၢၤနပ့ၣ်နမၤန့ၣ် နကဘၣ်တိကီၢ်ဒီးယၤဝဲသၢ မ့ၢ်ဘၣ်တဲဖဲလီၤန့ၣ် ဖုစးဖဲန့ၣ်နီၤ တဘျီန့ၣ်ဒုး ပှၤထုးထီၣ်ဃဲ ပှၤထုးထီၣ်ဒီလီၤန့ၣ် ဖုစးဖဲန့ၣ် ဝံၣ်ဃီၤဝဲဒၣ်ဒီလၢဝံၤဝဲလၢချၢဃံတဘ့ၣ်န့ၣ်ဃဲနီၤ, ဂုာ်ဘိးထီၣ်လၢအစုလိၤတကဲး ဒွးဒုးတဘျီဒုး ဘၣ်ယၤလီၤတၢ်ဟီ, တယၤဘၣ်ဒုးတသ့ဘၣ်နီၤ. ဖဲန့ၣ်ဆၢကတီၢ်နီၤ တမျာ်ခိၣ်ဖးဒိၣ်တဂၤန့ၣ်ဒုး ကွၢ်ထံလီၤဖုစးဖဲဃဲဃဲနီၤ ပှၤတဂၤဒုး တထဲန့ၣ်ဘၣ် ဒွးဝဲ ကွၢ်လီၤဝဲဒုး မ့ၢ်ယၤဖဲတထံၣ်ခံထံၣ်ဒုး ဘျးလီၤဝဲ တမ့ၢ်တၢ်လီၤတိၢ်လီၤဆီယကွၢ်ဒုး တအိၣ်နီတမံၤဘၣ်ပှၤအံၤ. ဖဲန့ၣ်ဆၢကတီၢ်နီၤ တမျာ်ခိၣ်တဂၤန့ၣ် တဲဘၣ်ခံဂၤပှၤသ့ၣ်တဖၣ်န့ၣ် ဖုလီၤ, ဖုလီၤ, ဒ်လဲၣ်ဒ်လဲၣ်ဒုး ဖုလီၤဒုးယၤလီၤဝဲဒၣ် ဖဲလီၤန့ၣ် ဖုစးဖဲန့ၣ် ထုးထီၣ်နးဖးထီအံၤလီၤ. တုၤမ့ၢ်လၢပှၤဖုလီၤကျီဘျီန့ၣ်, တုၤမ့ၢ်လၢပှၤဖုလီၤကျီဘျီန့ၣ် အဝဲန့ၣ် ထုးထီၣ်နးဖးထီဘျီကျီအံၤလီၤနၤ, ကျီ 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 တဲဝဲဖဲန့ၣ်န့ၣ်နီၤ တမျာ်န့ၣ်လီၤတဂၤ ကျီဒီး ကျီ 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 တမျာ်န့ၣ်လီၤဒီးသီတဂၤနၤ. ဖဲန့ၣ်ဘျီန့ၣ် ပှၤဘၣ်ဃးလၢတမျာ်ခိၣ်ဖးဒိၣ်တဂၤန့ၣ်န့ၣ်နီၤ ကွၢ်ထံဝဲဒၣ်ဖုစးဖဲန့ၣ် ဃဲဃဲ ပှၤကျီတံၢ်အီၤ အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ကျီတံၢ်ဝဲဒၣ်ဖုစးဖဲန့ၣ်နီၤ ကျီတံၢ်ဝဲအခီၣ်ကၢလါမ့ၢ်ဂ့ၤ ကျီတံၢ်ဝဲအကပၤမ့ၢ်ဂ့ၤ ကျီတံၢ်ဝဲအစုဒ့မ့ၢ်ဂ့ၤ ကျီတံၢ်ဝဲ ကျီဘၣ်ဝဲဒၣ်ဖုစးဖဲအခီၣ်ဒ့မ့ၢ်ဂ့ၤ အကပၤမ့ၢ်ဂ့ၤ အစုဒ့ခီၣ်ဒ့မ့ၢ်ဂ့ၤန့ၣ်နီၤ ဖုစးဖဲန့ၣ်တကးဘၣ် ဖုစးဖဲန့ၣ်ကျီပှၤညီဖူဖူလီၤနၤ. ပှၤဖဲန့ၣ်ဆၢကတီၢ်န့ၣ်နီၤ တမျာ်ခိၣ်တဂၤန့ၣ် ကွၢ်ထံတၢ်တခါဒုးတညီလၢၤဘၣ် ပှၤတဂၤအံၤဒုး မ့ၢ်မၤယံာ်ထီၣ်ယံာ်ထီၣ်ဒုး ယပှၤသ့ၣ်တဖၣ်ဒုးကလီၤကသံလၢာ်လီၤ. အဃိန့ၣ်န့ၣ်နီၤ ဖဲန့ၣ်တမျာ်ခိၣ်တဂၤန့ၣ်ဒုး ကွၢ်ထံတၢ်လံၤဝါ လံၤဝါ ကွၢ်ထီၣ်လၢအဟဲလီၤကျဲလၢကစၢၢ်ခိၣ်တကပၤန့ၣ်န့ၣ်နီၤ တဲဘၣ်ခံဂၤပှၤန့ၣ် ဖိလံၤသ့ၣ်ဧၢစံၣ် လၢဖိလံၤသ့ၣ်ဧၢစံၣ်လီၤန့ၣ် ဖုစးဖဲလူၤဃီလီၤနၤ. ဖုစးဖဲလူၤဝဲဒၣ်တမျာ်ခိၣ်တဂၤန့ၣ် ဖုစးဖဲလူၤ လူၤ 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 လူၤဖဲန့ၣ်န့ၣ် ပှၤတမျာ်ခိၣ်တဂၤန့ၣ် စံၣ်ထီၣ်ကစၢၢ်နီၤ စံၣ် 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 ဖုစးဖဲလူၤအီၤတချုးတဝၢ်ဘၣ်. ဒီးဖဲန့ၣ်ဘျီန့ၣ် တုၤမ့ၢ်လၢဖုစးဖဲန့ၣ် လူၤဝဲဒၣ်တမျာ်ခိၣ်ဖးဒိၣ်တဂၤန့ၣ် လူၤဝဲတချုးဘၣ်ဘျီန့ၣ်နီၤ ဖုစးဖဲန့ၣ် ကၢထီၣ်ခံဟဲက့ၤလီၤလီၤနၤ. ဟဲက့ၤလီၤနီၤ မ့ၢ်ဘၣ်တဲကွၢ်ဒၣ်လၢတမျာ်သ့ၣ်တဖၣ်အကျါန့ၣ် ပှၤဆၢထၢၣ်ဖဲတၢ်ကပၤတဂၤနၤ. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖုစးဖဲန့ၣ် ကွၢ်ဒၣ်ပှၤတဂၤဒီးတစံၣ်ယဲၢ်ဘၣ် ဒီးမၤယါလီၤနၤ. ဖုစးဖဲလဲၤဃီၤလၢအအိၣ်ဘူးထီၣ်ဘူးထီၣ် ကွၢ်ဒၣ်ပှၤ ပှၤတဂၤဒီးဖိသၣ်လီၤဒီး ကအိၣ် 12 13 နံၣ်ဧါ တမျာ်ဖိသၣ်တဂၤ. ဖဲန့ၣ်လီၤဆၢကတီၢ်န့ၣ် ဖုသးဖဲန့ၣ်နီၤ ထုးထီၣ်နးဖးထီတဘ့ၣ်လဲၤဃီၤဆူအအိၣ်န့ၣ်, ဟ့, နဖိသၣ်နၤအံၤ, နကကဲတမျိးတမျိးကလဲၤဃီနၤနၤအံၤ, နမိၢ်တအိၣ် နပၢ်တအိၣ် နပုၢ်တအိၣ် နဝဲၢ်တအိၣ်ယၤနၤအံၤ. တၢ်ဖိသၣ်တဂၤန့ၣ် အမံၤဝဲဒၣ်လၢဖးဝံထံတဲဝဲ, အမံၤလၢဖးဝံထံနီၤ, ဖးဝံထံတၢ်ဖိသၣ်တဂၤအံၤန့ၣ်နီၤ, ပှၢ်ဝဲကဲတမျာ်လၢကျဲယါလဲၣ်န့ၣ်နီၤ, ဘၣ်မနုၤဃိလၢအကဲတမျာ်လဲၣ်န့ၣ် တဲဝဲဒၣ်တမျာ်ခိၣ်တဂၤန့ၣ်, အဝဲဒၣ်န့ၣ်နီၤ, ကွၢ်ဖိဝဲဒၣ်ဖးဝံထံတဂၤအံၤလီၤနီၤ. ခီဖျိလၢတမျာ်ခိၣ်တဂၤကွၢ်ဖိဝဲဒၣ်ဖးဝံထံတဂၤအဃိန့ၣ်နီၤ ဖးဝံထံတဂၤန့ၣ်, တုၤမ့ၢ်လၢထံၣ်ထီၣ်ဖုသးဖဲလၢကျီသံဝဲဒၣ်ဘၣ်ဃးလၢတမျိးတမျာ်သ့ၣ်တဖၣ်အအၢအၢသီသီလၢ တၢ်ဖိသၣ်တဂၤမဲာ်ညါအဃိန့ၣ်နီၤ တၢ်ဖိသၣ်န့ၣ်ပျံၤတၢ်ဖုးတၢ်လီၤ စံၣ်ဝဲတဘူၣ်လၢၤဘၣ်. ဒီးတကးဒံးဘၣ်ထံၣ်ထီၣ်ဖုသးဖဲထံၣ်န့ၣ်နီၤ, အဝဲန့ၣ်အသးန့ၣ် မၤသးဒ်လဲၣ်တသ့ၣ်ညါယံဘၣ်, တနီၣ်စံၣ်တနီၣ်လဲၤလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ, ဖုသးဖဲန့ၣ်ကွၢ်လီၤဝဲဒၣ်တၢ်ဖိသၣ်တဂၤန့ၣ် မဲာ်တဲဝဲဒၣ် ဘၣ်မနုၤဃိလၢနၤအံၤန့ၣ် နတစံၣ်ဘၣ်လဲၣ်နီၤ နတပျံၤယၤယၤ. ဖဲန့ၣ်တၢ်ဖိသၣ်န့ၣ် ဖးဝံထံတဂၤန့ၣ်နီၤ, ကွၢ်ထီၣ်ဖုသးဖဲမဲာ်တဲဝဲဒၣ်, အါ, ယစဲးနၤမး, ယတအဲၣ်ဒိးစံၣ်လၢၤဘၣ် ယစဲးနၤ, နဲဒၣ်အံၤနီၤ, နမ့ၢ်ပှၤတဂၤလၢ ဒ်သိး မၤတၢ်တီမၤတၢ်လိၤလီၤမး မၤတၢ်ဂ့ၤမၤတၢ်ဝါလီၤ. ယတအဲၣ်ဒိးကဲတမျိးတမျာ်သ့ၣ်တဖၣ်လၢၤဘၣ်နီၤ. ဘၣ်ဆၣ်နီၤ ယအဲၣ်ဒိးဃ့ဝံသးစူၤနၤတမံၤနီၤ, ကၠီဧၢနီၤ, ယအဲၣ်ဒိးပိာ်နခံ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ယအဲၣ်ဒိးပိာ်နခံလီၤ. မ့မ့ၢ်လၢယကက့ၤကဒါဆူ ယဖှဲးသ့ၣ်တဖၣ်န့ၣ်အကျါလၢတမျိးတမျာ်အကျါန့ၣ် ယက့ၤတဘူၣ်လၢၤဘၣ်နီၤ. ဘၣ်မနုၤဃိလဲၣ် ပဝဲသ့ၣ်န့ၣ် အိၣ်ဒီးတၢ်သိၣ်တၢ်သီနီၤ. တုၤမ့ၢ်လၢပမၤဟးလီၤဖးလိာ်သးဒ်အံၤန့ၣ် ပမ့ၢ်က့ၤန့ၣ်နီၤ ပှၤမၤသံပှၤလီၤ. အဃိန့ၣ်န့ၣ်နီၤ ယဲဒုးယက့ၤတဘူၣ်လၢၤဘၣ်နီၤ. ကၠီဧၢနီၤ, လၢယကပိာ်နခံအဂီၢ်န့ၣ် မ့ၢ်နအဲၣ်ယၤနီၤ. ဖဲန့ၣ်ဘျီန့ၣ်နီၤ ဖုသးဖဲန့ၣ်ကွၢ်လီၤဝဲဒၣ်တၢ်ဖိသၣ်လၢအမံၤလၢဖးဝံထံတဂၤန့ၣ်, ပိာ်ယခံန့ၣ်လီၤ. ဘၣ်ဆၣ်နမ့ၢ်ပိာ်ယခံန့ၣ်နီၤ, နကဘၣ်တဲယၤနဂ့ၢ်နကျိၤလီၤတံၢ်လီၤဆဲး, နကဘၣ်တဲယၤနၤန့ၣ် နမံၤနမံၤဒ်လဲၣ်, နအိၣ်နဆိးတၢ်လီၢ်ကျဲလၢညါမၤသးဒ်လဲၣ်, နအိၣ်ဖဲလဲၣ်ဖဲလဲၣ် နဘၣ်တဲယၤနဂ့ၢ်နကျိၤလၢအမ့ၢ်အတီ, နတဲယၤနဂ့ၢ်နကျိၤမ့ၢ်တမ့ၢ်မ့ၢ်တတီဘၣ်န့ၣ် ယမ့ၢ်သ့ၣ်ညါထွဲက့ၤနဂ့ၢ်နကျိၤန့ၣ်နီၤ, ယကမၤသံနၤလီၤ. ပှၢ်တဘျီန့ၣ်နီၤ ဖးဝံထံန့ၣ်ဒုး ပှၢ်ဆိလီၤခိၣ်န့ၣ် ဆ့ၣ်နီၤဝဲဒၣ်လၢဖုသးဖဲမဲာ်ညါန့ၣ်, ဆိလီၤခိၣ်ဒီးတဲဘၣ်ဝဲဒၣ်ဖုသးဖဲန့ၣ် သီၣ်သီၣ်တသီၣ်သီၣ်ဖဲန့ၣ်ဆၢကတီၢ်န့ၣ်, တၢ်ဘၣ်တဲတၢ်ဖိသၣ်န့ၣ် ပျံၤတၢ်, ပျံၤဝဲဒၣ်ဖုသးဖဲန့ၣ်ဒၣ်, စုဒ့တနီၤခီၣ်ဒ့တနီၤတဲဒၣ်န့ၣ် အကလုၢ်တနီၤလံနီၤ ပျံၤတၢ်လံ. ဖုသးဖဲဃးတၢ်အံၣ်လီၤတထံၣ်, ပိာ်တံၢ်ပိာ်ခွါန့ၣ် တဲဒၣ်မ့ၢ်မူနီၤ, တဲဒၣ်ကလုၢ်န့ၣ် သီၣ်ကဘၣ်ဆး, သီၣ်ဒီးဘူးဘူးတဘူးဘူးဒီး ကဲတမျိးတမျာ်ဒီးမၤမတၤလီၤ. နကဲတမျာ်န့ၣ်မ့ၢ်နပျံၤတၢ်တဘၢဘၢမ့ၢ်ဘၣ်လီၤ. ဖဲန့ၣ်ဘျီန့ၣ်နီၤ ဖးဝံထံန့ၣ်ဒုး ကွၢ်ထီၣ်ဒီးဖုသးဖဲမဲာ်လိၤလိၤန့ၣ် တဲဝဲဒၣ်, ကၠီဧၢနီၤ, ယကပိာ်နခံလီၤ, ယကကဲနပျဲၤ, တလိၣ်ဘၣ်, ကွၢ်ဖဲနကမၢယၤ ကွၢ်ဖဲနကမၤ ကွၢ်ဖဲနကတဲယၤန့ၣ်နီၤ ယကမၤန့ၢ်နၤခဲလၢာ်လီၤ. ဘၣ်ဃးလၢဝဲဒၣ်လၢယၤန့ၣ် ယမိၢ်ယပၢ်န့ၣ်နီၤ, တမျာ်တဒူၣ်အံၤန့ၣ် မၤသံဝဲခဲလၢာ်လီၤ. အဃိန့ၣ်ဒီး မ့ၢ်ဘၣ်တဲန့ၣ်န့ၣ် ယပၢ်န့ၣ်နီၤ ကလိကလိကသံန့ၣ် တမျာ်ခိၣ်တဂၤန့ၣ်နီၤ မၤဆိမၤဆါဝဲ ထိဝဲတီဝဲ ဆဲးဝဲသွဲၣ်ဝဲနီၤ, ကလိကလိကသံန့ၣ် ဘၣ်တူၢ်ဝဲဖးဆါညါနီၤ. ဒီးတကးဒံးဘၣ်ယမိၢ်န့ၣ်နီၤ တချုးလၢသံဒံးဘၣ်န့ၣ် ပှၤမၤဆူၣ်မၤစီၤ ပှၤမၤတရီတပါဝံၤမး ပှၤမၤသံဝဲနီၤ. ဖဲန့ၣ်ဆၢကတီၢ်န့ၣ် ယနီၢ်ဆံးဒံးနီၤ, ဒီးမ့ၢ်ဘၣ်တဲန့ၣ် ယကအိၣ်ဝဲဒၣ်ဖဲ 6 နံၣ် 7 နံၣ်အဆၢကတီၢ်န့ၣ်, ဖဲန့ၣ်ဝံၤဘျီဒီး မ့ၢ်ဘၣ်တဲတမျာ်ခိၣ်တဂၤအံၤနီၤ, အဝဲနာ်က့န့ၣ်ဒီးထံၣ်ယၤဒီး အိၣ်ယအိၣ်တ့ၢ်က့ၤတဂၤ ကန့ၣ်ဘျီန့ၣ် အကွဲယၤလီၤနီၤ. မူထီၣ်ယၤလီၤန့ၣ် ပိာ်ဘၣ်ပိာ်အခံလီၤ. ဒီးကွၢ်ဒိၣ်ထီၣ်က့ၤယၤတဆီတဆီနီၤ, မ့ၢ်ဘၣ်တဲန့ၣ် ယကဟးဘၣ်လၢတံၤဖိသကိးဖိကျါ, ယကဟးဂဲၤဘၣ်လၢပှၤသးပှၤကျါန့ၣ်နီၤ, ယတဟးဂဲၤဘၣ်ဘၣ်နီၤ. ယကဘၣ်ပိာ်ပှၤခံတကးဒံးဘၣ် ပှၤမ့ၢ်ဟးမၤသံပှၤညီန့ၣ်နီၤ, ယကဘၣ်ပိာ်ပှၤခံခဲလၢာ်လီၤ. အဃိန့ၣ်န့ၣ် မုၢ်တနံၤညါလၢယနၢ်ဟူဘၣ်နဂ့ၢ်လၢ နၤန့ၣ် ကန့ၣ်ကန့ၣ်တဘျီန့ၣ်နီၤ, တဘျီန့ၣ် ယဟဲဖဲန့ၣ်နီၤ, ယတအဲၣ်ဒိးစံၣ်လၢၤဘၣ် ဘၣ်မနုၤဃိလဲၣ်န့ၣ်နီၤ, ယအဲၣ်ဒိးပိာ်နခံန့ၣ်လီၤ. စးထီၣ်ဖဲလီၤန့ၣ် ဖုသးဖဲန့ၣ်တဲအီၤဒ်လဲၣ်, နနၢ်ဟူဘၣ်ယဂ့ၢ်ဒ်လဲၣ်နီၤ. ဖဲန့ၣ်တၢ်ဖိသၣ်န့ၣ် ကွၢ်ထီၣ်ဝဲဒၣ်ဖုသးဖဲမဲာ်တဲဝဲဒၣ်, ယနၢ်ဟူဘၣ်နဂ့ၢ်ဝဲဒၣ်လၢ ပှၤလၢနကျီတဖှဲးန့ၣ် ဖဲနပၢ်မူအီၤဒံးတဂၤတဂၤ, ဖဲနပၢ်မူအီၤဒံးတဂၤန့ၣ်န့ၣ်နီၤ, က့ၤတဲစၢၤဘၣ်ပဖှဲးသ့ၣ်တဖၣ်န့ၣ်လၢ တဲဝဲဒၣ်လၢပှၤတဂၤန့ၣ်ဒုးပှၤပ့ၢ်မးနီၤ. ပှၤန့ၣ်ဒ့ကျီန့ၣ် ဒ့လူၤဖီၣ်နဃဲ ဒ့လူၤဖီၣ်နဒီလီၤ. တကးဒံးဘၣ်န့ၣ်နီၤ နကျီန့ၣ်တဘၣ်နီတမံၤဘၣ်. အဃိနီၤ ဖဲန့ၣ်ယကနၣ်ထီၣ်ဝဲဒၣ်နၤထံၣ်န့ၣ်န့ၣ် ပှၤအံၤဘၣ်သူၣ်ဘၣ်သးဃာ်နၤဃဲလံနီၤ. တကးဒံးဘၣ်န့ၣ် ယအဲၣ်ဒိးထံၣ်ဘၣ်နၤတကဲလၢၤဘၣ်လၢ ယကအဲၣ်ဒိးပိာ်ဘၣ်နခံသးလၢနခံအဂီၢ်န့ၣ်လီၤနီၤ. ယအဲၣ်ဒိးထံၣ်ဘၣ်နၤဒိၣ်ဒိၣ်ဘၣ်ဆၣ်န့ၣ်နီၤ ယပျံၤနၤဒိၣ်ဒိၣ်ယ့ၢ်လီၤနၤ. အဃိန့ၣ်ဒီးတနံၤညါဒုး ပှၢ်နတဲညီယၤလၢပီၢ်နခံဂၤန့ၣ်ဒုး ပှၢ် ယသးခုဒိၣ်မးလီၤ. ဖဲလီၤန့ၣ်ဖုစးဖဲကွၢ်လီၤန့ၣ် ဖးဝံထံမဲတဲဝဲဒၣ် အၢ ဒ့ခွါ မ့ၢ်ကၢ်န့ၣ်န့ၣ် ပီၢ်ကၠီခံန့ၣ် ပီၢ် တဘၣ်ကိၢ်ရ့ၣ်နီၤ. ဖဲမ့ၢ်န့ၣ်နီၤ ဘၣ်ဃးလၢဖးဝံထံန့ၣ် ပီၢ်ထီၣ်ဖုစးဖဲခံလီၤတဘျီန့ၣ် ခံဂၤန့ၣ်ဖျိးလီၤတဘျီန့ၣ် လဲၤနၤ, လဲၤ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  တုၤဝဲဒၣ်လၢတၢ်လီၢ်တတီၤတဲဝဲဒၣ်. တၢ်လီၢ်တတီၤန့ၣ်ဒုးနီၤ ကွၢ်လံန့ၣ်တကပၤန့ၣ်န့ၣ် ကျီၢ်ပနၢ်သ့ၣ်တဖၣ်န့ၣ် ဒီဒူၣ်နၤ. ဒီးတကးဒံးဘၣ်န့ၣ်နီၤ နကွၢ်ဃီၤလၢန့ၣ်တကပၤန့ၣ်နီၤ လ့ၣ်သ့ၣ်တဖၣ်န့ၣ်နီၤ ကျီၢ်ဒ်သိးကျီၢ်အလ့ၣ် ပှၤတဝံၣ်ကျီၢ်လ့ၣ်ကျီၢ်ဖီရဲၣ်န့ၣ် ကျီၢ်လ့ၣ်ရဲၣ်န့ၣ် အိၣ်ဒီဒူၣ်နီၤ. ဒီးတဲဝဲဒၣ်ပှၤကညီန့ၣ် အိၣ်ညါဖဲန့ၣ်တၢ်ပူၣ်န့ၣ်ဒီဒူၣ်န့ၣ် ကိးပသူကိးပတီၤနၤ ဝၢ်ဒဲစုပှီၢ်ခီၣ်နကနၣ်မီၤသီၣ်ပြပာ်န့ၣ်ဖဲန့ၣ် ပှၤကညီဒီဒူၣ်တဲဝဲ. ဒီးနကွၢ်ထီၣ်လၢတၢ်ဆၢခိၣ်တပၤန့ၣ် သဝီဖးဒိၣ်ဖဲန့ၣ်တဖျၢၣ်နီၤ. ဖဲန့ၣ်ဆၢကတီၢ်န့ၣ် ဖုစးဖဲဒီးတဲဝဲ အဝဲတၢ်ဖိသၣ်လၢအမံၤလၢဖးဝံထံတၢ်န့ၣ် ပအီၣ်ခံတၢ်န့ၣ် လဲၤလီၤ. လဲၤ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 တုၤဝဲဒၣ်ဖဲ တဲဝဲဒၣ်ပှၤကထူၣ် ပှၤသီၣ်ကထူၣ်ဘၣ်ကလီၢ်တၢ်လီၢ်တတီၤဘျီန့ၣ်နီၤ ပှၢ်ကွၢ်နၤဧၢ တဲဝဲဒၣ် ဘၣ်လၢပှၤထိနၤတဲဝဲ. ပှၤထိနၤဧၢ တဖှဲးတဖှဲးတခီတဂၤလီၤ အဝဲန့ၣ် နၤလၢဖှဲးယၤလၢဖှဲးနၤဧၢ. ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲန့ၣ်ကွၢ်လီၤဃဲၤဃဲၤနီၤ ပှၤတဒူၣ်ဒီးပယီၤလဲၤလဲၤတဲဝဲ. ပှၤကညီတအိၣ်နီတဂၤဘၣ် ဖဲပှၤဟဲကွၢ်စူၣ်တၢ်ရဲၣ်န့ၣ်အကျါန့ၣ် တဲန့ၢ်တ့ၢ်ပယီၤလဲၤလဲၤလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲလဲၤကွၢ်တၢ်တဘျီ တဘျီန့ၣ် တၢ်ဖုစးဖဲန့ၣ် အချၢဃံအိၣ်ဒီးနးဖးထီတဘ့ၣ်ဒီး ပှၤဖုးဘၣ်လီၤနၤ. ပှၤကွၢ်လီၤဖုစးဖဲတဘျီတဘျီ ဖုစးဖဲန့ၣ်ကွၢ်ဒီးပှၤထိသ့ၣ်တဖၣ်လီၤနၤ. ပှၤထိ ထိ ထိ ထိတဝဲဒၣ်ဖဲန့ၣ်န့ၣ် တၢ်ပုၢ်သီၣ်ကလၢ်န့ၣ် ပံၤပူၤကျါပူၤကျါပူၤကျါ ပံၤပူၤကျါပူၤကျါပူၤကျါ သီၣ်ကလၢ်န့ၣ် နကနၣ်မ့ၢ်ဖဲန့ၣ်တၢ်ပျၢ်ဘျီန့ၣ်နီၤ ဖုစးဖဲကွၢ်တၢ်လံၤဝါလံၤဝါ ကွၢ်ထီၣ်လၢတၢ်ဖၢခိၣ်န့ၣ် ထံၣ်ဝဲဒၣ်လၢပှၤဆါအီၣ်တၢ်ထံတၢ်လီၢ်တတီၤနီၤ. တကးဒံးဘၣ်န့ၣ် ပှၤဆါအီၣ်မ့ၤဖိ ပှၤဆါအီၣ်တၢ်အီၣ်တၢ်အီဖိန့ၣ် အိၣ်တၢ်လီၢ်ဖဲန့ၣ် ပှၤဆါအီၣ်တၢ်ဖဲဆဲၣ်ဖိဖဲန့ၣ်တဖျၢၣ်နီၤ. ဖုစးဖဲန့ၣ်လဲၤထီၣ်ဖဲ ပှၤဆါတၢ်ဒၢးတဖျၢၣ်န့ၣ်လီၤနီၤ. ဝဲထီၣ်ဒီးဝဲဒၣ်ဖးဝံထံန့ၣ် လဲၤထီၣ်ခံဂၤန့ၣ်ဃဲနီၤ. လဲၤထီၣ်ဘျီန့ၣ် အီထံအီနိနီၤ ကွၢ်လီၤဒုးတၢ်ထံသ့ၣ်တဖၣ်ဒုး ပှၤကဘၣ်ပှ့ၤအီၤတစဲးနၤ. ဖဲလီၤန့ၣ် ဖုစးဖဲန့ၣ် ပှ့ၤအီၤတၢ်ထံဖဲန့ၣ်ဃဲဃဲ ပှ့ၤအီၣ်တၢ်ထံဘျီန့ၣ် အီလီၤပှၢ်ကမူၣ်ထီၣ်ယဲၢ်နၤတဘျီန့ၣ်, ဖုစးဖဲအီလီၤန့ၣ် ကမူၣ်ထီၣ်ဃဲဃဲ ပှၢ်တဘျီဒုး ပှၤသူၣ်ဖှံသးဖှံထီၣ်တစဲးနၤ. ဖဲန့ၣ်ဆၢကတီၢ်န့ၣ် ဖုစးဖဲလဲၤထီၣ်လၢသဝီသးပှၢ်အိၣ်န့ၣ် လဲၤထီၣ်လၢသဝီခၢၣ်သးန့ၣ်, လဲၤသံကွၢ်ဒၣ်သဝီသးပှၢ်ဟံၣ်ဃီန့ၣ်ဘျီန့ၣ် ဖုစးဖဲန့ၣ်နီၤ လဲၤထီၣ်လၢသဝီသးပှၢ်ဟံၣ်ဘျီန့ၣ် တဲဝဲဒၣ်ဒ်လဲၣ်နီၤ. ဖါတံၢ်သဝီသးပှၢ်ဧၢ, တနံၤညါဒုး ယကမံတ့ၢ်ဖဲဒၣ်ဖဲသုသဝီဟံၣ်သုသဝီဖဲလီၤနီၤ. ဒီးဖဲပှၤထိသ့ၣ်တဖၣ်အကျါန့ၣ် ဖဲတၢ်ခါလၢ်န့ၣ် အိၣ်န့ၣ်ထ့ၣ်ပယီၤ ပှၤတဲန့ၣ်ထ့ၣ်ပယီၤလဲၤလဲၤလၢ်, ပှၤကညီတအိၣ်ယၤနီၤ. ဖဲန့ၣ်သဝီသးပှၢ်န့ၣ်တဲဝဲဒၣ် အါ ဖိဒိၣ်ခွါဧၢနီၤ, ဘၣ်ဃးဖဲဒုး မ့ၢ်ဘၣ်တဲန့ၣ်နီၤ လၢတၢ်ခါလၢ်တကပၤန့ၣ် အါတက့ၢ်လၢပယီၤသ့ၣ်တဖၣ်လီၤ. ပှၤကညီသ့ၣ်တဖၣ်ဒုး အိၣ်တက့ၢ်အိၣ်အါတက့ၢ်လၢတၢ်ဖၢခိၣ်တကပၤအံၤနီၤ. ဒီးလၢတၢ်သဝီတၢ်ဖၢခိၣ်တကပၤဒုး အါတက့ၢ်လၢပှၤကညီလီၤ. ပယီၤသ့ၣ်တဖၣ်န့ၣ် အိၣ်ပူၤဒၢပူၤဒၢလီၤနီၤ. ဘၣ်ဆၣ်လီၤလၢတၢ်ခါလၢ်တကပၤန့ၣ်ဒုး ပယီၤလဲၤလဲၤလီၤနီၤ. ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤနာ်က့န့ၣ်နီၤ မ့ၢ်ဘၣ်တဲပယီၤဒီးပှၤကညီသ့ၣ်တဖၣ်န့ၣ် တဖီၣ်လိာ်သးဘၣ်အိၣ်ယံၤနၤ. ဖဲန့ၣ်န့ၣ်နီၤ ဖဲသဝီပူၤန့ၣ် ပှၤဖိသၣ်ခွါဒိၣ်ထီၣ်သီဒိၣ်ထီၣ်ပျိၢ်ဖိအိၣ်ဝဲဒၣ်ဖဲန့ၣ်သၢဂၤလွံၢ်ဂၤယံၤတဝဲ. ဒီးလၢအကျါတဂၤန့ၣ် ဘၣ်တၢ်ယုၢ်န့ၢ်ဝဲမံၤလၢကၠီၤဖါကၢၣ် ကၠီၤဖါကၢၣ်နီၤ. တၢ်လၢကၠီၤဖါကၢၣ်တဂၤန့ၣ် ပှၤ အဝဲဒၣ်န့ၣ်န့ၣ် ဖဲသဝီပူၤန့ၣ် တဖီဒီးပယီၤဘၣ်နၤ. တၢ်လၢပယီၤန့ၣ် အလဲၣ်အံၤနၤတဝဲ. အဃိန့ၣ် ကၠီၤဖါကၢၣ်တဂၤန့ၣ်နီၤ ဘၣ်တနံၤန့ၣ် အဝဲန့ၣ် လဲၤမူပနၢ်တဝဲ. လဲၤမူပနၢ်န့ၣ်နီၤ လဲၤမူက့ၤအပနၢ်တကးဒံးဘၣ် ဟဲက့ၤတီလိာ်ဝဲဒၣ်ဒီး လၢအလ့ၣ်ပူၤန့ၣ် ဟဲက့ၤတီဒီးသ့ၣ်မုၣ်နၤ. ဟဲက့ၤတီဒီးသ့ၣ်မုၣ်ဘှၢဘှၢဆၢကတီၢ်န့ၣ်နီၤ ပယီၤန့ၣ် ပှၤ တဘျီန့ၣ် ပယီၤသၢဂၤလွံၢ်ဂၤလၢကွၢ်လိာ်သးတမုာ်ဘၣ်သ့ၣ်တဖၣ်နီၤ ခိးတံၢ်အီၤတဝဲ. ခိးတံၢ်ဝဲဒၣ်ကၠီၤဖါကၢၣ်န့ၣ်, ခိးတံၢ်ကၠီၤဖါကၢၣ်လီၤန့ၣ်နီၤ တဘျီန့ၣ်န့ၣ် ဘၣ်ဃးလၢပယီၤသ့ၣ်တဖၣ်န့ၣ် ဟံးဝဲဒၣ်သ့ၣ်မုၣ်နၤဧၢတဝဲ. ပယီၤန့ၣ်ဟံး ပယီၤသ့ၣ်တဖၣ်န့ၣ် ဟံးဝဲဒၣ်ကၠီၤဖါကၢၣ်အသ့ၣ်မုၣ်လီၤန့ၣ်, ကၠီၤဖါကၢၣ်န့ၣ်ဒုး တဘျီန့ၣ်ဒုး ပှံၢ်ထီၣ်လံနၤ, ဟဲက့ၤထီၣ်ဒီးအကျီၢ်ဒီးအပနၢ်ဒီးအလ့ၣ်န့ၣ်, ဟဲက့ၤတုၤလၢသဝီခိၣ်ထီၣ်လၢတၢ်ဖၢခိၣ်လၢပှၤကညီကျါပၤန့ၣ်လီၤန့ၣ်, ဘျံးလီၤဝဲဒၣ်အကျီၢ်ဒီးအပနၢ် ကဲထီၣ်က့ၤအပနၢ်ဘၣ်ဂီၢ်ဘၣ်ဂီၢ် ဘျံးလီၤဝဲဒၣ်အလ့ၣ်န့ၣ်, တဘျီန့ၣ်ဖုလီၤကၠီနၤ, ဟဲက့ၤထီၣ်လၢအဟံၣ်ပူၤန့ၣ် ကိးပသူဝဲဒၣ်တဲဝဲဒၣ်မိၢ်န့ၣ်, မိၢ်ဧၢ, ပယီၤတဒူၣ်အံၤဒုး ယကလဲၤမၤသံထံၣ်နၤ, တဘၢဘၢနၤ ဟံးဝဲယသ့ၣ်မုၣ်ဃိဝဲလၢကၠီ ယကဘၣ်လဲၤဘိး ယကဘၣ်လဲၤကျီညါဖးနၤ ယကဘၣ်လဲၤဖးယံၤညါဒီး, အဃိန့ၣ်ဒုး ဟံးဝဲယသံၣ်မုၢ်လၢာ်ကၠီတဘျီညါဒုး ယကလဲၤမၤသံပယီၤလီၤ. ပှၤကၠီၤဖါကၢၢ်ကလုၢ်သီၣ်ထီၣ်တထံၣ် သီၣ်ဒိၣ်ထီၣ်တကဲး, ယကလဲၤမၤသံပယီၤလီၤ. သီၣ်ဒိၣ်ထီၣ်တကဲး, သၢထံၣ်တထံၣ်ကိးဃါပသံဝဲလၢလၢဂံၢ်လၢဘါန့ၣ်, ပယီၤတဒူၣ်အံၤဒုး ယကလဲၤမၤသံလီၤန့ၣ် ဘျီနီၤ, ကၠီၤဖါကၢၢ်န့ၣ်ဒုး ဖုလီၤကၠီကနၣ်မး ကူထီၣ်ဘၣ်ကွံာ်ခံထီၣ်ထဲကူဘၣ်ဘၣ်န့ၣ် ကၠီဒီးဃဲမၤကူတဘ့ၣ်တဲဝဲ ဃဲနးဘၢငါဖးဒိၣ်တဘ့ၣ် ဖုလီၤကၠီနၤ. ဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖုစးဖဲဒုးကွၢ်ကၠူၣ်နၤ, ပှၤပှၤတဂၤဒုး ကျၢၤယၤနၤ ကွၢ်ကၠူၣ်ဝဲတဘျီ. ဖဲန့ၣ်ဘျီန့ၣ်နီၤ, ဘၣ်ဃးဒၣ်လၢဖးဝံထံနၤဒုးတဘျီန့ၣ် ခိၣ်ကဖီထီၣ်နၢ်ကဖီထီၣ်လီၤနၤ. တဘျီနာ်က့နီၤ, ဖဲန့ၣ်န့ၣ် တဲဝဲဒၣ်သဝီသးပှၢ်နၤတဘျီဒုး ကၠီထီၣ်မဲာ်ကၠီထီၣ်နၤ, ကအီၣ်တဘျုးဒီး အီၣ်တဘျုးတချုးလၢၤဘၣ်နၤ ဖဲန့ၣ်ဆၢကတီၢ်န့ၣ် တကူၣ်သ့ၣ်န့ၣ်နီၤ, ကအၢထီၣ်ခံန့ၣ်, ဖုစးဖဲတခွ့လီၤကၠီလၢဒၢးခီၣ်ထံးန့ၣ် ဒၣ်ထၢၣ်တဖျၢၣ်နးဖးထီတဘ့ၣ်လၢချၢဃံန့ၣ် လူၤပီၢ်ကၠီဝဲဒၣ်ဘၣ်ဃးလၢကၠီၤဖါကၢၢ်တဂၤန့ၣ်လီၤနၤ. သဝီသးပှၢ်နၤဒုး ကၠီဒီးကျိတကျီၢ်န့ၣ် ဖုလီၤကၠီလီၤတဘျီန့ၣ် တဆံးမုာ်ဧါ ပယီၤတဒူၣ်တဲဝဲ. ပှၢ် ဖဲန့ၣ်နီၤ ဖုစးဖဲဒီးသဝီသးပှၢ်ဒီးဖးဝံထံသၢဂၤန့ၣ် ပီလိာ်သးခံနၤ လဲၤသွါလဲၤပီၢ်ကၠီဝဲဒၣ်ကၠီၤဖါကၢၢ်န့ၣ် ကၠီၤဖါကၢၢ်လဲၤလီၤနၤ ကနၣ်လၢတၢ်ခါလၢလၢပယီၤသ့ၣ်တဖၣ်န့ၣ်နီၤ ပှၢ်မၤတၢ်ထိနၤ ထိလီၤယလီၤတဲဝဲ အဝဲသ့ၣ်ပယီၤသ့ၣ်တဖၣ်န့ၣ် တၢ်ထိန့ၣ်နီၤ ထိလီၤကျိၣ်ထိလီၤစ့တဲဝဲ အဝဲသ့ၣ်တဖၣ်န့ၣ် ထိတဂၤဒီးတဂၤန့ၣ် ခိၣ်နွံခါဘဲမဲာ်သွံၣ်ခါသွံၣ်နၤဒ့ခံသွံၣ်ကလါယလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ပှၢ် ကၠီၤဖါကၢၢ်ဒုးဝၢ်လီၤလံ လဲၤဃုက့ၤပယီၤလၢအဟံးအသံၣ်မုၢ်ဃိဝါသ့ၣ်တဖၣ်န့ၣ်လံနၤ လၢတၢ်ခိးတံၢ်အခိၣ်ဒီးတၢ်ခိးထိအီၤဒီး ခိးဟံးဝဲဒၣ်သံၣ်မုၢ်န့ၣ် ပယီၤသ့ၣ်တဖၣ်န့ၣ်နီၤ လဲၤလီၤဟဲက့ၤအိၣ်ဖှိၣ်တပူၤဃီဝဲဒၣ်လၢပှၤဒီဒူၣ်သ့ၣ်တဖၣ်အကျါ လၢပှၤထိသ့ၣ်တဖၣ်အကျါဘျီန့ၣ်နီၤ ကၠီၤဖါကၢၢ်ဒီး ဃဲနးဘၢငါတဘ့ၣ်န့ၣ် ဖုလီၤသွး လဲၤကွၢ်ဟုၣ်ဝဲ လဲၤကွၢ်ကၠူၣ်တၢ်ဃဲဃဲ ကၠီၤဖါကၢၢ်န့ၣ် လဲၤကွၢ်ကၠူၣ်ဝဲပယီၤဖဲလဲၣ်သၢဂၤလွံၢ်ဂၤလဲၣ် လၢခိးဟံးသံၣ်မုၢ်န့ၣ် ခိးထိယၤလၢကျဲန့ၣ် ဖဲန့ၣ်ကၠီၤဖါကၢၢ်န့ၣ်ထံၣ်လံနၤ တဘျီန့ၣ်ဒုး တသီၣ်တသဲဘၣ်ဝၢ်ဃီညါ ထုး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 ကျီညါပယီၤန့ၣ်တဲဝဲ လၢကျီပယီၤန့ၣ်နီၤ တဘျီန့ၣ်ဒုး ပှဲၤပြူထီၣ်လံနၤ ပယီၤအဂၤသ့ၣ်တဖၣ်နာ်က့ ကၢထီၣ်ခံန့ၣ် စံၣ်ပြါကဲဆီဖါလဲၣ်မူန့ၣ် တဲဝဲဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢတဲဝဲကၠီၤဖါကၢၢ်ကျီပယီၤဘျီန့ၣ်နီၤ ပယီၤသ့ၣ်တဖၣ်နာ်က့ဒုး ပှၢ် ဖုလီၤဒီဖှဲးတဘျီန့ၣ် လၢပယီၤဖုလီၤဒီဖှဲးတဘျီန့ၣ် ထုးထီၣ်ဃဲထုးထီၣ်ဒီနၤ ကျီလီၤနၤ ကၠီၤဖါကၢၢ်ဝၢ်လီၤနၤတပျံၤဘၣ်တဲဝဲ ကၠီၤဖါကၢၢ်န့ၣ် ဝၢ်လီၤပှၤတၢၢ်န့ၣ်ဒီး ပှၤကျီကၠီၤဖါကၢၢ်န့ၣ်နၤ ဖူဖးကၠီၤဖါကၢၢ်နၤ သွံၣ်လီၤကလၢ်တဲဝဲ ပှၢ်ကပၤညၣ်စုဒ့ညၣ်လီၤ ကၠီၤဖါကၢၢ်န့ၣ် တပျံၤတၢ်ဘၣ် ဖဲန့ၣ်ဆၢကတီၢ်န့ၣ်နီၤ ပယီၤသ့ၣ်တဖၣ်န့ၣ်ဃူမး ဖုလီၤန့ၣ်နီၤ တုၤမ့ၢ်လၢကၠီၤဖါကၢၢ်ဝၢ်လီၤတဂၤဘျီန့ၣ်နီၤ ပယီၤသ့ၣ်တဖၣ်န့ၣ်ဖုလီၤဒီဖှဲးနီၤ ပှၢ်အဝဲသ့ၣ်တဖၣ် ပယီၤသ့ၣ်တဖၣ်န့ၣ် ဒီးဃဲဒီးဒီန့ၣ် ပၣ်အိၣ်အံၤလီၤဒီးဖဲန့ၣ် ဖဲန့ၣ်ဖုလီၤကျီဖှိၣ်ဝဲဒၣ်ကၠီၤဖါကၢၢ်ဘျီန့ၣ်နီၤ ပှၢ်သဝီသးပှၢ်ဒုးဒွးဒုးတဘျီန့ၣ် မ့ၢ်တဝၢ်လီၤမၤစၢၤဘၣ်ဒုး တညီလၢၤဘၣ် ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖုစးဖဲန့ၣ် တဲဘၣ်သဝီသးပှၢ်န့ၣ် နၤဒီး ယဒ့ခွါဖးဝံထံခံဂၤန့ၣ် အိၣ်တ့ၢ်ဖဲအံၤနီၤ ယကဝၢ်လီၤတဂၤလီၤ. ဖဲဘျီန့ၣ်နီၤ ဖုစးဖဲန့ၣ်ဖျဲလီၤလၢပယီၤကျိာ်န့ၣ်နီၤ တုၤမ့ၢ်လၢဖုစးဖဲန့ၣ်ဖျဲလၢပယီၤကျိာ်ဒ်ဂီၢ်န့ၣ် နကနၣ်မး ပယီၤသ့ၣ်တဖၣ်န့ၣ် ဆဲးထီၣ်နၢ်အံၤလီၤတဘျီန့ၣ် ပှၤဘှ့ၣ်လၢကၠီပှၤကျီဝဲဒၣ်ကၠီၤဖါကၢၢ်န့ၣ် ပှၤကၠီၤဖါကၢၢ်န့ၣ်ဒုး စုဒ့လီၤလဲၤခီၣ်ဒ့လီၤလဲၤသွံၣ်ကပြုၢ်ပာ်နၤဝဲန့ၣ် ဖဲန့ၣ်ဘျီန့ၣ်နီၤ တုၤမ့ၢ်ဝဲဒၣ်လၢ တဲဝဲဒၣ်ဖုစးဖဲဝၢ်လီၤဘျီန့ၣ်နီၤ ပယီၤသ့ၣ်တဖၣ်န့ၣ် ဟဲဃီၤဆိအိၣ်ပြးဝဲဝးဂီၤတံၢ်လီၤဝဲဒၣ်ဖုစးဖဲန့ၣ် ဖုစးဖဲဖျဲလီၤလၢပယီၤကျိာ်န့ၣ်နီၤ ယမံၤန့ၣ်တိၢ်နီၣ်ဃာ်နီၤ စးဖဲ စးဖဲန့ၣ် စးဖဲန့ၣ် တအိၣ်အါစးဖဲဘၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ပှၢ်ပယီၤသ့ၣ်တဖၣ်န့ၣ် ပှၢ်ဝဲတံၢ်လီၤဝဲဒၣ် ဘၣ်ဃးလၢဖုစးဖဲန့ၣ် တၢ်မၤတဲန့ၣ်နီၤ ဖုစးဖဲနာ်က့ဖဲန့ၣ် တၢ်ဖိသၣ်ခွါခရုၣ်ကနၤန့ၣ် ဒိၣ်ထီၣ်ဒီးအိၣ်ဒီးဂံၢ်ဒီးဘါဆၢကတီၢ်န့ၣ်နီၤ ပှၤလၢပယီၤသ့ၣ်တဖၣ်နာ်က့ဒီး မ့ၢ်ဘၣ်တဲတနီၤန့ၣ်ဒီး အိၣ်ဒီးဖိဒီးလံၤတနီၤနာ်က့သးပှၢ်ပၢ်အံၤနၤလၢပှၤကျါန့ၣ် ဒီးတနီၤန့ၣ်ဒိၣ်ထီၣ်သီလၢသွံၣ်ဆူၣ်သးဆူၣ် သူၣ်ဆူၣ်သးဂဲၤအိၣ်အံၤလီၤ တဘျီန့ၣ်ကွၢ်ဘၣ်ဃးလၢဖုစးဖဲန့ၣ် ကွၢ်ဃီၤဝဲဒၣ်လၢ တဲဝဲဒၣ်ကၠီၤဖါကၢၢ်တဂၤန့ၣ်နီၤ သွံၣ်လီၤပှီၤယူၤဒီဂၤလီၤ. ဒီးဖဲန့ၣ်န့ၣ်နီၤ ဖုစးဖဲန့ၣ် တုၤမ့ၢ်လၢဝၢ်လီၤဘျီန့ၣ်နီၤ ပယီၤသ့ၣ်တဖၣ်န့ၣ် ဝၢ်လီၤကျီတံၢ်ဝဲဒၣ်ဖုစးဖဲန့ၣ် ဖဲန့ၣ်ဆၢကတီၢ်နီၤ ဖုစးဖဲန့ၣ်ထုးထီၣ်နးဖးထီန့ၣ် တုၤမ့ၢ်လၢထုးထီၣ်နးဖးထီလီၤန့ၣ် ပှၤဟဲကျီတံၢ်ဝဲဒၣ်ဖုစးဖဲန့ၣ် ဖူဖါဖူဖါနၤ ပှၢ်ဒ့ၣ်ကျီ ဒ့ၣ်လူၤကျီဝဲညီလီၤ ဖုစးဖဲန့ၣ် ပှၤဒ့ၣ်ကျီနီၤ ဒ့ၣ်လူၤကျီဝဲညီလီၤ. ဖဲန့ၣ်နီၤ ဖုစးဖဲကျီတပျုၢ်ပယီၤသ့ၣ်တဖၣ်န့ၣ် သံတဂၤ တဂၤ တဂၤ ကျီကျီကျီ ဖုစးဖဲကျီတိခီၣ်ဒ့တဂၤ ကျီကျီကျီ ဖုစးဖဲဘၢၣ်ကပၤတဂၤန့ၣ် ဖဲန့ၣ်န့ၣ်နီၤ တဲဝဲဒၣ်ပယီၤသ့ၣ်တဖၣ်န့ၣ် သံညီခွံဂၤတဘျီဃီန့ၣ် ဖဲတၢ်တတီၤန့ၣ် တုၤမ့ၢ်လၢဖုစးဖဲန့ၣ်နီၤ မၤသံဝဲကျီသံပယီၤဖဲန့ၣ်ခွံဂၤဘျီန့ၣ်နီၤ ပှၢ်တဘျီန့ၣ် ပယီၤသ့ၣ်တဖၣ်န့ၣ် ကၢထီၣ်ခံနီၤ က့ၤစံၣ်ပြံက့ၤစံၣ်ပြါစံၣ်လီၤမၢ်လၢကၠီတဘျီန့ၣ် ပှၢ်တဘျီန့ၣ် ပယီၤသဝီသးပှၢ်န့ၣ်ဒီး ခးပအိၣ်ထီၣ်ကျိလီၤန့ၣ် ဟဲထီၣ်လီၤ. ဒီးဘၣ်တဲတုၤလၢပယီၤသဝီသးပှၢ်ခးပအိၣ်ထီၣ်ကျိလီၤလၢ ပှၤကညီသဝီသးပှၢ်န့ၣ် ခးပအိၣ်ထီၣ်ကျိအံၤလီၤတဘျီန့ၣ်, ပယီၤခးပအိၣ်ထီၣ်ကျိ ပှၤကညီခးပအိၣ်ထီၣ်ကျိတဝဲ သဝီသးပှၢ်တကိး သဝီသးပှၢ်ခးပအိၣ်ထီၣ်နၤ ခးပအိၣ်ယၤ ခးပအိၣ်လီၤနၤ. ဖဲန့ၣ်ဆၢကတီၢ်လီၤန့ၣ် ပယီၤသဝီသးပှၢ်န့ၣ် ဟဲထီၣ်ဆူပှၤကညီသဝီသးပှၢ်န့ၣ်, ဟဲထီၣ်ဆူဖါတံၢ်သဝီသးပှၢ်လီၤန့ၣ်နီၤ. ဖဲန့ၣ်ဖုစးဖဲန့ၣ် ဟဲထီၣ်ဝဲဒၣ်လၢ ပှၤကညီသဝီသးပှၢ်န့ၣ် တဲပယီၤန့ၣ်, တဲဘၣ်ဃးလၢပယီၤန့ၣ် ဖဲန့ၣ်ဘျီဒီး မ့ၢ်ဘၣ်တဲကၠီၤဖါကၢၣ်န့ၣ်နီၤ, အစုဒ့န့ၣ်လီၤလဲာ် အခီၣ်ဒ့န့ၣ်လီၤလဲာ် ကပၤန့ၣ်လီၤလဲာ်နၤဧၢ, သွံၣ်ညါကပြုၢ်ပာ်ဖဲန့ၣ်ဘျီန့ၣ်နီၤ, ပယီၤသဝီသးပှၢ်တဲဝဲမၤတဘၣ်လၢၤဘၣ် တၢ်ကဲထီၣ်သးဒီးဖိဒီးလံၤသ့ၣ်တဖၣ်ကဒုးမၤတဘၣ်လၢၤဘၣ်. ဖဲန့ၣ်ဆၢကတီၢ်လီၤ ပယီၤသဝီသးပှၢ်န့ၣ်နီၤ တဲဘၣ်က့ၤပယီၤသဝီဖိသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် ကိးအိၣ်ဖှိၣ်ဒၣ်က့ၤနၤ တၢ်ဂ့ၢ်တၢ်ကျိၤကဲထီၣ်သးကဘျီန့ၣ်နီၤ. ပယီၤသ့ၣ်တဖၣ်န့ၣ် ဟဲဟံးက့ၤဝဲဒၣ်အသကိးသ့ၣ်တဖၣ်န့ၣ် အကၠိၣ်န့ၣ်, မ့ၢ်ဘၣ်တဲလၢ မ့ၢ်ဘၣ်တဲကၠီၤဖါကၢၣ်နာ်က့နီၤ တဘျီန့ၣ် အသဝီသးပှၢ်န့ၣ်က့ၤပအုၣ်ထီၣ်လီၤနၤ. ဖုစးဖဲန့ၣ်နီၤ တဝံထီၣ်ဝဲဒၣ်ကၠီၤဖါကၢၣ်န့ၣ်, ပှၢ်တဘျီန့ၣ် မ့ၢ်ဘၣ်တဲကၠီၤဖါကၢၣ်အမိၢ်အပၢ်န့ၣ် ဟဲလီၤစံၣ်လီၤတဘျီန့ၣ် ပှၤတဲအၢ ကၠီၤဖါကၢၣ်ဒုးဘျးလံ သံလံဧါသုတသ့ၣ်ညါလၢၤဘၣ်. ကၠီၤဖါကၢၣ်အပုၢ်အဝဲၢ်အမုၢ်အဖါတံၢ်ဧါန့ၣ် ဟဲစံၣ်လီၤဘျီနီၤ. မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤနာ်က့နီၤ ဖါတံၢ်အိၣ်ဒံးတဂၤ, ဖါတံၢ်တဂၤန့ၣ်ပ့ၣ်လီၤတဝဲ ပှၤန့ၣ်မၢမး, ဒီးမ့ၢ်ဘၣ်တဲပှၤဖါတံၢ်တဂၤန့ၣ် ပှၤကိးဝဲဒၣ်မံၤလၢဖါတံၢ်ဖါသွ့နီၤ. တၢ်လၢဖါတံၢ်ဖါသွ့န့ၣ် ပ့ၣ်မးတဝဲဒၣ်ပှၤန့ၣ်, ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ တၢ်လၢဖါတံၢ်ဖါသွ့န့ၣ် အဝဲန့ၣ်တဖိးဒီးပယီၤယ့ၢ်ဘၣ်အဃိန့ၣ်န့ၣ် နၢ်ဟူထီၣ်ဝဲဒၣ်လၢ ကၠီၤဖါကၢၣ်န့ၣ် ဘၣ်ဒိလၢပယီၤမၤဒၢၣ်ဘျီန့ၣ်နီၤ ဖါတံၢ်ဖါသွ့နာ်က့ ဟဲဖုလီၤစံၣ်လီၤသွးကူထီၣ်ထဲကူ ကွံာ်ခံထီၣ်ထဲကူဘၣ်ဂီၢ်န့ၣ် ဖုလီၤသွးအံၤလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ထံၣ်ဝဲဒၣ်လၢဖုစးဖဲတဲဝဲ, ဖါတံၢ်န့ၣ် ဖါတံၢ်ဖါသွ့နီၤ တုၤမ့ၢ်လၢထံၣ်ထီၣ်ဖုစးဖဲန့ၣ်နီၤ စုဒ့ကဲတၢ်သွံၣ်လီၤနၤ. အဃိန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ သဝီသးပှၢ်တဲဝဲဒၣ်ဖါတံၢ်ဖါသွ့န့ၣ်, အါ သကိးဧၢနီၤ, နဲဒၣ်န့ၣ်ဒုးနီၢ်ကးလံဧါ, တၢ်ပြူထီၣ်ဝံၤလံဒီး နဟဲလီၤလၢသီဘျီဒီး ပှၤမ့ၢ်သံနာ်က့ နသ့ၣ်ညါဘၣ် နသ့ၣ်ညါလီၤလၢပှၤသံဝံၤလီၤနၤန့ၣ်, နတဘၣ်ယီၢ်နီၢ်ကးယၤန့ၣ်တဂ့ၤနီၤ. ဖဲန့ၣ်ဖါတံၢ်ဖါသွ့ဒီး အါ သ့ၣ်ညါလဲၣ်နၤ သဝီသးပှၢ်, မ့ၢ်သ့ၣ်ညါဆိဒုးညီက့ၢ်ဝဲလဲၣ် ဝဲဒၣ်ဒုးတၢ် ပှၤလိၣ်တဲဝဲလဲၣ် ပှ့ၤတဘိအံၤလီၤဒီး, ဖဲန့ၣ်နီၤ မ့ၢ်ဘၣ်တဲန့ၣ် ဖါတံၢ်ဖါသွ့ဧါ သဝီသးပှၢ်နီၤ, ဒီးဖဲကၠီၤဖါကၢၣ်အကျါန့ၣ် က့ၤထီၣ်ဘျီန့ၣ်နီၤ မ့ၢ်ဘၣ်တဲဖါတံၢ်ဖါသွ့န့ၣ်, ပှၢ်ဘၣ်န့ၣ် ဘၣ်ဃးလၢဘ့ဒီတကပၤန့ၣ်လီၤတဲဝဲ ကသံၣ်ကသီန့ၣ်, ဘၣ်ဃးလၢဘ့ဒီတကပၤန့ၣ် ဖါတံၢ်ဖါသွ့န့ၣ်နီၤ တဘျီန့ၣ် ပှၢ်ဃုန့ၢ်ဝဲဒၣ်ဘၣ်ဃးလၢသ့ၣ်လါဝါအူဧါ, ပှၢ်န့ၣ်လီၤ ဒ်သိးအူတၢ်တစဲးတမှဲးန့ၣ်လီၤနၤ, ဒ်သိးပှၤတၢ်ပူၤလီၢ်မ့ၢ်ဂ့ၤနီၤ, တၢ်ပူၤလီၢ်ဖးလဲၢ်မ့ၢ်ဂ့ၤ, အူလီၤတထံၣ်ဃီ ပြီလီၤဒီးကသံၣ်ကသီတထံၣ်ဃီန့ၣ်နီၤ မ့ၢ်တဲတၢ်ပူၤလီၢ်န့ၣ်နီၤ ဘျါဃ့ထီထီၣ်ယၤန့ၣ်သ့လီၤနီၤ. ဖါတံၢ်ဖါသွ့န့ၣ် ပှၢ်တၢ်ဒ်မ့ၢ်ဘ့ဒီသရၣ်အသိးန့ၣ်နီၤ အဝဲန့ၣ်ဘျါယါတၢ်ဘၣ်လီၤ. ပှၢ်တယီသံသိန့ၣ် တိၢ်လီၤညါဒီး ပှဲၤဆၢတိၢ်ဖးဒိၣ်တဖျၢၣ်နၤပူၤန့ၣ်နီၤ, တိၢ်လီၤတယီသံသိဧါ မ့ၢ်တိၢ်လီၤဒီးကါဘ့ၣ်ဧါ မ့ၢ်တိၢ်လီၤမတၤဒ်လဲၣ်န့ၣ် ပှၢ်ယါဝဲတပှၢ်လီၤ ဖိပှၢ်ဒီးဖိပှၢ်ကၠီၤဧါ ဖိပှၢ်လၢ်န့ၣ် ယါတပှၢ်နၤဖဲန့ၣ်, ဖါတံၢ်ဖါသွ့န့ၣ်ဒီး ဘှီက့ၤဝဲဒၣ်ဘၣ်ဃးလၢကၠီၤဖါကၢၣ်တဂၤန့ၣ်လီၤနီၤ. ကွၢ်န့ၢ်ဝဲ ဒုးအီဝဲကသံၣ်ကသီလၢသ့ၣ်ဂံၢ်ဝၣ်ကဲယါလဲၣ်နီၤ, ပှၢ်ကတဲာ်ကတီၤမၤန့ၢ်ဝဲဒၣ်လၢဘ့ဒီတကပၤန့ၣ် သ့ၣ်လါဝါအူသ့ၣ်ဂံၢ်ဝၣ်ကဲလဲၣ်လဲၣ်နီၤ. ဘိၣ်ဘံထီၣ်န့ၢ်ဝဲဘၣ်ဂီၢ်ဘျီန့ၣ်နီၤ, တဲဝဲတသီခံသီသၢသီန့ၣ်နီၤ, ကၠီၤဖါကၢၣ်တဂၤန့ၣ်နီၤ, မ့ၢ်ဘၣ်တဲအတၢ်ပူၤလီၢ်တဖျၢၣ်န့ၣ် ဃ့ထီဘၣ်လီၢ်ကဒါဘျါက့ၤသွါလီၤနၤ. တဲဝဲဖါတံၢ်ဖါသွ့တဂၤန့ၣ်ဒုး မ့ၢ်ဘၣ်တဲန့ၣ်နီၤ ပှၢ်ဘၣ်န့ၣ် ပှၢ်ထံဆးလီၤ. မ့ၢ်ဘၣ်တဲလၢဘ့ဒီတကပၤန့ၣ်ဒုးနီၤ ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲန့ၣ် စဲးဝဲဒၣ်ဖါတံၢ်ဖါသွ့န့ၣ်တဲဝဲ, ဘၣ်မနုၤဃိလဲၣ် ဖါတံၢ်ဖါသွ့န့ၣ်နီၤ ဘၣ်ဃးလၢ ဘှီတၢ်ပူၤလီၢ်တကပၤန့ၣ်ဒုး ပှၢ်ထံဆး, ဖဲနီၤဖုစးဖဲန့ၣ်နီၤ ဝၣ်ဝၣ်ဃီၤဝဲဒၣ်ဆူဖါတံၢ်ဖါသွ့ဟံၣ်န့ၣ် တဲဝဲဒၣ် ပှၢ်တံၢ် နၤတဂၤအံၤဒုး ယစဲးညီနၤ, ယစဲးနၤညီတဲဝဲ, ပှၢ်ဘၣ်ဃးလၢနၤတဂၤဒုးနီၤ မ့ၢ်ဘၣ်တဲန့ၣ်ဒုး တၢ်ပူၤလီၢ်ညါ ပှၤကျီလီၤလဲၤတဘၢဘၢန့ၣ်ဒီး သၢသီလွံၢ်သီတီၢ်ပူၤန့ၣ် တၢ်ပူၤလီၢ်သ့ၣ်တဖၣ်န့ၣ် ဃ့ထီဒီးဘျါက့ၤသွါန့ၣ်, ပှၢ်တၢ်တကွဲးဒုးယစဲးနၤ. ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ် ဒွးဝဲဒၣ်လၢပှၢ် ကဃုန့ၢ်အသကိးတဂၤက့နီၤ, ကဲဒီးဃုန့ၢ်အသကိးတဂၤ, သကိးတဂၤဘၣ်ဃးလၢ ယါဘျါတၢ်ပူၤလီၢ်န့ၣ်နီၤ, ဘၣ်ဃးလၢဘ့ဒီသရၣ်န့ၣ်, ဖုစးဖဲန့ၣ် အဲၣ်ဒိးဃုန့ၢ်အသကိးတဂၤနီၤ, ဖဲန့ၣ်ဆၢကတီၢ်န့ၣ်, မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဘၣ်ဃးဝဲဒၣ်လၢ ဖါတံၢ်ဖါသွ့န့ၣ်နီၤ, နၢ်ဟူဝဲဒၣ်လၢဖုစးဖဲအဂ့ၢ်အကျိၤန့ၣ်နီၤ, အဝဲန့ၣ်စဲးဝဲဒၣ်ဖုစးဖဲယ့ၢ်လီၤနၤ. စဲးဝဲဒ်လဲၣ်န့ၣ် စဲးဝဲဒၣ်လၢပှၢ် ဘၣ်ဃးလၢပှၤကျီန့ၣ် တဘၣ်နီတမံၤဘၣ် တကးဒံးဘၣ်န့ၣ်နီၤ, ဖုစးဖဲန့ၣ် ကျီသံပယီၤဖဲန့ၣ် ဃိးဂၤခွံဂၤအဃိန့ၣ်နီၤ, ဖါတံၢ်ဖါသွ့န့ၣ် စဲးဝဲ စဲးခူသူၣ်ဝဲဒၣ်လၢ ဘၣ်ဃးလၢဖုစးဖဲအတၢ်ဂ့ၤတၢ်ဝါသ့ၣ်တဖၣ်န့ၣ်လီၤနီၤ. ဘၣ်ဃးလၢဖါတံၢ်ဖါသွ့န့ၣ် တဘျီန့ၣ်နီၤ, မ့ၢ်ဘၣ်တဲန့ၣ် ဟဲအူကလံၤဝဲဒၣ်ဒီးဖုစးဖဲလၢသဝီသးပှၢ်ဟံၣ်န့ၣ်, ဆ့ၣ်နီၤတဲသကိးအီၣ်သကိး တဲသကိးပိၢ်သကိး တဲသကိးဒၣ်ဖဲန့ၣ် ဘှၢဘှၢဘျီန့ၣ်နီၤ မ့ၢ်ဘၣ်တဲန့ၣ် ဘၣ်ဃးလၢဖုစးဖဲန့ၣ်နီၤ, ဖါတံၢ်ဖါသွ့န့ၣ် သံကွၢ်ဂ့ၢ်အကျိၤလီၤ. တကးဒံးဘၣ်န့ၣ်နီၤ ဖုစးဖဲန့ၣ် ကွၢ်စူၣ်လီၤလၢသဝီပူၤန့ၣ်နီၤ, ပှၤထံၣ်ဝဲဒၣ်မုၣ်ကနီၤဖိဖဲန့ၣ်တဂၤက့နီၤ, မုၣ်ကနီၤဖိတဂၤန့ၣ်ဒုး ပှၤဒိၣ်တၢ်ဂ့ၤဒိၣ်တၢ်ဝၣ်ဒိၣ်တၢ်ဒုးန့ၣ် လီၤအဲၣ်ဒိၣ်တၢ်န့ၣ်လီၤကွံနီၤ, ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲန့ၣ်ဒုး ကွၢ်စူၣ်လီၤတၢ်လၢဖုဒါဟိန့ၣ် ဃဲဃဲနီၤ ထံၣ်ဒီးမုၣ်ကနီၤဖိဝံအီထံတဂၤနီၤ. မ့ၢ်ဘၣ်တဲဖဲလီၤန့ၣ် ဖါတံၢ်ဖါသွ့န့ၣ် သံကွၢ်ဒၣ်ဖုစးဖဲ ဘၣ်ဃးလၢဖုစးဖဲအဂ့ၢ်အကျိၤဘျီန့ၣ် သဝီသးပှၢ်နာ်က့ ဆ့ၣ်နီၤဒီးအီၣ်ဒီးတဘျုးဆိးဒီးမ့ၣ်အူလၢဖးကွၢ်ထံးန့ၣ်နီၤ, ပိၢ်သကိးတဲသကိးဒၣ်ဖဲန့ၣ်ဃဲဃဲနီၤ. ဖုစးဖဲတဲအီၤ, ဘၣ်ဃးလၢယၤန့ၣ်နီၤ ယမိၢ်န့ၣ်သရၣ်မုၣ်နၤဧၢ, ယမိၢ်န့ၣ်ကဲသရၣ်မုၣ်, ဒီးတကးဒံးဘၣ်န့ၣ်နီၤ ယပၢ်န့ၣ်ကဲပယီၤ တဲနၤလၢအဖုၣ်လီၤနီၤ. ဖုစးဖဲတဲဝဲဒၣ်ဘၣ်ဃးလၢဖါတံၢ်ဖါသွ့န့ၣ်, ယကတဲနၤလၢအဖုၣ်လီၤနီၤ ဘၣ်ဃးလၢယဂ့ၢ်ယကျိၤန့ၣ်, ယမိၢ်န့ၣ်ကဲပှၤကညီ ကဲသရၣ်မုၣ်မး ယပၢ်န့ၣ်ကဲပယီၤ, ဒီးလီၢ်ခံန့ၣ် ယပၢ်န့ၣ်ပှၤမၤသံအီၤလီၤ. မတၤမၤသံမတၤမၤသံဒုး ပတသ့ၣ်ညါယဘၣ်ဒီး ပနီၢ်ဆံးဒံးဖဲန့ၣ်ဆၢကတီၢ်န့ၣ်, ဒီးပှၤမၤသံအီၤဒုးကမ့ၢ်ဝဲဒၣ်တမျိးတမျာ်န့ၣ် ဒီးတကးဒံးဘၣ်ယမိၢ်န့ၣ်န့ၣ်နီၤ, မ့ၢ်ဘၣ်တဲလၢအဖုၣ်ယမိၢ်န့ၣ်န့ၣ် ပှၤမၤသံအီၤန့ၣ် မ့ၢ်ဝဲဒၣ်ဆွ့တထီ, ဆွ့တထီဒီးအဖှဲးန့ၣ်လီၤနီၤ. ဒီးယမိၢ်န့ၣ်န့ၣ် ကလိၣ်ကသံန့ၣ်နီၤ, ပှၤမၤဆူၣ်မၤစီၤတုၤလၢအသံလီၤ, ပှၤမၤတရီတပါတုၤလၢအသံလီၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုစးဖဲန့ၣ် တဲလီၤစၢၤအဂ့ၢ်အကျိၤဖဲန့ၣ်ဝံၤဘျီန့ၣ် တကးဒံးဘၣ်န့ၣ် ဖုစးဖဲတဲဝဲဒၣ်နီၤ, ဆွ့တထီန့ၣ် ဖီၣ်ယၤန့ၢ်တဘျီနီၤ. ဆွ့တထီန့ၣ် ဖီၣ်ယၤန့ၢ်တဘျီဒီး အပှၤသ့ၣ်တဖၣ်န့ၣ် ဖီၣ်ယၤန့ၢ်တဘျီန့ၣ်နီၤ, ပှၤကမၤသံယၤလီၤ. မုၢ်ဆ့ၣ်ထီၣ်ဂီၤဂီၤန့ၣ်နီၤ တၢ်တဂီၤန့ၣ် ကမၤသံယၤလီၤ. ဘၣ်ဆၣ်သနာ်က့နီၤ, လၢဆွ့တထီအပှၤအကျါန့ၣ်နီၤ, ကၠီအိၣ်စ့ၢ်ကီးတဂၤနီၤ, ကၠီအိၣ်စ့ၢ်ကီးတဂၤ. ဘၣ်ဃးလၢကၠီတဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါအံၤနီၤ, ကၠီတဂၤန့ၣ်ဒုး တမ့ၢ်လၢအသးပှၢ်ဒိၣ်ဒိၣ်ဒံးယ့ၢ်ဘၣ်နီၤ, ဖဲန့ၣ်ဆၢကတီၢ်န့ၣ်ဒုး သးတပှၢ်ဒိၣ်ဒိၣ်ယ့ၢ်ဘၣ်. ဒီးမ့ၢ်ဘၣ်တဲန့ၣ် မ့ၢ်ပှၤလၢအသူၣ်ဂ့ၤသးဝါနီၤ, ဒီးပျဲပူၤက့ၤယၤန့ၣ်နီၤ, ပျဲပူၤယၤဒီး အမၢယစံၣ်လီၤဘျီဒီး ယစံၣ်ဝဲန့ၣ်, ဖဲန့ၣ်ဘျီန့ၣ်နီၤ ယစံၣ်ပူၤဝဲန့ၣ်, ယစံၣ်ပူၤဘျီဒီး မ့ၢ်ဘၣ်တဲန့ၣ်နီၤ ဆွ့တထီန့ၣ်ဒုး မ့ၢ်မၤဂ့ၤသးဒ်လဲၣ် လူၤဝဲဃုယၤတလူၤဃုယၤဒုး တသ့ၣ်ညါလၢၤဘၣ်နီၤ. ပှၤတဲဝဲဒၣ်ဖဲန့ၣ် ဖုစးဖဲန့ၣ်နီၤ, တုၤမ့ၢ်လၢတဲစၢၤဘၣ်ဃးအဂ့ၢ်အကျိၤကန့ၣ်ဝံၤန့ၣ်နီၤ, ဖါတံၢ်ဖါသွ့န့ၣ် ကနၣ်ထံဝဲဃဲခိၣ်ကဖီထီၣ်ဟၢကနၤ ဖါတံၢ်ဖါသွ့တဲဝဲဒၣ်နီၤ, စးဖဲ, အါဒ့ခွါ နတၢ်န့ၣ်န့ၣ်နီၤ, တဘျီဃီဝဲဒၣ်ဖဲသဝီတဖျၢၣ်န့ၣ်ဧါ, ဖဲတၢ်တဂီၤလၢမုၢ်ဂီၤခီဂီၤဂီၤလၢပှၤမၢ ပှၤလဲၤမၤသံနၤန့ၣ် မ့ၢ်ဒၣ်ယၤလီၤ. ဖါတံၢ်ဖါသွ့အံၤလီၤ. ပှၤတဘျီနီၤ ဖုစးဖဲကနၣ်ဝဲမ့ၢ်ဧါဟီနၤ, နရနကးနကီၢ်ဟီဧါ, ဖုစးဖဲကနၣ်ဝဲ ဖုစးဖဲန့ၣ် တနာ်ဝဲဒၣ်ဖါတံၢ်ဖါသွ့န့ၣ်ဘၣ် ဖဲန့ၣ်ဆၢကတီၢ်န့ၣ်, ဖုစးဖဲတဲအီၤ, ဒီးမ့ၢ်ကန့ၣ်န့ၣ်နီၤ, နမံၤဒ်လဲၣ် နအိၣ်ဖဲလဲၣ်, ဒီးနတဲယၤတၢ်ဂ့ၢ်တၢ်ကျိၤဒ်လဲၣ်တမံၤ, နတဲခူသူၣ်ယၤတၢ်ဂ့ၢ်တၢ်ကျိၤတမံၤမံၤဧါ. ဖါတံၢ်ဖါသွ့န့ၣ် တဲဝဲဒၣ်ဖုစးဖဲန့ၣ်နီၤ, အါ ဒ့ခွါ တိၢ်နီၣ်နၤဘၣ်ဝဲသု, ဖိဒိၣ်ခွါတိၢ်နီၣ်နၤဘၣ်ဝဲသု ဖဲန့ၣ်ခါနီၢ်ဆံးဒံးလီၤ. ဖဲန့ၣ်ခါန့ၣ် နီၢ်ဆံးဒံးလီၤ နတဖိသၣ်ခွါဒံးဘၣ်. ဒီးတကးဒံးဘၣ်န့ၣ်နီၤ နၤန့ၣ်န့ၣ် ဖဲတချုးဒံးလၢတၢ်ကဲထီၣ်သးဒီးနၤလၢ ပှၤကလဲၤမၤသံနၤဂီၤခီဒံးဘၣ်န့ၣ် ယတဲခူသူၣ်ဃာ်နၤလၢ ခဲမုၢ်ဆ့ၣ်ဂီၤခီန့ၣ် ဂဲၤဆၢထၢၣ်ဂီၤဂီၤဒီးလဲၤဖဲန့ၣ်ဘျီန့ၣ် ယကလဲၤမၤသံနၤ ဘၣ်ဆၣ်သနာ်က့နီၤ ယတဲနၤလၢ စံၣ်ပူၤဖျဲးနသးန့ၣ် မ့ၢ်ဒၣ်ယၤလီၤ. ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ်နီၤ တုၤမ့ၢ်လၢထံၣ်ထီၣ်ဝဲဒၣ်ဖါတံၢ်ဖါသွ့လၢ ဖါတံၢ်ဖါသွ့တဲယီၤက့ၤတၢ်ဂ့ၢ်တၢ်ကျိၤန့ၣ် ကနၣ်ဝဲဘၣ်လီၤတံၢ်လီၤဆဲးအီၤ ကမ့ၢ်ဝဲဒၣ်ဖါတံၢ်ဖါသွ့နီၢ်ကီၢ်လီၤ တဘျီန့ၣ်နီၤ ခံဂၤန့ၣ်နူဆဲးလိာ်သးနၤဧၢ, ဖုစးဖဲန့ၣ် စံးဘျုးစံးဖှိၣ်နူဆဲးဝဲဒၣ်ဖါတံၢ်ဖါသွ့န့ၣ်လီၤနီၤ တဲဝဲဒၣ် ဒီးဖါတံၢ်ဖါသွ့န့ၣ် အဝဲဒၣ်န့ၣ် တဲကၠီၤဝဲဒၣ်ဘၣ်ဃးလၢဖုစးဖဲန့ၣ် ယၤအံၤန့ၣ်နီၤ ဖဲယပျဲပူၤနၤဝံၤအလီၢ်ခံန့ၣ်နီၤ ဘၣ်ဃးလၢဆွ့တထီန့ၣ် ဘၣ်ဃးလၢဆွ့တထီန့ၣ်နီၤ အဝဲဒၣ်နာ်က့ဖဲန့ၣ်န့ၣ် ပှၤတဘျီန့ၣ်နီၤ လူၤဃုသ့ၣ်ညါယဂ့ၢ်လီၤ မ့ၢ်ယမၤသံနၤ ယတမၤသံနၤန့ၣ်နီၤ ဆွ့တထီန့ၣ် သ့ၣ်ညါဝဲဒၣ်လၢယတမၤသံနၤဘၣ်အဃိန့ၣ်နီၤ အဝဲန့ၣ်န့ၣ် ကူၣ်ထီၣ်တၢ်အၢတၢ်သီလၢဖီခိၣ်ဘျီန့ၣ်နီၤ ဖဲန့ၣ်ဆၢကတီၢ်န့ၣ် အမၢဝဲဒၣ်ပျဲၢ်ဖိပျဲၢ်လံၤသ့ၣ်တဖၣ် ဒီးယသမူသကိးလၢအဂၤသ့ၣ်တဖၣ်န့ၣ် လူၤဖီၣ်က့ၤယၤလီၤ. ဖဲန့ၣ်ဆၢကတီၢ်ယၤနာ်က့နီၤ လၢယဂိၢ်ယသးသမူအဖီခိၣ်န့ၣ်နီၤ တုၤမ့ၢ်လၢယမၢနစံၣ်ဝံၤတကၠိၢ်ဖိ တယံာ်တမီၢ်န့ၣ်န့ၣ် ယဝံထီၣ်ယထၢၣ်ယမီၤဒီးယစံၣ်ယလီၤ. တုၤမ့ၢ်ဖဲန့ၣ်လီၤနီၤ ဖါတံၢ်ဖါသွ့န့ၣ် တဲကၠီၤဝဲဒၣ်ဖုစးဖဲတၢ်ဂ့ၢ်တၢ်ကျိၤခံဂၤန့ၣ်ဘျီန့ၣ် ပှၢ်တဘျီန့ၣ်နီၤ ခံဂၤန့ၣ်န့ၣ် ကဲထီၣ်က့ၤလၢဒီသကိးတံၢ်နီၢ်နၤဧၢ တဲဝဲ ကဲထီၣ်လၢဒီသကိးလီၤတဘျီန့ၣ် တ သဝီသးပှၢ်နးကနၣ်ဝဲဒၣ်ပှၤခံဂၤအဂ့ၢ်အကျိၤန့ၣ်နီၤ ပှၤဒဲညါစုဖးဖးဖးတဘျီန့ၣ်နီၤ သဝီသးပှၢ်တဲဝဲဒၣ်ဒ်လဲၣ်န့ၣ် ပှၤသုခံဂၤအံၤဒုန့ၣ်နီၤ သုမ့ၢ်ကဲထီၣ်ဘၣ်ဖုးလၢတံၤသကိးတံၢ်နီၢ်လၢပီၢ်လိာ်သးခံဒု ပှၤသုမံၤကဒိၣ်ခံဂၤဒဲး, တကးဒံးဘၣ်န့ၣ်နီၤ သုမံၤဒုကခုၣ်လံလူၤဝဲဒၣ်အံၤဒု ဖဲန့ၣ်ဖါတံၢ်ဖါသွ့န့ၣ်နီၤ ကွၢ်ထီၣ်ဝဲဒၣ်သဝီသးပှၢ်မဲာ်, အမံၤခုၣ်လံလူၤဒုတမ့ၢ်ဘၣ်, မံၤပိၢ်သၣ်တုၤဒုတလီၢ်ကီယံၢ်ဘၣ် ဘၣ်ဆၣ်နာ်က့ဒု ဘၣ်ဃးလၢပှၤအၢပှၤသီဝဲလီၢ်ဒု ဘၣ်သးလဲၤရှဲဘၣ်သးလဲၤမၤပျီဝံၤက့နၤ ဒီးဘၣ်တဲနီၤ ဖါတံၢ်ဖါသွ့န့ၣ် ဘၣ်ဃးလၢဘ့ဒီတကပၤန့ၣ်ဒု ပှၤထံဆးလီၤတဲဝဲဒၣ် ဘၣ်ဃးလၢကသံၣ်ကသီ, ဘၣ်တဲနီၤ တၢ်ပူၤလီၢ်လၢသွံၣ်လီၤဃိဃိန့ၣ် အူလီၤပြိလီၤအူလီၤဒီးတၢ်အူတၢ်ပီတစဲးတမှဲၤန့ၣ်နီၤ, ဖဲန့ၣ်န့ၣ် တၢ်ပူၤလီၢ်န့ၣ်နီၤ အသွံၣ်န့ၣ်တၢၢ်လီၤတဲဝဲ တကးဒံးဘၣ်တၢ်ပူၤလီၢ်န့ၣ်ဃ့ထီလီၤ. အဃိန့ၣ်န့ၣ်နီၤ ဖုစးဖဲန့ၣ်စဲးဝဲဒၣ်ဖါတံၢ်ဖါသွ့လၢ အဝဲန့ၣ် မ့ၢ်ပှၤတဂၤလၢဘၣ်ဃးလၢယါဘျါတၢ်ပူၤလီၢ်န့ၣ်နီၤ, ယါဘျါတၢ်ပူၤလီၢ်န့ၣ် ဘျါချ့အဃိန့ၣ် ဖုစးဖဲစဲးအီၤန့ၣ်လီၤနီၤ. စးထီၣ်ဖဲန့ၣ်လီၤ ပိၢ်သကိးတဲသကိးဒၣ်ဘၢ, ဘၢမ့ၢ်ဘၣ်ဃးလၢဖါဝံထံတဂၤန့ၣ်နီၤ အိၣ်လၢတၢ်ကပၤဒုကွၢ်ထံလီၤတၢ်ဃဲဃဲနၤ. ဖဲန့ၣ်န့ၣ်နီၤ ဖါဝံထံတဂၤန့ၣ် ဖုစးဖဲတဲအီၤနီၤ အဒ့ခွါဖါဝံထံဧၢ, နဲဒၣ်န့ၣ် နကပီၢ်ကၠီခံဒံးမ့ၢ် နကအိၣ်တ့ၢ်ဝဲဒၣ်ဖဲသဝီဖဲလဲၣ်နီၤ. မ့ၢ်ဘၣ်တဲသဝီသးပှၢ်တဂၤန့ၣ်နီၤ အဖိတအိၣ်ကီနီတဂၤက့ဘၣ်နီၤ. အဖိန့ၣ်နီၤ တအိၣ်နီတဂၤဘၣ် စးထီၣ်လၢအဲၣ်ဘၣ်မါန့ၣ်နီၤ စးလၢအမါအိၣ်န့ၣ် အဖိန့ၣ်တအိၣ်နီတဂၤဘၣ် သဝီသးပှၢ်ဖဲသဝီတဖျၢၣ်န့ၣ်တဂၤန့ၣ်. ဖဲဘျီန့ၣ်နီၤ သဝီသးပှၢ်န့ၣ်တဲဝဲပှၤယၤနာ်က့နီၤ ယဖိတအိၣ်ကီနီတဂၤဘၣ် စးထီၣ်လၢယဟံးယမါန့ၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲကနၣ်ဃဲ ပာ်တ့ၢ်နၤလၢဖါဝံထံဧဲ, ဖါဝံထံဒ့ခွါဖါဝံထံတဂၤ ယကပာ်တ့ၢ်နၤဖဲလီၤ အဝဲနာ်က့မ့ၢ်ဖိၣ်ဃဲလီၤအဃိန့ၣ်န့ၣ်နီၤ ယကပာ်တ့ၢ်နၤဖဲအံၤနီၤ. ဆိကမိၣ်ဝဲလၢသးပူၤဒံးလီၤ ဖဲန့ၣ်ဆၢကတီၢ်န့ၣ် တုၤမ့ၢ်သဝီသးပှၢ်န့ၣ်နီၤ တဲလီၤဂ့ၢ်ထံၣ်ဃီန့ၣ် သဝီသးပှၢ်မ့ၢ်ထံလီၤဟီၣ်နၤ. တုၤမ့ၢ်လၢသဝီသးပှၢ်အဟီၣ်ဘျီန့ၣ်နီၤ ဖုစးဖဲနာ်က့ဆိကမိၣ်တၢ်တဘၣ်နၤ, သဝီသးပှၢ်ဒီးတဲလီၤ တဲလီၤဂ့ၢ်လၢအဖိတအိၣ်ဘၣ်တကွဲးဒီး မ့ၢ်ထံလီၤဟီၣ်ညီထံၣ်. ဖဲန့ၣ်သဝီသးပှၢ်တဲဝဲဒၣ် ယၤဒုးကအိၣ်သးပှၢ်ဒီးယမါခံဂၤလီၤ တဘျီဒုးဆူမဲာ်ညါဒုး တမ့ၢ်လၢဒ်အိၣ်ဖိန့ၣ်လၢၤဘၣ် အဃိန့ၣ်ဒီးပှၤလီၤကီကီဖိတဂၤ မၤတဘၣ်လၢၤဘၣ်နၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် ဘၣ်ဃးလၢဖါဝံထံတဂၤန့ၣ် ကွၢ်ထီၣ်ညီဖုစးဖဲအမဲာ်တဘျးတဘျး. ဖဲလၢဖုစးဖဲန့ၣ်ကွၢ်လီၤဖါဝံထံမဲာ်တဘျးတဘျးနီၤ. ဖဲန့ၣ်ဆၢကတီၢ်န့ၣ်နၤ ဖုစးဖဲန့ၣ် ခွဲးတံၢ်ဝဲဒၣ်ဖါဝံထံလၢတၢ်ကပၤန့ၣ် ခွဲးတံၢ်ဝဲထဲထဲထဲ ဒ့ခွါဟဲလၢကၠီအိၣ်တကဲးနီၤ. ကၠီအဲၣ်ဒိးတဲနၤတၢ်တမံၤနီၤ. ဖဲန့ၣ်ဖုစးဖဲန့ၣ်တဲဒၣ်ဖါဝံထံန့ၣ် ဒ့ခွါဧၢနီၤ နအိၣ်တ့ၢ်ညီဒီးဖါတံၢ်သဝီသးပှၢ်တဂၤအံၤ, ဖါတံၢ်သဝီသးပှၢ်အံၤတဂၤအံၤနီၤ, ပှၤအဝဲဒၣ်န့ၣ်ဒုးမ့ၢ်ပှၤလၢသူၣ်ဂ့ၤသးဝါလီၤ. တကးဒံးဘၣ်ဖိတအိၣ်နီတဂၤဘၣ်နီၤ. နကွၢ်ဘၣ်န့ၣ် ဒီးအကျီၢ်ဒီးပနၢ်န့ၣ်နီၤ ဒီဒူၣ်အပနၢ်ဒီဒူၣ်အကျီၢ်ဒီဒူၣ်ဒီး ဖါတံၢ်သဝီသးပှၢ်ဒုး တၢ်အိၣ်တၢ်ယၢၤအံၤလီၤ တစဲးတမှဲၤဒုး တမ့ၢ်ညါလၢတၢ်အိၣ်တၢ်ယၢၤအါဂီၢ်ဂီၢ်ဘၣ် တစဲးတမှဲၤဒုးအိၣ်ယံၤလီၤအဃိန့ၣ်န့ၣ် နအိၣ်က့ၤညီဒီးအီၤမၢ်နၤ, အဲၣ်ဒိးဃ့ဝံသးစူၤနၤဖးဒိၣ်န့ၣ် အိၣ်ညီဒီးအီၤမၢ်နၤ. ဖဲန့ၣ်ဖုစးဖဲတဲဝဲဒၣ်ဖါဝံထံယါမး ဖါဝံထံနာ်က့နီၤ, တဘျီန့ၣ်ဒုးကွၢ်ထီၣ်ဖုစးဖဲမဲာ်တဲဝဲဒၣ်ဒီးသ့ၣ်ညါဘၣ်နီၤ, ကွၢ်လၢ နကတဲယၤလီၤ ဘၣ်မနုၤဃိလဲၣ်န့ၣ် ယပီနခံမၢ် ခဲခဲန့ၣ်. ဖဲန့ၣ်ဘျီန့ၣ် ဖုစးဖဲန့ၣ် တဲဝဲဒၣ် အၢ မ့ၢ်ကန့ၣ်ဒ့ခွါဧၢ နအိၣ်တ့ၢ်ညီဒီးဖါတံၢ်သဝီသးပှၢ်တဂၤန့ၣ်ဖဲအံၤန့ၣ် ဘၣ်မနုၤဃိလဲၣ် သဝီသးပှၢ်နာ်က့နီၤ ပှၤသူၣ်ပှၢ်သးပှၢ်ထီၣ်ကီးလံနီၤ နကွၢ်န့ၣ် အဟီၣ်န့ၣ် နတလီၤသးကညီၤယၤနီၤ. ဖဲန့ၣ်ဖါဝံထံနာ်က့တၢ်အဝဲနာ်က့အမိၢ်အပၢ်တအိၣ် မိၢ်ပၢ်သံလၢာ်လံဒီး ဖဲန့ၣ်ဆၢကတီၢ်ဘျီနီၤ ဖုစးဖဲဟဲဃီၤဆူသဝီသးပှၢ်န့ၣ်တဲဝဲဒၣ်နီၤ သဝီသးပှၢ်ဧၢနီၤ, ယကပာ်တ့ၢ်နၤယဒ့ဖိဖဲအံၤတဂၤနီၤ, ယကပာ်တ့ၢ်နၤယဒ့ခွါတဂၤအံၤ, မ့ၢ်အိၣ်တ့ၢ်ဒီးနၤ, ဒီးဘၣ်တဲနီၤ ကွၢ်ဒံးပာ်ဒံးနဖိနီၤ, ကွၢ်အဲၣ်အီၤကွံအီၤ, တဘၣ်မၤအၢ တဘၣ်မၤသီတဂ့ၤ, တဘၣ်မၤနၢၤအီၤတဂ့ၤ, ဒီးပာ်ဒံးနဖိနလံၤ ဒီးအဲၣ်အီၤကွံအီၤနီၤ. နမ့ၢ်ပာ်ဒ်သိးနဖိနလံၤ နမ့ၢ်အဲၣ်အီၤကွံအီၤ နမ့ၢ်ယူးယီၣ်ပာ်ကဲအီၤ နမ့ၢ်ပာ်လုၢ်ပာ်ပှ့ၤအီၤန့ၣ်နီၤ ယကပာ်တ့ၢ်နၤဒီးနၤန့ၣ် ယသးမုာ်ယသးတိၤလီၤနီၤ. ဖဲန့ၣ်ဘျီန့ၣ်နီၤ ဖါဝံထံန့ၣ်ဒုး တတဲနီတမံၤဘၣ် ဖဲန့ၣ်ဆၢကတီၢ်န့ၣ် သဝီသးပှၢ်တဂၤဒုး သူၣ်ခုသးခုညါန့ၣ် တဲဝဲဒၣ်, သူၣ်ခုသးခုညါလၢအိၣ်ဝဲတသ့အိၣ်ဝဲတဘၣ်လၢၤဘၣ်ဒီး ဒီမိၢ်ဝၤခံဂၤန့ၣ်နီၤ ပှၤတဘျီန့ၣ် စံးဘျုးစံးဖှိၣ်ဝဲဒၣ်ဖုစးဖဲန့ၣ်လီၤနီၤ. ဒီးတကးဒံးဘၣ်သဝီသးပှၢ်န့ၣ်နီၤ တဘျီန့ၣ် မၤသံလီၤကျီၢ်ဖးဒိၣ်တဒုတဲဝဲ, မၤသံလီၤကျီၢ်တဒုနီၤ တကးဒံးဘၣ်န့ၣ်နီၤ မၤသံလီၤဒီးထိးတဒု ထိးဖါတံၢ်တဒု, မ့မ့ၢ်လၢကျီၢ်တဒုန့ၣ်န့ၣ်နီၤ ဟ့ၣ်လီၤဝဲဒၣ်ဆူပယီၤသ့ၣ်တဖၣ်လၢပယီၤသဝီသးပှၢ်သ့ၣ်တဖၣ်န့ၣ်တနီၤတဲဝဲ, ဒီးဘၣ်တဲဖဲန့ၣ်ဘျီန့ၣ်နီၤ လၢပယီၤသဝီသးပှၢ်တဂၤန့ၣ်အဃိန့ၣ်နီၤ အဝဲနာ်က့န့ၣ် မ့ၢ်ဘၣ်တဲစးထီၣ်ပယီၤသဝီသးပှၢ်န့ၣ်ဒီး ပှၤကညီသဝီသးပှၢ်ခံဂၤန့ၣ်နီၤ စးထီၣ်ဖဲန့ၣ်ဘျီန့ၣ် အဝဲသ့ၣ်န့ၣ် ဃူဖိးလီၤက့ၤသးနၤဧၢ, ဒီးဘၣ်တဲပယီၤန့ၣ် ကၠီၣ်ထံဝဲဒၣ်ဘၣ်ဃးလၢပှၤကညီသ့ၣ်တဖၣ်န့ၣ်လီၤတဘျီန့ၣ် ဒီးဘၣ်တဲဖဲန့ၣ်န့ၣ်နီၤ ဘၣ်ဃးဝဲဒၣ်လၢသဝီသးပှၢ်န့ၣ်နီၤ မၤသံလီၤကျီၢ်တဒုဒီး ထိးဖးဒိၣ်တဒုဘျီန့ၣ် မၤတဲနီၤ အီၣ်အီ မၤတဲနီၤ အဝဲသ့ၣ်တဖၣ်လၢအကျီအကျါဒုဒု မၤဘူၣ်မၤပှဲၤဂီၢ်သုနီၤ. အီၣ်အီဖဲန့ၣ် ဖုစးဖဲန့ၣ် အီၣ်အီလီၤနၤ ဒီးဖါတံၢ်ဖါသွ့သ့ၣ်တဖၣ်န့ၣ်နီၤ ဒီးကၠီၤဖါကၢၢ်သ့ၣ်တဖၣ်န့ၣ် အီၣ်အီဖဲန့ၣ်ဘျီန့ၣ် ဖုစးဖဲန့ၣ် တဲဘၣ်ဒၣ်ကၠီၤဖါကၢၢ်န့ၣ် အါ ဒ့ခွါဧၢနီၤ နဲဒၣ်န့ၣ်ဒုး နသကိးဖိအါထီၣ်တဂၤနီၤ ဖဲန့ၣ် ဖးဝံထံ ဖးဝံထံနီၤ အဝဲန့ၣ်သုဖဲသဝီတဖျၢၣ်အပူၤန့ၣ်နီၤ သုခံဂၤန့ၣ် ကွၢ်ထွဲလိာ်သး ပၢ်လိာ်သးဒ်သိးသုပုၢ်သုဝဲၢ် အဲၣ်လီၤကွံလိာ်သုသးနီၤ အဃိန့ၣ် တဘၣ်အ့ၣ်လိာ်ဆိးက့လိာ်သုသးတဂ့ၤ. ဖဲန့ၣ်ကၠီၤဖါကၢၢ်န့ၣ် တဲဝဲဒၣ်ပြးလီၤ ကၠီဧၢ တဘၣ်နီတမံၤဘၣ် ပြးလီၤ ခီဖျိလၢနမၤစၢၤယၤအဃိန့ၣ်နီၤ ပှၤကိးညါလံ ယအိၣ်မူဘၣ်ဒံးလီၤ မ့တမ့ၢ်ဒုးပယီၤသ့ၣ်တဖၣ်န့ၣ် ဒုးကျီပသ့ၣ်ယၤဒုး ဆိကမိၣ်ယသံလံဒီး ဖဲန့ၣ်ဆၢကတီၢ်နီၤ ဖုစးဖဲတဲဝဲဒၣ်ကၠီၤဖါကၢၢ်န့ၣ် ဘၣ်ကိၢ်ဘၣ်ဂီၤဒီးဒ့ခွါ လီၢ်ခံန့ၣ် ပယီၤတဒူၣ်န့ၣ်န့ၣ် တမ့ၢ်လၢကဟဲမၤဘူးသုဘူၣ်လၢၤဘၣ်. ဘၣ်တဲဖဲန့ၣ်နီၤ အီၣ်အီဃဲဃဲဖဲန့ၣ်တနံၤတသီဘျီန့ၣ် ဘၣ်တဲလၢဖါတံၢ်ဖါသွ့န့ၣ်နီၤ အဝဲဒၣ်န့ၣ်ဒုး အဟံၣ်ဖိဃီဖိလၢအဂုၤအဂၤဒုးတအိၣ်ဘၣ် တဲဝဲ ဖါတံၢ်ဖါသွ့န့ၣ် အဝဲဆီဖါတဘိပှ့ၤလီၤနီၤ ဘၣ်န့ၣ် အဝဲဒၣ် အဝဲဖိသၣ်ခွါပှၢ်လီၤနီၤ. ဘၣ်တဲဝဲန့ၣ် ဖုစးဖဲန့ၣ်ဒီး ဖါတံၢ်ဖါသွ့ခံဂၤန့ၣ် တဲလိာ်သးတၢ်နံၣ်နူနံၣ်နူဘျီန့ၣ် အီၣ်အီပှၢ်သူၣ်ဝံသးဆၢအံၤလီၤ တဘျီန့ၣ် တုၤမ့ၢ်အိၣ်ဝဲဒၣ်ဖဲသဝီတဖျၢၣ်န့ၣ်အပူၤဝံၤဘျီန့ၣ် မုၢ်ဆ့ၣ်ထီၣ်သီတနံၤန့ၣ်နီၤ ကကၢထီၣ်ခံဘျီန့ၣ် သဝီသးပှၢ်န့ၣ် တဲအီၤဒ်လဲၣ်န့ၣ်နီၤ အါ ဖိဒိၣ်ခွါဧၢနီၤ သုလိၣ်ဘၣ်လ့ၣ်ဧါနီၤ သုမ့ၢ်လိၣ်ဘၣ်လ့ၣ်သပှၢ်ကတၢၢ်န့ၣ်လၢသုတၢ်လဲၤတၢ်က့ၤဖီခိၣ်န့ၣ် ဖါတံၢ်ကဟ့ၣ်လီၤသု ဖါတံၢ်အလ့ၣ်သီသီတခိၣ် ဒီးတကးဒံးဘၣ်ဖါတံၢ်ကဟ့ၣ်လီၤသုဒီး ပနၢ်ဖါခံဒုနီၤ. ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲန့ၣ်န့ၣ် ပှၢ်ဖုစးဖဲန့ၣ်ဒုး ကွၢ်ထီၣ်ဝဲဒၣ်သဝီသးပှၢ်မဲာ်တလိၣ်ဘၣ် လ့ၣ်မ့ၢ်ဂ့ၤ ကျီၢ်မ့ၢ်ဂ့ၤ ပနၢ်မ့ၢ်ဂ့ၤ တလိၣ်ဘၣ်နီၤ. ဝဲဒၣ်ဒုး ပကဟးလၢခီလီၤနီၤ. ဖဲန့ၣ်ဆၢကတီၢ်ဘျီန့ၣ်န့ၣ် ပှၢ်မ့ၢ်ဘၣ်တဲန့ၣ် ဖုစးဖဲန့ၣ်နီၤ ကွၢ်ထီၣ်ဝဲဒၣ်သကိးဖါ ဘၣ်ဃးလၢဖါတံၢ်ဖါသွ့န့ၣ် ခံဂၤန့ၣ် ပီလိာ်သးခံ ခံဂၤန့ၣ် ဖျိးသွါလီၤတဘျီန့ၣ် လဲၤလီၤဘျီန့ၣ်နီၤ တလၢလီၤပယီၤသဝီဘျီန့ၣ်နီၤ ပှၢ်ပယီၤတဒူၣ်ဒုး တၢ်သူၣ်အၢသးခံး တၢ်သူၣ်တမုာ်သးတမုာ်ဝဲဒၣ်ဖုစးဖဲန့ၣ်အိၣ်တဝဲ ဘၣ်ဃးလၢစးဖဲ စးဖဲန့ၣ်နီၤ ပှၤသ့ၣ်ညါဒီသဝီတဘျီန့ၣ် ဖျိးလီၤ မ့ၢ်တဲဖါတံၢ်ဖါသွ့ဒီးဖုစးဖဲခံဂၤန့ၣ် ဖျိးလၢခီၣ်န့ၣ် ဒီးမ့ၢ်ဘၣ်တဲလဲၤလၢကျဲဆၢကတီၢ်န့ၣ်နီၤ မ့ၢ်ဘၣ်တဲလၢဖါတံၢ်ဖါသွ့န့ၣ် တဲဘၣ်ဝဲဒၣ်ဘၣ်ဃးလၢဖုစးဖဲန့ၣ်နီၤ ဘၣ်ဃးလၢပမ့ၢ်လဲၤဒၣ်န့ၣ်နီၤ မ့ၢ်ဘၣ်တဲတီတီန့ၣ်ဒုး ဒ်ယမ့ၢ်ဒၣ်ဒ်သိး တမျၢ်လီၢ်လံၤတဂၤအသိးနီၤ လၢညါကၢန့ၣ် ယဟးတမျၢ်ဘၣ်တၢ်က့နီၤ အဃိန့ၣ်န့ၣ် ဒ်သိးယမ့ၢ်တ့ၢ်ဝဲဒၣ်တမျၢ်တဂၤအသိးန့ၣ်နီၤ ဘၣ်ဃးဝဲဒၣ်လၢရွှေတထီန့ၣ် အဝဲန့ၣ်အအိၣ်တၢ်လီၢ်အအိၣ်တၢ်ကျဲန့ၣ် ယထံၣ်ယသ့ၣ်ညါခဲလၢာ်လီၤ. တကးဒံးဘၣ်န့ၣ်နီၤ တၢ်လၢရွှေတထီရၤန့ၣ် တမ့ၢ်ပှၤယိယိဖိက့ဘၣ် စးဖဲဧၢနီၤ အဝဲဒ့ခွါဧၢနီၤ ပှၤန့ၣ်ဒုးပှၤန့ၢ်ယ့ၢ်လီၤ. ဒီးအပှၤန့ၣ် လီၤဆီအိၣ်စ့ၢ်ကီးလွံၢ်ဂၤနီၤ အပှၤလွံၢ်ဂၤန့ၣ်န့ၣ် မ့ၢ်ဘၣ်တဲနီၤ ဆဲးထိကွ့န့ၣ်ဒုး ပှၤထိၣ်ပှၢ်ဂီၤလွံၢ်ဂၤဒဲးလီၤ တကးဒံးဘၣ်န့ၣ်နီၤ ဘၣ်ဃးလၢရွှေတထီအကစၢ်န့ၣ်နီၤ ပှၤ အဝဲနာ်က့န့ၣ် မ့ၢ်ဘၣ်တဲပှၤတဂၤန့ၣ်နီၤ တမ့ၢ်ပှၤယိယိဖိဘၣ်. ဘျီလဲၤအူကလံၤလၢကျဲန့ၣ် လဲၤပီလိာ်သးခံန့ၣ် တဲသကိးတၢ်ဂုၤဘှၢဘှၢနီၤ. ဒီးဖဲလၢလဲၤလၢကျဲအူကလံၤဆၢကတီၢ်န့ၣ်နီၤ ကွၢ်ဒၣ်လၢအလီၢ်ခံန့ၣ်န့ၣ် လ့ၣ်ဟဲတခိၣ်နၤ လ့ၣ်ဟဲတခိၣ်ဟဲညါ တိၤကျိၤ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 န့ၣ်နီၤ နကွၢ်ဖဲန့ၣ်ဟီၣ်ခိၣ်ခုၣ်လံလူၢ်ယၤ ဒီးဂၤလၢပှၤမီၣ်လ့ၣ်တဂၤန့ၣ်နီၤ ကရီဝဲဒၣ်ဒိၣ်မးနီၤ. မ့ၢ်ဘၣ်တဲဖဲန့ၣ်ဆၢကတီၢ်န့ၣ် ဘၣ်ဃးလၢဖုစးဖဲန့ၣ်န့ၣ် ကွၢ်ဝဲဒၣ်လ့ၣ်တခိၣ်န့ၣ် ပှၢ်ပှၤတဂၤဒုးနီၣ်လ့ၣ်ဒုးဖးဆူၣ်ညါနၤ ဒီးဘၣ်တဲအကျီၢ်ဖါခံဒုနၤဒုး စံၣ်ညါတူလူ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 န့ၣ် ဖဲန့ၣ်ဆၢကတီၢ်န့ၣ်နီၤ ဖါတံၢ်ဖါသွ့ကွၢ်ဒၣ်ဖုစးဖဲမဲာ်တဲဝဲဒၣ် ပှၤ ပလီၢ်သးအီၤ လ့ၣ်တခိၣ်ဟဲက့ၤထီၣ်ညါလိၤလိၤပှၤလီၤ. မ့ၢ်တၢ်ဂ့ၢ်တၢ်ကျိၤမနုၤလဲၣ် ပှၤတဂၤနီၣ်လ့ၣ်မ့ၢ်အမူၤသ့ဟီဧါမနုၤလဲၣ် မီၣ်လ့ၣ်ဆူၣ်တၢ်လီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤလၢအမီၣ်လ့ၣ်တဂၤန့ၣ် ဟဲက့ၤတုၤညီဝဲဒၣ်ဖဲ တဲဝဲဒၣ် ဖါတံၢ်ဖါသွ့အိၣ်ဒီး တဲဝဲဖုစးဖဲအိၣ်န့ၣ် ဟဲက့ၤတုၤဝဲဒၣ်လၢဖုစးဖဲဒီးဖါတံၢ်ဖါသွ့အိၣ်ဖဲန့ၣ်ဘျီန့ၣ်နီၤ တဲဘၣ်ဝဲဒၣ်ဒ်လဲၣ်န့ၣ် ဒိးထီၣ်လ့ၣ်နီၤ ကၠီဧၢနီၤ ဖါတံၢ်ဧၢ ဒိးထီၣ်လ့ၣ်နီၤ. သုမ့ၢ်တဒိးထီၣ်လ့ၣ်ဘၣ်ဒုးန့ၣ် နကွၢ်လၢလီၢ်ခံန့ၣ် လ့ၣ်ဟဲဖျါခုၣ်ပြိပာ်လံန့ၣ်န့ၣ်နီၤ မ့ၢ်ဒၣ်ပယီၤသ့ၣ်တဖၣ်ဒီဖှဲးလီၤ. အဝဲသ့ၣ်တဖၣ်န့ၣ် ဟဲလူၤယၤနီၤ. ဟဲလူၤယၤန့ၣ် တဲယၤဒ်လဲၣ်န့ၣ် တဲဝဲဒၣ်လၢ ယမ့ၢ်တဟ့ၣ်လီၤဝဲဒၣ်ယပနၢ်ယကျီၢ်တဆိဒီးယလ့ၣ်တခိၣ်ဘၣ်န့ၣ်နီၤ ကမၤသံယၤလီၤအဃိန့ၣ်န့ၣ် ယဲနာ်က့န့ၣ်နီၤ လၢတၢ်ပျံၤတၢ်ဖုးအပူၤန့ၣ် ယကၢထီၣ်ခံယစံၣ်ယလီၤနီၤ. ပှၤဖဲန့ၣ် ဖုစးဖဲန့ၣ်ကွၢ်လီၤဝဲဒၣ်ဘၣ်ဃးလၢ ပှၤမီၣ်လ့ၣ်ဖိတဂၤန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် အါ ခွါဧၢနီၤ တဘၣ်ကိၢ်ဘၣ်ဂီၤတဂ့ၤ. တလိၣ်လၢနကဘၣ်စံၣ်ဒီးနကဘၣ်ကရီဘၣ်နီၤ, က့ၤဟီ, ပအိၣ်ဃာ်လၢနလီၢ်ခံန့ၣ်တလိၣ်ဘၣ်. ဒီးက့ၤကယီကယီန့ၣ် တဘၣ်ကိၢ်ဘၣ်ဂီၤတဂ့ၤနီၤ. ဒီးနမ့ၢ်အဲၣ်ဒိးထံၣ် နမ့ၢ်အဲၣ်ဒိးအိၣ်ခိးပှၤဟီန့ၣ်နီၤ, နက့ၤအိၣ်ခိးပှၤလၢတၢ်ကတၢၢ်ဖဲန့ၣ်န့ၣ်, အိၣ်ဒီးချၢၣ်ဖးဒိၣ်ဖဲန့ၣ်တထူၣ်န့ၣ် နက့ၤကဲထီၣ်နကျီၢ်နပနၢ်နအိၣ်ခိးပှၤဖဲန့ၣ်နီၤ. ပကခိးကွၢ်ဝဲပယီၤတဒူၣ်မ့ၢ်မၤသးဒ်လဲၣ်နီၤ. ဒီးဖဲန့ၣ်ဘျီန့ၣ်နီၤ နကွၢ်လီၤန့ၣ် တဲဝဲဒၣ်ဟီၣ်ခိၣ်ခုၣ်ပြိပာ်န့ၣ် ဘၣ်လၢတၢ်ကိၢ်ခါဆၢကတီၢ်န့ၣ် တဲဝဲဒၣ်, ပှၤလ့ၣ်ဟဲထီၣ်တခိၣ် ခံခိၣ်သၢခိၣ်တဲဝဲ, လ့ၣ်ဟဲထီၣ်သၢခိၣ်န့ၣ် ဟဲလူၤဝဲဒၣ်ပှၤတဂၤအံၤန့ၣ်, ဟဲလူၤဝဲဆူၣ်မးနၤ, ဟဲထီၣ်တုၤဘျီန့ၣ် ထံၣ်ဝဲဒၣ်လၢဘၣ်ဃးလၢဖုစးဖဲဒီးဖါတံၢ်ဖါသွ့အိၣ်လၢကျဲမုၢ်ပူၤဆၢကတီၢ်န့ၣ်နီၤ, လ့ၣ်သၢခိၣ်န့ၣ်အိၣ်တ့ၢ်သွါလီၤနၤ. တုၤမ့ၢ်လၢလ့ၣ်သၢခိၣ်န့ၣ်အိၣ်တ့ၢ်န့ၣ်နီၤ, ပှၤကွၢ်ဒၣ်လၢလ့ၣ်ပူၤန့ၣ် ပှၤအိၣ်လ့ၣ်တခိၣ်န့ၣ် ပှၤအိၣ်လွံၢ်ဂၤ, ဒီးလၢအသီတခိၣ်န့ၣ် ပှၤအိၣ်ဒီးလွံၢ်ဂၤ လၢအဝဲတခိၣ်နာ်က့ တဲဝဲဒၣ်လ့ၣ်အိၣ်သၢခိၣ်န့ၣ်နီၤ ပှၤအိၣ်လွံၢ်ဂၤ လွံၢ်ဂၤ လွံၢ်ဂၤနၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤဟဲလီၤခံဂၤ တဲဝဲဒၣ်လၢလ့ၣ်ပူၤန့ၣ်, ပှၤဟဲလီၤခံဂၤဘျီန့ၣ် ဟဲသံကွၢ်ဝဲဒၣ်ဘၣ်ဃးလၢဖုစးဖဲန့ၣ်နီၤ, တဲလၢပယီၤကျိာ်ဟဲသ့နီၤ တၢ်ဒၣ်ကဲပယီၤဒီးတၢ်တဖုန့ၣ်, ဟဲတဲဝဲဒၣ်ဘၣ်ဃးလၢဖုစးဖဲန့ၣ်နီၤ, တဲဝဲဒၣ်လၢ နထံၣ်ဝဲဒၣ်ပှၤဟဲက့ၤထီၣ်ဖဲမုၢ်ကၢတဂၤနီၤ, ဟဲက့ၤထီၣ်ဒီးလ့ၣ်တခိၣ်န့ၣ်, ဖုစးဖဲတဲအီၤနီၤ, ဒီးနဘၣ်သံကွၢ်မၤမတၤလဲၣ်, ပှၤဟဲက့ၤထီၣ်ဒီးပှၤဟဲက့ၤဒီးပှၤကျီပှၤကျါဒီး နသံကွၢ်မၤမတၤလဲၣ်နီၤ. ဖဲန့ၣ်ဘျီန့ၣ်နီၤ ပယီၤသ့ၣ်တဖၣ်န့ၣ် ပှၤလီၤဂာ်ဒီးလၢမူၤသံးကယီကယီက့ၤ တဲဝဲဒၣ်, လီၤဂာ်ဒီးလၢမူၤသံးဘျီန့ၣ်နီၤ, တဂၤဒီးတဂၤန့ၣ်ဒုးပှၤ မ့ၢ်ဘၣ်တဲန့ၣ်နီၤ, ကွံာ်ဘၣ်ဂီၢ်ထီၣ်ထဲကူလံ ကူထီၣ်ဘၣ်ဂီၢ်ထဲကူလီၤန့ၣ် ကွံာ်ခံထီၣ်ဝဲဘၣ်ဂီၢ် တဆံထီၣ်သးတဂၤတဂၤဘျီန့ၣ်နီၤ, ထုးထီၣ်ဃဲထုးထီၣ်ဒီလီၤ. လၢထုးထီၣ်ဃဲထုးထီၣ်ဒီဘျီန့ၣ် ဖုစးဖဲတဲအီၤဒ်လဲၣ်နီၤ, သုမ့ၢ်အဲၣ်ဒိးသံန့ၣ်နီၤ, သုမ့ၢ်အဲၣ်ဒိးလၢသုကျီၢ်သုပနၢ်သုလ့ၣ်သ့ၣ်တဖၣ်အိၣ်ခီလီၤန့ၣ်နီၤ ဟဲလီၤဟီ, တဘၣ်နီတမံၤဘၣ်နီၤ. ဘၣ်ဃးလၢစးဖဲ စးဖဲန့ၣ် သုမ့ၢ်တနၢ်ဟူနီတဘျီဘၣ်န့ၣ်နီၤ, ယကပျးစၢ်ကွၢ်သုတဘျီနီၤ တနံၤညါန့ၣ်. ဖဲန့ၣ်ဆၢကတီၢ်န့ၣ်နီၤ ပယီၤသ့ၣ်တဖၣ်န့ၣ် ဟဲလီၤလ့ၣ်ပူၤနၤ, ဟဲလီၤလၢလ့ၣ်ခီၣ်ထံးန့ၣ်တဂၤတဂၤလၢကျီၢ်ကပၤန့ၣ်, ဟဲဝဲလီၤဝဲဒၣ်ဘၣ်ဃးလၢဖုစးဖဲန့ၣ်လီၤ. ဘၣ်ဃးလၢဖါတံၢ်ဖါသွ့န့ၣ်နီၤ, ပှၤကွၢ်တၢ်လံၤဝါလံၤဝါဆ့ၣ်နီၤလၢခိးဘိခိၣ်လၢတၢ်ကပၤန့ၣ်ဃဲကနၤ, အီၣ်ဒီးမီၢ်ကျိတဖျၢၣ်ကွၢ်တၢ်ဃဲဃဲနီၤ. မ့ၢ်ဘၣ်တဲပယီၤသ့ၣ်တဖၣ်န့ၣ် ဝဲလီၤဝဲဒၣ်ဖုစးဖဲန့ၣ်လီၤ. ဖဲလီၤန့ၣ်ဖုစးဖဲတဲဝဲဒၣ်နီၤ, ယတဲသုနီၤ သုမ့ၢ်တကနၣ်ယၤဘၣ်ဒီး သုကထံၣ်ဘၣ်သုသရၣ်လီၤဝဲဒၣ်အံၤဒီး. ဖဲန့ၣ်ဘျီဒီးမ့ၢ်ဘၣ်တဲလၢဖုစးဖဲန့ၣ် တဲဒၣ်ဒီးပယီၤသ့ၣ်တဖၣ်န့ၣ် တထံၣ်ခံထံၣ်ဒီးပယီၤသ့ၣ်တဖၣ်နုာ်လီၤကျီလီၤဒီး ပတဲဝဲဒၣ်ဖဲန့ၣ်, ပှၤဝၢ်လီၤကျီဒီးဃဲဒီးဒီန့ၣ်, ပှၤကျီညါဖူဖါ, ဖူဖါဖဲန့ၣ်ဆၢကတီၢ်န့ၣ် ဖုစးဖဲန့ၣ် ထုးထီၣ်နးဖးထီတဘ့ၣ်န့ၣ် စရ့ကနၤဖဲန့ၣ်. တုၤမ့ၢ်လၢဖုစးဖဲန့ၣ် ထုးထီၣ်နးဖးထီတဘ့ၣ်န့ၣ် ကျီပယီၤလီၤနၤ, ကျီသံပယီၤရၢၢ်န့ၣ်လၢကၠီဒီးဝဲ. တုၤမ့ၢ်လၢကျီသံပယီၤရၢၢ်န့ၣ်လၢကၠီဘျီန့ၣ်နီၤ, မ့ၢ်ဘၣ်ဃးဖဲန့ၣ်ဘျီန့ၣ် ဘၣ်ဃးလၢ ပှၤဟဲက့ၤစံၣ်ထီၣ်တဂၤန့ၣ်နီၤ, က့ၤအိၣ်ခိး က့ၤအိၣ်ခိးဝဲဒၣ်ဖုစးဖဲဒီး ဖါတံၢ်ဖါသွ့လၢတဲဝဲဒၣ် တၢ်ကရ့ၣ်နံၤထံးလၢတၢ်ကပၤန့ၣ်, လၢချၢၣ်ဖးဒိၣ်တထူၣ်န့ၣ်ခီၣ်ထံးန့ၣ်နီၤ, ပှၤတကၠိဖိန့ၣ်န့ၣ် ဟဲစံၣ်ဂီၤလံနီၤ, ဟဲထံၣ်ဝဲဒၣ်လၢဖုစးဖဲန့ၣ် မၤသံပယီၤသ့ၣ်တဖၣ်န့ၣ်လၢကၠီဘျီန့ၣ်နီၤ, ပှၤဖးန့ၣ်ဒုးန့ၣ် ပှၤနၤ တဘျီဒုးကွၢ်ထံဝဲဒၣ်ဖုစးဖဲန့ၣ် ဖုးဘၣ်သးလၢကၠီနီၤ. ပှၤမ့ၢ်အဝဲန့ၣ်ဒုးတဘျီန့ၣ် က့ၤဒိးထီၣ်လ့ၣ်န့ၣ် တဲဘၣ်ဝဲဒၣ် ဖုစးဖဲဒီးဖါတံၢ်ဖါသွ့န့ၣ်, နကဒိးထီၣ်ယလ့ၣ်မ့ၢ် နကဒိးထီၣ်လၢပယီၤသ့ၣ်တဖၣ်န့ၣ်အလ့ၣ်လဲၣ်နီၤ. ပှၤဖဲန့ၣ်ဖုစးဖဲတဲဝဲဒၣ် ဘၣ်ဃးလၢပယီၤလ့ၣ်သ့ၣ်တဖၣ်န့ၣ်ဒီးအကျီၢ်ပနၢ်သ့ၣ်တဖၣ်န့ၣ်ဒုးပတလီၤကီဘၣ်နီၤ. ဝဲဒၣ်အံၤဒုးပကဘၣ်လဲၤတၢ်ဆူမဲာ်ညါန့ၣ် ပတၢ်လိၣ်အိၣ်ဒီးပတၢ်လိၣ်လဲၤအိၣ်အဃိန့ၣ် ပကလဲၤလီၤနီၤ. ဘၣ်ဖဲန့ၣ်ဘျီန့ၣ်နီၤ ဖုစးဖဲဒီး ဖါတံၢ်ဖါသွ့ဒီးပှၤလၢအနီၣ်လ့ၣ်ကစၢ်တဂၤန့ၣ် ဖျီလီၤနၤတဘျီန့ၣ် ဖျီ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  က့ၤတုၤဒၣ်လၢသဝီတဖျၢၣ်နၤဧၢ တဲဝဲဒၣ်. သဝီတဖျၢၣ်န့ၣ်ဒုးမုာ်မး တဲဝဲဒၣ် နကွၢ်ဖဲန့ၣ် နကွၢ်ထီၣ်လံန့ၣ်တပၤနီၤ ဘူးထီၣ်လၢကစၢၢ်ခီၣ်ထံးလံတကပၤန့ၣ်, ဒီးနကွၢ်လီၤလံန့ၣ်တကပၤဒုး တၢ်ပၢၤခိၣ်လဲၤလဲၤအိၣ်လၢပၢၤထံးတကပၤ, ဒီးမ့ၢ်တဲသဝီတဖျၢၣ်န့ၣ် နကွၢ်ထီၣ်လံန့ၣ်တကပၤန့ၣ်ဒီး ကစၢၢ်ကလိဖျါထီၣ်လံနီၤ, အိၣ်လၢကစၢၢ်ခီၣ်ထံးနီၤ တၢ်တီန့ၣ် ဒီးသဝီတဖျၢၣ်န့ၣ်မုာ်မး တဲဝဲဒၣ်. ဒီးမ့ၢ်ဘၣ်တဲန့ၣ်နီၤ, ဘၣ်ဃးလၢသဝီတဖျၢၣ်န့ၣ်န့ၣ်နီၤ, ပှၤခူၣ်ဝဲဒၣ်ထံပူၤသ့ၣ်တဖၣ်န့ၣ် ထံပူၤန့ၣ်နီၤ တပူၤတပူၤန့ၣ် ဆှံယုာ်ကနၤ, ချံကၢၢ်ကနၤထံပူၤသ့ၣ်တဖၣ်န့ၣ်နီၤ. ဒီးပှၤဒၢအီထံဒၢအီနိ ပှၤလုၢ်ထံလုၢ်နိ ပှၤအီထံအီနိန့ၣ် အါတက့ၢ်လၢပှၤအီလၢထံလၢထံပူၤသ့ၣ်တဖၣ်န့ၣ်လီၤနီၤ. ပှၤမ့ၢ်ဘၣ်တဲန့ၣ် ဖုစးဖဲလဲၤတုၤဖဲသဝီတဖျၢၣ်န့ၣ်ဘျီန့ၣ် ပှၤ အဝဲန့ၣ်စဲးဝဲဒၣ်သဝီတဖျၢၣ်န့ၣ်ဒိၣ်မး, ဘၣ်မနုၤဃိလဲၣ်နီၤ သဝီတဖျၢၣ်န့ၣ် မုၣ်ကနီၤသ့ၣ်တဖၣ်န့ၣ်အါ, ဒီးဖိသၣ်ခွါသ့ၣ်တဖၣ်န့ၣ်အါစ့ၢ်ကီးလီၤနီၤ. မ့ၢ်ဘၣ်တဲဖုစးဖဲန့ၣ် ကွၢ်လီၤဝဲဒၣ်ဖါတံၢ်ဖါသွ့မဲာ်တဲဝဲဒၣ်, ပှၤ ပကအိၣ်ညီဖဲ ပကအိၣ်ဘှံးအိၣ်သါ ပကအိၣ်ညီဝဲဒၣ်ဖဲသဝီတဖျၢၣ်အံၤ ဘၣ်ညီခံသီသၢသီနၤ ဘၣ်မနုၤလဲၣ်နၤ နၤဒီးယၤဒုး ပတၢ်လဲၤပတၢ်က့ၤဒုးအိၣ်လီၤ ဘၣ်ဆၣ်သနာ်က့နီၤ ပကအိၣ်ဘှံးအိၣ်သါ ပကဟးစးကွၢ်တၢ်ပဒိၣ်ထီၣ်န့ၣ်နီၤ ပကဘၣ်ဟးနီၤ. ဖဲန့ၣ်ဆၢကတီၢ်ဒီး ဖါတံၢ်ဖါသွ့တဲဝဲ လိၣ်ဧါနၤ အိၣ်ကွၢ်လၢနအိၣ်ပ့ၢ်န့ၣ် တသီဧါခံသီဧါ တနွံဧါခံနွံဧါ ကွၢ်လၢနအိၣ်ဘျဲဒီး နမ့ၢ်အဲၣ်ဒိးလဲၤဆဲးလဲၤဒီးလဲၤ ယဲဒုးယပိာ်နခံလီၤဒီး ပပိာ်လိာ်သးခံအဃိန့ၣ်ဒီး ပကဘၣ်လဲၤန့ၣ် ပကဘၣ်ပိာ်လိာ်သးခံန့ၣ် မ့ၢ်လဲၤလၢလဲၤဒ်သိး မ့ၢ်အိၣ်ဒီးအိၣ်ဒ်သိးနၤ. ဖဲန့ၣ်ဘျီန့ၣ်နီၤ ဖုစးဖဲလဲၤတုၤဖဲသဝီတဖျၢၣ်န့ၣ် အိၣ်ဝဲန့ၣ်တသီ ခံသီသၢသီတသီပှဲၤထီၣ်န့ၣ်နီၤ ဖုစးဖဲန့ၣ်ထံၣ်ဝဲဒၣ်ဒီး တဲဝဲဒၣ်တၢ်ပိာ်မုၣ်ဖိဖဲန့ၣ်တဂၤနီၤ. ဒီးတၢ်ပိာ်မုၣ်ဖိတဂၤန့ၣ်ဒုး ပှၤမုၣ်ကနီၤခရၢၣ်ကနၤ လီၤအဲၣ်လီၤကွံဒိၣ်ပိာ်မုၣ်ဂ့ၤယဲၢ်လီၤနၤ. ဖဲန့ၣ်ဆၢကတီၢ်ဖုစးဖဲန့ၣ်ဒွးဒီးကလဲၤ မ့ၢ်ကလဲၤအူကလံၤဧါ မ့ၢ်ကလဲၤတဲယၤလဲၣ်နီၤ ယၤအၢတဘၣ်ယံၤဘၣ်နၤ. မ့ၢ်တဲလၢဖါတံၢ်ဖါသွ့န့ၣ် တဲဝဲဒၣ်ဖုစးဖဲန့ၣ် အဒ့ခွါဧၢနီၤ ဘၣ်ဃးလၢမုၣ်ကနီၤဖိတဂၤန့ၣ် နကွၢ်မုၢ်ဂ့ၤန့ၣ် ယကလဲၤကးန့ၢ်နၤနီၤ. ဖဲလီၤန့ၣ် ဖါတံၢ်ဖါသွ့န့ၣ် ဒုးမုၢ်ဟါလီၤခီန့ၣ် ပိာ်လိာ်သးခံဒီးဖုစးဖဲခံဂၤန့ၣ် လဲၤကးဝဲဒၣ်မုၣ်ကနီၤတဂၤန့ၣ်န့ၣ် လဲၤအူကလံၤလဲၤကီၢ်ကး လဲၤအူကလံၤအူကလံၤအူကလံၤ တဲဝဲဒၣ်မုၢ်ဘိၣ်ကဝါအီၤနၤ. တုၤလၢမုၢ်ဘိၣ်ကဝါလီၤန့ၣ်နီၤ ဘၣ်တဲတၢ်ပိာ်မုၣ်ဖိတဂၤန့ၣ် အၢၣ်လီၤဝဲဒၣ်လၢဖုစးဖဲန့ၣ်လီၤနီၤ. တုၤမ့ၢ်လၢအၢၣ်လီၤဝဲဒၣ်ဖုစးဖဲတဘျီန့ၣ်နီၤ ဖုစးဖဲနာ်က့ကွၢ်လီၤတဘျး တၢ်ပိာ်မုၣ်ဖိတဂၤဒုးပှၢ်နၤ လဲၤနၤဃဲၤဃဲၤဖိထီထီဖိလီၤအဲၣ်လီၤကွံနၤ. အဃိန့ၣ်ဒီး ဘၣ်တဲဖဲန့ၣ်နီၤ ဖုစးဖဲန့ၣ် တုၤမ့ၢ်လၢတၢ်ပိာ်မုၣ်ဖိတဂၤန့ၣ် အဲၣ်အီၤဘျီန့ၣ်နီၤ အဝဲနာ်က့ဒုး ဒွးလိာ်သးလၢကအဲၣ်ဝဲက့လီၤနီၤ. ဘၣ်ဆၣ်သနာ်က့နီၤ ဖုစးဖဲတဲအီၤဒ်လဲၣ်န့ၣ် အိၣ်ခိးဒံးနီၤ နကဘၣ်အိၣ်ခိးယၤ တုၤယကလဲၤဃုကျိၣ်ဃုစ့နီၤ ယကလဲၤဃုကွၢ်ကျိၣ်စ့ ကလဲၤဃုဖံးဃုမၤကွၢ်နီၤ. အဃိန့ၣ်ဒီး မ့ၢ်ဘၣ်တဲန့ၣ် ယလဲၤဟးမ့ၢ်ဟဲက့ၤ ယမ့ၢ်ဟဲက့ၤဘၣ်က့ၤလၢ နဒူနသဝီနတၢ်လီၢ်တၢ်ကျဲဖဲန့ၣ်နီၤ ယမ့ၢ်ဘၣ်ဟဲက့ၤဖျီသးဒီးနၤန့ၣ် ယကဟဲက့ၤဖျီသးလီၤနၤလီၤနီၤ. မ့ၢ်တဲဖုစးဖဲန့ၣ် အၢၣ်လီၤဝဲဒၣ်တၢ်ပိာ်မုၣ်တဂၤန့ၣ်က့နီၤ တၢ်ပိာ်မုၣ်တဂၤန့ၣ်တဲအီၤနီၤ ပှၤပိာ်ခွါန့ၣ်နီၤ ဟဲဃ့အဲၣ်ယၤန့ၣ် တစှၤန့ၢ်ပှၤပိာ်ခွါဂၤ 30 ဘၣ်နီၤ ယတအၢၣ်လီၤနီတဂၤဘၣ်နီၤ ဘၣ်ဆၣ်လၢနၤတဂၤဒုးယအၢၣ်လီၤနၤနီၤ. အဃိန့ၣ်ဒုးန့ၣ်နီၤ နမ့ၢ်ပာ်တ့ၢ်ယၤ ယအၢၣ်လီၤနၤလံ နမ့ၢ်တဟဲက့ၤဆိယအိၣ်ဘၣ်ဒုး ယကအိၣ်နီၤပှၢ်ဝံၤလီၤနီၤ. ပှၢ်ဖဲလၢဖုစးဖဲဒွးဒုး တၢ်ပိာ်မုၣ်တဂၤဒုးကတီဒီးဝဲသုနီၤ. ဖဲန့ၣ်ဖုစးဖဲအိၣ်ဖဲန့ၣ် အူကလံၤမုၢ်ဆ့ၣ်ထီၣ် မုၢ်ဆ့ၣ်ထီၣ်တနံၤန့ၣ်နီၤ ပှၢ်တဲဝဲဒၣ်ဖုစးဖဲန့ၣ် အဲၣ်ဒိးမံနၤမုၢ်ဆါခီတဘျီန့ၣ် လဲၤအူကလံၤဒီနၤဒီး မုၢ်နၤခီန့ၣ် မုၢ်ဆါခီလီၤအဲၣ်ဒိးမံက့ၤနၤ. တဘျီန့ၣ် ဖါတံၢ်ဖါသွ့ဒီးဖုစးဖဲခံဂၤန့ၣ် ကွၢ်လိာ်သးနံၣ်နူနံၣ်နူလၢပှၤဟံၣ်ပူၤန့ၣ်နီၤ မံယၤ ပှၢ်တဘျီန့ၣ်မံဃဲ ဃဲဃဲဃဲ မံမုၢ်ထူၣ်မုၢ်ဃ့ၢ်လီၤလံနၤ. ဖဲန့ၣ်ဆၢကတီၢ်နီၤ လၢသဝီန့ၣ်တဘျီန့ၣ် တၢ်သီၣ်ပၢလၢသီၣ်ပၢလၢ် တၢ်သီၣ်ကျိကျိသီၣ်ကျါကျါ ပှၤဒိတကျီတၢ်သီၣ်ကလၢ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ် ဖုစးဖဲနီၣ်ထီၣ်သးနၤ ပှၢ် ဒီးတၢ်တကျီတကျးဒီးသီၣ်တၢ်လီၤနၤ. ပှၢ်ဖဲန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဘျီန့ၣ် လဲၤအိၣ်ဖှိၣ်နၤဧၢ တဲဝဲဒၣ် ဘၣ်ဝဲဒၣ်လၢသဝီသးပှၢ်န့ၣ် ကိးအိၣ်ဖှိၣ်နီၤ. ဒီးဖဲန့ၣ်ဘျီန့ၣ်နီၤ ပှၤလဲၤအိၣ်ဖှိၣ်သ့ၣ်တဖၣ်န့ၣ်ဘျီန့ၣ် မ့ၢ်ဘၣ်တဲန့ၣ် ပှၤလဲၤအိၣ်ဖှိၣ်ပှီၤပှီၤ မ့ၢ်ဘၣ်တဲဖုစးဖဲဒီးဖါတံၢ်ဖါသွ့ခံဂၤန့ၣ် မံလီၤနၤ မံတကနၣ်တၢ်ဘၣ်. ဘၣ်လဲၤအိၣ်ဖှိၣ်ဧါ ပှၤလဲၤအိၣ်ဖှိၣ်သ့ၣ်ညါဘၣ် ဘၣ်လၢမံ မ့ၢ်ဘၣ်တဲမံမုာ်ဆၢကတီၢ်န့ၣ် မုၢ်ဆါခီသ့ၣ်မံမုာ်ကၠီတဝဲ. ဖဲန့ၣ်န့ၣ်နီၤ ဖဲလၢတဲဝဲဖုစးဖဲလဲၤမံလၢပှၤဟံၣ်တဂၤန့ၣ် အလဲၤအိၣ်ဖှိၣ်ဟဲက့ၤဘျီန့ၣ် ဟဲက့ၤတဲဘၣ်ဝဲဒၣ်ဘၣ်ဃးလၢဖုစးဖဲဒီးဖါတံၢ်ဖါသွ့န့ၣ် တဲဝဲဒၣ်လၢ ပှၢ်ဆၢကတီၢ်ခဲအံၤန့ၣ်နီၤ တၢ်အိၣ်သးတဂ့ၤဘၣ်. ပှၤထံၣ်ဝဲဒၣ်ဖဲမုၢ်ဆါကၢန့ၣ်နီၤ ဖဲသဝီချၢဃံန့ၣ် ပှၤထံၣ်ဝဲဒၣ်ပှၤညီနွံဂၤ ကၠီဒီးနးဖးထီဂၤဘ့ၣ်ဂၤဘ့ၣ်ဒီးပျံၤဂၤဘိဂၤဘိနီၤ. တကးဒံးဘၣ်န့ၣ် ဘိၣ်ဘၢမဲာ်လီၤ အဝဲသ့ၣ်တဖၣ်န့ၣ်. ပှၢ်ဖဲဘျီန့ၣ် သဝီသးပှၢ် တုၤမ့ၢ်လၢတဲဘၣ်ဒူဖိသဝီဖိသ့ၣ်တဖၣ်နီၤ ပှၤဖိဒံဖိသၣ်သ့ၣ်တဖၣ်န့ၣ် ပှၤက့ၤဆှံနုာ်ထီၣ်က့ၤလၢဒၢးပူၤလၢကၠီ ပှၤတပျဲပှၤဖိဒံဖိသၣ်ဂဲၤလၢဒၢးခီၣ်ထံးနီတဂၤလၢၤဘၣ်. ဒီးမ့ၢ်ဘၣ်တဲန့ၣ်နီၤ တုၤမ့ၢ်လၢမ့ၢ်ဘၣ်တဲပှၤသဝီဖိသ့ၣ်တဖၣ်န့ၣ် က့ၤဆှံနုာ်ထီၣ်က့ၤပှၤဖိသၣ်သ့ၣ်တဖၣ်န့ၣ် ဆူဟံၣ်ပူၤဃီပူၤ မ့ၢ်ဘၣ်တဲဖဲတကၠိၢ်ဖိန့ၣ် ပှၤဟဲက့ၤစံၣ်ကိးသီၣ်လၢသဝီချၢဃံတဂၤနီၤ. ဟဲက့ၤစံၣ်ကိးပသူညါမၤစၢၤ မၤစၢၤ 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 နီၢ်ခွဲၣ်ဖီဒၣ်မိၢ်န့ၣ်နီၤ ပှၤဖီၣ်တ့ၢ်အီၤဒီးပှၤတမျိးတမျာအီၤလံနီၤ. တကးဒံးဘၣ်န့ၣ် ပှၤကွဲဝံၤလံ နီၢ်ခွဲၣ်ဖီဒၣ်မိၢ်န့ၣ် ပှၢ်ဖဲလီၤဒူဖိသဝီဖိသ့ၣ်တဖၣ်န့ၣ် ဒုးဒိတကျီတၢ်သီၣ်ကျိကျိကျါကျါ ကျိကျိကျါကျါ သီၣ်ထီၣ်ဒီးလံနၤ. ဖဲလီၤန့ၣ် သဝီသးပှၢ်န့ၣ် ကိးထီၣ်ဝဲဒၣ်ဒူဖိသဝီဖိန့ၣ် ဘၣ်ဃးလၢပှၤသူၣ်ကၢ်သးဘီၣ် ပှၤဖိသၣ်ခွါ ဘၣ်ဃးလၢပှၤဖိတဂၤခံဂၤ တဖိပၢ်ခံဖိပၢ်ကျါန့ၣ် ဝဲဒၣ်ဒုးပကဘၣ်ပာ်ဖှိၣ်လိာ်သးလီၤတဲဝဲ. ပကဘၣ်လဲၤလူၤဝဲဒၣ်ဘၣ်ဃးလၢနီၢ်ခွဲၣ်ဖီဒၣ်မိၢ်န့ၣ် မ့ၢ်တလဲၤလူၤဘၣ်ဒုးတညီလၢၤဘၣ် တမျိးတမျာသ့ၣ်တဖၣ်န့ၣ်ဒုးကွဲလံနၤ. ဖဲန့ၣ်ဘျီန့ၣ်နီၤ, ဖုစးဖဲန့ၣ်ကနၣ်ထံဃဲနၤတၢ်တခါဒုးတမ့ၢ်လၢၤဘၣ်, တမ့ၢ်တၢ်ဂ့ၢ်လိာ်ကွဲလီၤ. ဖုစးဖဲန့ၣ်ကွၢ်ဝဲဒၣ်ဖါတံၢ်ဖါသွံမဲာ်တဲဝဲဒၣ်, ဟ့, အလါ, မၤသးဒ်လဲၣ်နီၤကၠီ, အတံၢ်, တံၢ်ဖါသွံ နကမၤသး နဆိကမိၣ်မၤသးဒ်လဲၣ်တၢ်တခါအံၤအဖီခိၣ်န့ၣ်, အလါ, ဖါတံၢ်ဖါသွံတဲဝဲဒၣ်ဒီး မၤဘၣ်ဝဲလဲၣ် ဘၣ်မၤစၢၤဝဲသ့တၢ်တခါအံၤဒုး မၤစၢၤမ့ၢ်သ့အလီၢ်ဘၣ်မၤစၢၤလီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဒူဖိသဝီဖိပှၤသူၣ်စၢ်သးဘီၣ်မ့ၢ်ဂ့ၤ, ပှၤသူၣ်ပှၢ်သးပှၢ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲပှၤပျံၤတၢ်နၤဧၢ, ပှၤပျံၤဝဲဒၣ်ဘၣ်ဃးလၢတမျၢ်သ့ၣ်တဖၣ်န့ၣ်လီၤ. သဝီသးပှၢ်န့ၣ်နီၤ တဘျီန့ၣ် သဝီသးပှၢ်န့ၣ် ထုးထီၣ်ဒီးကျိထုးထီၣ်ဒီးဝၣ်လီၤ. တဲဝဲဒၣ်ဖိလံၤသ့ၣ်လဲၤလူၤစၢၤ, ပှၢ်ပှၤလူၤတဘူၣ်နီတဂၤဘၣ် တဂၤဒီးတဂၤန့ၣ် ပှၤပျံၤဝဲဒၣ်န့ၣ်, ပှၤပျံၤဝဲဒၣ်ဘၣ်ဃးလၢတမျၢ်သ့ၣ်တဖၣ်န့ၣ်နီၤ, ပှၤလဲၤတဘူၣ်နီတဂၤဘၣ်. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ ဘၣ်ဃးလၢတမျၢ်တဖှဲးန့ၣ် တမ့ၢ်ပှၤဂုၤပှၤဂၤဖှဲးဘၣ် တဲဝဲဒၣ်, မ့ၢ်ဝဲဒၣ်ရွှေတထီအဖှဲးန့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ပှၤတဲယီၤဘၣ်ဃးဒူဖိသဝီဖိဘၣ်ဃးလၢအကျါတဂၤန့ၣ် တဲဝဲဒၣ်နီၤ, ပထံၣ်စ့ၢ်ကီးဝဲဒၣ်ဒီးရွှေတထီနီၤ ဘိၣ်ဘၢဒီးမဲတခီနၤ, တကးဒံးဘၣ်န့ၣ်နီၤ ပှၤမၢယုၢ်ကနၤန့ၣ် တဝံၣ်ထီၣ်ဝဲဒၣ်ဒီးနီၢ်ခွဲဖီဒီးအမိၢ်န့ၣ်လီၤ. ဖဲန့ၣ်ဒုးပှၤတဂၤန့ၣ်ဒုးနီၤ မ့ၢ်တကမၣ်ဒုးမ့ၢ်ဝဲဒၣ်ရွှေတထီန့ၣ်လီၤ. ပှၤဖဲလီၤန့ၣ် ပှၤနၢ်ဟူထီၣ်ရွှေတထီအမံၤန့ၣ်နီၤ ပှၤကၠီၣ်ထံသးကၠီဒီးသဝီန့ၣ် ပှၤလဲၤတဘူၣ်နီတဂၤလၢၤဘၣ်. သဝီသးပှၢ်နာ်က့ပျံၤထီၣ်တၢ်လီၤတဘျီန့ၣ် ဘၣ်ဃးလၢရွှေတထီန့ၣ်နီၤ သဝီသးပှၢ်န့ၣ်ပျံၤဃာ်အီၤနီၤ. ဘၣ်မနုၤဃိလဲၣ်န့ၣ်နီၤ တဘျီခါန့ၣ် ရွှေတထီန့ၣ်နီၤ ကမၤသံဝဲဒၣ်သဝီသးပှၢ်တဘျီလံနီၤ လၢညါကၢန့ၣ် သဝီသးပှၢ်ခးဒီးကျိတပိၢ်ဒီး တဲဝဲဒၣ်ဘၣ်ဃးလၢရွှေတထီန့ၣ် အဃိန့ၣ်န့ၣ်နီၤ ဘၣ်ဃးလၢသဝီသးပှၢ်ဖဲန့ၣ်န့ၣ် ပျံၤတီၢ်ဝဲဒၣ်ရွှေတထီန့ၣ်လီၤနီၤ. ပှၤဖဲန့ၣ်ဖဲသဝီပူၤဒုးနီၤ မ့ၢ်ဘၣ်တဲန့ၣ်သဝီသးပှၢ်တဲဝဲဒၣ် ဘၣ်ဃးလၢပသဝီပူၤန့ၣ်နီၤ ပှၤလၢအဘူၣ်တၢ် ပှၤလၢအလဲၤလူၤဝဲဒၣ်နီၢ်ခွဲဖီဒီးအမိၢ်န့ၣ် ဘူၣ်မ့ၢ်ဘူၣ်တဂၤန့ၣ်နီၤ ပကဟ့ၣ်အီၤကျိၣ်ပဟ့ၣ်အီၤစ့လီၤ. တကးဒံးဘၣ်န့ၣ်နီၤ ပဝဲဒူသဝီသ့ၣ်တဖၣ်န့ၣ် ပကပာ်ဖှိၣ်လီၤလိာ်သး ဒီးပကမၤစၢၤအီၤလီၤ. ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ်ကနၣ်ထီၣ်ဃဲနၤ အလါ နၢ်ထူၣ်လိၤထီၣ်လံ တဘျီဒုး နီၢ်ခွဲဖီဒီးဖျဲၣ်တဖီလဲၣ်နၤ နီၢ်ခွဲဖီ နီၢ်ခွဲဖီ ပှၤကိးပသူနီၢ်ခွဲဖီနၤ. ဖဲန့ၣ်ဘျီန့ၣ်နီၤ တမ့ၢ်လၢပှၤဂုၤပှၤဂၤဘၣ် တဲဝဲ နီၢ်ခွဲဖီန့ၣ်တဂၤဃီဝဲဒၣ်လၢဖုစးဖဲဒီးဖါတံၢ်ဖါသွံလဲၤအိၣ်ကိးဝဲဖဲ အအၢၣ် နီၢ်ခွဲဖီတဂၤဃီလၢအၢၣ်လီၤဝဲဒၣ်လၢဖုစးဖဲလၢ ကအဲၣ်ဝဲဒၣ်ဖုစးဖဲတဂၤန့ၣ်လီၤနီၤ. ဘၣ်မနုၤဃိလဲၣ် တဲဝဲနီၢ်ခွဲဖီန့ၣ် တၢ်တဂီၤန့ၣ်ဂီၤမး အဝဲအူကလံၤဝဲဒၣ်ဒီးဖုစးဖဲဖဲန့ၣ်ဝံၤဒီး မုၢ်ဆ့ၣ်ထီၣ်ဂီၤဂီၤန့ၣ် လဲၤဒီးသ့ၣ်မုၣ်ဃိဝၣ်န့ၣ် လဲၤဝဲဒၣ်ဒီးအမိၢ်န့ၣ်တဲဝဲ လဲၤဝဲဒၣ်ဒီးအမိၢ်ဘျီဒီး မ့ၢ်ဘၣ်တဲန့ၣ်နီၤ ဘၣ်ဃးလၢဖုစးဖဲဒီးဟဲက့ၤမံန့ၣ် ဘၣ်ဃးလၢနီၢ်ခွဲဖီဒီးအမိၢ်န့ၣ် လဲၤဒီးသ့ၣ်မုၣ်ဃိဝၣ်ဟဲက့ၤလၢကျဲဆၢကတီၢ်ဒီးတိၢ်ကီၢ်ဒီးတမျိးတမျာ်န့ၣ်လီၤနီၤ. ဒီးမ့ၢ်ဘၣ်တဲအလဲၤဒီးသ့ၣ်မုၣ်န့ၣ် လဲၤဒီးတဘျုးဂၤယဲနီၤ လဲၤသၢဂၤလွံၢ်ဂၤလဲၤဒီးပှၤပိာ်မုၣ်ပိာ်မၢၤ ပှၤဒီးပှၤဖိဒံဖိသၣ်သ့ၣ်တဖၣ်န့ၣ်လီၤတဲဝဲ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤဖုစးဖဲန့ၣ် နၢ်ဟူထီၣ်လၢနီၢ်ခွဲဖီတဂၤ ပှၤတဲအီၤတဂၤဃီလၢနလဲၤဟးအိၣ်ကိးဖဲမနၤကၢတဂၤန့ၣ်ဘျီန့ၣ်နီၤ ဖုစးဖဲန့ၣ် ဝံထီၣ်ဒီးအထၢၣ်ဖးဂီၤတဖျၢၣ်န့ၣ်ဃဲကနၤ ဒီးနးဖးထီတဘ့ၣ်န့ၣ် ကွၢ်လီၤဝဲဒၣ်ဖါတံၢ်ဖါသွံမဲာ်တဲဝဲဒၣ် အၢ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကဘၣ်လူၤလီၤ နၤဒီးယၤဒီး ပှၤသဝီဖိလဲၤမ့ၢ်တဘူၣ်ဘၣ်န့ၣ်နီၤ နၤဒီးယၤပဘၣ်လဲၤလီၤ. ဖါတံၢ်ဖါသွံနၤတဘျီန့ၣ်ဒုး ဒွးဝဲနၤ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဘၣ်တိဒီးရွှေတထီတဘဲနၤ. ပှၤလဲၤကဲနပျဲၢ်လၢညါကၢ နမၤဒၢၣ်ယၤ နမၤလီၤယၤ နမၤယၤနရၣ်ဒီးနၤတဂၤအံၤ တကးဒံးဘၣ်နာ်က့နီၤ ယၤအံၤဒုးတဘျီညါဒုး ယတလဲၤကဲနပျဲၢ်လၢၤဘၣ်လၢယကလဲၤမၤသံနၤလီၤနီၤ ဖါတံၢ်ဖါသွံတဲလီၤဝဲနၤ. ဖဲန့ၣ်နာ်က့နီၤ ဘၣ်ဃးလၢဖုစးဖဲန့ၣ် ကွၢ်လီၤဝဲဒၣ်ဖါတံၢ်ဖါသွံမဲာ်န့ၣ်တဲဝဲ ယဲနာ်က့တဘျီညါဒုး ဘၣ်ဃးလၢရွှေတထီတဂၤဒုး ယမ့ၢ်တိၢ်ကီၢ်ဒီး ယအဲၣ်ဒိးမၤလၢဘျးအံၤလီၤ ဘၣ်မနုၤဃိလဲၣ်နီၤ အဝဲမၤသံယမိၢ်န့ၣ် ဆူမဲာ်ကဲမဲာ်အၢအၢသီသီလီၤနီၤ. အဃိန့ၣ်န့ၣ် တဘျီညါအံၤဒုးနီၤ မ့ၢ်တိၢ်ဒုး ယကဂဲၤအီၤလၢဘၣ်ဂီၢ်ယဲလီၤတဲဝဲ. တုၤမ့ၢ်လၢဖုစးဖဲဒီးဖါတံၢ်ဖါသွံကတီၤထီၣ်သးဖုလီၤကၠီကနၤလၢဒၢးခီၣ်ထံးဖဲန့ၣ်ဆၢကတီၢ်န့ၣ်နီၤ ပှၤသဝီဖိအကျါတဂၤန့ၣ် တဲဝဲဒၣ်ဒ်နၤဧၢ, အါ သဝီသးပှၢ်ဧၢ, ပှၤအိၣ်လၢခံဂၤနီၤ, ပှၤခံဂၤအံၤန့ၣ် တဲဝဲဒၣ်လၢကလဲၤလူၤဝဲဒၣ်ဘၣ်ဃးလၢနီၢ်ခွဲဖီဒီးအမိၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် သဝီသးပှၢ်တဲဝဲဒၣ်နီၤ, နလဲၤလူၤဝဲဒၣ်နီၢ်ခွဲဖီဒီးအမိၢ်မ့ၢ်န့ၢ်န့ၣ်နီၤ, ဘၣ်ဃးလၢနလီၢ်ကီမတၤလဲၣ်ဖဲသဝီပူၤဖဲပမၤန့ၢ်နၤန့ၢ်န့ၣ်နီၤ, ပကမၤစၢၤက့ၤနၤလၢပြးလီၤ ပကမၤန့ၢ်နၤဒ်အန့ၣ်လီၤနီၤ. ဒီးပှၤဖဲလီၤန့ၣ် ဖုစးဖဲကွၢ်ထီၣ်သဝီသးပှၢ်မဲာ်န့ၣ် တဲဝဲဒၣ်တဘၣ်ကိၢ်ဘၣ်ဂီၤရ့နီၤ, ယကလဲၤစးကွၢ်နီၤ, ဒ်လဲၣ်ဒ်လဲၣ်ဒုး ယကလဲၤစးကွၢ်နီၤ. သဝီသးပှၢ်န့ၣ် တဲထွဲဒၣ်ဖုစးဖဲအခံန့ၣ်, ပှၤ ဘၣ်ဃးလၢနကလဲၤဒုး ယကွၢ်နမဲာ်သၣ်န့ၣ်ဒုး ပှၤတလီၤနၢ်ဒိၣ်ဒိၣ်ဘၣ်နီၤ. ဘၣ်ဆၣ်သနာ်က့နီၤ, မ့မ့ၢ်ဝဲဒၣ်လၢ ပှၤလၢတမျၢ်ခိၣ်ဒိၣ်ကတၢၢ်ဘၣ်ဃးလၢရွှေတထီတဂၤန့ၣ်ဒုးန့ၣ်နီၤ, ဖါတံၢ်ခးလၢညါကၢဒီးကျိတဘျီလံနၤ, တပိၢ်ဝဲနၤ ဖါတံၢ်ခးဒီးကျိလဲၤလိတပိၢ်ဝဲနၤ သီၣ်လီၤကျးကျးန့ၣ် ဒီးမ့ၢ်ဘၣ်တဲနီၤ တမၤသံဖါတံၢ်ဘၣ်န့ၣ်ဂ့ၤ တဘျီန့ၣ် လဲၤကွၢ်မ့ၢ်တဘူၣ်လၢၤဘၣ် လဲၤတဘူၣ်လၢၤဘၣ် မ့မ့ၢ်ယၤဒီး ဖဲန့ၣ်နီၤ ဖုစးဖဲန့ၣ်ကွၢ်ထီၣ်သဝီသးပှၢ်မဲာ်တဲဝဲဒၣ်, စးဖဲန့ၣ်အိၣ်တဖဲလီၤ, စးဖဲန့ၣ်နီၤ တအိၣ်ဘၣ်ဖဲဘၣ် သဝီသးပှၢ်ဧၢ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖါတံၢ်ဖါသွ့န့ၣ် ကွၢ်ထီၣ်သဝီသးပှၢ်န့ၣ် တဲဝဲဒၣ်သဝီသးပှၢ် အဃိန့ၣ်န့ၣ်နီၤ နမ့ၢ်တဲဝဲဒၣ်လၢ ယပုၢ်ဒ့စးဖဲလၢမ့ၢ်တကျၢၤဘၣ်န့ၣ်နီၤ, နကလီဧါနီၤ, နကလီဧါ, နမ့ၢ်လီန့ၣ်န့ၣ်နီၤ, နကလီမတၤလဲၣ်. နမ့ၢ်အဲၣ်ဒိးလီနီၢ်ကီၢ်ကီၢ်န့ၣ်နီၤ, ဘၣ်ဃးဝဲဒၣ်လၢတၢ်လၢအဆံးကတၢၢ်ဒီး ကဘၣ်မ့ၢ်ဝဲဒၣ်ကျိၣ်တဒုဒီးပနၢ်ဖးလွံၢ်ဆိလီၤ. ပှၤဖဲန့ၣ်သဝီသးပှၢ်တဲဝဲဒၣ် အၢ, ဘၣ်ဃးလၢကျိၣ်တဒုဒီးပနၢ်ဖးလွံၢ်ဆိဒီးတၢ်ဂ့ၢ်ကီတအိၣ်ဘၣ်နီၤ. အဃိန့ၣ်န့ၣ် ယအဲၣ်ဒိးလီကီန့ၢ်ဝဲဒၣ်လၢရွှေတထီခိၣ်သၣ်ဃံန့ၣ်, နမၤန့ၢ်ယၤမ့ၢ်န့ၢ်န့ၣ် ရွှေတထီခိၣ်သၣ်ဃံန့ၣ် ဟဲက့ၤကၠီလၢသဝီပူၤန့ၣ်, နဟဲက့ၤကၠီရွှေတထီခိၣ်သၣ်ဃံမ့ၢ်န့ၢ်န့ၣ်နီၤ, ကျိၣ်တဒုမးတကးဘၣ် ကဟ့ၣ်နၤကျိၣ်လွံၢ်ဒု ကျိၣ်မတၤလဲၣ်, ကျိၣ်လၢအဂ့ၤကတၢၢ်ဖျဲၣ်တမံၤလဲၣ်, ကွၢ်လၢနအဲၣ်ဒိးလီကီကျိၣ်မတၤလဲၣ် ယကဟ့ၣ်လီၤနၤလွံၢ်ဒု, တကးဒံးဘၣ်န့ၣ်နီၤ, ပနၢ်ဖးလွံၢ်ဆိန့ၣ်တကးဘၣ် ကဟ့ၣ်နၤပနၢ်ဖးဃိးဆိနၤ. ဖဲန့ၣ်ဘျီန့ၣ် ပှၤကန့ၣ်ဟီ ဖုစးဖဲကနၣ်တၢ်တခါဒီး သဝီသးပှၢ်ဒီး ပှၤမ့ၢ်ဘၣ်တဲန့ၣ်နီၤ ဆိကမိၣ်ဆံးယၤဖးဒိၣ်ညါနီၤ. ဘၣ်မနုၤဃိလဲၣ်နီၤ နၢ်ဝဲဒၣ်ရွှေတထီဒီးဖးဆါညါနီၤ. ဖဲန့ၣ်ဆၢကတီၢ်န့ၣ် ပှၤသဝီသးပှၢ်န့ၣ်နီၤ ကွၢ်လီၤကဒါဝဲဒၣ်ဘၣ်ဃးလၢဖုစးဖဲဒီးဖါတံၢ်ဖါသွ့မဲာ်န့ၣ် တဲဝဲဒၣ်နီၤ သုလဲၤမၤန့ၢ်ယၤရွှေတထီခိၣ်သၣ်ဃံမ့ၢ်တန့ၢ်ဘၣ်ဃီန့ၣ်နီၤ, သုခံဂၤန့ၣ်နီၤ, သုကဘၣ်ဟ့ၣ်ဝဲဒၣ်ပှၤဘၣ်ဃးလၢစ့န့ၣ်န့ၣ် ပှဲၤဝဲဒၣ်တဲဝါန့ၣ်လွံၢ်ဖျၢၣ်, သုအၢၣ်လီၤဘူးဧါ, သုအၢၣ်လီၤမ့ၢ်ဘူၣ်ခီန့ၣ်နီၤ, အဝဲဒၣ်န့ၣ်ဒုး ပကစးထီၣ်လီလီၤတဘျီညါန့ၣ်. ဖဲဘျီန့ၣ်နီၤ ဖုစးဖဲကွၢ်လီၤဖါတံၢ်ဖါသွ့မဲာ်တဲဝဲဒၣ်မၤယဲလီၤ, ဘူးလီၤယၤ, ဖုစးဖဲန့ၣ် အၢၣ်လီၤဝဲဒၣ်သဝီသးပှၢ်န့ၣ်လီၤတဘျီန့ၣ်. ဒီးမ့ၢ်ဘၣ်တဲတုၤမ့ၢ်လၢဖုစးဖဲန့ၣ် အၢၣ်လီၤသဝီသးပှၢ်ဒီး ဖါတံၢ်ဖါသွ့ခံဂၤန့ၣ် ပိာ်ထီၣ်သးခံဒီး ဖုစးဖဲခံဂၤန့ၣ် ဖျိးလီၤ, ဖျိးလီၤန့ၣ်နီၤ. မ့ၢ်ဘၣ်တဲလၢသဝီသးပှၢ်တဘျီန့ၣ်ဒုးန့ၣ် ကယဲၢ်မ့ၢ်သဝီပူၤနီၤ, ကယဲၢ်မ့ၢ်လၢကျိၣ်အိၣ်သ့ၣ် ပှၤလၢအကျိၣ်အိၣ်သ့ၣ်တဖၣ်န့ၣ်ဒုး သဝီသးပှၢ်လဲၤတဲလံနၤ, ထုးထီၣ်သုကျိၣ်, သုကျိၣ်တဒုတဒုန့ၣ် ထုးထီၣ်တကးဒံးဘၣ်န့ၣ်နီၤ, ဃုဃာ်ပနၢ်ဖးဃိးဆိန့ၣ်, ဃုဃာ်နီၤ, မ့ၢ်တဃုဃာ်ဘၣ်ဒုး မ့ၢ်ဘၣ်လူၤဖီၣ်ကရီကဒါမ့ၢ်နၢ်ကါလၢ ဘၣ်ဃးလၢပှၤခံဂၤန့ၣ် လဲၤလူၤဝဲဒၣ် ဘၣ်ဃးလၢနီၢ်ခွဲၣ်ဖီဒၣ်မိၢ် မ့ၢ်န့ၢ်တကးဒံးဘၣ် မ့ၢ်ဟဲက့ၤကၠီဘၣ်ဖုးဒီး ရွှေတထီခိၣ်သၣ်ဃံန့ၣ်ဒုး ပဝဲသ့ၣ်တဖၣ်န့ၣ်ဒုး ပကဘၣ်ကတဲာ်ကတီၤဆိသးဒ်သိးလၢ ပကဘၣ်ဟ့ၣ်က့ၤ ဘၣ်ဃးလၢပလီန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ်နီၤ, အဝဲသ့ၣ်တဖၣ်မၤဒၣ်ရွှေတထီခိၣ်သၣ်ဃံမ့ၢ်တန့ၢ်ဘၣ်ဒုး ပဝဲသ့ၣ်တဖၣ်န့ၣ်ဒုး စ့ပှဲၤတဲဝါလွံၢ်တဲာ်န့ၣ်ဒုး ပကန့ၢ်ဘၣ်ခီလီအံၤလီၤနၤ. ဖဲဘျီန့ၣ်နီၤ မ့ၢ်ဘၣ်တဲန့ၣ် ဖုစးဖဲန့ၣ် ပိာ်ထီၣ်ကျဲန့ၣ်လူၤလီၤနၤ. ပှၤတဲအီၤလၢ ဘၣ်ဃးလၢနီၢ်ခွဲၣ်ဖီဒုးဖျိးထီၣ်လၢကစၢၢ်ခိၣ်တကပၤဒီး တမျၢ်အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဖျိးလၢကစၢၢ်ခိၣ်တကပၤန့ၣ် ပိာ်ထီၣ်ကျဲဖဲန့ၣ်လီၤ. ဖဲန့ၣ်ဖုစးဖဲဒီးဖါတံၢ်ဖါသွ့ခံဂၤန့ၣ် ပိာ်ထီၣ်သးခံန့ၣ်ဖျိးလီၤနၤ. ဖျိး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 ထီၣ်လူၤလီၤ လူၤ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 တုၤလၢကစၢၢ်ဒီခိၣ်တတီၤ, ကွၢ်လီၤလၢန့ၣ်တပၤန့ၣ် ထံၣ်ဝဲဒၣ်လၢစ့ပျီဖးလဲၢ်တဘ့ၣ်. တုၤမ့ၢ်လၢထံၣ်ဝဲဒၣ်စ့ပျီဖးလဲၢ်ဖဲန့ၣ်တဘ့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ဖုစးဖဲန့ၣ်ဒွးဒၣ်စ့ပျီတဘ့ၣ်အပူၤဒုးန့ၣ် ဒ်လဲၣ်ဒ်လဲၣ်န့ၣ် ပှၤစ့ဒဲပူၤဖဲန့ၣ်န့ၣ် စ့ဒဲန့ၣ် ဒဲန့ၣ်ကဘၣ်အိၣ်ဖဲန့ၣ်တဖျၢၣ်လီၤတံၢ်လီၤ. ဖဲန့ၣ်ဖါတံၢ်ဖါသွ့တဲဝဲဒၣ်နီၤ, ပှၤ ပမ့ၢ်လဲၤလီၤန့ၣ် ပတဘၣ်လဲၤလီၤလၢကျဲဖဲန့ၣ်ဘၣ်နီၤ. ဘၣ်မနုၤဃိလဲၣ်, စ့ဒဲတဖျၢၣ်န့ၣ်နီၤ အမဲာ်န့ၣ်ကွၢ်လီၤဒၣ်လိၤလိၤဝဲဒၣ်ဖဲလၢကျဲဟဲလီၤဖဲန့ၣ်နီၤ. တကးဒံးဘၣ်န့ၣ် ဖဲန့ၣ်န့ၣ် ရွှေတထီဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး ကတြဲၤတံၢ်ဝဲနီၢ်ခွဲၣ်ဖီဖဲဒဲပူၤဖဲန့ၣ် အါဒုးတသ့ၣ်ညါဘၣ်ဒီးပျဲၢ်ဖိပျဲၢ်လံၤရၢန့ၣ်ဒုး ဖဲန့ၣ်န့ၣ်နီၤ ဖါတံၢ်ဖါသွ့န့ၣ်တဲဝဲဒၣ် ဘၣ်ဃးလၢဖုစးဖဲယါလီၤ ဖုစးဖဲဒုးတူၢ်တန့ၢ်လၢၤဘၣ်. ပှၤ လဲၤလီၤလၢပှၤဟံၣ်ပှၤဒဲမဲာ်ညါ ပှၤဒဲလီၢ်ခံဂၤတခဲဘၣ် ဝၢ်လီၤလီၤ လဲၤလီၤပျီပျီလီၤနၤ. ဖုစးဖဲန့ၣ်ဝၢ်လီၤပျီဖးတဲဝဲ လဲၤလီၤလၢတၢ်ပျီပူၤန့ၣ်. ဖဲန့ၣ်န့ၣ်နီၤ ဖါတံၢ်ဖါသွ့န့ၣ် အဝဲဒၣ်ဒ်ကဲတ့ၢ်ဝဲဒၣ်တမျၢ်လီၢ်လံၤတဂၤအသိးန့ၣ် နာ်က့န့ၣ် အဝဲဖျဲးလီၤ. လဲၤဃီၤလၢပှၤဒဲလီၢ်ခံလၢတၢ်ကပၤတကပၤန့ၣ် ကၠီဒီးဃဲနၤဘၢၣ်ငါဖးလဲၢ်တဘ့ၣ်ယလီၤ တဲဝဲဒၣ်ဝဲန့ၣ်န့ၣ်. မ့ၢ်ဘၣ်တဲန့ၣ် ဖုစးဖဲလဲၤလီၤဘျီန့ၣ်နီၤ ထံၣ်ဝဲဒၣ်နီၢ်ကီၢ်နၤ ရွှေတထီဒီးပှၤတဒူၣ်န့ၣ် တဲဝဲဒၣ်လၢဒဲခီၣ်ထံးန့ၣ်န့ၣ် ရွှေတထီအပှၤသ့ၣ်တဖၣ်န့ၣ် အိၣ်ညါတဂၤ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  ရဲၣ်လီၤညါသးန့ၣ်နီၤ ခိးဒၣ်ဝးဂီၤကျီညါ လၢဒဲပူၤန့ၣ် ရွှေတထီအိၣ်လၢဒဲပူၤဒီးနီၢ်ခွဲၣ်ဖီဒီးအမိၢ်န့ၣ်လီၤ တဲဝဲ. ပှၤတဘျီန့ၣ်န့ၣ်နီၤ ပှၤဖုစးဖဲန့ၣ်ကိးဃါလီၤလံနၤ ဟဲလီၤ ရွှေတထီ ရွှေတထီ, တဘျီညါဒ်န့ၣ်နီၤ နတိၢ်ကီၢ်ဒီးယၤလံနီၤ, လၢညါကၢန့ၣ် နမၤသံယမိၢ်န့ၣ်နီၤ ဆူမဲာ်ကဲၤမဲာ်လီၤ. အဃိန့ၣ်ဒုးတဘျီညါန့ၣ်နီၤ နတိၢ်ကီၢ်တယၤလံနီၤ. စးထီၣ်ဖဲဘျီန့ၣ်န့ၣ် ပှၤဆွ့တထီဒုးဖုလီၤကၠီ, ဝံၤခံထီၣ်ဒၣ်ထဲကူတဘ့ၣ်န့ၣ် ဘၣ်ဂီၢ်ပြး, ဒီးပျဲၢ်ဖိသ့ၣ်တဖၣ်န့ၣ်ဒုး ပှၤကွၢ်လီၤဝဲဒၣ်နၤ ဖုစးဖဲ, စးဖဲ, စးဖဲ, နၢ်ဟူဘၣ်နကစီၣ်က့ၤနီၤ စးဖဲ, စးဖဲ, ဆိကမိၣ်နၤလၢနသးပှၢ်ဟီနီၤ, ပှၤ, နၤအံၤနတသးတပှၢ်မုၢ်နီၤ, နၤအံၤနဒိၣ်ထီၣ်သီဒံးလီၤမးလဲၣ်. အါ, နကဟဲစးလၢနကၠီဆွ့တထီဒုးညီဝဲလဲၣ်နီၤ, တၢ်လၢဆွ့တထီဒုးအိၣ်ဒီးဆွ့တထီယဲၢ်လီၤနီၤ, တအိၣ်အါထီဘၣ်နီၤ. အဃိန့ၣ်ဒုး နမ့ၢ်တိၢ်ကီၢ်ဒီးနကၠီဆွ့တထီဒုး ဆိကမိၣ်သးဒုး နကဒ့ဒုးကဘၣ်ပၢတၢ်ဟီနီၤ. ဖဲန့ၣ်ဘျီန့ၣ်နီၤ ဖုစးဖဲတဲဝဲဒၣ်နၤ, ကဒံပၢဧါ တပၢဧါဒုး ဘၣ်အံၤလၢဆွ့တထီကိာ်ဘိကထီၣ်တဲနီၤ. ပှၤတဘျီန့ၣ်နီၤ ဘၣ်ဃးလၢဆွ့တထီန့ၣ်ဒီး ပှၤမၢဖိဒီးအဝဲဒၣ်နၤ, တမျၢ်ခိၣ်ဝဲမ့ၢ်ယၤ မၢယုၢ်နၤ ဖုလီၤကၠီနၤ ထုးထီၣ်နၤဖးထီတဘ့ၣ်လီၤတဘျီန့ၣ်. ဖဲန့ၣ်ဆွ့တထီန့ၣ် တဲဘၣ်ပျဲၢ်ဖိန့ၣ် ဝၢ်လီၤစါကွၢ် ဝၢ်လီၤကျီသံ ဝၢ်လီၤမၤသံဝဲဒၣ်ဘၣ်ဃးလၢ အဝဲစးဖဲတၢ်န့ၣ်န့ၣ် ဆွ့တထီပျဲၢ်ထီၣ်န့ၣ် ဝၢ်လီၤကျီလီၤန့ၣ်နီၤ. မ့ၢ်ဘၣ်တဲတဘျီန့ၣ်ဒုး ဖုစးဖဲန့ၣ်နီၤ ကယဲၢ်မ့ၢ်အတၢ်ကူၣ်ဘၣ်ကူၣ်သ့အတၢ်သ့တၢ်ဘၣ်လၢ အဝဲအထၢၣ်တဖျၢၣ်န့ၣ် အဖီခိၣ်န့ၣ် အကဲတံၢ်ထီၣ်ထၢၣ်တဖျၢၣ်န့ၣ် ကမူနီၢ်န့ၣ် ကဲတံၢ်လီၤထၢၣ်ဖးဂီၤတဖျၢၣ်န့ၣ် လၢလိၤလၢစံးစံးလၢဒွးလၢမီၢ်ကျီဒၣ်ဒုးအါယးလီၤန့ၣ်နီၤ. တဘျီန့ၣ် ကဲတကွံာ်ထီၣ်ထၢၣ်တဘျီန့ၣ် ပှၤတမျၢ်သ့ၣ်တဖၣ်ဖုလီၤလီၤန့ၣ်. လၢတမျၢ်သ့ၣ်တဖၣ်ဖုလီၤဘျီန့ၣ် အဝဲန့ၣ်နီၤ ဖုစးဖဲန့ၣ် ကျီအံၤလီၤ. ကျီ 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 တမျၢ်လီၤတဂၤ, ကျီ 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 တမျၢ်ဘျးတဂၤ. ဖုစးဖဲန့ၣ် ကျီဖဲန့ၣ် တပျၢ်န့ၣ် တမီၢ်ယံၤဘၣ်နၤ ဟီၣ်ခိၣ်ခုၣ်လံလူၢ်မ့ၢ်ဘၣ်တဲန့ၣ် တုၤမ့ၢ်လၢဖုစးဖဲကျီဝဲဒၣ်တမျၢ်သ့ၣ်တဖၣ်န့ၣ် လီၤတဂၤ တဂၤ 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 ကလီၤဝဲဒၣ်လၢ 15 ဂၤ 16 ဂၤဆၢကတီၢ်ဘျီန့ၣ်နီၤ. ပှၤဆွ့တထီကွၢ်ဒုးပှၤတဂၤဒုး တဆိမၢနၤ, ဖုစးဖဲ, စးဖဲ, စးဖဲဒုးနတဆိယဲၢ်မၢနီၤ. ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢစးဖဲန့ၣ်နီၤ ဖုစးဖဲန့ၣ် တကျီသံတမၤသံဝဲဒၣ်ဘၣ်ဃးလၢ တမျၢ်သ့ၣ်တဖၣ်န့ၣ်ဘၣ်. ကျီတိစုခီၣ်နီၤ ကျီဆိးကျီဆါ ဘၣ်တဲဆဲးဝဲဒီးဒီနီၤ ကျီဆိးကျီဆါဝဲလီၤနၤ. ပှၤဖဲန့ၣ်ဘျီန့ၣ် ဆွ့တထီဒွးဒုးကဘၣ်ဖုလီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး ဘၣ်ဃးလၢစးဖဲတဂၤအံၤဒုးန့ၣ်နီၤ, နဆ့မၢညါလဲၣ် နဖိသၣ်ဒီးနၢ်ဟူနဂ့ၢ်နကျိၤ နဟးမၤသံဒီးပယီၤတလၢာ်, နဟးမၤသံဒီးပှၤကညီဒီဒူၣ်ဒီထၢလံနၤတဂၤအံၤ နဆ့မၢညါလဲၣ်နၤ, နကတိၢ်ကီၢ်ဒီးယၤဒုးလီၤတံၢ်နၤ. ဆွ့တထီဖုလီၤကၠီဒီးနၤဖးထီတဘ့ၣ်လီၤန့ၣ် ကျီလီၤတဘျီန့ၣ်, ကျီဝဲဒၣ်ဖုစးဖဲန့ၣ် ကျီစးဖဲန့ၣ်, ကျီဝဲဒၣ်ဖုစးဖဲအကပၤန့ၣ် ဘူးဘၣ် ဘူးဘၣ်န့ၣ်နီၤ. ပှၤဆွ့တထီန့ၣ် ကျီန့ၢ်လီၤဘၣ်န့ၣ်, ကျီဝဲဒၣ်ဘၣ်ဃးလၢဖုစးဖဲန့ၣ်နီၤ စုဒ့ခီၣ်ဒ့တနုာ်နီတစဲးဘၣ်နၤ. ဖဲလီၤဆွ့တထီန့ၣ် ကၠီၣ်ထံဒီးဖုစးဖဲလီၤ. ဖုစးဖဲန့ၣ် ကျီဝဲဒၣ်ဆွ့တထီလီၤတဘျီန့ၣ်, ကျီခံဂၤန့ၣ် ကျီ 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 ဖုစးဖဲကျီဘၣ်ဒၣ်ဆွ့တထီခိၣ်သၣ်ဃံန့ၣ်တနုာ်ဘၣ်, ကျီခီၣ်ဒ့တနုာ်ဘၣ်, ကျီကပၤတနုာ်ဘၣ်, ကျီစုဒ့ခီၣ်ဒ့တနုာ်ဘၣ်နၤ. ပှၤဖဲန့ၣ်န့ၣ်လီၤ ဖုစးဖဲဒွးဝဲဒၣ်ဆွ့တထီတဂၤအံၤန့ၣ်နီၤ, အတၢ်ဂ့ၤတၢ်ဝါဒီးပှၤ ဘၣ်ဃးလၢအတံၢ်လၢပူၤဒီး ကဖီၣ်စးဒီးဒီတထံၣ်နၤ မ့ၢ်ကန့ၢ်ဧါ. မ့ၢ်ချုးတထံၣ်လၢအတံၢ်လၢပူၤတထံၣ်ဒီး မနုၤဒီးဝဲဒီး နၤဒီးနဘျးတၢ်ဟီတဘျီညါန့ၣ်, မ့ၢ်ဘၣ်တဲဆွ့တထီဒီးဖုစးဖဲခံဂၤန့ၣ် ကျီ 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 မုၢ်ထူၣ်နၤတဘျီန့ၣ်, မုၢ်ထူၣ်တကးဘၣ်မုၢ်ဘိၣ်ဃ့ၢ်အီၤနၤ ကဘၣ်လၢဟါလီၤခီ 2 နၣ်ရံၣ်ညါန့ၣ် ခံဂၤန့ၣ် တဂၤလၢလီၤပဲတဂၤလၢလီၤဘှံးလီၤတဘျီန့ၣ်, ဖဲန့ၣ်နီၤ ဖုစးဖဲဒီးဒွးဒီးဟ့ၣ် လီၤဘှံးန့ၢ်ဝဲလဲၣ်နၤ, နၤတဂၤ နမၤသံယမိၢ်ဒီတကးညါ, နမၤသံယမိၢ်တမ့ၢ်နမၤသံကလီကလး, နမၤတရီတပါယမိၢ်သု, ဒီးနပျဲၢ်နဘီၣ်တရဲၣ်တုၤညါလၢယမိၢ်သံဒီးပှၤဖဲန့ၣ်နီၤ, ဖုစးဖဲန့ၣ်သးပှံၢ်ဒၣ်အဂံၢ်ဘါန့ၣ် ဟဲက့ၤထီၣ်ညါဆူၣ်ယုၢ်နၤ ပှဲၤထုနၤန့ၣ်, တဘျီနီၤ ဂံၢ်ဟဲက့ၤထီၣ်နၤ ဝၢ်လီၤတၢ်ဖိတံၢ်ဝဲဒၣ်ဆွ့တထီန့ၣ်, ကျီတံၢ်ညါဖိဖိတုၤမ့ၢ်လၢဆွ့တထီအဒီလီၤတဲာ်ဘျီန့ၣ်နီၤ ပှၤဖုစးဖဲန့ၣ်ဖီၣ်ဝဲဒၣ်ဆွ့တထီအတဲဝဲဒၣ်တံၢ်လၢပူၤန့ၣ်နီၤ, နုာ်ညါဖျိတဲဝဲ, တုၤလၢဖီၣ်ဝဲဒၣ်ဆွ့တထီအတံၢ်လၢပူၤဒီး ဒီဖးထီနးဖးထီတဘ့ၣ်န့ၣ်ဖျိလီၤနီၤ, ဆွ့တထီဒုးတဘျီန့ၣ်ဒုး ပှၤကိးပသူညါန့ၣ်နီၤ, ကိးပသူနာ်က့ဒုး ဖုစးဖဲတခဲလၢာ်ဘၣ်. ဖဲန့ၣ်ဆၢကတီၢ်နီၤ ဖုစးဖဲန့ၣ် ဖီၣ်ဝဲဒၣ်တံၢ်လၢပူၤဝံၤလီၤန့ၣ် ဖုစးဖဲန့ၣ် ကိးဝဲဒၣ်ဘၣ်ဃးလၢဆွ့တထီကိာ်ဘိန့ၣ် ထီၣ်တဲလီၤတဲဝဲတဘျီန့ၣ် တုၤမ့ၢ်လၢကိးထီၣ်တဲဝဲဒၣ်ဆွ့တထီကိာ်ဘိဘျီန့ၣ် ဘၣ်ဃးလၢဆွ့တထီအပျဲၢ်ဖိလၢတမျိးတမျာ်ထီၣ်န့ၣ်နီၤ, ဖုစးဖဲတဲဝဲ စံၣ်န့ၢ်နီတဂၤ, စံၣ်တန့ၢ်နီတဂၤဘၣ်. မ့ၢ်စံၣ်တဂၤဒုးန့ၣ်နီၤ, လူၤမ့ၢ်ချုးဒုးမၤသံသုကိးဒံနီၢ်ဂၤဒဲးလီၤဝဲဒၣ်အံၤ. ပှၤဖဲန့ၣ်န့ၣ် ဆွ့တထီအပျဲၢ်ဖိသ့ၣ်တဖၣ်န့ၣ်နီၤ တဘျီန့ၣ်ပျံၤဘၣ်ဒၣ်ဘၣ်ဃးလၢဖုစးဖဲန့ၣ်, လၢတၢ်လီၢ်ခံန့ၣ်နီၤ ဖ တံၢ်ဖးသွ့န့ၣ် ဖုလီၤကၠိဒီးဃဲဖးကိၤ ဒီးဃဲဖးလဲၢ်တဘ့ၣ်တဘျီန့ၣ် ဃဲဖးဒိၣ်တဘ့ၣ် နၤဘၢၣ်ငါဖးဒိၣ်တဘ့ၣ်န့ၣ် ဖုလီၤသွါနၤ, ဟဲလီၤဘျီန့ၣ်နီၤ ဘၣ်ဃးဝဲဒၣ်လၢရွှေတထီပျဲၢ်ဖိလီၢ်လံၤရၢန့ၣ် သ့ၣ်ညါဝဲဒၣ်ဖါတံၢ်ဖါသွ့န့ၣ် ကိးဒံနီၢ်ဒဲးပြးလီၤနီၤ. ဒီးမ့ၢ်ဘၣ်တဲဖဲန့ၣ် ဖါတံၢ်ဖါသွ့ ဘၣ်ဃးလၢဟဲလီၤဘျီန့ၣ်နီၤ, ရွှေတထီပျဲၢ်ဖိပျဲၢ်လံၤရၢန့ၣ် ထံၣ်ဒီးဖါတံၢ်ဖါသွ့ဒံးခီန့ၣ်နီၤ ပှၤဖုးသးကိးဒံနီၢ်ဒဲးတကးဒံးဘၣ်န့ၣ်နီၤ, ဖုစးဖဲဃးတအံၣ်လီၤန့ၣ်နီၤ ဆ့ၣ်နီၤအိၣ်ဘှ့ၣ်လၢကၠီဖဲန့ၣ်န့ၣ် ပှၤလၢဟံၣ်ပူၤန့ၣ်နီၤ, နီၢ်ခွဲၣ်ဖီန့ၣ် ဟဲက့ၤလီၤလီၤ တဝဲဒီးဆ့မိၢ်ဝါတဘ့ၣ်န့ၣ်, ဒီးမိၢ်ခံဂၤန့ၣ် ဟဲက့ၤလီၤလၢဒၢးလၢပှၤစ့ဒဲပူၤန့ၣ်, ဖဲန့ၣ်နီၤ နီၢ်ခွဲၣ်ဖီန့ၣ် ထံၣ်ထီၣ်ဝဲဒၣ်လၢဖုစးဖဲနီၤ, ထံၣ်ထီၣ်ဖုစးဖဲလၢဟဲလူၤက့ၤအီၤဘျီန့ၣ်နီၤ, ပှၤတဘျီနီၢ်ခွဲၣ်ဖီန့ၣ် ဒုးပှ့ၤထီၣ်ဝဲဒၣ်ရွှေတထီန့ၣ်နီၤ, လဲၤကွၢ်လီၤဝဲဒၣ်ရွှေတထီခိၣ်သၣ်ဃံတဖျၢၣ်န့ၣ်န့ၣ်, ဒဲတံၢ်ဝဲ မဲာ်ထိးပှဲၤတံၢ်လီၤဝဲဖဲန့ၣ် ထံၣ်ထံၣ်ဃးတံၢ်ဒဲတံၢ်လီၤဝဲနၤ, ဖဲန့ၣ်နီၤ ဖုစးဖဲတဲဝဲဒၣ် ဒ့မုၣ်ဧၢနီၤ အသံလံတဘၣ်ကိၢ်ဘၣ်ဂီၤလၢၤတဂ့ၤ. ဒီးဖဲန့ၣ်ဘျီန့ၣ်နီၤ ဖုစးဖဲန့ၣ်ကွၢ်လီၤဝဲဒၣ်ဘၣ်ဃးလၢရွှေတထီပျဲၢ်ရၢန့ၣ်နီၤ တဲဝဲဒၣ်, ဘၣ်ဃးလၢပှၤလၢအဘၣ်ဒိဘၣ်ထံး 15 တဂၤအံၤန့ၣ်, အစုဒ့ဘၣ်ဒီးနးဘၣ်ဒီးဖီ စုဒ့လီၤလဲၤခီၣ်ဒ့လီၤလဲၤရၢန့ၣ်, ယီၤထီၣ်က့ၤန့ၣ်, ယီၤထီၣ်ပုၢ်ထီၣ်လိာ်သးန့ၣ်, က့ၤလီၤဆူသဝီသး က့ၤလီၤဆူသဝီပူၤန့ၣ် ကိးဒံနီၢ်ဒဲး စံၣ်ပူၤဖျဲးသးနီတဂၤတဂ့ၤ, မ့ၢ်စံၣ်တဂၤဒုးဘျးလီၤဝဲဒၣ်န့ၣ်, ဖဲန့ၣ်ဖါတံၢ်ဖါသွ့နာ်က့ၤဒၣ် ဒ်အမ့ၢ်ဝဲဒၣ်ဘၣ်ဃးလၢဘ့ဒီသရၣ်တဂၤအသိးန့ၣ်နီၤ, တဘျီန့ၣ်န့ၣ် ပှၤဃုန့ၢ်ဆံးဖိကွ့လၢ် ဃုန့ၢ်နၤဒုးလၢ်လဲၣ်, ပှၤကသံၣ်ကသီလၢအကစၢ်န့ၣ် ဒ်သိး ဘၣ်ဃးလၢဖါတံၢ်ဖါသွ့နာ်က့ၤန့ၢ်လီၤတဲဝဲဒၣ်, ပှၤန့ၣ်တၢ်အူတၢ်ဖီတစဲးတမှဲးန့ၢ်လီၤနၤ, ဘၣ်ဃးလၢပှၤသွံၣ်ယွၤလီၤပြီပြီန့ၣ်, ထိးပှဲၤလီၤတထံၣ်န့ၣ် တဲဝဲဒၣ်ပှၤသွံၣ်ယွၤပတုာ်ဒၣ်ဒီး, ဒ်သိးတၢ်ပလီၢ်ဃ့ထီၣ်လီၤ ဃ့ထီထီၣ်လီၤမးတဲဝဲ အဃိန့ၣ် ဖါတံၢ်ဖါသွ့န့ၣ် မၤဘျါဝဲဒၣ် မၤဝဲဒၣ် ဘၣ်ဃးလၢပှၤဘၣ်ဒိဘၣ်ထံးရၢန့ၣ် ကိးဒံနီၢ်ဒဲးဝံၤဘျီန့ၣ်နီၤ, အဝဲသ့ၣ်ကဒဲကဒဲန့ၣ် ရွှေတထီပျဲၢ်ဖိလၢအဂၤရၢန့ၣ် ယီၤထီၣ်ဝဲဒၣ်ဘၣ်ဃးလၢ အပျဲၢ်ဖိပျဲၢ်လံၤအသမူသကိးလၢဘၣ်ဒိဘၣ်ထံးရၢန့ၣ်န့ၣ် ယီၤထီၣ်ဝဲကိးဒံနီၢ်ဒဲး ပအုၣ်ထီၣ်ဝဲလၢန့ၣ် က့ၤလီၤဆူသဝီပူၤန့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, ဘၣ်ဃးလၢဖုစးဖဲန့ၣ် ကၠီဒီးရွှေတထီခိၣ်သၣ်ဃံတဖျၢၣ်န့ၣ် ဟဲက့ၤလီၤဆူသဝီပူၤလီၤ. တုၤမ့ၢ်လၢဟဲက့ၤလီၤလၢသဝီလၢန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢဖုစးဖဲန့ၣ် ဟဲက့ၤကၠီဒီး ရွှေတထီခိၣ်သၣ်ဃံတဖျၢၣ်န့ၣ်နီၤ, ပှၤသဝီသးပှၢ်တၢ်ဒုးန့ၣ် တဘျီန့ၣ်နီၤ, ဖုးဘၣ်သးလၢကၠီနၤ, တကးဒံးဘၣ်န့ၣ်နီၤ ကျိၣ်ပှဲၤဒုလဲၣ်န့ၣ် ဘၣ်ဟ့ၣ်လီၤဝဲဒၣ်ဆူဖုစးဖဲတကးဒံးဘၣ်နီၤ, ပနၢ်ဖးဃီၤဆိန့ၣ် ကဘၣ်ဟ့ၣ်လီၤဝဲဒၣ်ဆူဖုစးဖဲန့ၣ်လီၤ. ဖဲန့ၣ်နီၤ နီၢ်ခွဲၣ်ဖီန့ၣ်နီၤ တုၤမ့ၢ်လၢဖုစးဖဲန့ၣ် လဲၤလူၤအီၤချုးဘျီန့ၣ်နီၤ, အဲၣ်ဒိးဖျီသးဝဲဒၣ်ဒီးဖုစးဖဲန့ၣ်လီၤနီၤ. ဘၣ်ဆၣ်နီၤ ဖုစးဖဲန့ၣ် တဖျီအသးလၢၤဒီးနီၢ်ခွဲၣ်ဖီလၢၤဘၣ်တဲဝဲ. ဘၣ်ဃးလၢဖုစးဖဲန့ၣ်နီၤ, ပှၤစးထီၣ်ဖဲန့ၣ်နၤဝဲန့ၣ် အသးဆီတလဲဒီးနၤ, ပှၤတအဲၣ်ဒိးဖျီသးဒံးဘၣ်နၤ. အဃိန့ၣ်နီၤ အဲၣ်ဒိးဟးလူၤဃုဒံးဝဲဒၣ်ဘၣ်ဃးလၢပှၤအၢပှၤသီဒံးနီၤ. အဃိန့ၣ်ဒီးဘၣ်လၢပှၤအၢပှၤသီန့ၣ်တလၢာ်ဒံးဘၣ်. ဖဲန့ၣ်ဖုစးဖဲန့ၣ် တဲဘၣ်နီၢ်ခွဲၣ်ဖီဒီး ဘၣ်ဃးလၢသဝီသးပှၢ်သ့ၣ်တဖၣ်န့ၣ်နီၤ, ဘၣ်ဃးလၢသုကျိၣ်န့ၣ်ဒုးသုကဘၣ်ဟ့ၣ်လီၤပှၤလီၤ. တကးဒံးဘၣ်န့ၣ်နီၤ ဝဲဒၣ်သ့ၣ်တဖၣ်အံၤဒုး ပကဘၣ်လဲၤတၢ်အိၣ်ဒံး, ဘၣ်ဃးလၢပနၢ်ဖးဃီၤဆိအံၤန့ၣ်နီၤ, ပလီၢ်ကီလီၤသုကဘၣ်ဟ့ၣ်လီၤလီၤ. ဖဲန့ၣ်ဒီးမ့ၢ်ဘၣ်တဲဖုစးဖဲန့ၣ် မူထီၣ်ဒီးပနၢ်ဖးဃီၤဆိ, ဒီးတီဒီးကျိၣ်ယဲၢ်ဒုဧါတဲဝဲဖဲန့ၣ်, တီဒီးကျိၣ်ယဲၢ်ဒုဘျီန့ၣ်နီၤ မ့ၢ်ဘၣ်တဲန့ၣ် နီၢ်ခွဲၣ်ဖီန့ၣ်နီၤ မဲာ်ထံလီၤဟီၣ်ကိးပသူညါန့ၣ် တဲဝဲဒၣ်, ကိးထွဲဒၣ်ကၠီစးဖဲ ကၠီစးဖဲနီၤ. ဖဲန့ၣ်န့ၣ် ပှၢ်ဖုစးဖဲန့ၣ်နီၤ, ဖါတံၢ်ဖါသွ့တဲအီၤဒီး, အခီၣ်ထံးဒီးယတဲနၤ, နလဲၤဃ့အဲၣ်ပှၤဖိမုၣ်ဆၢကတီၢ်န့ၣ် နလဲၤဃ့အဲၣ်ပှၤညီဒီး, ခဲခဲဘျီနမၤက့ၤဒ်လီၤ, ပှၤဖိမုၣ်ဟီၣ်ကိးပသူနမၤက့ၤဒ်လဲၣ်နၤ. ဖဲဘျီန့ၣ် ဖုစးဖဲန့ၣ် ကွၢ်လီၤဖါတံၢ်ဖါသွ့မဲာ်နံၤမိၢ်လံၤမိၢ်လံၤ အလါလါ, မၤဒံးဝဲလၢ မၤဒံးဘၣ် မၤဒံးဘၣ်ပှၢ်, တပ့ၢ်ဘၣ်ကဘၣ်လဲၤတၢ်အိၣ်ဒံးနီၤ, တကးဒံးဘၣ်န့ၣ် ယကဘၣ်က့ၤတုၤလၢယပၢ်သဝီမး, ယက့ၤတုၤလၢယပၢ်သဝီလၢယဖုဖးဒိၣ်န့ၣ်နီၤ, ယဖုဖးဒိၣ်နာ်က့ၤ ယဆိကမိၣ်ဒီးတသံဒံးဘၣ်အဃိန့ၣ်န့ၣ်, ယက့ၤတုၤလၢယပၢ်သဝီ မ့ၢ်တုၤလၢယပၢ်တၢ်လီၢ်တၢ်ကျဲလၢ ယပၢ်လူဘ့ၤသဝီမးနီၤ. အဃိန့ၣ်ဒုး မ့ၢ်ဘၣ်ဆီဟံၣ်ဆီဃီ မ့ၢ်ဘၣ်ဃုပိာ်မုၣ်ပိာ်မၢၤဒုး ယကဃုက့ၤလီၤ. ဖဲဖဲဆၢကတီၢ်ခဲခဲဒုးန့ၣ်နီၤ ဘၣ်အိၣ်ဘၣ်စၢၤလီၤလၢဘၣ်ဟးတဲကးလံကးကီ, ဟးတဲပျီၣ်ဒီးပှၤစၢၤထးခိၣ်ဒံးလီၤ, ဟးတဲမုာ်ထးခိၣ်ဒံးလီၤနီၤ. ပှၢ်ဖဲန့ၣ် ဖါတံၢ်ဖါသွ့တဘျီန့ၣ်ဒုးန့ၣ် ပှၤကွၢ်ထံလီၤဖုစးဖဲမဲာ်တဘျီတဘျီ မဲာ်လးအုၣ်ကနၤန့ၣ် ပှံၢ်ထီၣ်ဝဲဒၣ်ဖုစးဖဲန့ၣ်ဃဲဃဲနီၤ. နီၢ်ခွဲၣ်ဖီဒီးဟီၣ်ကိးပသူန့ၣ်, ကၠီစးဖဲ, ကၠီစးဖဲ ယအၢၣ်လီၤနၤလံန့ၣ်နီၤ, တဘျီဒုးန့ၣ် နကပာ်တ့ၢ်ယၤလီၤဧါ ဟီၣ်ကိးပသူ တဲဝဲဒၣ်. ဖုစးဖဲန့ၣ်မူထီၣ်ဒီးပနၢ်ဖးဃီၤဆိဒီး တီဒီးတဲဝဲဒၣ်ဒီးကျိၣ်ယဲၢ်ဒုဃုဒုန့ၣ်, တီဒီးကျိၣ်ယဲၢ်ဒုတဲဝဲ, တီဒီးကျိၣ်ယဲၢ်ဒုဖဲန့ၣ်ဘျီန့ၣ်နီၤ, တီတဝံၣ်ထီၣ်ဝဲဒၣ်ဒီးဘၣ်ဃးလၢတဲဝဲဒၣ်ရွှေတထီခိၣ်သၣ်ဃံတဖျၢၣ်န့ၣ်, တွံၢ်ထီၣ်ဒီးရွှ့တထီၣ်ခိၣ်သၣ်ဃံဖျၢၣ်န့ၣ် တၢ်လၢရွှ့တထီၣ်န့ၣ် အခိၣ်သၣ်ဃံဆူၣ်ဖးထီမး, ဖဲန့ၣ် တီဒီးရွှ့တထီၣ်ခိၣ်သၣ်ဃံဖျၢၣ် တီဒီးလံာ်ပူၤခဲလၢာ်လီၤနၤ, နအုၣ်ဧါနဖုးဧါတကးဘၣ်. ဖဲန့ၣ် ဖါတံၢ်ဖါသွ့နာ်က့ ပိာ်ဝဲဒၣ်ဖုစးဖဲခံန့ၣ် ဖျိးလီၤတဲဝဲ. ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ်ဒုး အဝဲန့ၣ်ဒွးဝဲဒၣ်လၢကက့ၤပျးဝဲဒၣ်ဘၣ်ဃးလၢရွှ့တထီၣ်ခိၣ်သၣ်ဃံန့ၣ်ဆူ အပၢ်လူဘံၣ်အိၣ်န့ၣ်လီၤနီၤ. တကးဒံးဘၣ်ကက့ၤပျးဝဲဒၣ်ဒီးအဖုဖးဒိၣ် လၢတၢ်ဟ့ၣ်အီၤဝဲဒၣ်လၢ ဖုသီခါဖးဒိၣ်ထၢၣ်ဖးဂီၤတဂၤန့ၣ်န့ၣ်, ဖုဖးဒိၣ်တဂၤန့ၣ်မး လၢအဟ့ၣ်ဝဲဒၣ်ဖုစးဖဲထၢၣ်တဂၤန့ၣ်န့ၣ်နီၤ, ဖုစးဖဲန့ၣ်ကက့ၤပျးဝဲဒၣ်ဘၣ်ဃးလၢ ရွှ့တထီၣ်ခိၣ်သၣ်ဃံန့ၣ် ဆူဖုဖးဒိၣ်တဂၤန့ၣ်အိၣ်ဒီးလၢအပၢ်လူဘံၣ်အိၣ်န့ၣ်လီၤနီၤ. တုၤမ့ၢ်ဝဲဒၣ်လၢဖုစးဖဲန့ၣ်နီၤ က့ၤကဒါဝဲဒၣ်ဆူအပၢ်လူဘံၣ်အိၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ်န့ၣ် ပှၤက့ၤထံၣ်ဘၣ်လီၤက့ၤသးဒီးအပၢ်န့ၣ်နီၤ, ပှၤ မ့ၢ်ဘၣ်တဲလူဘံၣ်န့ၣ်နီၤ ပှၤထံၣ်ထီၣ်ဝဲဒၣ်ဖိခွါဖုစးဖဲန့ၣ်ဘျီန့ၣ်, အထံၣ်ထီၣ်ဝဲဒၣ်စးဖဲဘျီန့ၣ် ပှၤဝဲဒၣ်န့ၣ်န့ၣ် သူၣ်ခုသးခုနီၤ, တဲဝဲဒၣ်ဖိခွါဧၢနီၤ, မၤသးဒ်လဲၣ်နီၤ လၢနတၢ်လဲၤတၢ်က့ၤနတၢ်ဟးသ့ၣ်တဖၣ်အပူၤန့ၣ် ဝါ ဖဲန့ၣ်ဆၢကတီၢ်လၢမ့ၢ်ဘၣ်တဲလူဘံၣ်န့ၣ်နီၤ လဲၤဝဲဒၣ်လၢဖုဖးဒိၣ်တဂၤဃီလၢ ဟ့ၣ်လီၤဝဲဒၣ်ဖုစးဖဲအထၢၣ်ဖးဂီၤတဂၤန့ၣ်လီၤနီၤ. ဖဲဘျီန့ၣ် လူဘံၣ်န့ၣ်နီၤ လဲၤတဲဘၣ်ဖုဖးဒိၣ်န့ၣ် တဲဖုဖးဒိၣ်ဧၢ, ဟဲဟးလၢသးဟံၣ်သးဃီနီၤ, တနံၤညါဒုန့ၣ်နီၤ ဘၣ်မနုၤဃိလဲၣ် နလံၤဖိနလိၤဖိ စးဖဲန့ၣ်ဟဲက့ၤတုၤလံနီၤ, အဃိန့ၣ်ဒီး လဲၤကွၢ်ဝဲမဲာ်တဘျီ ဒီးမ့ၢ်သုခံဂၤန့ၣ် မ့ၢ်သုကပိာ်သုကတဲသကိးဝဲတၢ်ဒ်လဲၣ်, လၢတထံၣ်ဘၣ်လိာ်သးဘၣ်ဖးယံာ်လံ ဘၢၣ်စၢၤအိၣ် 3 နံၣ် 4 နံၣ်အတီၢ်ပူၤန့ၣ် ဖဲန့ၣ်ဘျီဒီးလူဘံၣ်န့ၣ်နီၤ တုၤမ့ၢ်လၢလဲၤတဲဘၣ်ဖုဖးဒိၣ်နီၤ, ဖုဖးဒိၣ်တဂၤန့ၣ်နီၤ, ဝံၤလီၤဒီးဖုဖးဒိၣ်တဂၤန့ၣ် ဟဲဝဲဒၣ်လၢလူဘံၣ်ဟံၣ်န့ၣ်, ဟဲဘျီန့ၣ်နီၤ လူဘံၣ်န့ၣ် ပှၤတဘျီန့ၣ်ပာ်သးကမဲာ်ကမီၤခုလီၤ, ဝၢ်လီၤလၢအဒၢးခီၣ်ထံးနီၤ, ဝၢ်လီၤခးအီၣ်ညီဆီဖးဂီၢ်တဘ့ၣ်တဲဝဲ, ခးထီၣ်ဆီဖးဂီၢ်တဘ့ၣ်ဘျီန့ၣ်နီၤ ဟဲက့ၤထီၣ်ချီထီၣ်ထံချီ ပှၤမၤလၢမူနီၢ်အံၤနၤ, တဘျီနီၤ ဖုစးဖဲန့ၣ်ကွၢ်ဒၣ်ပှၤ ပှၤတဂၤအံၤဒုးခုမးထံၣ်ထီၣ်ကဒါက့ၤယၤဒီးသူၣ်ခုသးခုညါန့ၣ်, အဃိန့ၣ်နီၤ ဘၣ်တဲဖုစးဖဲန့ၣ် တူၢ်ဘၣ်လၢအသးပူၤန့ၣ် ပှၤအံၤဒုး ဘၣ်တဲယမိၢ်မ့ၢ်တအိၣ်လၢၤဘၣ်ဒၣ်လဲာ်န့ၣ်နီၤ ပှၤအံၤန့ၣ် လၢတၢ်အဲၣ်ယၤဖီခိၣ်န့ၣ်နီၤ ပၢ်ယၤဒ်သိးအဖိတဂၤအဃိန့ၣ်နီၤ ယၤနာ်က့ယတသးပ့ၤနီၣ်အဘျုးဘၣ် ပှၤတဂၤအံၤဒုး, ဖဲဘျီန့ၣ်နီၤ ဖုစးဖဲန့ၣ်ကိးဝဲဒၣ်လူဘံၣ်လၢပၢ်လၢပၢ်လီၤနီၤ. ဖဲန့ၣ်ဆၢကတီၢ်ဘျီန့ၣ် ဖီအီၣ်မ့ၤဖီအီထံ အိၣ်သကိးတဲသကိးတၢ်ဘှၢဘှၢဖဲန့ၣ်န့ၣ်နီၤ, ဖုဖးဒိၣ်န့ၣ်တဲဘၣ်ဝဲဒၣ်ဖုစးဖဲန့ၣ် တၢ်လံၤဖိဧၢ, နဲဒၣ်န့ၣ်ဒုး နဟးမၤဂီၢ်သးဒ်လဲၣ်နီၤ, ဖဲနဟးဆၢကတီၢ်န့ၣ် အါလါလါလါ, အါလါလါလါ, ဖုဖးဒိၣ်ဧၢနီၤ, ဘၣ်ဖဲနလံၤဖိဟးဆၢကတီၢ်ဒုးပှၤ မ့ၢ်ဘၣ်တဲဝဲဒုး ပှၤတိၢ်ကီၢ်တၢ်တဘျုးမံၤယ့ၤ ဘၣ်ဃးလၢတမျိးတမျာ်ဒုးတိၢ်ကီၢ်ယ့ၤ, အဃိန့ၣ်ဒီးနီၤ ဘၣ်ဃးလၢတမျာ်ဒုးဖုးဘၣ်သးတဘျုးဂၤညါနီၤ ဖုဖးဒိၣ်ဧၢနီၤ, ပှၤဖုဖးဒိၣ်တဲအီၤနီၤ, အလါလါ ဘၣ်ဃးလၢတမျာ်ဒုးဖုးနၤတၢ်ဟီ, ကလီကလါဒုး ကယါဝဲဒၣ်နၤဒုးတညီဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢဖါတံၢ်ဖါသွ့န့ၣ် အဝဲန့ၣ်ခိးကနၣ်တၢ်ဃဲဃဲနၤ, ဘၣ်မနုၤဃိလဲၣ်န့ၣ်နီၤ, တၢ်လၢဖုစးဖဲတဂၤအံၤန့ၣ် ဘၣ်မနုၤဃိလၢပှၤကျီတနုၤပှၤဆဲးတနုၤဘၣ်လဲၣ်နီၤ. ဖါတံၢ်ဖါသွ့န့ၣ် အီၣ်မ့ၤဘှၢဘှၢကနၣ်ဝဲဒၣ်ဖုစးဖဲဒီး လူဘံၣ်ဒီးဝဲဒၣ်ဒီးဖုဖးဒိၣ်သၢဂၤန့ၣ် တဲသကိးတၢ်အီၣ်မ့ၤတဲသကိးတၢ်ဘှၢဘှၢန့ၣ်, ဘၣ်ဃးလၢဖါတံၢ်ဖါသွ့နာ်က့အဝဲန့ၣ် အီၣ်မ့ၤဖဲန့ၣ်ဃဲလီၤနီၤ, အီၣ်မ့ၤဒီးပှၤကျါန့ၣ် ကနၣ်ထံတၢ်ဃဲဃဲ ဖဲန့ၣ်ဘျီန့ၣ်နီၤ, ဖုစးဖဲန့ၣ်ဒုးတပိာ်အါတတဲအါတၢ်ဘၣ်, ဘၣ်ဆၣ်သနာ်က့နီၤ လၢဖုဖးဒိၣ်န့ၣ် ကွၢ်လီၤဝဲဒၣ်ဖါတံၢ်ဖါသွ့တဂၤန့ၣ် အမဲာ်တဲဝဲဒၣ်ဒီး တၢ်လံၤဖိလၢန့ၣ်တဂၤမၢ် အိၣ်ဖဲလီၤအိၣ်တၢ်လီၢ်တၢ်ကျဲနီၤ. ဖဲဘျီဒီး ဖုစးဖဲန့ၣ်တဲအီၤ ဖုဧၢနီၤ, ဘၣ်ဃးလၢ အဝဲဒၣ်န့ၣ်ဒုး ဖါတံၢ်ဂၤန့ၣ်ဒုး အဝဲအိၣ်လၢတၢ်လီၢ်လၢသဝီကၢ်န့ၣ်ကၢ်န့ၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖုဖးဒိၣ်န့ၣ်ကွၢ်လီၤဖုစးဖဲမဲာ်တဘျီတဘျီလီၤန့ၣ် တတဲနီတမံၤလၢၤဘၣ်နီၤ. လီၤဂာ်လၢဖုဖးဒိၣ်န့ၣ်နီၤ တူၢ်ဘၣ်တၢ်တမံၤလံ ဖဲန့ၣ်ဆၢကတီၢ်န့ၣ်. ဖဲန့ၣ်ဆၢကတီၢ်န့ၣ် ဖုစးဖဲန့ၣ်ကနၣ်ကွၢ်ဒီးဖုဖးဒိၣ်တဂၤဒီး ပှၤ ကွၢ်လီၤအမဲာ်တဘျီတဘျီကလဲၣ်နၤ တတဲလၢၤတၢ်ဘၣ်နၤ. ဖဲန့ၣ်ဆၢကတီၢ်န့ၣ် အီၣ်သကိးမ့ၤ အီၣ်သကိးမ့ၤဝံၤနီၤ. ဖဲန့ၣ်ဆၢကတီၢ်ဖုဖးဒိၣ်န့ၣ်နီၤ ပှၤအဝဲဒၣ်လၢအထၢၣ်ပူၤန့ၣ် ထုးထီၣ်ဒီးတဘျုးထၢၣ်နီၤ. တကးဒံးဘၣ်န့ၣ် အဝဲဒၣ်န့ၣ် အမဲာ်တအိၣ်လၢၤဘၣ်နၤ ဖုသးပှၢ်န့ၣ် ဘၣ်ဆၣ်သနာ်က့နီၤ ပှၤအဝဲတိၢ်ဝဲတဘျုးန့ၣ်ဆူၣ်မး, မၤဒီးအဝဲတဘျုးဒၢဒ်သိးလၢ အဝဲဆၢတိၢ်လၢပှၤတိၢ်အီၤသဲးသၣ်တဖျၢၣ်န့ၣ်ဝဲ တိၢ်သဲးသၣ်န့ၣ်သီကျၢၤ ခြုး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  တိၢ်ဝဲနီၤ အီၣ်တဘျုးဃဲဃဲ ပိာ်သကိးတဲသကိးတၢ်. ဘၣ်ဆၣ်သနာ်က့နီၤ ပှၤဖုစးဖဲန့ၣ် တူၢ်ဝဲဒၣ်တမုာ်ဘၣ်တခါနီၤ. ဘၣ်မနုၤဃိလဲၣ်န့ၣ် ဘၣ်မနုၤဃိလၢဘၣ်ဃးလၢဖုဖးဒိၣ်တဂၤန့ၣ်နီၤ အီၣ်မ့ၤဆၢကတီၢ်ဒီး သံကွၢ်ဒၣ်ဘၣ်ဃးလၢဖါတံၢ်ဖါသွ့ဝံၤန့ၣ်နီၤ တတဲဒၣ်လၢၤဘၣ်လဲၣ်န့ၣ်န့ၣ် ဖုစးဖဲန့ၣ် တူၢ်ဘၣ်တၢ်တမုာ်ဘၣ်ဖဲန့ၣ်တထံၣ်နၤ. ဖဲန့ၣ်ဆၢကတီၢ်ဒီး မ့ၢ်ဘၣ်တဲဖုစးဖဲန့ၣ် လဲၤဃီၤဝဲဒၣ်လၢဖုဖးဒိၣ်လၢအတိၢ်တဘျုးတဂၤန့ၣ်အိၣ်န့ၣ် ပှၤဘၣ်ဃးလၢဖါတံၢ်ဖါသွ့န့ၣ်ဒုး ဝံထီၣ်ဒီးထံတၢၢ်တဖျၢၣ် အီၣ်မ့ၤဝံၤဝံၤတဝံၤဝံၤန့ၣ် ဝံထီၣ်ဒီးထံတၢၢ်တၢၢ်ဒီးထံကၠီဒီး အဃိန့ၣ် ဝံထီၣ်ဒီးထံတၢၢ်တဖျၢၣ် ဝၢ်လီၤသွါနီၤ. ဖဲန့ၣ်န့ၣ် ဘၣ်ဃးလၢဖုစးဖဲန့ၣ် သံကွၢ်ဒၣ်ဖုဖးဒိၣ်န့ၣ်လီၤ ဖုဧၢနီၤ, ဘၣ်မနုၤဃိလၢနသံကွၢ်ဒၣ်ယၤဖဲမုၢ်ကၢလၢ ဖါတံၢ်ဖါသွ့တဂၤန့ၣ်န့ၣ် အဂ့ၢ်အကျိၤန့ၣ်ဒီး ဒီးနမဲာ်သၣ်တဘ့ၣ်အိၣ်ညါလီၤဆီထီၣ်တဘျီဃီဒီး နတတဲဒၣ်လၢၤဘၣ်လဲၣ်. ဖဲန့ၣ်ဖုဖးဒိၣ်န့ၣ် ကွၢ်လီၤဖုစးဖဲမဲာ်တဲဝဲဒၣ်နီၤ, လံၤခွါဧၢနီၤ, တၢ်လၢနကွဲပှၤကညီန့ၣ် ကွဲကွၢ်ကွဲကွၢ်က့ၤနီၤ, နဟးကွဲပှၤကညီန့ၣ် နီၢ်ကီၢ်နၤန့ၣ်နီၤ နတဘၣ်ဟးဒီးသမူသကိးဘၣ် နကဘၣ်ဟးထဲနၤတဂၤန့ၣ်လီၤ. အဃိန့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဖုတအဲၣ်ဒိးလၢနကဘၣ်ကွဲဒီးနသမူသကိးဘၣ်နၤန့ၣ်န့ၣ်, ခဲကၢန့ၣ်နီၤ လၢနထၢၣ်တဖျၢၣ်န့ၣ်န့ၣ် ပှၤမ့ၢ်ဟုၣ်ဘၣ်ဖုးနတၢ် ပှၤမ့ၢ်သူၣ်တမုာ် ပှၤသးမ့ၢ်တမုာ်နၤဘၣ်န့ၣ်နီၤ လၢနဂီၢ်န့ၣ် ကကဲထီၣ်တၢ်ကိၢ်တၢ်ဂီၤတၢ်ကီတၢ်ခဲတုၤဒၣ်လဲာ်လၢနသးသမူန့ၣ် ကဟးထီၣ်သ့ဝဲဒၣ်န့ၣ်လီၤ. ပှၤဖုစးဖဲတဘျီန့ၣ်ဒုး ဆိကမိၣ်တၢ်တဘၣ်လၢၤဘၣ်နၤ. ဖဲလီၤန့ၣ် ဖုစးဖဲန့ၣ် ကွၢ်ထီၣ်ဖုဖးဒိၣ်ဒီး နမဲာ်တဲဖု မ့ၢ်ကန့ၣ်ဒုးဖုဖးဒိၣ်နီၤ, အဝဲန့ၣ်ဒုးမ့ၢ်ဒၣ်ယတၢ်ကမၣ်တခါလီၤနီၤ. အဃိန့ၣ်ဒုးဒီး ယသကိးဖိတဂၤဒုးကမ့ၢ်ပှၤတဂၤလၢကတီဒီးယၤယ့ၢ်လီၤအသးနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ ဘၣ်ဃးလၢဖါတံၢ်ဖါသွ့န့ၣ် ပှၤဝဲကွၢ်တၢ်ဖုဖးဒိၣ်တဂၤန့ၣ် တမုာ်ဘၣ်ဘၣ်နၤ. စးထီၣ်ဖဲအအီၣ်မ့ၤန့ၣ်နီၤ ဘၣ်ဃးလၢဖုဖးဒိၣ်တဂၤန့ၣ် သံကွၢ်အဂ့ၢ်အကျိၤဝံၤဘျီန့ၣ်နီၤ, မ့ၢ်တဲဖုဖးဒိၣ်တဂၤန့ၣ်န့ၣ်နီၤ မဲာ်လီၤအမဲာ်သၣ်န့ၣ် လီၤဆီတဘျီဃီန့ၣ် ဖါတံၢ်ဖါသွ့န့ၣ် အတူၢ်ဝဲဒၣ်တမုာ်လၢၤဘၣ်ဖဲန့ၣ်ဆၢကတီၢ်န့ၣ် လဲၤဝံထီၣ်ထံန့ၣ်နီၤ လဲၤဒၢထီၣ်ထံဟဲက့ၤထီၣ်လၢဟံၣ်ပူၤဘျီန့ၣ်နီၤ တပိၢ်အါတတဲအါတၢ်လၢၤဘၣ် ကွၢ်တၢ်တဘျးတဘျးတတဲတၢ်လၢၤဘၣ်နီၤ. ဖဲန့ၣ်ဆၢကတီၢ်လီၤဖုစးဖဲန့ၣ်ဒုး တပာ်သူၣ်ပာ်သးနီတမံၤဘၣ် ဖဲန့ၣ်ဆၢကတီၢ်န့ၣ် တၢ်လၢဖုစးဖဲန့ၣ်နီၤ အထၢၣ်ဘၣ်ဃးလၢထၢၣ်ဖးဂီၤတဖျၢၣ်န့ၣ်နီၤ တဘျံးလီၤကြီဘၣ် တကးဒံးဘၣ်န့ၣ်နီၤ တုၤမ့ၢ်လၢဟဲက့ၤတုၤဝဲဒၣ်လၢအပၢ်လူၤဘံၣ်ဟံၣ်ဘျီန့ၣ် ဘျံးလီၤဝဲနီၤ. ပာ်ထီၣ်ဝဲဒၣ်ထၢၣ်န့ၣ်နီၤ တပာ်ဒၣ်ယိယိဘၣ် ပာ်ထီၣ်ဝဲဒၣ်လၢကျိၤခံန့ၣ် ပာ်ထီၣ်ဝဲမူနီၤနီၤ. ပှၤဘၣ်တဲဖဲန့ၣ်န့ၣ်နီၤ တုၤမ့ၢ်လၢအဝဲသ့ၣ်တဖၣ်န့ၣ် ထံၣ်လိာ်သးဒီး ဖုစးဖဲန့ၣ် ဟဲက့ၤထံၣ်လိာ်က့ၤသးဒီးအပၢ်ဒီး ဖုဖးဒိၣ်ဖဲန့ၣ်ဝံၤဘျီန့ၣ် ဒီးအဝဲသ့ၣ်တဖၣ်န့ၣ် တဂၤလၢအလီၢ်ကျဲန့ၣ်အိၣ်နီၤ ဖံးအီၣ်မၤအီၣ်ယီၢ်ဘုယီၢ်ဟု လဲၤတီအီၣ်က့ၤဘုတီအီၣ်က့ၤဟုလၢစ့ပျီဖးလဲၢ်ပူၤန့ၣ် ဒီးတၢ်လီၢ်ဖဲန့ၣ်တကျးန့ၣ် အါတက့ၢ်လၢပှၤသူလၢလ့ၣ်တကးဒံးဘၣ်န့ၣ်နီၤ ပှၤသူလၢကျီၢ်သူလၢပနၢ်သ့ၣ်တဖၣ်န့ၣ်လီၤနီၤ. ဒီးမ့ၢ်ဘၣ်တဲဘျီန့ၣ်န့ၣ် ဖဲသဝီဖဲန့ၣ်အပူၤန့ၣ်နီၤ ဖဲဖုစးဖဲသဝီပူၤန့ၣ် တဲဝဲဒၣ်ဖဲန့ၣ်ဆၢကတီၢ်န့ၣ် ဘၣ်ဒီးဝဲဒၣ်လၢပှၤကတ့ပှၤကဖျီဒီးအသးဖဲန့ၣ်တဂၤက့နၤ. တုၤလၢပှၤကတ့ပှၤကဖျီသးဖဲန့ၣ်တဂၤဘျီဒီး မ့ၢ်ဘၣ်တဲန့ၣ် ဘၣ်ဒီးဝဲဒၣ်လၢလူၤဘံၣ်အဖိဒိၣ်မုၣ်နၤ. ဖဲန့ၣ်ဆၢကတီၢ်လီၤဒီး ဘၣ်တဲလၢ လူၤဘံၣ်အဖိဒိၣ်မုၣ်ဒီး ဘိးကဒီးဝဲဒၣ်ဒီးဖုစးဖဲန့ၣ်လီၤနီၤ. အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ် ဖုစးဖဲန့ၣ်နီၤ ဘၣ်လၢအဝဲဟဲက့ၤတုၤ ဖဲသဝီဖဲန့ၣ်ဘျီဒီး ပှၤတဲအီၤနီၤ ဖိဒိၣ်ခွါဧၢ, ဖါတံၢ်ဧၢ, ဖိဒိၣ်ခွါဧၢနီၤ, တမုၣ်တခွါဧၢနီၤ, အဃိန့ၣ်ဒုဒီး ပကမၤစၢၤ ဘၣ်ဃးလၢတမုၣ်တခွါန့ၣ် ဖိဒိၣ်ကၢ်လံၤကဖျီသးအဃိန့ၣ် မၤစၢၤတၢ်နီၤ. ပှၢ်ဖုစးဖဲန့ၣ်ကွဲဒၣ်ဒီးဖါတံၢ်ဖါသွ့ခံဂၤန့ၣ် တဲဘၣ်ဝဲဒၣ်ဖါတံၢ်ဖါသွ့န့ၣ် ပကလဲၤဒီၣ်လီၤစၢၤထီၣ်ဒီၣ်လီၤစၢၤဆီနီၤ. အဃိန့ၣ်ဒုဒီးသ့ၣ်ညါဘၣ် ပကလဲၤမၤစၢၤတၢ်နီၤ. ဖဲန့ၣ်ဘျီန့ၣ် ဖုစးဖဲဒီးကွဲထီၣ်ဒီးဖါတံၢ်ဖါသွ့ခံဂၤန့ၣ် ဝၢ်လီၤသွါ လဲၤမၤသံလီၤထီၣ်တီၢ် သံလီၤထီၣ်တီၢ် သံလီၤဆီဒိသံလီၤဆီ ပှၢ်မၤထီၣ်ဃာ်ဝဲဒၣ်ကတဲာ်ကတီၤဒၣ်ပြးပြးနၤ. မ့ၢ်ဘၣ်တဲဟါလီၤခီလံဧါ, ဟါလီၤခီလံဧါန့ၣ် ဖီဝါသ့ၣ်တဖၣ်န့ၣ်ဟဲနၤဧၢ. ပှၤတမှံၤပှၤတပျီၤန့ၣ် ဟဲလၢလ့ၣ်တခိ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 ၣ် နကွၢ်ဘၣ်ကညီသ့ၣ်တဖၣ်န့ၣ် ဒီဒူၣ်ဒီထၢနီၤ. ပှၢ်ဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်န့ၣ်ဒုး တၢ်တ့တၢ်ဖျီကဘၣ်လီၤဒီး မ့ၢ်ဘၣ်တဲန့ၣ် ဟါလီၤခီနာ်က့နီၤ. ပှၤတမှံၤတပျီၤသ့ၣ်တဖၣ်ဟဲအါဒီဒူၣ်ဒီထၢဘျီန့ၣ်နီၤ, ဟဲမံဝဲဒၣ်လၢ တဲဝဲဒၣ်ဖုစးဖဲအဟံၣ်န့ၣ်အိၣ်က့ၤ ဒီးတကးဒံးဘၣ်န့ၣ်နီၤ ပှၤကူပှၤကညီန့ၣ် ဟးမံလၢပှၤဟံၣ်ပှၤဃီဒီး မ့ၢ်ဘၣ်တဲန့ၣ် ဒ်မ့ၢ်ဝဲဒၣ်နကဲဝဲဒၣ်ဟံၣ်ကစၢ်အသိးန့ၣ်နီၤ နကဘၣ်တူၢ်လိာ်ဝဲဒၣ်ပှၤတမှံၤပှၤတပျီၤသ့ၣ်တဖၣ်န့ၣ်လီၤနီၤ. ဒီးမ့ၢ်ဘၣ်တဲဖဲဖုစးဖဲအဟံၣ်န့ၣ်နီၤ ဘၣ်တူၢ်လိာ်ဝဲဒၣ်ပှၤတမှံၤတပျီၤန့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ ဖါတံၢ်ဖါသွ့န့ၣ်ဒုးတၢ်တဟါန့ၣ်နီၤ ကွၢ်လီၤဝဲဒၣ်ဖုစးဖဲမဲာ်တဲဝဲဒၣ်နီၤ, စးဖဲဧၢနီၤ, ဆိကမိၣ်သးဒုး ခဲမုၢ်ဆ့ၣ်ကၢဒုး ယကဘၣ်က့ၤကဒါဆူယတၢ်လီၢ်တၢ်ကျဲလီၤအသု ဘၣ်မနုၤဃိလဲၣ်န့ၣ်နီၤ. အဝဲဒၣ်လၢယတၢ်လီၢ်တၢ်ကျဲနၤအံၤ ဆိကမိၣ်သးဒုး ယကဘၣ်က့ၤတဘျီနီၤ, ဘၣ်မနုၤဃိလဲၣ်န့ၣ် ယသးပနီၣ်တ့ၢ်ဝဲဒၣ်ယကတံၤတဖျၢၣ်နီၤ. ယကတံၤတဖျၢၣ်န့ၣ် ယပာ်ဝဲဒၣ်လၢတၢ်ကပၤန့ၣ်နီၤ, တ တမ့ၢ်ကတံၤကလီကလီဘၣ်နီၤ, ကတံၤတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးဖဲထူလွံၢ်ဘိ, တကးဒံးဘၣ်န့ၣ်နီၤ အိၣ်စ့ၢ်ကီးဝဲဒၣ်ဒီးကဝၢ်ဖဲတဘိနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်န့ၣ် ပှၢ်ဖုစးဖဲတဲဒီး သ့ၣ်ညါနၤ, တံၤဖးသွ့ဒီး ခဲမုၢ်ဆ့ၣ်ဒီး လၢတၢ်ဖျီမ့ၢ်ဝံၤမးက့ၤယၤမး. ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲတဲဝဲဒၣ်ဖါတံၢ်ဖးသွ့လီၤဒီး ဖါတံၢ်ဖးသွ့နာ်က့ဒီး တဲဝဲဒၣ်ဒီး ပှၢ် တသ့ၣ်ညါယဘၣ်နၤ, တၢ်တခါဒုးကဲတၢ်ကိၢ်တၢ်ဂီၤလၢယဂီၢ်တခါလီၤနၤ. ဖဲထူလွံၢ်ဘိန့ၣ် တမ့ၢ်ဖဲထူယိယိဖိဘၣ်, ဒီးကဝၢ်ဖဲတဘိနာ်က့န့ၣ်နီၤ တမ့ၢ်ဖဲယိယိဖိဘၣ်. အဃိန့ၣ်ဒီး ယဆိကမိၣ်သးလၢယကအဲၣ်ဒိးက့ၤဆိလီၤ, ခဲမုၢ်ဆ့ၣ်ဂီၤဂီၤဒီး ယအိၣ်တၢ်ဖျီဒီးနၤတချုးလၢၤဘၣ်နီၤ, ယက့ၤလီၤနီၤ. ဖါတံၢ်ဖးသွ့န့ၣ် တဲယိာ်ဒၣ်ဖုစးဖဲန့ၣ်လီၤ, ဖုစးဖဲနာ်က့ဒီးမၤတဘၣ်လၢၤဘၣ်, ကမၤဆူၣ်မၤကၠီၤဒံးအဂုၤအဂၤဒီးမၤဟဲတဘၣ်လၢၤဘၣ်. ဖဲန့ၣ်နီၤ ဖါတံၢ်ဖးသွ့န့ၣ် ဂီၤခီဂီၤဂီၤန့ၣ် ပှၢ်ဖုစးဖဲန့ၣ် တၢ်အဝဲန့ၣ် လဲၤဖီအီၣ်တ့ၤအီၣ်တၢ်ဒီတနၤန့ၣ်နီၤ. တကးဒံးဘၣ်န့ၣ်နီၤ အဝဲန့ၣ်ကတဲာ်ကတီၤဃာ်ဘၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လၢ ပှၤတမှံၤဒီးပှၤတပျီၤလၢပှၤကဖျီသးအဂီၢ်သ့ၣ်တဖၣ်အဃိန့ၣ်နီၤ အဝဲဒၣ်န့ၣ် ဘၣ်ဃးလၢဖုစးဖဲန့ၣ် တချုးတဒါဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဒီးအဝဲပာ်ထီၣ်ထၢၣ်တဖျၢၣ်န့ၣ်လၢကျိခံန့ၣ်နီၤ, ပှၢ်အဝဲဒွးလၢ တဆိကမိၣ်ဝဲနီတမံၤယဘၣ်, တဆိကမိၣ်ဝဲလၢကလီၤမၢ်ယဘၣ်နီၤ. ဘၣ်ဆၣ်တဲဝဲဒၣ် တုၤမ့ၢ်လၢဖါတံၢ်ဖးသွ့န့ၣ်နီၤ, တုၤမ့ၢ်လၢအဝဲဂီၤခီဂီၤဂီၤ ဘိၣ်ထီၣ်ဒီးမ့ၤဘိၣ်ထီၣ်ဒီးထံဝံၤဘျီန့ၣ်နီၤ, ဝံထီၣ်ဝဲဒၣ်ဒီးဖါတံၢ်ဖးသွ့အထၢၣ်ဖးဂီၤတဖျၢၣ်န့ၣ်လီၤန့ၣ် ဖျိးတူၢ်လူကိၢ်လီၤနီၤ. ဖျိးလီၤမၢ်ပ့ၤလီၤတဘျီန့ၣ်, ပှၢ်ဖဲဘျီန့ၣ်နီၤ ဖါတံၢ်ဖးသွ့န့ၣ်ဒုး တုၤမ့ၢ်လၢန့ၢ်ဘၣ်ထၢၣ်တဖျၢၣ်န့ၣ်ဘျီန့ၣ်နီၤ ဝံထီၣ်လၢအလိၤထံၣ်န့ၣ်နီၤ, ပှၢ်တဘျီဒုးကွၢ်ညီကနၤလီၤ. ဖျိးသွါတဘျီန့ၣ်န့ၣ်, မ့ၢ်ဘၣ်တဲလၢဖုစးဖဲဒုး ပှၤတ့သးဖျီသးဝံၤဘျီန့ၣ် ပှၤအီၣ်ပှၤအီ, တုၤမ့ၢ်လၢပှၤအီၣ်ပှၤအီဝံၤလီၤဒီး ဖုစးဖဲနာ်က့တဘျီန့ၣ် တၢ်ဒီနၤကိးမံဒီနၤဒီးလၢတၢ်လဲၤတ့ၤအီၣ်ဖီအီၣ်န့ၣ်နီၤ ဟဲက့ၤအဲၣ်ဒိးမံနၤ. ဟဲက့ၤဘျီန့ၣ်ဒီးမံလီၤန့ၣ် တနီၣ်ကွၢ်ဝဲဒၣ်ဒီးထၢၣ်တဖျၢၣ်န့ၣ်ဒီးဘၣ်နၤတဲဝဲ ဟဲက့ၤမံဝဲဒၣ်ဒီတနၤညါန့ၣ် မံဝဲဒၣ်မံအိၣ်ဘှံးအိၣ်သါမုၢ်ဆ့ၣ်ထီၣ်ဘျီန့ၣ်နီၤ, ပှၢ်တဘျီန့ၣ် သ့ၣ်နီၣ်ထီၣ်က့ၤအသးနၤ, ပှၢ်ထၢၣ်တဖျၢၣ်လဲၤက့ၤဖဲလဲၣ်နီၤ. ယပာ်ထီၣ်ယထၢၣ်ဖဲကျိခံဖဲအံၤလီၤ ဖဲမဟါန့ၣ် ဒီးလဲၤက့ၤဖဲလဲၣ်တဘျီန့ၣ်နီၤ ဖုစးဖဲန့ၣ်ဒုးသံကွၢ်ဒၣ်ဘၣ်ဃးလၢလူဘံန့ၣ်, အပၢ်လူဘံန့ၣ်, ပၢ်ဧၢ နထံၣ်ဘၣ်ယထၢၣ်တဖျၢၣ်ဧါနီၤ. ဘၣ်တဲပှၤဟဲမံဖဲဟံၣ်ဃီထၢၣ်နာ်က့ ဖုစးဖဲသံကွၢ်န့ၣ် ပှၤတဲပှၤတထံၣ်ဘၣ်, ဘၣ်ဆၣ်နာ်က့နီၤ ဖဲမုၢ်ဂီၤကၢန့ၣ် ပှၤဟးထီၣ်ဂီၤဂီၤတဂၤ ဖါတံၢ်ဖးသွ့န့ၣ်လီၤ. တဘျီန့ၣ်ဒုးဖုစးဖဲန့ၣ်ဒွး ဖါတံၢ်ဖးသွ့တဂၤအံၤဒုးန့ၣ်နီၤ နပီၢ်အံၤခံဒုး နတၢ်ကူၣ်ဒုးတမ့ၢ်ဂုၤဂၤဘၣ်နီၤ. နတၢ်ကူၣ်လၢနကမၤသံကဒါက့ၤယၤဒီး နဟံးယထၢၣ်ဝဲဒၣ်အံၤဒုးနီၤ. ပှၢ်တဘျီန့ၣ်နီၤ ဖဲန့ၣ်ဖုစးဖဲန့ၣ်ဒုး ပှၢ်ဆ့ၣ်နီၤအိၣ်ဆိလီၤခိၣ်န့ၣ် အိၣ်ညါဃိဒိၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖုစးဖဲန့ၣ် တဲစၢၤဘၣ်ဃးလၢအပၢ်လူဘံန့ၣ် တဲပၢ်ဧၢနီၤ, တညီလၢၤဘၣ် ဘၣ်မနုၤဃိလဲၣ် ခဲဒုးယကဘၣ်လဲၤလူၤက့ၤယထၢၣ်လီၤ. ယထၢၣ်တဖျၢၣ်န့ၣ်ဒုး ပှၤတဂၤဃီလၢပီၢ်အံၤခံတၢ်န့ၣ်ဒုး ကၠီဝဲလံနီၤ. ပှၢ်ဖဲလီၤန့ၣ် ဖုစးဖဲန့ၣ် လဲၤဝဲဒၣ်လၢဖုဖးဒိၣ်န့ၣ် တဲဘၣ်ဖုဖးဒိၣ်န့ၣ် ဖုဧၢနီၤ ထၢၣ်တဖျၢၣ်န့ၣ်ဒုးလွဲၤဝဲလံ. အဃိန့ၣ်ဒုးဘၣ်မၤကလဲၣ်နီၤ. ဖဲန့ၣ်ဖုဖးဒိၣ်တဲအီၤနီၤ, နထၢၣ်တဖျၢၣ်န့ၣ်ဒုး နကဘၣ်လူၤက့ၤလီၤ ဘၣ်မနုၤဃိလဲၣ် နမ့ၢ်တလူၤက့ၤဘၣ်ဒုးန့ၣ်နီၤ, ပှၢ်တညီဘၣ်ဝဲဒၣ်န့ၣ်ဒုး, နကဘၣ်လူၤက့ၤလီၤ နမ့ၢ်လီၤကီန့ၣ်က့ၤဒုးနီၤ နဘၣ်လူၤကဒါက့ၤနီၤ. ဖဲလီၤန့ၣ် ဖုစးဖဲန့ၣ်နီၤ, တဲဘၣ်ဝဲဒၣ်အပၢ်လူဘံန့ၣ် တဲပၢ်ဧၢနီၤ, ယကဘၣ်လဲၤလီၤ ဘၣ်မနုၤဃိလဲၣ် တၢ်ဆၢကတီၢ်လၢယဂီၢ်ဒုးတအိၣ်လၢၤဘၣ်. ဖုစးဖဲတဘျီန့ၣ်ဒီး ဝံထီၣ်ဒီးနၤဖးထီတဘ့ၣ်န့ၣ် ဖျိးသွါလီၤနီၤ. လဲၤဘျီန့ၣ်နီၤ ဘၣ်ဃးလၢလဲၤလူၤဝဲဒၣ်ဖါတံၢ်ဖးသွ့န့ၣ် လူၤလူၤလူၤလဲၤနာ်က့န့ၣ်နီၤ, ပှၢ်ပှၤတဲအီၤ ပှၤထံၣ်လၢမဟါကၢလံနီၤ, ဟးတဂၤလီၤ, ဝံဒီးထၢၣ်ဖးဂီၤတဖျၢၣ်ဖျိးသွါလၢမဟါလံနၤ. ဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖုစးဖဲဒုးစးထီၣ်လူၤဒီးလီၤနၤ, လူၤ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 ဘျီန့ၣ်နီၤ ဘၣ်ဃးတဲဝဲဒၣ်လၢဖါတံၢ်ဖးသွ့ဒုးန့ၣ်, ပှၢ်တဘျီန့ၣ် အခိၣ်န့ၣ်လိၤဃီၤဆူယိၤကီၢ်တကပၤလီၤ. တမ့ၢ်အခိၣ်ဝဲဒၣ်ဆူပှၤကညီကီၢ်လၢပၢၤထံးတကပၤလၢၤဘၣ်နီၤ ဖျိးလီၤ. ဖါတံၢ်ဖးသွ့န့ၣ် ဒွးဝဲဒၣ်ဒုး, မ့ၢ်လဲၤဆါဝဲဒၣ်ထၢၣ်တဖျၢၣ်မ့ၢ်န့ၢ်န့ၣ်နီၤ, ကထိးထီၣ်ကတီၤထီၣ် တကးဒံးဘၣ်န့ၣ်နီၤ အဝဲဒၣ်န့ၣ်ဒုးဒွးလိာ်သးလၢ ဆါထၢၣ်တဖျၢၣ်မ့ၢ်န့ၢ်ဘျီန့ၣ်နီၤ, ကအိၣ်တ့ၢ်လၢယိၤကီၢ်ဧါ ကအိၣ်တ့ၢ်ဝဲလၢတၢ်လီၢ်တၢ်ကျဲလၢတၢ်လီၢ်လၢအပူၤဖျဲးလၢဒ်သိးလၢ ဖုစးဖဲလူၤအီၤသုတန့ၢ်အလီၢ်န့ၣ်လီၤနီၤ. ပှၢ်ဖဲန့ၣ် ဖါတံၢ်ဖးသွ့န့ၣ် ဝဲဒၣ်ဝံထီၣ်ဒီး ဘၣ်ဃးဖုစးဖဲထၢၣ်တဖျၢၣ်န့ၣ်နီၤ ဖါတံၢ်ဖးသွ့န့ၣ်ဖျိး လဲၤလဲၤလဲၤလၢကျဲနာ်က့န့ၣ် တဲဝဲဒၣ်ဘၣ်ဃးလၢဖါတံၢ်ဖးသွ့န့ၣ်တဘျီန့ၣ်နီၤ, ဝၢ်လီၤလၢပှၤသဝီန့ၣ် မ့ၢ်ဘၣ်တမျၢ်ပှၤတၢ်န့ၣ်တမျၢ်လီၤ, မ့ၢ်ဘၣ်ဟံးပှၤကျိၣ်ပှၤဟံးပှၤစ့ဧါ, မ့ၢ်ဘၣ်ဟံးပှၤတၢ်ဖိတၢ်လံၤဧါန့ၣ်ဟံးလီၤ, တကးဒံးဘၣ်န့ၣ် သူၣ်ဂဲၤဖးခူလီၤတဲဝဲတဘျီန့ၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ ဖါတံၢ်ဖးသွ့န့ၣ် လဲၤတုၤဝဲဒၣ်လၢသဝီတဖျၢၣ်နီၤ, အဝဲလဲၤတုၤဖဲသဝီတဖျၢၣ်န့ၣ်န့ၣ် မ့ၢ်ဘၣ်တဲန့ၣ် လဲၤထီၣ်ဝဲဒၣ်လၢဖုသးပှၢ်တဂၤဟံၣ်နၤဧၢနီၤ. လဲၤထီၣ်လၢဖုသးပှၢ်တဂၤဟံၣ်ဘျီန့ၣ် ပှၢ်တပာ်ကဲဝဲဒၣ်ဖုသးပှၢ်န့ၣ်ဘၣ်နီၤ, ဖါတံၢ်ဖါသွ့န့ၣ် အဝဲန့ၣ် ထူတ့ၢ်ယီတ့ၢ်ဝဲဒၣ်ဖုသးပှၢ်န့ၣ် တကးဒံးဘၣ်န့ၣ် ဃ့ဝဲဒၣ်ဖုသးပှၢ်န့ၣ်ကျိၣ်, ဃ့ဝဲဒၣ်ဖုသးပှၢ်န့ၣ်အစ့န့ၣ်လီၤ. ပှၢ်ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ် ကွၢ်ထီၣ်ဝဲဒၣ်ဖါတံၢ်ဖါသွ့အမဲာ်န့ၣ် တဲဝဲဒၣ်နီၤ, ဝံသးစူၤလီၤနီၤ တၢ်ဖိဒိၣ်ဧၢနီၤ, ဖုသးပှၢ်ဒုးကျိၣ်တအိၣ်စ့တအိၣ်ဘၣ်. ဖုဒုးနီၤ မၤလၢမုၢ်ဂီၤအီၣ်လၢမုၢ်ဟါလီၤ. မၤလၢမုၢ်ဟါအီၣ်လၢမုၢ်ဂီၤလီၤ. အဃိန့ၣ်ဒုးနီၤ မ့ၢ်ဘၣ်တဲန့ၣ် ကျိၣ်စ့တၢ်ထူးတၢ်တီၤဒုးတအိၣ်ဒီးဖုတၢ်နီတမံၤဘၣ်. ဝံသးစူၤတဘၣ်မၤအၢမၤသီကီၢ်ဖုယါတဂ့ၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲဖါတံၢ်ဖါသွ့န့ၣ်နီၤ ဝၢ်လီၤလၢသဝီဘျီန့ၣ် သူၣ်ဂဲၤဖးခူလီၤန့ၣ် သူၣ်ဂဲၤဖးခူဒီး ဟးဃ့ဝဲဒၣ်ပှၤကျိၣ်ပှၤစ့ကဒီးလီၤနီၤ. ဖဲန့ၣ်န့ၣ် ဖဲန့ၣ်ဘျီဒီး ပှၢ်တုၤမ့ၢ်လၢပှၤတဟ့ၣ်အီၤကျိၣ် ပှၤတဟ့ၣ်အီၤစ့ဘၣ်ဘျီန့ၣ်နီၤ ပှၢ်အဝဲသူၣ်ဂဲၤဖးခူလီၤန့ၣ် ပှၤသဝီဖိသ့ၣ်တဖၣ်တနီၤန့ၣ်နီၤ ပှၤကဖီၣ်တံၢ်ဝဲဒၣ်ဖါတံၢ်ဖါသွ့နီၤ. လၢကဖီၣ်တံၢ်ဖါတံၢ်ဖါသွ့လီၤန့ၣ် ဖါတံၢ်ဖါသွ့န့ၣ် ကျီၢ်ဝါညီဒီးဃဲတဒီလီၤ ဖဲန့ၣ်ဆၢကတီၢ်န့ၣ် တဘျီန့ၣ်ဘျီန့ၣ်နီၤ မ့ၢ်ဘၣ်တဲဖုသးပှၢ်တဂၤဃီလၢဖါတံၢ်ဖါသွ့လဲၤထီၣ်လၢအဟံၣ်ပူၤတဂၤန့ၣ်နီၤ ပှၢ်ဖုတဂၤနာ်က့န့ၣ် မၤတၢ်သ့လီၤတဲဝဲ. ဘၣ်ဃးလၢအူတၢ်လိၣ်တၢ်တကပၤန့ၣ်ဒုး ပှၢ်တမ့ၢ်ယိယိဖိဘၣ်တဲဝဲ. ဒီးမ့ၢ်ဘၣ်တဲန့ၣ်နီၤ ပှၢ်ဖါတံၢ်ဖါသွ့န့ၣ် တဘျီန့ၣ်နီၤ တုၤမ့ၢ်လဲၤတုၤဖဲသဝီတဖျၢၣ်န့ၣ် ဃ့ပှၤကျိၣ်ဃ့ပှၤစ့ ဟံးန့ၢ်ဆူၣ်ပှၤတၢ်ထူးပှၤတၢ်တီၤဘျီန့ၣ်နီၤ ကၢထီၣ်ခံဖျီလဲၤဒီးဆူမဲာ်ညါန့ၣ်လီၤ. မ့ၢ်ဘၣ်တဲလၢလီၢ်ခံန့ၣ်နီၤ ဖုစးဖဲန့ၣ် ဟဲတုၤဝဲဒၣ်ဖဲသဝီယ့ၢ်လီၤနၤတဘျီန့ၣ် တုၤမ့ၢ်လၢဖုစးဖဲန့ၣ် ဟဲတုၤဝဲဒၣ်ဖဲသဝီပူၤဖဲန့ၣ်ဘျီန့ၣ် သံကွၢ်ဝဲဒၣ်ဘၣ်ဃးလၢပှၤတဂၤန့ၣ် အဂ့ၢ်အကျိၤန့ၣ်လီၤ. ဒီးသံကွၢ်ဒၣ်ပှၤသဝီဖိန့ၣ်နီၤ တဲဝဲဒၣ်သုထံၣ်ဝဲဒၣ်ပှၤတဂၤလၢအဝံဒီးထၢၣ်ဖးဂီၤတဖျၢၣ်န့ၣ်ဧါနီၤ. ပှၤသဝီဖိန့ၣ်တဲအီၤနီၤ ပှၤထံၣ်ဝဲသုနီၤ ပှၤတဂၤန့ၣ်ဒုးဒၣ်ဟဲနုာ်ဖဲသဝီပူၤန့ၣ်နီၤ တပာ်လံာ်ပာ်ကဲတၢ်ဘၣ်တဘျီန့ၣ် ပှၤပာ်လီၤသးလၢမၢတယုၢ်လီၤနၤ ဒီးထုးထီၣ်ဒီးဃဲဒီးထုးထီၣ်ဒီးဒီဒီးကျီဒီးပှၤကူပှၤကညီဘျီန့ၣ် ဃ့ပှၤကျိၣ်ဃ့ပှၤစ့နၤဧၢ. ပှၢ်ဖဲဘျီန့ၣ်နီၤ မ့ၢ်ဘၣ်တဲဖုစးဖဲတဘျီန့ၣ်ဒုး ပှၢ်ဆိကမိၣ်တၢ်တဘၣ်လၢၤဘၣ်. တုၤမ့ၢ်လၢဖုစးဖဲလဲၤတုၤဝဲဒၣ်ဖဲသဝီတဖျၢၣ်န့ၣ်အပူၤလီၤန့ၣ် သံကွၢ်ဝဲဒၣ်ဘၣ်ဃးလၢဖါတံၢ်ဖါသွ့အဂ့ၢ်အကျိၤန့ၣ်နီၤ ဖုသးပှၢ်ဒီးဖဲန့ၣ်တဂၤနၤ ဖုသးပှၢ်တဂၤဃီလၢတဲဝဲဒၣ်ဖါတံၢ်ဖါသွ့န့ၣ်နီၤ လဲၤထီၣ်လၢအဟံၣ်ပူၤထူတံၢ်ယီတံၢ်အီၤမၤဒၢၣ်မၤလီၤတဂၤန့ၣ် ဖုသးပှၢ်န့ၣ်ဒုးနီၤ ပှၢ်အဝဲဒၣ်န့ၣ်ဒုး တၢ်သူၣ်အၢသးခံး တၢ်သူၣ်တဂ့ၤတၢ်သးတဝါ တၢ်သူၣ်တမုာ်သးတမုာ်ဒီး အိၣ်လၢအလိၤလံတဘျီန့ၣ်နီၤ. ပှၢ်ဖဲန့ၣ်ဘျီန့ၣ် ဘၣ်ဃးလၢဖုစးဖဲန့ၣ် လဲၤတုၤကဒီးဝဲဒၣ်ဖဲဖုသးပှၢ်န့ၣ်ဒၢးနၤတဲဝဲ. လဲၤထီၣ်ဒီးဖဲဖုသးပှၢ်န့ၣ်ဘျီန့ၣ် တဲဘၣ်ဖုသးပှၢ်န့ၣ် ဖုဧၢနီၤ အဝဲဒၣ်ယကမံအိၣ်ကိးနၤန့ၣ်အဲၣ်ဧါ, မ့တမ့ၢ်ဟီန့ၣ်ဒီး နမ့ၢ်တအဲၣ်ဘၣ်ခီန့ၣ် ယကလဲၤမံလၢပှၤဝ့ၢ်ပှၤဂၤဟံၣ်နီၤ. ဖဲဘျီန့ၣ်နီၤ ဖုသးပှၢ်န့ၣ် ကွၢ်လီၤဖုစးဖဲမဲာ်န့ၣ် မၢယုၢ်နၤ တပိၢ်အါတတဲအါဒိလၢၤဘၣ် တဲဝဲ, မၤဘူးယဟံၣ်တဂ့ၤနီၤ. ဘၣ်မနုၤဃိလဲၣ်န့ၣ် ပှၤဟဲလၢယဟံၣ်မၤကၢၤတဂၤန့ၣ် တပာ်လံာ်ပာ်ကဲယၤဘၣ် ထူတံၢ်ယီတံၢ်ယၤ တကးဒံးဘၣ်န့ၣ်နီၤ ပှၤအဲၣ်ဒိးမၤသံဘၣ်ဖုးယၤဒၣ်. အဃိန့ၣ်ဒုးတဘျီန့ၣ်ဒီး ယသူၣ်တဂ့ၤယသးတဝါလၢၤဘၣ်နီၤ. ဒီးဘၣ်တဲဖုသးပှၢ်တဂၤန့ၣ် မ့ၢ်ဝဲဒၣ်ဖုတဂၤလၢအူဒၣ်သ့လိၣ်ဒၣ်သ့လီၤတဘျီန့ၣ်. ဖဲနီၤဖုစးဖဲန့ၣ်ဒုးတလဲၤထီၣ်လၢအဟံၣ်ဘၣ်, ဖုစးဖဲန့ၣ်မံလၢပှၤဂၤဟံၣ်တဖျၢၣ်နီၤ. တုၤမ့ၢ်လၢမံလၢပှၤဂၤဟံၣ်တဖျၢၣ်ဘျီန့ၣ်နီၤ ပှၢ်ဘၣ်တဲဖုစးဖဲန့ၣ် လဲၤဘၣ်လၢတၢ်ဘၣ်ဆဲး တၢ်တဲတၢ်တီၤတဲဝဲ ပှၤသးပှၢ်တဲဝဲ. ဖုစးဖဲန့ၣ် လဲၤဘၣ်လၢတၢ်တဲတၢ်တီၤဒီး ဖုဖးဒိၣ်တဂၤန့ၣ်နီၤ အူဒၣ်ထံၣ်န့ၣ် ဘၣ်ညီဝဲတၢ်တီတီဘၣ်ဝဲဒၣ်လၢဖုစးဖဲန့ၣ်လီၤနီၤ. တဘျီနီၤ တုၤမ့ၢ်လၢဖုဖးဒိၣ်တဂၤန့ၣ် အူဝဲဒၣ်ဖုစးဖဲဘျီန့ၣ် ဖုစးဖဲန့ၣ်နီၤ ပှၢ်မၤတပ့ၢ်မၤတပီလၢၤဘၣ်နီၤ တူၢ်ဘၣ်ဒ်သိးတမုာ်လၢၤဘၣ်နၤ. ဟုးဖၢပူၤန့ၣ်ဒုး လၢဟုးဖၢန့ၣ် တူၢ်ဘၣ်ဒ်သိးတၢ်အိၣ်တမံၤနၤ. ပှၢ်ဖုစးဖဲန့ၣ် အီၣ်ဒၣ်အီဒၣ်နာ်က့န့ၣ်နီၤ မ့ၢ်ဘၣ်တဲန့ၣ် တဘၣ်လီၢ်ဘၣ်စးဒ်သိးလၢညါကၢလၢၤဘၣ်. ဘၣ်ဆၣ်နာ်က့နီၤ တပာ်သူၣ်ပာ်သးနီတမံၤဘၣ် ဒွးလီၤ တၢ်ကလံၤသီၣ်ဂီၤလၢသုတသ့ၣ်ညါဘၣ်. မုၢ်ဆ့ၣ်ထီၣ်န့ၣ် ဖုစးဖဲန့ၣ်ဖျီလီၤ. လဲၤဘျီန့ၣ် မ့ၢ်ဘၣ်တဲလဲၤလူၤဝဲဒၣ်ဖါတံၢ်ဖါသွ့န့ၣ်လီၤနီၤ. လဲၤလူၤဖါတံၢ်ဖါသွ့န့ၣ် လူၤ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  မ့ၢ်ဘၣ်တဲဖဲဘျီန့ၣ် ဖါတံၢ်ဖါသွ့န့ၣ်နီၤ လဲၤတုၤလၢတၢ်လီၢ်မ့ၢ်ဘၣ်တဲတုၤလၢကီၢ်ဆၢလံနီၤ တဘျီန့ၣ် လဲၤတုၤဝဲဒၣ်လၢယိၤကီၢ်ကီၢ်ဆၢတကပၤဘျီန့ၣ်နီၤ ပှၢ်တၢ်လၢဖါတံၢ်ဖါသွ့တဂၤန့ၣ် ဒုးကွၢ်ညီတဘျီန့ၣ် လဲၤလီတၢ်နၤတဲဝဲ, လဲၤလီဝဲဒၣ်ဒီးမီၤခိၣ်သ့ၣ်တဖၣ်န့ၣ်, ဘၣ်ဃးလၢမီၤခိၣ်မ့ၢ်ဂ့ၤ ပှၤမၤကသ့ၣ်မၤကဆီမ့ၢ်ဂ့ၤ, ဘၣ်ဃးလၢကီၢ်ဆၢဖဲတၢ်လီၢ်တတီၤန့ၣ်နီၤ ပှၢ်မၤတဲလူၤပီစိၣ်လီၤနၤ ပယီၤအိၣ်တလၢၤအိၣ်, ယီၤအိၣ်နၤ, ဒီးပှၤကညီဒီးအိၣ်လီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်ဖါသွ့န့ၣ် လဲၤတုၤဒၣ်ဖဲတၢ်လီၢ်ဖဲန့ၣ်ဘျီန့ၣ်နီၤ, ပှၢ်အဝဲဒၣ်န့ၣ်လီဝဲဒၣ်နၤ, ဘၣ်ဃးလၢယၤအံၤန့ၣ်နီၤ မတၤလၢကပြၢလဲၣ်, ဘၣ်ဃးလၢကျီလၢဃဲလၢဒီခးဒီးကျိဒီးဝၣ်န့ၣ် မတၤကပြၢဒီးယၤဘူၣ်လဲၣ်နီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်ဖါသွ့န့ၣ်နီၤ တဘျီန့ၣ်အဝဲန့ၣ် တီဒိၣ်လီၤသးနၤ, လဲၤဖဲန့ၣ်ဆၢကတီၢ်န့ၣ် တဲဝဲဖါတံၢ်ဖါသွ့န့ၣ် ပြၢဝဲဒၣ်ဒီးယိၤဖုပှၢ်တဂၤက့နီၤ ဖဲန့ၣ်ဆၢကတီၢ်န့ၣ် ပြၢဒၣ်ဒီးယိၤဖုပှၢ်တဂၤန့ၣ် ယိၤဖုပှၢ်နာ်က့ ပှၢ်ပှၤခးဒီးကျိတနုာ်ဘၣ်တဲဝဲ ယိၤဖုပှၢ်န့ၣ် ပှၢ်ပ့ၣ်အံၤလီၤ. နကျီဒီးဒီတနုာ်ယံၤဘၣ်နၤ. ဖဲန့ၣ်ဆၢကတီၢ်ဖါတံၢ်ဖါသွ့န့ၣ် ပှၤကျီဒီးဒီပှၤခးဒီးကျိန့ၣ် တဘၣ်နီတမံၤဘၣ်နၤ. ပှၢ်ဖါတံၢ်ဖါသွ့တဘျီန့ၣ်နီၤ ဒီးဖုယိၤဖုပှၢ်ခံဂၤန့ၣ်ဒုး ပိၢ်သကိးတဲသကိးတၢ်ဃဲဃဲနၤ. ခံဂၤန့ၣ်နီၤ တဲသကိးဒီးယိၤဖုပှၢ်န့ၣ် ပှၢ်နၢ်ထူၣ်လိၤလိာ်သးဘျီန့ၣ်နီၤ အီၣ်သကိးအီသကိးတၢ်လီၤ. မ့ၢ်ဘၣ်ဃးလၢဖုစးဖဲဒ်န့ၣ်နီၤ ပှၢ်တဘျီန့ၣ် ဆိကမိၣ်တၢ်တမုာ်လၢၤဘၣ်နၤ. ဒ်လဲၣ်န့ၣ်နီၤ ဒ်လီၤဘှံးဒ်လဲၣ်န့ၣ် ဒ်မၤတပ့ၢ်လၢၤဘၣ်လီၤနီၤ. ဘၣ်ဃးလၢအဟုးဖၢတဖျၢၣ်န့ၣ်ဒုးန့ၣ် လီၤဂာ်ညီလၢတၢ်အိၣ်တမံၤန့ၣ်နီၤ လီၤဂာ်ညီလၢတၢ်အိၣ်တမံၤလၢဟးတူၢ်ဝဲတပ့ၢ်တူၢ်ဝဲတကဲလၢ တၢ်ဘၣ်တၢ်မုာ်လၢၤဘၣ်န့ၣ် ဖဲန့ၣ်ဆၢကတီၢ်လၢန့ၣ် ဖုစးဖဲန့ၣ် လၢတၢ်လီၢ်ကီက့ၤထၢၣ်ဖးဂီၤတဖျၢၣ်န့ၣ် အဖီခိၣ်န့ၣ် အဝဲန့ၣ်လူလီၤ. လဲၤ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  မ့ၢ်ဘၣ်တဲလဲၤဘိၣ်ကတုၤလၢကီၢ်ဆၢက့ဘျီန့ၣ်နီၤ. မ့ၢ်ဘၣ်တဲဖဲန့ၣ်ဆၢကတီၢ်န့ၣ် ဖါတံၢ်ဖါသွ့န့ၣ်ဒုး တလဲၤဝဲဒၣ်ဆူယိၤကီၢ်တကပၤဒံးဘၣ်နီၤ. ဖဲန့ၣ်ဆၢကတီၢ်န့ၣ် အိၣ်တ့ၢ်ဝဲဒၣ်ဖဲသဝီတဖျၢၣ်န့ၣ်အပူၤဒံးလီၤနီၤ. ဒီးမ့ၢ်ဘၣ်တဲလၢဖုစးဖဲန့ၣ်န့ၣ် ပှၢ်လၢတၢ်လီၢ်ကီက့ၤအထၢၣ်တဖျၢၣ်န့ၣ် အဖီခိၣ်န့ၣ် အဝဲန့ၣ်တူၢ်ဆါသးလီၤန့ၣ် လဲၤလီၤ. လဲၤလီၤန့ၣ် ဒ်သိးတူၢ်ဘၣ်ဒ်သိးမၤတပ့ၢ်လၢၤဘၣ် ဆိးက့ထီၣ်နၤ ဆိးက့ထီၣ်လီၤဒီး ဟုးဖၢတဖျၢၣ်န့ၣ်နီၤ ပှၢ်ဒိၣ်ထီၣ်နၤဧၢ တဲဝဲ. တဘျီန့ၣ်နီၤ ဖုစးဖဲန့ၣ် လဲၤတုၤဝဲဒၣ်ဖဲကီၢ်ဆၢယံာ်လီၤတဘျီန့ၣ် ဒီးမ့ၢ်ဘၣ်တဲနီၤ ဖါတံၢ်ဖါသွ့န့ၣ် ကွၢ်စူၣ်လၢတၢ်ကပၤန့ၣ် ထံၣ်ဝဲဒၣ်ပှၤတဂၤနီၤ ဟုးဖၢတဖျၢၣ်ဖျါဖးဒိၣ်နၤ. ဒီးတကးဒံးဘၣ်န့ၣ်နီၤ ကွၢ်ထံၣ်ဝဲလီၤဂာ်လၢဖုစးဖဲတဲဝဲ. ဖဲန့ၣ်ဆၢကတီၢ်န့ၣ် ဖါတံၢ်ဖါသွ့န့ၣ် တၢ်လဲၤတုၤဝဲဒၣ်ဖဲသဝီတဖျၢၣ်န့ၣ်ဘျီဒီး ကွၢ်ညီဝဲဒၣ်ပှၤပျံၤဘၣ် ပှၤပျံၤဘၣ်အီၤက့ဒီး မ့ၢ်ဘၣ်တဲပှၤပာ်ကဲအီၤအံၤနၤ ခီဖျိလၢပှၤခးတနုာ် ပှၤဆဲးအီၤတနုာ်ဘၣ်အဃိန့ၣ်န့ၣ် ဒီးမ့ၢ်ဘၣ်တဲလၢဖါတံၢ်ဖါသွ့န့ၣ်နီၤ အဝဲဒၣ်န့ၣ် လဲၤခွဲးတံၢ်ဝဲဒၣ်ဒီးယိၤတဒူၣ်နၤ, လဲၤခွဲးတံၢ်ဝဲဒၣ်ယိၤဖးဒိၣ်ယိၤသးပှၢ်တၢ်န့ၣ် တဲဝဲဒၣ်နီၤ. အဃိန့ၣ်ဒုး ယကပီၢ်နခံမး ဒ်လဲၣ်ဒ်လဲၣ်န့ၣ်နီၤ. ဘၣ်ဆၣ်နာ်က့လၢတချုးလၢယကပီၢ်နခံဒံးဘၣ်န့ၣ်နီၤ, ယဃ့လိၣ်အါထီၣ်နစ့တစဲးဖိနီၤ. အဃိန့ၣ် ဒ်လဲၣ်ဒ်လဲၣ်ဒ်န့ၣ်နီၤ ယလိၣ်ဘၣ်နစ့န့ၣ်တအါဘၣ်, ယကလိၣ်ဘၣ်နစ့န့ၣ် တမၢခံမၢဆူၣ်ကတၢၢ်လီၤနီၤ. အဃိန့ၣ် နဟ့ၣ်လီၤယၤနီၤ. ဖဲန့ၣ်ဆၢကတီၢ်န့ၣ် ယိၤဖုပှၢ်န့ၣ် ဟ့ၣ်လီၤဝဲဒၣ်စ့ဆူတဲဝဲဒၣ် ဖါတံၢ်ဖါသွ့အိၣ်န့ၣ်န့ၣ်, တုၤမ့ၢ်လၢယိၤဖုပှၢ်န့ၣ် ဟ့ၣ်လီၤစ့ဝဲဒၣ်ဆူဖါတံၢ်ဖါသွ့ဘျီန့ၣ်နီၤ, မ့ၢ်ဘၣ်တဲဖါတံၢ်ဖါသွ့န့ၣ်ဒုး ငါလီၤဝဲဒၣ်ပယီၤမ့ၢ်ဂ့ၤ တလၢၤမ့ၢ်ဂ့ၤ, လၢကမၤသံဝဲဒၣ် ဘၣ်ဃးဝဲဒၣ်လၢဖုစးဖဲန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖါတံၢ်ဖါသွ့န့ၣ် ဟ့ၣ်လီၤဝဲဒၣ်ကျိၣ် ဟ့ၣ်လီၤဝဲဒၣ်စ့ဆူ တဲတလၢၤဒီးပယီၤသ့ၣ်တဖၣ်န့ၣ်အအိၣ်န့ၣ်, လၢကမၤသံဝဲဒၣ်ဘၣ်ဃးလၢဖုစးဖဲအဂီၢ်န့ၣ်လီၤနီၤ. ပှၢ်ဖါတံၢ်ဖါသွ့န့ၣ်ဒုးန့ၣ်နီၤ, အဝဲန့ၣ်ထံၣ်ဃာ်ဝဲဒၣ်ဖုစးဖဲလံ, ဘၣ်ဆၣ်နာ်က့ ဖုစးဖဲန့ၣ် တထံၣ်အီၤဒံးဘၣ်နီၤ. မ့ၢ်ဘၣ်တဲဖဲဘျီန့ၣ်နီၤ, ဖုစးဖဲန့ၣ် ဟဲထံၣ်ကွၢ်ဝဲဒၣ်ဘၣ်ဃးလၢဖါတံၢ်ဖါသွ့အဂ့ၢ်အကျိၤန့ၣ် ပှၤတဲအီၤ ပထံၣ်ပှၤကညီတဂၤနီၤ, ပှၤဒုးညၣ်ဒုးတပှၢ်ဒိၣ်ဒိၣ်ဒံးဘၣ်, ဘၣ်ဆၣ်နာ်က့န့ၣ်နီၤ, ဝံဒီးထၢၣ်ဖးဂီၤတဖျၢၣ်နၤပှၤန့ၣ်, ပှၤကွၢ်ညီနၤ ဟဲန့ၣ်နီၤ ပှၤခးတနုာ် ပှၤကျီတနုာ် ပှၤဆဲးတနုာ်ဘၣ် ပှၤန့ၣ်ကွၢ်ညီလီၤ. ပှၤန့ၣ်ဒုးကမ့ၢ်ပှၤတဂၤန့ၣ်ဟီနၤ. ဖဲန့ၣ်ဘျီန့ၣ်နီၤ ဖုစးဖဲဒွးဒုး တမ့ၢ်ပှၤဂုၤပှၤဂၤဘၣ်, ကမ့ၢ်ဝဲဒၣ်ဖါတံၢ်ဖါသွ့န့ၣ်လီၤနီၤ. တၢ်တဟါန့ၣ်ဒုး ဖုစးဖဲန့ၣ်နီၤ လူၤဃုထံၣ်ဝဲဒၣ်ဘၣ်ဃးလၢဖါတံၢ်ဖါသွ့န့ၣ်နီၤ, ဖါတံၢ်ဖါသွ့န့ၣ် စံၣ်ခိးသူၣ်နၤတဲဝဲ. ခီဖျိလၢဖါတံၢ်ဖါသွ့န့ၣ် လဲၤစံၣ်ဃီၤဝဲဒၣ်လၢယိၤသ့ၣ်တဖၣ်န့ၣ် အပှၤသ့ၣ်တဖၣ်အကျါ ယိၤသ့ၣ်တဖၣ်အဖှဲးအကျါအဃိန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးတဲလၢ ပှၤန့ၣ်ဒုးပထံၣ်မဆါကၢပထံၣ်တယံာ်ဒံးဘၣ်, ဒီးပတထံၣ်လီၤဘၣ်ခဲန့ၣ်နီၤ. ဖဲန့ၣ်နီၤ ဖုစးဖဲန့ၣ် လူၤဃုအီၤနီၤ, လူၤဃုဝဲဒၣ်ဖါတံၢ်ဖါသွ့န့ၣ်, လူၤဃုဝဲတဘၣ်လၢၤဘၣ်နီၤ. ဖဲန့ၣ်ဘျီန့ၣ်နီၤ ပှၤမုၢ်နၤခီလံဧါ, မုၢ်နၤခီလံဧါနီၤ, ဘၣ်ဃးလၢဖုစးဖဲန့ၣ် မံဝဲဒၣ်လၢပှၤဟံၣ်တဖျၢၣ်ယဲနီၤ. မံဝဲဒၣ်လၢပှၤဟံၣ်တဖျၢၣ်ဘျီန့ၣ် ဘၣ်တဲမုၢ်နၤခီလံဧါ, မုၢ်နၤခီလံဧါန့ၣ်နီၤ, တလၢၤဒီးပယီၤသ့ၣ်တဖၣ်န့ၣ်ဒုး ပာ်ဖှိၣ်လိာ်သးလၢခီဖျိလၢဖါတံၢ်ဖါသွ့န့ၣ် ဟ့ၣ်လီၤဃာ်ဒီးကျိၣ်ဟ့ၣ်လီၤဃာ်စ့လံ, ခီဖျိလၢပှၤမၤသံတၢ်ဖိသ့ၣ်တဖၣ်န့ၣ်န့ၣ် ဘၣ်တဲပှၤမၤသံတၢ်ဖိသ့ၣ်တဖၣ်န့ၣ်နီၤ, တဘျီန့ၣ် ဟဲထီၣ်ဝဲဒၣ်ဆူဖုစးဖဲအဟံၣ်ဖဲအလဲၤမံလၢပှၤဟံၣ်ဖဲကီၢ်ဆၢတဖျၢၣ်န့ၣ်နီၤ. ဖဲန့ၣ်ဒီးဖုစးဖဲန့ၣ်နီၤ ပာ်ဘျးလီၤဃာ်အဒီဖးထီတဘ့ၣ်န့ၣ်လၢကျိခံန့ၣ် ပာ်ထီၣ်ဝဲမူနီၢ်နီၤ, ပာ်ထီၣ်ဝဲဒၣ်လၢပှၤဟံၣ်ပူၤန့ၣ်, ဘျးထီၣ်ဝဲဒၣ်လၢကျိခံန့ၣ် ပာ်ဝဲမူနီၢ်ဒီတဘ့ၣ်န့ၣ်န့ၣ်, တမ့ၢ်ပာ်လီၤဒၣ်လၢအကပၤယံၤဘၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤနကနၣ်လၢဟီၣ်ခိၣ်လိၤန့ၣ်နီၤ, ပှၤသီၣ်ဖျိဖျါဖျိဖျါဖျိဖျါတကၠိဖိ ပှၤဟဲထီၣ်လၢဟံၣ်ပူၤနၤ, ပှၤဟဲထီၣ်ဒီးဃီန့ၣ် သီၣ်ဖျိဖျိဖျါဖျါဘျီဒီး မ့ၢ်ဘၣ်တဲ ပှၤဟဲသီၣ်ဟူလူၤဟးသးကျိၤကျိၤကျါကျါဘျီဒီး ပှၤဟဲထီၣ်တုၤဟံၣ်ပူၤဒၣ်ဒီး ပှၤတဝံၢ်လီၤဝဲဒၣ်ဘၣ်ဃးလၢဖုစးဖဲန့ၣ်လီၤနီၤ. တုၤမ့ၢ်လၢပတလၢၤဒီးပယီၤတဒူၣ်န့ၣ် တဝံၢ်လီၤဝဲဒၣ်ဖုစးဖဲတဘျီန့ၣ်န့ၣ်, လဲၤတွံၢ်လီၤဝဲဒၣ်လၢတဲဝဲတၢ်ကပၤန့ၣ် အိၣ်စ့ၢ်ကီးဒီးထံကျိဖိတဘိနီၤ. ဖဲန့ၣ် ထံကျိဖိတဘိန့ၣ် တမ့ၢ်ညါလၢဆံးတလၢအံၤဘၣ်, ထံကျိဖိတဘိန့ၣ်နီၤ ဘၣ်တတီၤတီၤန့ၣ်န့ၣ် မ့ၢ်တဲနခီတၢ်နီၤ, ဒီးတတီၤတီၤန့ၣ်ဒုး နခီတတၢၢ်ဘၣ်ဒီး မ့ၢ်တဲကွံတနီၤန့ၣ်ဒုး ကွံဖးလၢအုၣ်ယံလီၤနီၤ ကွံဖးဒိၣ်လီၤ. တဲထံဖိကျိတဘိန့ၣ် တမ့ၢ်ထံဖိယံဘၣ် ထံကျိဖးဒိၣ်ဖိတဘိနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲန့ၣ် တလၢၤဒီးပယီၤသ့ၣ်တဖၣ်န့ၣ် လဲၤတုၤဖဲဖျၢၣ်န့ၣ်နီၤ. မ့ၢ်တဲဖုစးဖဲန့ၣ် ပှၤတုၤကပၤတဒီလီၤနီၤ. ပှၤတုၤကပၤတဒီန့ၣ် လွံၢ်ထံၣ်တဲဝဲဖဲန့ၣ် ဒီးတကးဒံးဘၣ်န့ၣ်ဒီး ပှၤထူတံၢ်ပှၤယီၢ်တံၢ်အီၤနီၤ. ပှၤဘၣ်တဲန့ၣ် ပှၤမၤအီၤဖးနးညါ ဘၣ်ဃးလၢဖုစးဖဲန့ၣ် ဖဲန့ၣ်န့ၣ် ပှၤထူတံၢ်အီၤ ပှၤယီၢ်တံၢ်အီၤလီၤ ပှၤဒွးလၢပှၤတဂၤဒုးန့ၣ်နီၤ သံလီၤနီၤ. အဃိန့ၣ်ဒီး ပှၤစၢလီၤဝဲဒၣ်ဖဲထံကျိပူၤန့ၣ် ပှၤစၢလီၤလၢထံကျိလီၤဒီး တလၢၤဒီးပယီၤဒူၣ်န့ၣ် က့ၤဝဲဒၣ်န့ၣ် က့ၤတုၤဝဲဒၣ်လၢဘၣ်ဃးလၢသဝီတၢ်လီၢ်ကီၢ်ဆၢဖဲတၢ်လီၢ် ကီၢ်ဆၢတီတီဖဲတၢ်လီၢ်တတီၤန့ၣ်ဘျီန့ၣ်နီၤ. မ့ၢ်ဘၣ်တဲဖဲန့ၣ်န့ၣ် ပှၤဖါတံၢ်ဖါသွ့န့ၣ်ဒုး တဲတံကွၢ်တၢ်ဘၣ်ဃးလၢတလၢၤဒီးပယီၤတဒူၣ်န့ၣ်န့ၣ် သုမၤဝံၤကွံာ်လံဧါနီၤ. ပှၤတလၢၤဒီးပယီၤတဒူၣ်န့ၣ်ဒုး တဲဝဲဒၣ် ပမၤဝံၤလံနီၤ ပမၤဝံၤကွံာ်လံ. ဘၣ်ဃးလၢပှၤတဂၤန့ၣ်ဒုးန့ၣ် တလိၣ်နတဲလၢၤဘၣ် နၢ်ဟူဃာ်လၢအကၠိၣ်ထီၣ်ဖီပူလူကူန့ၣ်န့ၣ်ဝံၤလီၤ. မ့ၢ်ဘၣ်တဲဖဲလီၤနီၤ ဖါတံၢ်ဖါသွ့တဘျီန့ၣ် ကွဲထီၣ်ဒီးယိၤတဒူၣ်န့ၣ် တဲလိာ်သးလၢ ဒ်လဲၣ်ဒ်လဲၣ်န့ၣ်ဒုး သးကလဲၤဃီနီၤ. အဃိန့ၣ်န့ၣ်နီၤ ဖါတံၢ်ဖါသွ့တဘျီန့ၣ် တဲဝဲဒၣ်လၢသးကအဲၣ်ဒိးဆါဝဲဒၣ်သးထၢၣ်တဖျၢၣ်အံၤက့နီၤ. သးထၢၣ်တဖျၢၣ်အံၤဒုး မ့ၢ်တနာ်ဘၣ်န့ၣ်နီၤ သုမ့ၢ်ဆါကွၢ်ဒုးန့ၣ် သုခးတနုာ်ဆဲးတနုာ်ဘၣ်ထၢၣ်တဖျၢၣ်န့ၣ်. ဖဲန့ၣ်ဘျီန့ၣ်နီၤ ဘၣ်ဃးလၢ ဖါတံၢ်ဖါသွ့န့ၣ် တဲဘၣ်ဃးလၢထၢၣ်တဖျၢၣ်န့ၣ်အဂ့ၢ်အကျိၤဘျီန့ၣ်နီၤ ပှၤယိၤတထ့လီၤန့ၣ်ဒုးတဘျီန့ၣ်နီၤ ကွၢ်လီၤဖါတံၢ်ဖါသွ့မဲာ်တဲဝဲဒၣ် ဒ်လဲၣ်ဒ်လဲၣ်ဒုး နထၢၣ်တဖျၢၣ်န့ၣ် နမ့ၢ်ဆါဒုးန့ၣ်နီၤ သးသထ့ဖးဒိၣ်ဒံးတဂၤနီၤ. အသးသထ့ဖးဒိၣ်တဂၤန့ၣ်ဒုး မ့ၢ်ပှ့ၤဒုးန့ၣ် ဘၣ်ဃးလၢနၤဒုး နကျိၣ်နစ့ဒုး နဝံတန့ၢ်ဘၣ် နဘၣ်တီလၢကဆီလွံၢ်ဒုး တဲဝဲ. ကန့ၣ်ဃီနီၤ ဖဲန့ၣ်ဘျီန့ၣ် ဖါတံၢ်ဖါသွ့န့ၣ်ဒုး ပှၤပိာ်ထီၣ်ဒီးယိၤသထ့တဂၤန့ၣ်အခံန့ၣ် အဝဲသ့ၣ်တဖၣ်န့ၣ်ဒုး လၢကလဲၤဆါဝဲဒၣ်ထၢၣ်ဖးဂီၤလၢ ဖုစးဖဲအထၢၣ်ဖးဂီၤတဖျၢၣ်န့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဖုစးဖဲန့ၣ်နီၤ တမ့ၢ်ပှၤတုၤကပၤဒီးဒီလွံၢ်ထံၣ်ဘျီန့ၣ် ဒီးပှၤထူတံၢ်ယီၢ်တံၢ်လီၤ ပှၤစၢလီၤလၢထံကျိဘျီန့ၣ် ဖျီလီၤဝဲဒၣ်လၢထံကျိပူၤန့ၣ်. ဒီးမ့ၢ်ဘၣ်တဲန့ၣ်နီၤ ဖုစးဖဲန့ၣ် လီၤဝဲဒၣ်လၢထံကျိပူၤဆၢကတီၢ် မ့ၢ်ဘၣ်တဲန့ၣ် လၢမုၢ်နၤခီန့ၣ်နီၤ ဖုသးပှၢ်တဂၤက့ၤ တဲဝဲ ဖုသးပှၢ်န့ၣ် ဟုးအီၣ်ပှၢ်နၤဧၢ, ဟုးအီၣ်ပှၢ်နၤ ဘၣ်လၢမုၢ်ဘၣ်ထီၣ် 4 နၣ်ရံၣ် 5 နၣ်ရံၣ်ဆၢကတီၢ်န့ၣ် ဖုသးပှၢ်န့ၣ် ကနၢ်ဟူဝဲဒၣ်နၤ တၢ်ကအုၣ်သီၣ်ခီ အု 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 တၢ်ကလုၢ်သီၣ်ကန့ၣ်တခါနီၤ, ဒ်သိးပှၤကအုသီၣ်န့ၣ်တဲဝဲ, လၢဂံၢ်ထံမုၣ် လၢဂံၢ်ထံမုၣ်ကပၤန့ၣ်နီၤ, ပှၤကအုသီၣ်တဂၤနၤ, ဖဲန့ၣ်ဖုသးပှၢ်န့ၣ် ပှၢ်ဝဲဟုးပှၢ်န့ၣ် ဃဲဃဲန့ၣ်, ဖုသးပှၢ်တဂၤန့ၣ်နီၤ မံၤဝဲဒၣ်လၢဖုတလူၤ ဘၣ်ဃးလၢဖုတလူၤတဂၤန့ၣ်နီၤ အဝဲဟုးပှၢ်န့ၣ် ဟးဟုးအီၣ်ပှၢ်လုၢ်အီၣ်သးသမူန့ၣ် မ့ၢ်ဘၣ်တဲ ဟးဟုးအီၣ်ညၣ် ဟးဟုးအီၣ်ပှၢ်သ့ၣ်တဖၣ်န့ၣ်လီၤနီၤ ဖုတလူၤန့ၣ်ဒုး အဝဲန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ်, ဘၣ်ဃးလၢဖုတလူၤန့ၣ် ကနၣ်နၤ ပှၤကအုသီၣ်အု အုနၤတဂၤနၤ, ဖဲန့ၣ်ဆၢကတီၢ်ဘျီဒီး ဖုတလူၤန့ၣ်ဒုးဒွးမတၤလဲၣ် ပှၤကအုသီၣ်တဂၤဒီး လီၤဂာ်ပှၤကညီလဲၣ်နၤ, မ့ၢ်တၢ်ဝံတၢ်ကလၤ မ့ၢ်တၢ်ကလူၤတၢ်ကလၤဟီဧါ, တၢ်တဂီၤညါ တၢ်တသီၣ်ဒီးလၢဂံၢ်ထံမုၣ်ကဆိးဒီးကလဲၣ်နၤ, ဖဲန့ၣ်ဆၢကတီၢ်န့ၣ် ဖုတလူၤန့ၣ် ဟုးအီၣ်ပှၢ်န့ၣ် တဲဝဲဒၣ် ပှၢ်န့ၣ်ညါညၣ်ဘုန့ၣ်တစှၤဘ့ၣ်ဘၣ်, ဖဲန့ၣ်ဘျီမ့ၢ်တဲန့ၣ်နီၤ ဘၣ်ဃးလၢဖုတလူၤဒုးဒွးဒီး ညၣ်န့ၢ်ပှဲၤဒုးဘၣ်လီၤနီၤ ကလဲၤကွၢ်စူၣ်ဝဲတၢ်ဂုၤသီၣ်တခါနီၤ, ပှၢ်ဖုတလူၤန့ၣ် ကဘၣ်ဝဲဒၣ်ဖဲပှၤ 65 နံၣ်အရွဲၣ်န့ၣ်, မ့ၢ်ဘၣ်တဲဖုတလူၤန့ၣ် ကအိၣ် 65 နံၣ်နီၤ တဲဝဲဖဲန့ၣ်ဆၢကတီၢ်န့ၣ်, ဖဲန့ၣ်နာ်က့န့ၣ် ဖုတလူၤန့ၣ်ဒုး ပှၢ်မ့ၢ်ဘၣ်တဲန့ၣ်ပှၤန့ၣ်ဒုး အိၣ်ဒီးဂံၢ်အိၣ်ဒီးဘါဒံးလီၤ မ့ၢ်ဘၣ်တဲ 65 နံၣ်နာ်က့န့ၣ် ပှၢ်ပှၤန့ၣ် မ့ၢ်ဘၣ်တဲကလံကလံန့ၣ် နလဲၤဘီးကလီကလါတလီၢ်ဒံးဘၣ်, ဂံၢ်ဆူၣ်လီၤပှၤန့ၣ်, ဖဲန့ၣ်ဆၢကတီၢ်ဒီးလဲၤထံၣ်ဝဲဒၣ် ထံၣ်ဝဲဒၣ်လၢဖုစးဖဲနၤတဲဝဲတဘျီန့ၣ်, ဖုတလူၤန့ၣ် ထံၣ်ထီၣ်ဝဲဒၣ်ဒီးဖုစးဖဲလီၤဒီးကွၢ်ဒၣ် ဒီးတၢ်ဖိဒိၣ်တၢ်လံၤခွါတဂၤဒုးဒီး အ့ ဒီးသွံၣ်ဒီးကၠီၤ, အ့ ဒီး ချံၣ်သံညိၣ်သံဒီးကၢ်လီၤ တၢ်တဂၤဒုး, ပှၢ်ဖုတလူၤန့ၣ်ဒီးတၢ်လီၤဝဲအပှၢ်တဘ့ၣ်န့ၣ် အဖီကနၤ ကၢထီၣ်ဝဲဒၣ် ကၠီထီၣ်ဝဲဒၣ်ဘၣ်ဃးဖုစးဖဲမးန့ၣ် ဟဲက့ၤလီၤနၤ ဟဲက့ၤခီလီၤဝဲဒၣ်ထံကျိတၢ်ကပၤန့ၣ်, မုၢ်ခံးမုၢ်နၤန့ၣ် ဟဲက့ၤလီၤလၢာ်ကျါလ့ကျါတၢ်ကပူၤတၢ်ကပၤန့ၣ်နီၤ, ပှၢ်တဲဝဲဒၣ်ထံကျိန့ၣ် အကပၤန့ၣ်တတီၤတီၤန့ၣ် တၢ် မ့ၢ်ဘၣ်တဲလၢာ်ကျါလ့ကျါန့ၣ် လၢာ်ဖးဒိၣ်လ့ဖးထီနီၤ, မ့ၢ်တဲလၢာ်မုၢ်ကျိၤလ့မုၢ်ကျိၤ တၢ်လီၢ်တမုာ်တၢ်လီၢ်တယုၢ်ယံဘၣ်နၤ ဖဲန့ၣ်ဆၢကတီၢ်န့ၣ်နီၤ, ဖုတလူၤန့ၣ် ယီၤထီၣ်ဝဲဒၣ်ဖုစးဖဲန့ၣ် ဟဲက့ၤလီၤ, ဟဲက့ၤ ဟဲက့ၤ ဟဲက့ၤန့ၣ်နီၤ, ဘၣ်ဃးလၢဖုတလူၤတဂၤန့ၣ် အဝဲအဒၢးန့ၣ် အိၣ်စ့ၢ်ကီးဝဲဒၣ်လၢထံကျိကပၤလီၤနီၤ, တအိၣ်စ့ၢ်ကီးဝဲဒၣ်လၢ ပှၤဒူပှၤသဝီပှၤသီးပှၤကျါအံၤဘၣ် အဝဲအိၣ်တဂၤပှၤကဒံးတယူၤဒိၣ်လၢကစၢ်ကျီအံၤလီၤနီၤ ဖုတလူၤန့ၣ်, အဝဲန့ၣ်ဒီးဟဲက့ၤပၢဝဲဒၣ်ဘၣ်ဃးလၢဖုစးဖဲန့ၣ် တုၤဝဲဒၣ်လၢအဒဲဘျီန့ၣ် မၤကဲထီၣ်မ့ၣ်အူဖးဆါ မၤလၢာ်မၤဘါ ဒုးကူဒုးကၤထီၣ်ဝဲဒၣ်ဘၣ်ဃးလၢဖုစးဖဲန့ၣ် ဆ့ကူဆ့ကၤလၢအသီနၤ, ဖဲန့ၣ်ဘျီန့ၣ်နီၤ ပှၤဖုတလူးန့ၣ် ကွၢ်လီၤဝဲဒၣ်ဖုစးဖဲတၢ်ဒီး ပှၤတၢ်ဒၣ်ဟုးဖၢတဖျၢၣ်ဒီး အအိၣ်ညါတူၢ်လူၢ်ကူၣ်မ့ၢ်အီဘၣ်ထံဟီ မ့ၢ်မတၤလီၤ ဟုးဖၢတဖျၢၣ်ဒိၣ်တၢ်လီၤ. ဒီးတကးဒံးဘၣ်ဒီးကပၤဒီး ပှၤဘၢၣ်ဒီးဒီလီၢ်အိၣ်ဒီးလွံၢ်ကိဒီး မဲာ်ထီၣ်လုာ်ထီၣ်လါ ပှၢ်ဖဲလီၤန့ၣ် ဘၣ်ဃးလၢဖုတလူးတဘျီန့ၣ်ဒုး ဒွးတၢ်တဘၣ်လၢၤဘၣ်, ဆိကမိၣ်တၢ်တဘၣ်လၢၤဘၣ်နီၤ. ဖုတလူးန့ၣ်နီၤ တဘျီန့ၣ်ဒုး ပှၢ် အဝဲနာ်က့န့ၢ်လီၤ တဲဝဲဒၣ်ဘၣ်ဃးလၢဖုတလူးတၢ်န့ၣ် မ့ၢ်ဝဲဒၣ်တၢ်အူတၢ်ပီသရၣ်ဖးဒိၣ်တဂၤယ့ၢ်လီၤနီၤ ဘၣ်ဃးလၢဖုတလူးန့ၣ်. အဃိန့ၣ်န့ၣ်နီၤ ဖုတလူးန့ၣ်တဘျီန့ၣ် နာ်က့တဘျီန့ၣ်န့ၣ် ရိးထီၣ်တၢ်အူတၢ်ပီန့ၣ် ထုးထီၣ်ဝဲဒၣ်ဘၣ်ဃးလၢအကသံၣ်ကသီသ့ၣ်တဖၣ်န့ၣ် ဖူလီၤဝဲဒၣ်လၢဘၣ်ဃးလၢ ဖုစးဖဲအတၢ်ပူၤလီၢ်သ့ၣ်တဖၣ်န့ၣ် အလိၤအယီၢ်န့ၣ် ဖဲန့ၣ်ဆၢကတီၢ်ဘျီဒီး မ့ၢ်ဘၣ်တဲနီၤ ဖုတလူးန့ၣ် မၤဂလၢၤမၤဂ့ၤမၤဝါမၤကလၢၤထီၣ်ဝဲဒၣ်ဘၣ်ဃးလၢဖုစးဖဲန့ၣ် ယံာ်ထီၣ်ယံာ်ထီၣ်လၢဖုစးဖဲန့ၣ်နီၤ မုၢ်ဆ့ၣ်ထီၣ်မုၢ်ထူၣ်ထီၣ်ကဒါဘျီန့ၣ် နီၣ်ထီၣ်က့ၤသးလီၤနီၤ. တုၤလၢနီၣ်ထီၣ်က့ၤသးဘျီန့ၣ်နီၤ ပှၢ်ဘၣ်ဃးလၢဖုတလူးဒုးဒွးဒုးပှၤအံၤဒုး ကဘၣ်ဒုးအီၣ်တၢ်ထံတၢ်နိလၢ ဘၣ်ဃးလၢအသွံၣ်အစီၤလၢအဟုးဖၢတအိၣ်ပူၤသ့ၣ်တဖၣ်န့ၣ်ဒုးနီၤ မ့ၢ်တဒုးအီၣ်ကသံၣ်ဘၣ်ဒုးန့ၣ်နီၤ အသွံၣ်ဒၢးသ့ၣ်တဖၣ်လၢတအိၣ်ပူၤသ့ၣ်တဖၣ်မ့ၢ်တလီၤဝံၤဘၣ်ဒုးန့ၣ်နီၤ တညီဘၣ်ပှၤအံၤဒုးတယံာ်ဘၣ်နာ်က့ဒီးတထၢဘၣ်ဒုးကသံလီၤ. ဖုတလူးန့ၣ် ဃုဝဲဒၣ်ကသံၣ်ကသီဒ်သိးလၢ နအီထံခီန့ၣ်နီၤ နသွံၣ်ကိၢ်လိၣ်ဧါ နထံကိၢ်လိၣ်ဧါ မ့ၢ်အိၣ်လၢနတအိၣ်ပူၤသ့ၣ်တဖၣ်န့ၣ် မ့ၢ်အိၣ်န့ၣ်နီၤ နသွံၣ်ယွၤလီၤဝံၤ နသွံၣ်သ့ၣ်တဖၣ်န့ၣ် လီၤဝံၤလၢနဆံၣ်ကျါနအ့ၣ်ကျါလၢလီၤဝံၤလီၤနီၤ တဲဝဲ ဖဲန့ၣ်ဆၢကတီၢ်ဘျီန့ၣ်နီၤ ဖုတလူးန့ၣ် ဒုးအီၣ်ဝဲဒၣ်ဖုစးဖဲကသံၣ်ကသီဖဲန့ၣ်ဘျီန့ၣ် ဖုစးဖဲန့ၣ် နီၣ်ထီၣ်က့ၤအသးကယီကယီဘျီန့ၣ်နီၤ ဖုစးဖဲန့ၣ်နီၤ တဲဘၣ်ဝဲဒၣ်ဖုတလူးန့ၣ် အဖုဧၢ မၤဒ်လဲၣ်နီၤ ယဟဲတုၤလၢနအိၣ်န့ၣ်လၢကျဲယၤလဲၣ်. ဖဲဘျီန့ၣ် ဖုတလူးန့ၣ် တဲဘၣ်ဒၣ်ဖုစးဖဲန့ၣ် ယလဲၤဟုးအီၣ်ပှၢ်မး ယထံၣ်နၤ ဒီးယနၢ်ဟူလၢပှၤဂုၢ်သီၣ်အုးအုးတဂၤဒီး ယဆိကမိၣ်မတၤလဲၣ်ဒီး ယလဲၤကွၢ်ဒီးထံၣ်လၢနၤန့ၣ် တုၤမ့ၢ်လၢယထံၣ်လၢနၤဘျီဒီး မ့ၢ်ဘၣ်တဲနီၤ ယဟဲက့ၤကၠီက့ၤနၤ ယဟဲက့ၤမၤကလၢၤနၤ ဒီးယဟဲက့ၤကၠီနၤဆူ ယဒဲပူၤ ယဒဲဖဲအံၤလီၤနီၤ. ပှၢ်ဖဲန့ၣ်ဘျီန့ၣ်နီၤ ဖုစးဖဲန့ၣ် ကွၢ်လီၤကပၤန့ၣ် လီၤဂာ်လၢပှၤဆဲးကပၤတဒီန့ၣ်လွံၢ်ကိ မ့ၢ်ဘၣ်တဲနီၤတဘျီန့ၣ် အဟုးဖၢတဖျၢၣ်န့ၣ် တူၢ်လူၢ်ကူၣ်ယၤ ပှၢ်ဖုစးဖဲန့ၣ်တဲပှၢ် ဖုဧၢနီၤ မၤတပ့ၢ်လၢၤဘၣ်. ယဟုးဖၢတဖျၢၣ်ဒုးန့ၣ် တူၢ်လူၢ်ကူၣ်ယဟဲတုၤဘၣ် စးထီၣ်ညီဖဲယဟဲတုၤဖဲပှၤသဝီတဖျၢၣ်န့ၣ်အပူၤဘျီန့ၣ်နီၤ ယဟုးဖၢတဖျၢၣ်အံၤနီၤ ဒိၣ်ထီၣ်ညါဒိၣ်ထီၣ်မးဒိၣ်ထီၣ် ဒိၣ်ထီၣ်မးဒိၣ်ထီၣ်ဘျီန့ၣ်နီၤ ဝ့ၢ်ဖုတလူးတဲဝဲမ့ၢ်ဧါ သဝီမတၤလဲၣ်. ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲတဲဝဲဒၣ် ယဟဲတုၤဒၣ်ဖဲသဝီပူၤန့ၣ် ဒီးတမ့ၢ်ကီးလၢယဟးမၤကမူၤမၤကမၣ်တၢ်နီတမံၤဘၣ်နီၤ ဒီးယလဲၤထီၣ်ကမၣ်လၢဖုသးပှၢ်တဂၤဟံၣ်ဘျီန့ၣ် ဖုသးပှၢ်န့ၣ် တအဲၣ်ဝဲဒၣ်လၢယလဲၤထီၣ်လၢဟံၣ်ပူၤဘၣ်. ဒီးမ့ၢ်တဲန့ၣ် ပှၤလၢပှၤအၢပှၤသီန့ၣ်အိၣ်တဂၤ ဟဲဆိလၢယမဲာ်ညါနၤ ဟဲဆိလၢယမဲာ်ညါဘျီဒီး မ့ၢ်ဘၣ်တဲန့ၣ် အဝဲ လဲၤမၤဆူးလဲၤမၤဆါဘၣ်တဝဲဒၣ်လၢဖုသးပှၢ်န့ၣ်အဃိန့ၣ်ဒီး စးထီၣ်ညီဖဲန့ၣ်န့ၣ် ယဟုးဖၢတဖျၢၣ်န့ၣ်နီၤ ယဟဲမံဖဲသဝီတဖျၢၣ်န့ၣ်တနၤန့ၣ် ယဟုးဖၢတဖျၢၣ်န့ၣ်နီၤ စးထီၣ်ညီလၢယတူၢ်ဘၣ်တမုာ်ဘၣ်န့ၣ်လီၤနီၤ. ဖုတလူးတဲဝဲဒၣ်သဝီတဖျၢၣ်န့ၣ်ဒုး ဖုသးပှၢ်န့ၣ်ဒုး ကဘၣ်မ့ၢ်ဖုတဂၤန့ၣ်လီၤ. အဃိဖုသးပှၢ်န့ၣ်ဒုးန့ၣ်နီၤ ပှၤဝဲဒၣ်န့ၣ်ဒီး လၢညါကၢဒုးသူၣ်ဂ့ၤသးဝါလီၤမးလဲၣ်နၤ တၢ်ဟးမၤကြီတၢ်လဲၣ် ဘၣ်ဆၣ်နာ်က့ဒုး ပှၤကမူၤပှၤကမၣ်မ့ၢ်အိၣ်ဒီးမ့ၢ်ဂ့ၤ ပှၤမ့ၢ်မၤဆူးမၤဆါဘၣ်ဒုးန့ၣ်နီၤ အါတက့ၢ်လၢပှၤဘျးကိးဒံနီၢ်ဒဲးလီၤ. ပှၤတဘျီန့ၣ်နီၤ ဖုစးဖဲန့ၣ်တဲစၢၤဘၣ်ဃးလၢဖုတလူး ဘၣ်ဃးလၢဟဲအိၣ်ဖဲန့ၣ်အဂ့ၢ်အကျိၤလီၤတကးဒံးဘၣ်နီၤ. ဖုတလူးန့ၣ်သံကွၢ်ဒၣ်ဖုစးဖဲအဂ့ၢ်အကျိၤဘၣ်ဃးလၢအိၣ်တၢ်လီၢ်တၢ်ကျဲဖဲလဲၣ် အိၣ်ဆိးဖဲလဲၣ်ကလဲၣ်ကလဲၣ်န့ၣ်နီၤ. ဖဲန့ၣ်ဘျီန့ၣ် ဖုတလူးန့ၣ်သံကွၢ်ဖုစးဖဲလီၤ ဖုစးဖဲန့ၣ်တဲစၢၤက့ၤသးမိၢ်န့ၣ်ကဲပှၤကညီသရၣ်မုၣ်နီၤ. အဃိန့ၣ်ဒီးယပၢ်န့ၣ်နီၤ ကဲဒၣ်ပယီၤ ဘၣ်ဆၣ်နာ်က့ယပၢ်န့ၣ်နီၤ တမျူးတမျၢ်မၤသံအီၤ ယမိၢ်နာ်က့န့ၣ်နီၤ တမျူးတမျၢ်မၤသံအီၤတကးဒံးဘၣ်န့ၣ်နီၤ တချုးလၢသံဒံးဘၣ်န့ၣ် ပှၤမၤဆူၣ်မၤကၠီး ပှၤမၤတရီတပါဝံၤမး ပှၤမၤသံအီၤန့ၣ်လီၤ. ဖဲန့ၣ်ဘျီန့ၣ် ဖုတလူးန့ၣ်နီၤ တဲအီၤဒီးမ့ၢ်ကဲန့ၣ်ဒီး နဲနအိၣ်ဖှိၣ်ဃဲက့ၤန့ၣ် အိၣ်ဖှိၣ်ဃဲက့ၤလီၤနီၤ ဖုဧၢနီၤ ယဲဒၣ်ဒုးအိၣ်ဖှိၣ်ဃဲဒီးဒိၣ်ထီၣ်က့ၤတဆီတဆီလၢပှၤသိးပှၤကျါလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ ယထၢၣ်တဖျၢၣ်အံၤနီၤ ယဖုဖးဒိၣ်ဟ့ၣ်ယၤယထၢၣ်တဖျၢၣ်နီၤ ထၢၣ်တဖျၢၣ်ဒီးမ့ၢ်ဘၣ်တဲဒီးယသကိးတဂၤအံၤန့ၣ် အမံၤလၢဖါတံၢ်ဖါသွ့န့ၣ် အဝဲဒၣ်န့ၣ်ဒီးဟံးကွံာ်ယထၢၣ်တဖျၢၣ်န့ၣ်နီၤ တုၤဝဲလၢဟံးကွံာ်ယထၢၣ်တဖျၢၣ်လီၤန့ၣ် လၢယကဟဲလူၤက့ၤဒၣ်ယထၢၣ်တဖျၢၣ်န့ၣ်အဂီၢ်န့ၣ်လီၤ. ပှၢ်ဖဲန့ၣ်ဘျီန့ၣ် ဖုတလူးတဲဝဲဒၣ်ဒီး အၢဒီး နထၢၣ်တဖျၢၣ်န့ၣ် ထၢၣ်မတၤလဲၣ်နီၤ. ဖဲန့ၣ်ဘျီန့ၣ် ဖုစးဖဲန့ၣ်တဲစၢၤဝဲဒၣ်ဖုတလူး အၢ ဖုဧၢနီၤ ယထၢၣ်တဖျၢၣ်န့ၣ် ဘၣ်ဃးဝဲဒၣ်လၢဖုဖးဒိၣ်လၢညါကၢလံ ဖုသီခါဖးဒိၣ်လၢညါလၢပျၢၤအထၢၣ် ထၢၣ်တဖျၢၣ်န့ၣ် နကျီတညါဘၣ် နခါဒီးတပိၢ်ဘၣ် ပှၢ်ထၢၣ်တဖျၢၣ်န့ၣ်ဒုးဖးဂ့ၤညါနီၤ အိၣ်ဘၣ်လၢစုပူၤတစှၤနံၣ်ယဲၢ်ဘၣ် အဃိန့ၣ်န့ၣ် ယလီၢ်ကီၢ်ဂ့ၤဒိၣ်မး ဒီးလၢယအဲၣ်ဒိးဟဲလူၤက့ၤယထၢၣ်တဖျၢၣ်အံၤလီၤနီၤ. ဖဲန့ၣ်ဖုတလူၤန့ၣ်နီၤ ကွၢ်လီၤဝဲဒၣ်ဒီးဖုစးဖဲဟုးဖၢတဖျၢၣ်ဒီးအိၣ်ညါတူၢ်လူၢ်ကူၣ်န့ၣ်နီၤ ကွၢ်ဘၣ်ညါလီၤဂာ်ညါလၢဃိးသၣ်အိၣ်ညါတဖျၢၣ်ခံဖျၢၣ်န့ၣ် ဖဲအဝဲပှၤဟုးဖၢတဖျၢၣ်န့ၣ်အပူၤန့ၣ် ပှၢ်တဘျီန့ၣ် ဖုတလူၤန့ၣ် တဲဝဲဒၣ်ဖုစးဖဲန့ၣ် လံၤခွါဧၢနီၤ, မံနီၤလိၤလိၤဖဲဘျၢဘျၢနီၤ ဖုကမၤန့ၢ်နၤဘၣ်ဃးလၢနဟုးဖၢတဖျၢၣ်တစဲး, ဒီးဖဲန့ၣ်ဘျီန့ၣ်နီၤ ဖုတလူၤန့ၣ်ဒုးပှၢ် အဝဲနာ်က့ဒုးဘၣ်ဃးလၢမတၤလဲၣ်နီၤ အတၢ်ဖိတၢ်လံၤဖိသ့ၣ်တဖၣ်န့ၣ်ဒုး ပှၢ်စးထီၣ်မၤထီၣ်ဝဲလီၤ. ရဲၣ်လီၤတၢ်တခါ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 တကးဒံးဘၣ်နီၤ ဖုတလူၤန့ၣ် ရိးထီၣ်တၢ်ဘၣ်ဃးလၢအတၢ်ရိးသ့ၣ်တဖၣ်န့ၣ်လီၤနီၤ. မ့ၢ်တဲတၢ်အူတၢ်ပီဒုးတသ့ၣ်ညါယဘၣ်မး တၢ်အူတၢ်ပီသ့ၣ်မ့ၢ်တဲန့ၣ် ဖုတလူၤန့ၣ် ရိးထီၣ်တၢ်သ့ၣ်တဖၣ်န့ၣ်ဘျီန့ၣ် ရိးထီၣ် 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 ရိးထီၣ်နီၤလီၤန့ၣ် မ့ၢ်ဘၣ်တဲနီၤ လၢမ့ၢ်ဘၣ်တဲတၢ်ကပၤန့ၣ် ဘၣ်ဃးလၢဖုတလူၤန့ၣ် ပာ်လီၤထံခွးဖးဒိၣ်တခွးနီၤ. ပာ်လီၤဒီးထံခွးဖးဒိၣ်တခွးဘျီန့ၣ်နီၤ ဖုတလူၤန့ၣ် စးထီၣ်ရိးတၢ်လီၤနီၤ. ရိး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 ဘျီန့ၣ် ကွၢ်လီၤဒီးထံခွးတခွးန့ၣ်တဘျီ ပှၢ်မ့ၢ်ဘၣ်တဲလၢဖုစးဖဲဒီးကွၢ်တူၢ်ကွၢ်လံတက့ၢ်လီၤနီၤ ကွၢ်ဒၣ်ဖုတလူၤန့ၣ် မဲာ်သၣ်န့ၣ်ဘၢဘၢလီၤနီၤ. ကွၢ်တကၠိၢ်ဖိန့ၣ်နီၤ ထံခွးတခွးန့ၣ် လီၤဂာ်လၢအသုးသးဖြါနီၤ. လၢသုးသးဖြါဘျီန့ၣ်နီၤ ထံခွးတခွးန့ၣ် လီၤဂာ်ညီလၢလီၤဆံၣ်နီၤတဲဝဲ လီၤဆံၣ်ဖြါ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  ထံခွးတခွးန့ၣ် လီၤဂာ်လၢပှၤဟဲ ပှၤတဒ်သိး ပှၤဖီၣ်ဝဲပှၤစုကနိးဒ်သိးထံယွၤလီၤ ပှၤစုတနိးလီၤထံလီၤလူဖြဲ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 ယါန့ၣ်မး. ဖဲန့ၣ်ဆၢကတီၢ်နီၤ ဖုတလူၤန့ၣ်ဒုး တဘျီန့ၣ်ဒုး စးထီၣ်ရိးထီၣ်တၢ်အူတၢ်ပီန့ၣ် ဘံၣ်လီၤမဲာ်တဘၣ်ဂီၢ်န့ၣ် ရိးထီၣ်တၢ်နီၤ. ဖီဒၣ်ဖဲဖးဒိၣ်တဘျီန့ၣ် ရိးတၢ်လီၤတဘျီန့ၣ်ဒုး ရိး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  နဘၣ်တဲန့ၣ်နီၤ. ပှၤနကနၣ်ဘၣ်မး တဲဝဲဖဲတၢ်ကပၤန့ၣ် တၢ်လီၤတဲာ်သီၣ်ချၢၣ်ထုး လီၤဒ်သိးတၢ်လီၤတဲာ်သီၣ်ထုးထုးခံဖျၢၣ်တဲဝဲခံခါနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဘၣ်ဃးလၢဖုစးဖဲန့ၣ် ကွၢ်ဝဲဒၣ်လၢ ဖုတလူၤဝဲဒၣ်အကပၤဖဲထံခွးတဖျၢၣ်န့ၣ်အပူၤနီၤ တၢ်သွံၣ်ပှဲၤပှဲၤတဲဝဲ အခီၣ်ထံးန့ၣ်ကဲထံဆှံလီၤ. ခဲခဲဘျီန့ၣ် တမ့ၢ်ထံဆှံလီၤ ကဲထီၣ်ညီလၢတၢ်သွံၣ်လီၤဂာ်ညီ တၢ်သွံၣ်န့ၣ်ဂီၤဖးဝဲဒၣ်ဖဲထံခွးတခွးအပူၤန့ၣ်. ဖဲန့ၣ်တကၠိဖိန့ၣ်နီၤ ဖုစးဖဲကွၢ်လီၤဟုးဖၢတဖျၢၣ်ဆံးလီၤသွါတဘျီဃီနီၤ တုၤမ့ၢ်လၢဖုစးဖဲန့ၣ်နီၤ အဟုးဖၢတဖျၢၣ်န့ၣ်ဆံးလီၤဘျီန့ၣ် ဖုတလူၤတဘျီန့ၣ် ကၠီၣ်ထီၣ်မဲာ်လီၤ. လၢဖုတလူၤကၠီၣ်ထီၣ်မဲာ်ဘျီန့ၣ် ဖုတလူၤဝံၣ်ဆၢထၢၣ်ဝဲဒၣ်ဖုစးဖဲန့ၣ် ဂဲၤထၢၣ်လံၤခွါတဲဝဲ လံၤခွါဧၢ ဂဲၤထၢၣ်တဘၣ်နီတမံၤလၢၤဘၣ်. အဝဲဒၣ်အံၤဒုး နလဲၤကွၢ်လၢဒၢးခီၣ်ထံးန့ၣ် နကထံၣ်ဝဲဃိးသၣ်ခံဖျၢၣ်နီၤ. ဖဲန့ၣ်ဘျီန့ၣ်ဒီး ဖုစးဖဲန့ၣ်ဒုးတနာ်ဘၣ်နီၤ. အဟုးဖၢတဖျၢၣ်လီၤဘဲညီသွါတူၢ်ဘၣ်ဒီးလၢတူၢ်ဘၣ်ဒ်သိးလၢအဂီၢ်န့ၣ် တၢ်မုာ်ထီၣ်က့ၤဘၣ်လံနီၤ. ကွၢ်လီၤလၢဒၢးခီၣ်ထံးဒီးနီၢ်ကီၢ်ဒီးထံၣ်ညီဃိးသၣ်ခံဖျၢၣ်နီၤ. ပှၢ်ဃိးသၣ်ခံဖျၢၣ် တမ့ၢ်ဃိးသၣ်ဖိမုၣ်ဖိကဲဒီးဃိးသၣ်ဖးဒိၣ်ခံဖျၢၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖုစးဖဲန့ၣ် တဲဝဲဒၣ်ဖုတလူၤန့ၣ် ဖုဧၢဒီး ဒီးနထံခွးတခွးဒီးခီၣ်ထံးကဲထံဒီးခဲကဲထီၣ်လၢတၢ်သွံၣ်ဒီးဒ်လဲၣ်. တမ့ၢ်ဘၣ်. ဘၣ်ဃးလၢထံတခွးအံၤန့ၣ်နီၤ မၤကဆီဝဲဒၣ်နပှ့ၤနကဖု နဟုးဖၢပူၤလၢတၢ်အၢတၢ်သီလၢပှၤအူနုာ်သ့ၣ်တဖၣ်န့ၣ်နီၤ ဖုထုးထီၣ်ဝံၤခဲလၢာ်လံနီၤ. ပှၢ်တဘျီန့ၣ်နီၤ ဖုစးဖဲန့ၣ် စံးဘျုးစံးဖှိၣ်ဝဲဒၣ်ဖုတလူၤန့ၣ်လီၤ. ပှၢ်အိၣ်ခံဂၤန့ၣ် တနံၤတသီန့ၣ် ဖီအီၣ်ညၣ်တဘျီန့ၣ် မၤအီၣ်ညၣ်ဖုစးဖဲဒီး ဖုတလူၤခံဂၤန့ၣ် ပှၢ်မၤအီၣ်ညၣ်မုာ်မး တဲဝဲပှၤခံဂၤန့ၣ် ဖုတလူၤဂၤန့ၣ်ဒုး အခိၣ်သ့ၣ်တဲဝဲပှၤန့ၣ်ဒုး မ့ၢ်ဘၣ်တဲမ့ၢ်လီၤထံကျါန့ၣ်နီၤ အဲၣ်ဒိးန့ၢ်ဘၣ်ညၣ်လီၤ. အီၣ်ညၣ်မ့ၢ်တကဲအီၣ်တကိးဘၣ်နာ်က့ မၤညၣ်မ့ၢ်န့ၢ်န့ၣ်ဘၣ်လီၤပှၤန့ၣ် အဃိန့ၣ်ဒီး မ့ၢ်ဘၣ်တဲဖုတလူၤန့ၣ် မၤအီၣ်ညၣ်န့ၣ်နီၤ ပှၢ်အဝဲဒၣ်န့ၣ် ညၣ်န့ၢ်ဒီဒူၣ်ဘျီန့ၣ် လဲၤဆါဝဲဒၣ်လၢသဝီ တဲဝဲတနံၤညါန့ၣ် ကွဲထီၣ်ဒီးဖုစးဖဲခံဂၤန့ၣ် ဖုတလူၤန့ၣ် တဲဝဲဒၣ်လံၤခွါ ဝံန့ၢ်ဝဲဒၣ်ဖုညၣ်န့ၣ် ဝံန့ၢ်ဖုညၣ်နီၤ. အဃိန့ၣ်ဒုး ပကလဲၤဆါဝဲဒၣ်ဘၣ်ဃးလၢပညၣ်သ့ၣ်တဖၣ်န့ၣ်လီၤ. ဖုစးဖဲန့ၣ် ပိာ်ထီၣ်ဖုတလူၤခံန့ၣ် လဲၤဝဲဒၣ်လၢသဝီလၢန့ၣ် ဆါညၣ်နၤဧၢ ဆါညၣ်ဖဲန့ၣ် ဆါဆါဒီးန့ၢ် ဘၣ်တဲနီၤ န့ၢ်ကီတသ့တဘှဲတဘးခံဘးကန့ၢ်ဧါဖဲန့ၣ် ဘၣ်တဲဖဲန့ၣ်ဘျီန့ၣ် ဖုစးဖဲန့ၣ်နီၤ ပိာ်ထီၣ်ဝဲဒၣ်ဖုတလူၤခံန့ၣ် ဟါလီၤခီန့ၣ် ဟဲက့ၤပှ့ၤအီၣ်ကီးဒီးတၢ်အီၣ်တၢ်အီတဆံးတက့ၢ်ဟဲက့ၤနီၤ. ဟဲက့ၤတုၤလၢ ဘၣ်ဃးလၢဖုတလူၤအဒၢးဘျီန့ၣ် ပှၢ်ဖုစးဖဲကွၢ်ထီၣ်ဖုတလူၤမဲာ်တဲဝဲဖုဧၢနီၤ ပှၢ်တၢ်ဘျုးတၢ်ဖှိၣ်လၢနမၤစၢၤယၤလီၤ. မ့တမ့ၢ်လၢနမၤစၢၤယၤဘၣ်ဒီးယၤဒုးယသံလီၤ. တဘျီယသံဒၣ်ဟီ မ့တမ့ၢ်ဘၣ်ဒုးန့ၣ် ဒီးပှၢ်ခီဖျိလၢနၤလီၤ တၢ်ဘျုးတၢ်ဖှိၣ်ဖးဒိၣ်လီၤ ဖုဧၢနီၤ. ဘၣ်ဆၣ်နာ်က့နီၤ ဖုနီၤ ဝံသးစူၤ မ့ၢ်သ့မ့ၢ်ညီန့ၣ်နီၤ ယလိၣ်ဘၣ်ညီလၢနတၢ်မၤစၢၤလၢနကမၤစၢၤယၤဒ်သိးလၢယကလဲၤလူၤဝဲဒၣ်ယထၢၣ်တဖျၢၣ်ကန့ၣ် ယထၢၣ်တဖျၢၣ်ယကန့ၢ်က့ၤအဂီၢ်န့ၣ်နီၤ ယလိၣ်ဘၣ်ညီနတၢ်မၤစၢၤသပှၢ်ကတၢၢ်န့ၣ်လီၤ. တဘျီန့ၣ်ဒ်န့ၣ် ဖုတလူၤတဲဝဲဒၣ်တလိၣ်ဘၣ်လံဖိ, မ့ၢ်ကန့ၣ်ခီန့ၣ်နီၤ နနာ်အီၣ်ဖုလီၤမ့ၢ်ယၤ ဖုစးဖဲတဲဝဲဒၣ် အါဖုနာ်အီၣ်နၤဝဲသု, အဃိန့ၣ်ဒုးဒီး မ့ၢ်ဘၣ်တဲန့ၣ်ဒုး နမ့ၢ်နာ်အီၣ်ယၤဟီန့ၣ်နီၤ အဝဲယကလဲၤလူၤစၢၤနၤနီၤ. တဘျီန့ၣ် ဖုတလူၤဒီးဖုစးဖဲခံဂၤန့ၣ် ပိာ်ထီၣ်လိာ်သးခံန့ၣ် လူၤလီၤ လဲၤလီၤနၤ လဲၤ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 တုၤလၢကီၢ်ဆၢတၢ်လီၢ်လၢ တဲဝဲဒၣ်ကီၢ်ဆၢတၢ်လီၢ်လၢ မ့ၢ်ဘၣ်တဲ ပှၤမီၤခိၣ်သ့ၣ်တဖၣ်အါယံၤ တဲဝဲဒၣ်တၢ်လီၢ်တတီၤန့ၣ် ပှၤဆါကသ့ၣ် ပှၤဆါကဆီ ပှၤဆါကျီ ပှၤဆါပနၢ်နီၤ, ဆဲးသ့ၣ်တဖၣ်န့ၣ် ဒိၣ်ယံၤဒီးတၢ်လီၢ်တတီၤ တၢ်လီၢ်တတီၤန့ၣ် ဘၣ်တဲနကွၢ်ဃီလံန့ၣ်တပၤဒီး ယိၤကီၢ်နကွၢ်ဃီလံတပၤဒီး ပှၤကညီကီၢ်လီၤနီၤ. ဖဲတၢ်လီၢ်တတီၤန့ၣ်အဃိန့ၣ် ဘၣ်ဃးလၢဖုတလူၤလဲၤတုၤဖဲမးန့ၣ်နီၤ, ဖဲန့ၣ်န့ၣ် ဖုတလူၤန့ၣ် သံကွၢ်ဒၣ်ဘၣ်ဃးလၢပှၤကူပှၤကညီသ့ၣ်တဖၣ်န့ၣ် တကးဒံးဘၣ်န့ၣ်နီၤ. ဖုစးဖဲန့ၣ်နီၤ အဝဲတိၢ်နီၣ်ဝဲဒၣ်ပှၤဟံၣ်တဖျၢၣ်ဃီလၢအဝဲလဲၤထီၣ်မံလၢပှၤဟံၣ်တဖျၢၣ်န့ၣ် တိၢ်နီၣ်ဝဲဘၣ်ယံၤနၤ. ဖဲန့ၣ်ဘျီနီၤ ဖုစးဖဲန့ၣ် လဲၤထီၣ်က့ၤကဒါလၢပှၤဟံၣ်တဖျၢၣ်န့ၣ်ဘျီန့ၣ် ပှၤလဲၤကွၢ်ဒၣ်ပၢ်ထီၣ်ဒီတဘ့ၣ်န့ၣ်အလီၢ်န့ၣ် တိၢ်နီၣ်ဝဲဘၣ်အဃိန့ၣ်ဒီး ထံၣ်ဒံးဝဲအဒီတဘ့ၣ်န့ၣ်နီၤ. ဖုစးဖဲန့ၣ် ဟဲက့ၤဝံထီၣ်နးဖးထီတဘ့ၣ်လီၤ ဟဲလီၤဆူဖုတလူၤန့ၣ်. ဖုတလူၤတဲအီၤဒီး လံၤခွါဒီး နမၤတနးဖးထီတဘ့ၣ် မတၤနးတဘ့ၣ်လဲၣ်. တမ့ၢ်ဘၣ် ဖု ယနးတဘ့ၣ်န့ၣ် လၢယဟဲဆၢကတီၢ် ယဟဲမံဖဲဒီး မ့ၢ်ဘၣ်တဲမ့ၢ် ယတိၢ်နီၣ်ဘၣ်လီၤလၢပှၤတွံၢ်လီၤယၤဒီး ပှၤဆဲးယၤဒီးဒီဝံၤဒီး ပှၤစၢၤလီၤယၤလၢထံကျါအဃိန့ၣ်ဒီး ယစးထီၣ်ဖဲလီၤ ယတနီၣ်ယသးလၢၤဘၣ်. ဖုတလူၤန့ၣ် ဒွးမ့ၢ်မတၤဖှဲးလဲၣ်နၤ. ဘၣ်ဃးလၢတၢ်လီၢ်တၢ်ကျဲဖဲဒုး ပှၤလူၤပီစိလီၤ ပှၤကညီအိၣ်အါ ပှၤကလုာ်အိၣ်အါဖှိၣ်ယဲအဃိန့ၣ်ဒုးဒီး မ့ၢ်ဘၣ်တဲန့ၣ်နီၤ မ့ၢ်မတၤဖှဲးမတၤဖှဲးလဲၣ်. ဖုတလူၤန့ၣ် သံကွၢ်ဒၣ်ပှၤသဝီဖဲပှၤဟံၣ်ကစၢ်ဝဲဒၣ်ဖဲလၢ ဖုစးဖဲလဲၤမံလၢဟံၣ်တဖျၢၣ်န့ၣ်အအိၣ်န့ၣ် တုၤမ့ၢ်ဝဲဒၣ်လၢဖုတလူၤန့ၣ် လဲၤသံကွၢ်လီၤနီၤ, ပှၤသဝီဖိကျါန့ၣ် သ့ၣ်ညါဖုတလူၤကိးဒံနီၢ်ဟါဒဲးပြးတဲဝဲ. ဘၣ်ဃးလၢဖုတလူၤန့ၣ် ပှၤသ့ၣ်ညါလီၤ. ဘၣ်မနုၤဃိလဲၣ် အဝဲန့ၣ် ဟဲဆါဝဲဒၣ်ညၣ်ဆူၣ်အံၤနၤ, ဟဲဆါညၣ်ဆူၣ်ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်, အဃိန့ၣ် ပှၤသ့ၣ်ညါအါနၤ. ဒီးဖုတလူၤန့ၣ်နီၤ, အဝဲန့ၣ်လဲၤထီၣ်လၢပှၤဟံၣ်တဖျၢၣ်န့ၣ်အပူၤလီၤန့ၣ် သံကွၢ်ဝဲဒၣ်နီၤ, မတၤလၢဟဲယူၢ်လီၤဝဲဒၣ်တၢ်လံၤဖိတဂၤလဲၣ်, မတၤဖှဲးလဲၣ်နီၤ. ပှၤဖဲန့ၣ်သဝီဟံၣ်ကစၢ်တဂၤန့ၣ် တဲဝဲဒၣ်နီၤ, မ့ၢ်ဝဲဒၣ်တလၢၤဒီးပယီၤသ့ၣ်တဖၣ်တဖှဲးန့ၣ် ဖဲလၢအမၤ အဝဲသ့ၣ်န့ၣ် ဝံန့ၢ်ပှၤတၢ်ဆူၣ်ဆူၣ်ကဲကဲတကးဒံးဘၣ်န့ၣ်, ပှၤမ့ၢ်ဟဲတဖှဲးတဖှဲးမ့ၢ်ဂ့ၤ လဲၤကဲန့ၢ်ပှၤကျီ လဲၤကဲန့ၢ်ပှၤပနၢ် ဝံန့ၢ်ပှၤဘု ဝံန့ၢ်ပှၤဟု ဝံတီငါ ဝံတီလဲအသးဆူၣ်ဝဲဒၣ်ဖဲတၢ်ကပၤန့ၣ်, အိၣ်ဝဲဒၣ်ဒီးတလၢၤဒီးပယီၤဖဲန့ၣ်တဖှဲးန့ၣ်လီၤ. ဖုတလူၤဒုး ကွၢ်ထီၣ်ဝဲဒၣ်ဟံၣ်ကစၢ်န့ၣ် မ့ၢ်တဲတၢ်ဘျုးလီၤ မ့ၢ်ကန့ၣ်ဒုး မ့ၢ်သ့ၣ်ညါထွဲယၤန့ၣ်ဘၣ်လီၤနီၤ. တဘျီန့ၣ် ဖုတလူၤန့ၣ် ဝးလီၤလီၤတဘျီန့ၣ်, လဲၤလီၤလၢတလၢၤပယီၤသ့ၣ်တဖၣ်အိၣ်အဖှဲးသ့ၣ်တဖၣ်ကျါန့ၣ် ပယီၤတလၢၤပယီၤသ့ၣ်တဖၣ်န့ၣ်ဒၣ် မ့ၢ်တဲဝဲသ့ၣ်တဖၣ်နာ်က့ လုၢ်အီၣ်သးသမူတနံၤဂီၢ်တသီဂီၢ်ယံလီၤနီၤ. အဝဲသ့ၣ်တဖၣ်န့ၣ် ပှၤမ့ၢ်တဲအီၣ်ဒၣ်အီဒၣ်မူၤထီၣ်ယံၤတဲဝဲ. ဖုတလူၤဝးလီၤဖဲန့ၣ်ဘျီန့ၣ်နီၤ ဖုတလူၤကွၢ်လီၤဝဲဒၣ်ဘၣ်ဃးလၢတလၢၤပယီၤသ့ၣ်တဖၣ်န့ၣ် မ့ၢ်တဲဝဲ မတၤမၢသုလၢသုကဟဲမၤသံဝဲဒၣ်ယလံၤခွါ ယလံၤခွါတဂၤအံၤလဲၣ်နီၤ. ဝ့ၢ် ဘၣ်တဲဖဲန့ၣ်ဘျီ တလၢၤဒီးပယီၤသ့ၣ်တဖၣ်န့ၣ် ကွၢ်ထံဝဲဒၣ်တဂၤဃီဝဲဒၣ်လၢအလဲၤဆဲးသံဝဲဒီးစၢၤလီၤလၢထံကျိတဂၤန့ၣ်လီၤဒီး ဖဲန့ၣ်ဘျီနီၤ တလၢၤပယီၤသ့ၣ်တဖၣ်န့ၣ် ဒုးဆဲးထီၣ်မဲာ်ဂီၤထီၣ်နါဂီၤထီၣ်ပှီၤပှီၤဘျီန့ၣ် ဖုတလူၤတဲဝဲဒၣ် စံးဆၢယၤနီၤ. သုမ့ၢ်တစံးဆၢယၤဘၣ်ဒုး သုတိၢ်ကီၢ်လီၤဝဲတဘျီညါဒုး တမ့ၢ်လၢတဲကလံၤ တဲဂဲၤလိာ်ကွဲသုလၢၤဘၣ်နီၤ. သုမၤသံပှၤညီလံနီၤ. အဃိန့ၣ်န့ၣ် ပှၤပယီၤသ့ၣ်တဖၣ်ဟဲထီၣ်တဂၤန့ၣ် တဲဝဲဒၣ်နီၤ. ဘၣ်ဃးလၢပှၤလၢပမၢ ပှၤလၢအမၢပမၤသံအီၤတဂၤန့ၣ် မ့ၢ်ဝဲဒၣ် ပှၤတဂၤဃီလၢအဝံဝဲဒၣ်ဒီးထၢၣ်ဖးဂီၤမံၤကိးလီၤမံၤလၢဖါသွ့ဖါသွ့တဂၤန့ၣ် မၢဝဲဒၣ်ပလဲၤမၤသံဝဲဒၣ်ဖုအဝဲ ဖဲန့ၣ်လံၤဖိတဂၤအံၤန့ၣ်နီၤ. ဖါသွ့ ဖါသွ့ ဖုစးဖဲန့ၣ်သ့ၣ်ညါဝဲဒၣ်လီၤနီၤ. တဘျီန့ၣ် ပှၤလၢအကူၣ်သံအီၤန့ၣ် တမ့ၢ်ပှၤဂုၤပှၤဂၤဘၣ် မ့ၢ်ဒၣ်ဝဲဒၣ် ဖါတံၢ်ဖါသွ့န့ၣ်လီၤနီၤ. တဘျီန့ၣ်န့ၣ်နီၤ ဘၣ်ဃးလၢဖုတလူၤန့ၣ်ဒုး တမၤဆိးမၤဆါပယီၤသ့ၣ်တဖၣ်န့ၣ်ဒီးတလၢၤသ့ၣ်တဖၣ်န့ၣ် နီတမံၤယံၢ်ဘၣ်နီၤ ဖဲန့ၣ်ဆၢကတီၢ်န့ၣ်. ဖဲဘျီန့ၣ်ဒီး ဘၣ်တဲဖုတလူၤန့ၣ် သံကွၢ်ဒၣ်ဘၣ်ဃးလၢဖါသွ့တဂၤန့ၣ်လဲၤဖဲလဲၣ်နီၤ. ပှၤ ဘၣ်ဃးလၢပယီၤသ့ၣ်တဖၣ်န့ၣ်တဲအီၤလၢ ဘၣ်ဃးလၢပှၤန့ၣ်ဒုး ပီထီၣ်ဒီးယိၤခံန့ၣ် ဝၣ်ဃီၤဆူယိၤကီၢ်တကပၤလံနီၤ. တမ့ၢ်လၢလဲၤယံာ်ယံာ်တဘၣ် လဲၤပီတလၢဝဲဒၣ်ဖဲ တကၠိၢ်ဖိဒံးလီၤနီၤ. တၢ်ဆိကမိၣ်သးဒုး နဟဲအိၣ်ဖဲဖးယံာ်လံဧါနီၤ. ပယီၤသ့ၣ်တဖၣ်န့ၣ် သံကွၢ်ဒၣ်ဖုတလူၤန့ၣ် ဖုတလူၤတဲဝဲ ပဟဲတုၤတကၠိၢ်ဖိဒံးလီၤ. အဝဲနာ်က့လဲၤတလၢတကၠိၢ်ဖိဒံးလီၤနီၤ. မ့ၢ်ဘၣ်တဲန့ၣ် တလၢန့ၣ် ကအိၣ်ဒၣ်ဖဲမံးနံး 40 မံးနံး 50 ဒံးလီၤ. တနၣ်ရံၣ်တအိၣ်ဒံးဘၣ်ကန့ၣ်. ဖဲလၢဖုတလူၤဒီး ဖုစးဖဲခံဂၤန့ၣ် ကွၢ်လိာ်သးမ့ၢ်တဲဝဲ လံၤခွါ ပီထီၣ်ဖုခံ ပကလဲၤလူၤလီၤနၤ ပှၤကညီတဂၤဆ့ၣ်မုာ်လဲၣ်. ဖုတလူၤန့ၣ်နီၤ ပီထီၣ်ဖုစး ကွဲထီၣ်ဒီးဖုစးဖဲလီၤ ဖုစးဖဲန့ၣ် ပီထီၣ်ဒၣ်ဖုတလူၤခံလီၤဖျီလီၤတဲဝဲ ဝၣ်ဃီၤဆူယိၤကီၢ်တကပၤလီၤန့ၣ် သံကွၢ်တၢ်ဂ့ၢ်တၢ်ကျိၤ ဘၣ်ဃးလၢဖုတလူၤန့ၣ်နီၤ တဲယိၤဒီးဘျဲးလီၤဘၣ်န့ၣ်တဲဝဲ, တဲပယီၤဒီးဘျဲး တဲယိၤဒီးဘျဲးလီၤနီၤ. ဖဲန့ၣ်ဆၢကတီၢ်န့ၣ် ဖုတလူၤန့ၣ် ဝၣ်ဃီၤဆူတဲဝဲယိၤကီၢ်တကပၤလီၤန့ၣ် သံကွၢ်ဘၣ်ဃးလၢဖါတံၢ်ဖါသွ့အဂ့ၢ်အကျိၤန့ၣ် တကးဒံးဘၣ်လၢပှၤဟဲက့ၤဃီၤဒီးသထ့သ့ၣ်တဖၣ်အဖှဲးန့ၣ် သံကွၢ်န့ၣ် ပှၤနဲၣ်ထီၣ်လီၤ ပှၤတဲအီၤ လဲၤထီၣ်ဖဲန့ၣ်လီၤနၤ, က့ၤထီၣ်ဖဲန့ၣ်လီၤ. ပှၤတဘျီန့ၣ်နီၤ မ့ၢ်ဘၣ်တဲဖါတံၢ်ဖါသွ့န့ၣ်ဒုး အဝဲဒၣ်န့ၣ်န့ၣ် ကွၢ်ညီကနၤတဘျီန့ၣ်နီၤ, လၢန့ၢ်ဘၣ်ဝဲဒၣ်လၢဖုစးဖဲအထၢၣ်ဖးဂီၤတဖျၢၣ်န့ၣ်န့ၣ် ကွၢ်ညီဃုာ်နၤ, လၢကလဲၤဆါဝဲဒၣ်ဖုစးဖဲအထၢၣ်တဖျၢၣ်န့ၣ် ဆူသထ့ဖးဒိၣ်လၢအိၣ်လၢဝ့ၢ်ပူၤတဂၤန့ၣ်အိၣ်န့ၣ်လီၤ. တဘျီန့ၣ်န့ၣ် မ့ၢ်ဘၣ်တဲဖါတံၢ်ဖါသွ့ဒီး ယိၤသထ့လၢအမၤကၤကျီၢ်မၤကၤပနၢ်ဖဲန့ၣ်တဂၤန့ၣ် ပိာ်လိာ်သးခံဒီး ခံဒီးပှၤလွံၢ်ဂၤယဲၢ်ဂၤန့ၣ် ဖျိးလီၤလဲၤဆါဝဲ ကလဲၤဆါဝဲဒၣ်ဘၣ်ဃးလၢထၢၣ်ဖးဂီၤတဖျၢၣ်န့ၣ်လီၤနီၤ. မ့ၢ်ဘၣ်တဲဖုတလူၤတဘျီနာ်က့ဒီး ဖုစးဖဲခံဂၤန့ၣ် လူၤပိာ်ကၠိဝဲဒၣ်ဖါတံၢ်ဖါသွ့န့ၣ်လီၤ. လီၤလဲၤတတီၤဒီးသံကွၢ်တတီၤ လဲၤတတီၤဒီးသံကွၢ်တတီၤဘျီန့ၣ်နီၤ သ့ၣ်ညါထွဲတၢ်ဂ့ၢ်တၢ်ကျိၤလီၤ တကးဒံးဘၣ်တၢ်လၢဖုတလူၤန့ၣ်နီၤ ယိၤကီၢ်တကပၤဖဲတၢ်လီၢ်တၢ်ကျဲဘိးဝဲဒၣ်လၢကီၢ်ပယီၤဆၢဖဲန့ၣ်တကပၤန့ၣ်နီၤ တၢ်လၢဖုတလူၤန့ၣ်န့ၣ် အဝဲနၢၤလၢာ်ကၠီလီၤ ဘၣ်မနုၤအဃိန့ၣ် လဲၤဒိၣ်ထီၣ်ဘၣ်လၢယိၤကီၢ်က့ၤ တကးဒံးဘၣ်လဲၤဖံးလဲၤမၤဘၣ်လၢယိၤကီၢ်ဒီး ဟးကဲဘၣ်ပှၤပျဲၢ်အါအံၤနီၤ ဖုတလူၤန့ၣ် အဃိန့ၣ် ဖုတလူၤန့ၣ် သ့ၣ်ညါထွဲတၢ်ဂ့ၢ်တၢ်ကျိၤလီၤန့ၣ်နီၤ ဖုတလူၤန့ၣ်သ့ၣ်ညါဝဲဒၣ်လၢသထ့ဖးဒိၣ်တဂၤနီၤ သထ့ဖးဒိၣ်တဂၤန့ၣ်ဒုး ကဘၣ်မ့ၢ်ဝဲဒၣ်လၢဘၣ်ဃးလၢဖါသွ့န့ၣ်ဒုး ကလဲၤဆါဝဲဒၣ်ထၢၣ်တဖျၢၣ်န့ၣ် ဆူသထ့ဖးဒိၣ်တဂၤန့ၣ်အိၣ်ဒုးလီၤတံၢ်လံနီၤ ဖုတလူၤန့ၣ်တဲဘၣ်ဒၣ်ဖုစးဖဲဖဲန့ၣ်ဆၢကတီၢ်လီၤန့ၣ် ဖုစးဖဲဒီးဖုတလူၤခံဂၤန့ၣ်ဒုးန့ၣ် ပှၤလဲၤတုၤဃီၤလၢယိၤကီၢ်လီၤန့ၣ် မ့ၢ်ဘၣ်တဲ လူၤဝဲဒၣ်ဘၣ်ဃးလၢဖါတံၢ်ဖါသွ့န့ၣ်လီၤနီၤ ပှၤလူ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 ၤ မ့ၢ်တဲလဲၤလူၤလီၤန့ၣ်နီၤ လဲၤမံဒၣ်လၢပှၤဟံၣ်တဖျၢၣ်နီၤ ဖုတလူၤန့ၣ် လဲၤမံလၢပှၤဟံၣ်တဖျၢၣ်န့ၣ် တမ့ၢ်ဒီးပှၤဂုၤပှၤဂၤ ပှၤကညီအံၤလီၤနၤဟံၣ်န့ၣ်တဲဝဲ ဖဲလီၤဖုတလူၤလဲၤတုၤဖဲလီၤန့ၣ် တဲဒၣ်ဒီးပှၤကညီဟံၣ်ကစၢ်တဂၤန့ၣ် တဲဝဲဃဲဃဲ တဲဝဲဒၣ်လၢ သထ့ဖးဒိၣ်တဂၤန့ၣ်နီၤ အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်ဒုး ပှၤ အခ့ဒီးအပှၤဒီးအါယဲ ဒီးပျဲၢ်ဖိပျဲၢ်လံၤဒီးတီၢ်ယဲနီၤ အဃိန့ၣ်ဒုးဒီး မ့ၢ်ဘၣ်တဲန့ၣ်နီၤ ပှၤ နလဲၤလၢနကလဲၤလူၤက့ၤတၢ်ဒုး တမ့ၢ်ဒၣ်ညီလၢနဂီၢ်ဘၣ်လဲၣ်နီၤ ပှၤကညီတဂၤန့ၣ် တဲဘၣ်ဒၣ်ဖုတလူၤန့ၣ် ဖုတလူၤတဲဝဲဘၣ်နီတမံၤဝဲလဲၣ် ပထၢၣ်ဒီးပကစၢ် ပကစၢ်တၢ်ဖိတၢ်လံၤဒီး ပကစၢ်ဒီးပလဲၤလူၤသ့ၣ်ဒုး ပှၤတဲအါပှၤ ပှၤဘှံးဘှးပှၤဝဲလဲၣ်နီၤ ပှၤမ့ၢ်တဲအါပှၤဒီး ပှၤမ့ၢ်ဘှံးပှၤဘၣ်ဒုး ပယါလီၤယၤ တဘျီန့ၣ် ဖုတလူၤဒီး ဖုစးဖဲခံဂၤန့ၣ် ကွၢ်လိာ်သးမိၢ်လံၤမိၢ်လံၤ နံၤမိၢ်လံၤမိၢ်လံၤဧါ အီၣ်မ့ၤအီထံဝဲဒၣ်ဖဲပှၤကညီဟံၣ်ဂီၤန့ၣ် အဝံၤမုၢ်ဆ့ၣ်ထီၣ်ဂီၤခီဂီၤဂီၤန့ၣ် လၢဂီၤဂီၤန့ၣ် လၢမိၢ်မလ့ကဲမးတီၤန့ၣ် ဖျိးလီၤတဲဝဲ ဖျိးလီၤန့ၣ် လဲၤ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  မ့ၢ်ဘၣ်တဲနီၤ ဖါတံၢ်ဖါသွ့န့ၣ် လဲၤဆါလီၤထၢၣ်လံနီၤ လဲၤဆါလီၤထၢၣ်ဆၢကတီၢ်န့ၣ် သထ့ဖးဒိၣ်တဂၤန့ၣ်ဒုး ပှၤ စါကွီၢ်ဝဲဒၣ်ထၢၣ်ဖးဂီၤတဖျၢၣ်န့ၣ်လံနီၤ ခါဒီးကျိတနုၤဘၣ် ကျီဒီးဃဲဒီးကျီဒီးတနုၤဘၣ် ကျီညၣ်ဒီးကျီတနုၤဘၣ် ခါဒီးကျိခးတနုၤဘၣ်နီၤ ဖဲန့ၣ်သထ့ဖးဒိၣ်တဂၤန့ၣ် ဝံထီၣ်ဝဲဒၣ်လၢအလိၤတဲဝဲ သထ့ဖးဒိၣ်တဂၤန့ၣ် ဝံထီၣ်ဝဲဒၣ်ထၢၣ်ဖးဘၣ်ဃးလၢထၢၣ်ဖးဂီၤတဖျၢၣ်လၢ သီခါဖးဒိၣ်ထၢၣ်တဖျၢၣ်န့ၣ်နီၤ လၢအလိၤန့ၣ်ဘျီန့ၣ်ဒီး ပှၤခးမးခး ပှၤကျီမးကျီန့ၣ်နီၤ ပှၤကျီတနုၤလၢၤဘၣ်တဘျီန့ၣ်န့ၣ် ပှၤမ့ၢ်တဲသထ့ဖးဒိၣ်တဂၤန့ၣ်ဒုး ပှၤတဘျီန့ၣ်နီၤ သူၣ်ခုသးခုန့ၣ် ထုးထီၣ်ကျိထုးထီၣ်စ့န့ၣ် ပှဲၤတဲဝါသၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ်န့ၣ် လၢကဟ့ၣ်လီၤဝဲဒၣ်ဆူဖါတံၢ်ဖါသွ့အအိၣ်န့ၣ်လီၤ. တကးဒံးဘၣ်န့ၣ်နီၤ တုၤမ့ၢ်လၢတဲဝဲသထ့ဖးဒိၣ်တဂၤန့ၣ် ဟ့ၣ်လီၤကျိဟ့ၣ်လီၤစ့ဆၢကတီၢ်ဘျီန့ၣ် လၢတၢ်ကပၤန့ၣ်နီၤ ဖုတလူၤဒီးဖုစးဖဲန့ၣ်န့ၣ် လဲၤတုၤသွးလီၤတဘျီန့ၣ် တုၤမ့ၢ်လၢဖုတလူၤဒီးဖုစးဖဲလဲၤတုၤဝဲဒၣ်ဖဲတဘျီန့ၣ်နီၤ ပှၤဖုစးဖဲန့ၣ်ထုးထီၣ်နးဖးထီလီၤတဘျီန့ၣ် ဖုစးဖဲန့ၣ်ထုးထီၣ်နးဖးထီတဘ့ၣ် ဖုတလူၤန့ၣ်ထုးထီၣ်ဃဲမၤကူးတဘ့ၣ်န့ၣ် ဝၣ်ဃီသွါနီၤ တလဲၤဆူပှၤဂုၤပှၤဂၤအိၣ်ဒံးဘၣ်နီၤ ဝၣ်ဃီဝဲဒၣ်ဆူတဲဝဲဒၣ်ဖါတံၢ်ဖါသွ့အိၣ်န့ၣ် တုၤမ့ၢ်လၢ ဖုစးဖဲလဲၤဃီၤတုၤဝဲဒၣ်လၢဖါတံၢ်ဖါသွ့အိၣ်လီၤန့ၣ်နီၤ ဖါတံၢ်ဖါသွ့တဂၤန့ၣ်ဒုးဒၣ် တဘျီန့ၣ်ပျံၤတၢ်ဖုးတၢ်လၢဖါတံၢ်ဖါသွ့န့ၣ် ကစံၣ်နီၤ လၢကစံၣ်ဆၢကတီၢ်န့ၣ်နီၤ ဖုစးဖဲလူၤညါတူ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  ကၠီထုးဝဲဒၣ်ဖါတံၢ်ဖါသွ့န့ၣ်ချုးသွါတဲဝဲ တုၤမ့ၢ်လၢကၠီထုးဝဲဒၣ်ဖါတံၢ်ဖါသွ့ချုးဘျီန့ၣ်နီၤ ပှၤ ဖုတလူၤတဲဝဲအိၣ်ခိးဒံးလံၤဖိ အိၣ်ခိးဒံးအိၣ်ခိးဒံး ဖုကကျဲၤထံၣ် တၢ်တဘၢယၤ သမူသကိးဒီး ထီဒုၣ်ထီဒါကူၣ်သံကူၣ်ဟါမၢ်လိာ်ကသးဒီး ဟုၣ်ဒီး ဟုၣ်လိာ်သးတၢ်သးဖးလီၤညါ ပှၤကါအံၤန့ၣ် ဖုကသိၣ်ထံၣ်နၤ တကၠိဖိဖဲန့ၣ်နီၤ ပှၤတဲဝဲယိၤဖုပှၢ်တဂၤ လၢယိၤဖုပှၢ်တဂၤန့ၣ်နီၤ သ့ၣ်ညါဝဲဒၣ်ဖုတလူၤ ဘၣ်ဃးလၢဖုတလူၤအဂ့ၢ်န့ၣ် ယိၤဖုပှၢ်န့ၣ်သ့ၣ်ညါထွဲဝဲနီၤ. အဃိန့ၣ်ဒုး ယိၤဖုပှၢ်န့ၣ် ဝၣ်ထီၣ်ဆူယိၤသထ့ဖးဒိၣ်တဂၤန့ၣ်အိၣ်န့ၣ် တဲဝဲဒၣ် ဘၣ်ဃးလၢဖုတဂၤန့ၣ်ဒုးနီၤ ပှၤမၤဘူးတဂ့ၤ, မၤဘူးတဂ့ၤ, ဘၣ်ဃးလၢအဟဲဆၢကတီၢ်န့ၣ် တဘၣ်စံၣ်တဘၣ်စံၣ်တက့ၢ်တဂ့ၤ, ဒီးတဘၣ်စိာ်ဒီးအီၤတဂ့ၤနီၤ, ပှၤန့ၣ်ဒုးအၢမး, ပှၤန့ၣ်ဒုးယထံၣ်ဘၣ်တဘျုးဘျီလံနီၤ, ပှၤန့ၣ်အၢမးနၤ. အဃိန့ၣ်ဒီးတဲဝဲဒၣ်ယိၤဖုပှၢ်တဂၤန့ၣ် တုၤမ့ၢ်လၢလဲၤတဲဘၣ်ယိၤသထ့ဖးဒိၣ်တဂၤနီၤ, ယိၤသထ့ဖးဒိၣ်တဂၤနာ်က့န့ၣ်နီၤ, ပှၤဆိကမိၣ်တၢ်တဘၣ်ဘၣ်တဘျီန့ၣ်, အဝဲန့ၣ်ဆၢထၢၣ်အိၣ်က့ၤဒီးအခ့ဒီးအပှၤသ့ၣ်တဖၣ်န့ၣ် ဒီးဖှဲးကွၢ်လီၤဝဲဒၣ်ဘၣ်ဃးလၢဖုတလူၤဒီးဖုစးဖဲန့ၣ်လီၤနီၤ. ပှၤတဘျီန့ၣ်နီၤ, ဘၣ်ဃးလၢဖုတလူၤန့ၣ် လဲၤကၠီတံၢ်လီၤဝဲဒၣ်ဖါတံၢ်ဖါသွ့န့ၣ်, တဲဝဲဒၣ်န့ၣ်, နထၢၣ်တဖျၢၣ်န့ၣ်မး နလဲၤပာ်က့ၤပလဲၤ လဲၤဟံးက့ၤခဲတဘျီဃီနီၤ, ထၢၣ်ဖးဂီၤ ထၢၣ်ဖးဂီၤတဖျၢၣ်လၢဖုစးဖဲအထၢၣ်န့ၣ် လၢတၢ်လံၤခွါစးဖဲအထၢၣ်န့ၣ် လဲၤဟံးက့ၤတဘျီဃီနီၤ, ဖဲလဲၣ်ဖဲလဲၣ်န့ၣ် တဘၣ်တဲအါတၢ်နီတထံၣ်တဂ့ၤ, ပိာ်အါတဲအါတၢ်နီတထံၣ်တဂ့ၤနီၤ, နသီၣ်ထီၣ်တထံၣ်ဒုး နကီၢ်ဒုးထီၣ်တဲလီၤဝဲဒၣ်အံၤဒုး, ပှၢ်ဖုတလူဒီးဃဲမၤကိးတဘ့ၣ်န့ၣ် မၤယုၢ်နၤ ကဝီၤတအံၣ်ထီၣ်ဝဲဒၣ်ဖါတံၢ်ဖါသွဲအဆ့ကၤန့ၣ် ဖဲန့ၣ်ဖါတံၢ်ဖါသွဲန့ၣ်ဒုးတဘျီန့ၣ်နီၤ, ပှၢ်ကလဲၤဃ့ဝဲဒၣ်ထၢၣ်တဖျၢၣ်အဂီၢ်နာ်က့န့ၣ် ဃ့တဘူၣ်လၢၤဘၣ်နၤ, မဲာ်ခိၣ်မဲာ်ဆှးလၢကၠီဒၣ်လၢတၢ်ကပၤဒီး စ့ထၢၣ်သ့ၣ်တဖၣ်န့ၣ် ပှၤဟ့ၣ်လီၤပျၢ်တထၢၣ်တထၢၣ် ပှၤပာ်လီၤန့ၢ်ဖဲန့ၣ်, စ့ထၢၣ်န့ၣ်တထၢၣ်တထၢၣ်တထၢၣ်လံဒီး, ဖဲန့ၣ်ဆၢကတီၢ်န့ၣ်နီၤ, ဖါတံၢ်ဖါသွဲန့ၣ် နဲၣ်ထီၣ်ဝဲဒၣ်ဆူယိၤသထ့အိၣ်န့ၣ်နီၤ, လဲၤဟံးက့ၤ, နဟဲဟ့ၣ်လီၤသ့န့ၣ် နလဲၤဟံးက့ၤတသ့ဘၣ်ဒီးတသ့ဘၣ်နီၤ ဖုတလူတဲဝဲဒၣ်နၤ, ဖဲန့ၣ်ဖါတံၢ်ဖါသွဲန့ၣ်ဒုး ပှၢ်လဲၤဆူယိၤသထ့အိၣ်န့ၣ်လီၤန့ၣ် ဃ့ဝဲဒၣ်ထၢၣ်တဖျၢၣ်န့ၣ်လီၤနီၤ. တုၤမ့ၢ်လၢဃ့ဝဲဒၣ်ထၢၣ်တဖျၢၣ်န့ၣ်ဝံၤဘျီန့ၣ်နီၤ ဖါတံၢ်ဖါသွဲန့ၣ်လၢယိၤသထ့တဂၤန့ၣ် ကဟ့ၣ်လီၤက့ၤထၢၣ်တဖျၢၣ်န့ၣ်န့ၣ်, ယိၤသထ့ဖးဒိၣ်တဂၤန့ၣ် တဟ့ၣ်လီၤဘၣ်တဝဲ, တဟ့ၣ်လီၤဘၣ်ဘၣ်မနုၤလဲၣ်နီၤ ယိၤသထ့ဖးဒိၣ်တဲဘၣ်ဝဲဒၣ်ဖါတံၢ်ဖါသွဲန့ၣ်, ပဟ့ၣ်လီၤနၤကျိၣ် ပဟ့ၣ်လီၤနၤစ့ပှဲၤန့ၣ်လံနီၤ, အခီပညီန့ၣ် ပဟ့ၣ်နၤစ့ဝံၤလံ နကဟဲဟံးက့ၤထၢၣ်န့ၣ်တညီလၢၤဘၣ်နီၤ. ဖဲန့ၣ်န့ၣ်နီၤ ယိၤသထ့န့ၣ်လီၤအၢထီၣ်သးလံတဘျီန့ၣ်, သထ့ဖးဒိၣ်န့ၣ်နီၤ တဟ့ၣ်လီၤက့ၤထၢၣ်တဖျၢၣ်န့ၣ်ဘၣ်နၤ. တဘျီန့ၣ်န့ၣ် မ့ၢ်ဘၣ်တဲဖဲန့ၣ်နီၤ, ဘၣ်ဃးဝဲလၢဖုစးဖဲဒီးဖုတလူခံဂၤန့ၣ်ဒုး တဲဝဲဒၣ်လၢ ဒ်လဲၣ်ဒ်လဲၣ်ဒီး ဘၣ်ဟံးက့ၤထၢၣ်တဖျၢၣ်ဒ်အန့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ, ဘၣ်ဃးလၢဖါသွဲ ဖါတံၢ်ဖါသွဲဒီး ပကဘၣ်ကျဲၤဝံၤဆိလီၤ. ပမ့ၢ်တကျဲၤဆိဘၣ်ဒီးတညီဘၣ်. စးထီၣ်ဖါတံၢ်ဖါသွဲန့ၣ် ကိးပသူထီၣ်န့ၣ် တဲဝဲဒၣ် မၤသံဝံၤပှၤခံဂၤအံၤနီၤ. ဖါတံၢ်ဖါသွဲန့ၣ် တဲဝဲဒၣ် မၤသံဝံၤပှၤခံဂၤ တဲဘၣ်ယိၤန့ၣ်, မၤသံဝံၤပှၤခံဂၤ မ့ၢ်သံဘျီန့ၣ်နီၤ တဘၣ်ကိၢ်ဘၣ်ဂီၤဘၣ် ထၢၣ်တဖျၢၣ်န့ၣ်န့ၣ်ဟံး, ဒီးဟံးက့ၤဒီးန့ၣ် စ့ဘိၣ်သ့ၣ်တဖၣ်တနီၤဒီး ယကဟံးထၢၣ်စ့ဘိၣ်သ့ၣ်တဖၣ်တနီၤလီၤနီၤ. ဖဲန့ၣ်ဘျီနီၤ ဖါတံၢ်ဖါသွဲန့ၣ်ဒုး ပှၤကိးပသူထီၣ်လီၤ ယိၤသထ့တဂၤနာ်က့ဒီး အခ့အပှၤသ့ၣ်တဖၣ်န့ၣ် ဖုလီၤကၠီဒီးကျိဒီးကၠီဒီးဝၣ်, ကၠီဒီးဃဲကၠီဒီးဒီဘျီန့ၣ်နီၤ ယါလီၤ. ဖုတလူန့ၣ် ဝၣ်လီၤကျီညါဖဲန့ၣ်နီၤ ကျီကျီကျီ ဖုစးဖဲနာ်က့ယါလီၤနၤ. ဖုစးဖဲနာ်က့တဘျီန့ၣ် တခဲလၢၤဘၣ် သံအမူအဒုးဒွးတဘၣ်လၢၤဘၣ် ယါလီၤ. ဖဲန့ၣ်ဆၢကတီၢ်န့ၣ် ဖုစးဖဲန့ၣ် ကျီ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 န့ၣ် ယိၤလီၤတဂၤ ယိၤအပှၤအပျဲၢ်န့ၣ်လီၤတဂၤ ဖုတလူကျီန့ၣ်နီၤ ယိၤပျဲၢ်န့ၣ်လီၤတဂၤ တဂၤ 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 ဖုတလူန့ၣ်ဒုး ပှၢ်ဘၣ်န့ၣ်ဆူၣ်လီၤ. ပှၤခးတပိၢ်ယံၤဘၣ်ဒီး ဖုတလူတဂၤန့ၣ် ပှၤကျီဒီးတနွံယံၤဘၣ် မ့ၢ်ဘၣ်ဃးလၢဖုတလူတဂၤဒုး ပှၢ်ဘၣ်ဖးန့ၣ် ပှၤထံဆးအံၤလီၤနၤ. ဖဲန့ၣ်ဖုတလူန့ၣ် မၤစၢၤဒၣ်ဖုစးဖဲန့ၣ်ဃဲဃဲနီၤ. တုၤမ့ၢ်လၢမၤစၢၤဒၣ်ဖုစးဖဲကျီဖဲန့ၣ်နီၤ ကျီကျီကျီ ဘၣ်တဲယိၤအပှၤန့ၣ် လီၤအါထီၣ်အါထီၣ်လီၤန့ၣ် လၢယိၤသထ့ဖးဒိၣ်တဂၤန့ၣ်နီၤ ပှၢ်ဒွးဒီးပှၤခံဂၤဒုးတညီဘၣ်နၤ. ပှၤခံဂၤဒုးတညီဘၣ်နီၤ မ့ၢ်တဟ့ၣ်လီၤက့ၤထၢၣ်တဖျၢၣ်ဘၣ်ဒုး အကစၢ်န့ၣ်ကသံလီၤအဃိန့ၣ်န့ၣ် တဘျီနီၤ ယိၤသထ့န့ၣ် ကိးပသူထီၣ်လၢ တဲဝဲဒၣ်လၢပတုာ်ပတုာ်နီၤ, ပတုာ်ပတုာ်လီၤဒီး မ့ၢ်ဘၣ်တဲန့ၣ်နီၤ, ဖုစးဖဲန့ၣ်ပတုာ်လီၤ. တကးဒံးဘၣ်နာ်က့နီၤ ဖုတလူန့ၣ်ပတုာ်ဖဲန့ၣ်လီၤ. တုၤမ့ၢ်လၢဖုတလူပတုာ်လီၤန့ၣ်နီၤ ပှၢ်ဖါတံၢ်ဖါသွဲဒုးစံၣ်လီၤနၤဒီး လၢစံၣ်န့ၣ်နီၤ ဖုစးဖဲလူၤအီၤလီၤတဘျီန့ၣ်, ဖုစးဖဲလူၤဝဲဒၣ်ဖါတံၢ်ဖါသွဲန့ၣ် လူၤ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  ကဝီၤထုးဝဲန့ၢ်ကၠီနၤ. တုၤမ့ၢ်လၢဖီၣ်တံၢ်ဒီးဖါတံၢ်ဖါသွဲန့ၢ်ဘျီန့ၣ် ဖုစးဖဲတဲအီၤနီၤ, အသိးနၤအံၤန့ၣ်နီၤ ခီဖျိလၢနၤတဂၤအံၤဒုးန့ၣ် နတတီတယၤဘၣ်နီၤ နဟုၣ်အံၤတၢ်တကးဒံးဘၣ်န့ၣ် နကူၣ်မၤသံယၤအဃိန့ၣ်ဒုး နၤအံၤဒုး မ့မ့ၢ်ယၤဒုး ယတဲနၤ ယဂ့ၢ်ယကျိၤလံ စးလၢယဖိသၣ်ခါန့ၣ်နီၤ, တကးဒံးဘၣ်န့ၣ် ယတန့ၢ်ဘၣ်ယမိၢ်ယပၢ်တၢ်အဲၣ်ထဲန့ၣ်ဘၣ်နီၤ. အဃိန့ၣ်ဒုး ယၤနာ်က့တဘျီယၤဒုး နမၤသံယၤ နကူၣ်သံယၤယၤအဃိန့ၣ်ဒုး နၤနာ်က့နီၤ, ယဆိကမိၣ်သးလၢနဂီၢ်နာ်က့ဒုးတညီလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုစးဖဲတဝံၢ်ဝဲဒၣ်ဖါတံၢ်ဖါသွဲန့ၣ် ဖါတံၢ်ဖါသွဲန့ၣ်ဒုး ကနီၤကရဲထီၣ်လံတဘျီန့ၣ်ဒုး ပျံၤဝဲဒၣ်ဖုစးဖဲန့ၣ် ဘၣ်ဃးလၢဖါတံၢ်ဖါသွဲန့ၣ်နီၤ ဖုစးဖဲမူၤအီၤတုၤဝဲဒၣ်လၢသထ့ဖးဒိၣ်မဲာ်ညါလီၤန့ၣ်, ပှၢ်ဖုစးဖဲန့ၣ် ထုးထီၣ်နးဖးထီတဘ့ၣ်န့ၣ် ကိးညီဝဲဒၣ်ဘၣ်ဃးလၢဖါတံၢ်ဖါသွဲန့ၣ် အကီၢ်ဝဲဒၣ်ဖဲပှၤမဲာ်ညါန့ၣ် ဖြးကနၤနီၤ. တုၤမ့ၢ်လၢကိးဝဲဒၣ်ဖါတံၢ်ဖါသွဲကီၢ်လီၤ ဖါတံၢ်ဖါသွဲန့ၣ် ရ့းလီၤထၢဖဲန့ၣ်နီၤ. တုၤမ့ၢ်လၢဖါတံၢ်ဖါသွဲန့ၣ် သံတ့ၢ်ဝဲဒၣ်ဖဲန့ၣ်ဘျီန့ၣ်နီၤ, ယိၤသထ့ဒၣ်န့ၣ် ဟ့ၣ်လီၤဝဲဒၣ်ထၢၣ်တဖျၢၣ်န့ၣ် ဆူဖုစးဖဲအိၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ လၢယိၤသထ့န့ၣ် အပျဲၢ်ဖိအိၣ်တဂၤ တဂၤဃီလၢသ့ၣ်ညါဝဲဒၣ်ဖုတလူၤအဂ့ၢ်တဂၤန့ၣ်နီၤ, တဲဘၣ်ယိၤသထ့န့ၣ်, အသထ့ဧၢနီၤ ယတဲနၤလံ ဘၣ်ဃးလၢဖုတဂၤအံၤန့ၣ် ယပျံၤအီၤတဲာ်. တဘျီခါန့ၣ်နီၤ ယထံၣ်ဘၣ်ဝဲဒၣ်လၢပှၤမၤကၤပနၢ် ပှၤမၤကၤပနၢ်အကျါန့ၣ် အဝဲဖုလီၤန့ၣ်နီၤ မ့ၢ်ဘၣ်တဲပှၤကိးဒံကိးဒံနီၢ်ဂၤဒဲးန့ၣ် ပှၤအ့ၣ်လိာ်ဆိးက့ဒၣ်လဲာ်န့ၣ်နီၤ, ပှၤကျီလိာ်သးမ့ၢ်ဂ့ၤ ပှၤအ့ၣ်လိာ်ဆိးက့လိာ်သးအလီၢ်မ့ၢ်ဂ့ၤန့ၣ်နီၤ, ဖုတဂၤန့ၣ် ဝၢ်လီၤတထံၣ်ဃီန့ၣ်နီၤ, ပှၤဖုးသးလၢကၠီ ပှၤပျဲအလီၢ်အကျဲလၢာ်လီၤ. အဃိန့ၣ် ယထံၣ်ဘၣ်တဘျီန့ၣ် ယဖုးဘၣ်ယသးနီၤ. အဃိန့ၣ် ဟ့ၣ်လီၤက့ၤ နဟ့ၣ်လီၤက့ၤကါအံၤန့ၣ်နီၤ နတသံဘၣ် တကးဒံးဘၣ်န့ၣ်နီၤ, နတဘၣ်ကိၢ်ဘၣ်ဂီၤဘၣ်နီၤ. ဖဲန့ၣ်နီၤ မ့ၢ်ဘၣ်တဲယိၤလၢအထံၣ်ဘၣ်ဝဲဒၣ်ဖုတလူၤတၢ်န့ၣ် တဲဘၣ်ဝဲဒၣ်ယိၤသထ့တၢ်န့ၣ်ဝံၤဘျီန့ၣ် ပှၢ်ယိၤသထ့တၢ်န့ၣ်ဟဲလီၤသွါနီၤ. ယိၤသထ့တၢ်န့ၣ် ဟဲလီၤတူလူတူလူ ဟဲလီၤတုၤဝဲဒၣ်လၢဖုစးဖဲအိၣ်န့ၣ်နီၤ. ဖဲန့ၣ်ဘျီဒီးဟ့ၣ်လီၤက့ၤဝဲဒၣ်ဘၣ်ဃးလၢဖုစးဖဲအထၢၣ်တဖျၢၣ် အထၢၣ်ဖးဂီၤတဖျၢၣ်န့ၣ်လီၤ. ဖဲလီၤန့ၣ် ဖုစးဖဲန့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢယိၤသထ့တၢ်န့ၣ် တဲဝဲဒၣ်နီၤ, ကိးညါလၢနတဟံးဘၣ်နီၤ, နမ့ၢ်ဟံးဒုန့ၣ်နီၤ ဆိကမိၣ်သးဒုးကမၤသံနၤခဲလၢာ်ခဲဆ့လီၤနီၤ. ဖဲန့ၣ်ဆၢကတီၢ်န့ၣ် ယိၤသထ့ဖးဒိၣ်တဂၤအံၤနီၤ မ့ၢ်ဘၣ်တဲကွၢ်ထီၣ်ဖုစးဖဲဒီး အဝဲဖုတလူၤအမဲာ်န့ၣ် တဲဝဲဒၣ်နီၤ, ခဲခဲန့ၣ် တနံၤညါန့ၣ်နီၤ မုၢ်ဟါလံလၢသုကီၢ်န့ၣ်နီၤ, တယံာ်ဘၣ်န့ၣ် မုၢ်ဟါလီၤနီၤ, အဃိန့ၣ်န့ၣ် သုက့ၤတတုၤနီတလိၣ်လၢၤဘၣ်နီၤ. ဒီးဆၢကတီၢ်ဖဲနာ်က့ ဖဲတၢ်လီၢ်တၢ်ကျဲဖဲဘူးဒီးပှၤကူပှၤကညီဘူးဒီးပှၤဒူပှၤသဝီန့ၣ်နီၤ တအိၣ်ဘူးဘၣ်. အဃိန့ၣ်န့ၣ် ကတဲယသုလၢ အိၣ်တ့ၢ်ဘၣ်စၢၤဖဲတနၤမံတ့ၢ်ဖဲအံၤနီၤ. ဖဲန့ၣ်ဘျီန့ၣ်နီၤ ဖုတလူၤန့ၣ် ကွၢ်လီၤဝဲဒၣ်ဖုစးဖဲမဲာ်တဲဝဲဒၣ်ဒီး မၤကၢ်လီၤ နဲဒၣ်နကဆိကမိၣ်ယါလဲၣ်. ဖဲန့ၣ်ဘျီဒီး ဖုစးဖဲန့ၣ် ကွၢ်ထီၣ်ဝဲဒၣ်ဖုတလူၤမဲာ်တဲဝဲဒၣ် မ့ၢ်ကၢ်န့ၣ်ဟီဒုဒီးပကမံန့ၣ်နီၤ, ယိၤသထ့မ့ၢ်ပျဲမံဝဲဖဲဒီးပကမံဝဲန့ၣ်. ဖဲန့ၣ်တၢ်တဟါနီၤ ယိၤသထ့န့ၣ် ထုးလီၤ မ့ၢ်ဘၣ်တဲထုးလီၤအီသံး ထုးလီၤအီမ့ၤနီၤ, အီၣ်သကိးအီသကိးဒီး အီၣ်ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်ဃဲဃဲနီၤ. မ့ၢ်ဘၣ်တဲဖုစးဖဲန့ၣ် အီၣ်တၢ်ဃဲဃဲန့ၣ် ကွၢ်ဟုၣ်တၢ်နီၤ. ဘၣ်ယိၣ်ဒၣ်လၢယိၤသထ့တၢ်န့ၣ် ကကူၣ်သံဘၣ်ဒီးကဘူၣ်သံဘၣ်ဖုးအီၤတမံၤမံၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢဖုတလူၤတၢ်န့ၣ်နီၤ, မ့မ့ၢ်လၢဖုတလူၤန့ၣ်ဒုး ပှၢ်ဝဲဒၣ်န့ၣ်ဒုး တကးတၢ်ဘၣ်, အီၣ်တ့ၢ်တ့ၢ်လီၤ ပှၤဟဲကၠီလီၤတၢ်အီၣ်ဒီးအီၣ် မ့ၢ်ဘၣ်ကၠီလီၤသံးဒီးအီၣ်, ပှၤဟဲကၠီလီၤတၢ်ဖံးတၢ်ညၣ်ဒီးအီၣ်ခဲလၢာ်လီၤတကးဘၣ်. ဒီးဖဲတၢ်တနၤန့ၣ် မံဝဲဒၣ်ဖဲယိၤသထ့တၢ်န့ၣ်ဟံၣ်န့ၣ်လီၤ တဲဝဲ. ဒီးမုၢ်ဆ့ၣ်ထီၣ်ဘျီန့ၣ် မ့ၢ်ဘၣ်တဲဖုတလူၤဒီး ဘၣ်ဃးဒီးဖုစးဖဲခံဂၤန့ၣ်နီၤ, ကက့ၤဆၢကတီၢ်န့ၣ် ယိၤသထ့န့ၣ်တဲဝဲဒၣ်နီၤ, ပကဆှၢသုနီၤ, ပကက့ၤဆှၢသုတကုး, ဒီးမ့ၢ်ဘၣ်တဲန့ၣ်နီၤ, သုက့ၤမ့ၢ်တုၤဝဲဒၣ်လၢသဝီသီတဖျၢၣ်န့ၣ် မ့ၢ်ဝဲဒၣ်ပှၤကညီသဝီန့ၣ်လီၤ ဖဲန့ၣ်န့ၣ်. ဖဲလီၤဒီးဖုတလူၤတဲဝဲဒၣ်ယိၤသထ့န့ၣ် သုနမ့ၢ်နခ့နပှၤမ့ၢ်ဆှၢပှၤန့ၣ် ဘၣ်လံနီၤ, နဲနကစၢ်န့ၣ်တလိၣ်ဆှၢပှၤဘၣ်နၤ. ဖဲန့ၣ်ယိၤသထ့န့ၣ်နီၤ ပှၤလီၤဂာ်ဒ်လီၤကီဝဲဒၣ်လၢဖုစးဖဲအထၢၣ်န့ၣ်လီၤနီၤ. ဘၣ်ဆၣ်နာ်က့ဖုစးဖဲန့ၣ်နီၤ တဟ့ၣ်လီၤဘၣ်နၤ. ယိၤသထ့န့ၣ်ဆီဝဲဒၣ်ဘၣ်ဃးလၢဖုစးဖဲထၢၣ်တဖျၢၣ်န့ၣ်နီၤ. ဖဲန့ၣ်န့ၣ် ဖုစးဖဲန့ၣ်တဟ့ၣ်လီၤဘၣ်, ပှၤဟ့ၣ်လီၤကျိၣ် ပှၤဟ့ၣ်လီၤစ့ ပှဲၤတဲဝါနာ်က့လွံၢ်ဖျၢၣ်ယဲၢ်ဖျၢၣ်န့ၣ်နီၤ. ဖုစးဖဲန့ၣ်တဟ့ၣ်လီၤဘၣ်န့ၣ် တဟ့ၣ်လီၤဘၣ်လီၤနီၤ. ဖဲန့ၣ်ယိၤသထ့န့ၣ်နီၤ ဆှၢက့ၤအဝဲသ့ၣ်နၤတဲဝဲ, ဆှၢဝဲသ့ၣ်တုၤဝဲဒၣ်လၢ တဲဝဲဒၣ်ပှၤကညီသဝီတတီၤနီၤ. ဒီးတုၤမ့ၢ်လၢယိၤသထ့န့ၣ် လဲၤဆှၢဝဲဒၣ်ဖုစးဖဲဒီးဖုတလူၤတုၤဝဲဒၣ်လၢပှၤကညီသဝီတတီၤန့ၣ်ဘျီန့ၣ်နီၤ, ဖုစးဖဲန့ၣ်နီၤ စံးဘျုးစံးဖှိၣ်ဝဲဒၣ်ယိၤသထ့န့ၣ်လီၤနီၤ. မ့ၢ်ဘၣ်တဲယိၤသထ့တၢ်န့ၣ် မ့ၢ်ပှၤလၢသူၣ်ဂ့ၤသးဝါစ့ၢ်ကီးတဂၤလီၤ တဲဝဲဒၣ်. ဖဲန့ၣ်ဖုတလူၤဒီးဖုစးဖဲန့ၣ် စံးဘျုးစံးဖှိၣ်ယိၤသထ့ဒီးအခ့အပှၤသ့ၣ်တဖၣ်န့ၣ်ဝံၤဘျီန့ၣ် မ့ၢ်ဘၣ်တဲန့ၣ်နီၤ, ဖုတလူၤဒီးဖုစးဖဲန့ၣ် ကၢထီၣ်ခံဟဲက့ၤဝဲဒၣ်ဆူပှၤကညီကီၢ်တကပၤလီၤနီၤ. ဟဲက့ၤဝဲဒၣ်လၢကျဲဆၢကတီၢ်န့ၣ် မ့ၢ်ဘၣ်တဲန့ၣ်နီၤ တလၢပယီၤသ့ၣ်တဖၣ်န့ၣ် သ့ၣ်ညါထွဲဒၣ်ဘၣ်ဃးလၢဖုစးဖဲန့ၣ်နီၤ, ဟဲလူၤက့ၤဒၣ်ဘၣ်ဃးလၢထၢၣ်ဖးဂီၤတဖျၢၣ်န့ၣ် လၢသီခါဖးဒိၣ်ထၢၣ်တဖျၢၣ်န့ၣ်န့ၣ်နီၤ, ပှၤခီဖျိလၢထၢၣ်တဖျၢၣ်န့ၣ် မ့ၢ်ထၢၣ်တဖျၢၣ်လၢပံကျၢၤအဃိန့ၣ်န့ၣ်နီၤ, ပှၤအါဒံအါဂၤန့ၣ် လီၤကီဒီး လီၤကီန့ၢ်ဘၣ်ဝဲဒၣ်ထၢၣ်တဖျၢၣ်န့ၣ်လီၤနီၤ. မ့ၢ်ဘၣ်တဲထၢၣ်တဖျၢၣ်န့ၣ် မံၤဟူထီၣ်ညါလၢတၢ်လီၢ်တတီၤတတီၤတတီၤနီၤ, တကးဒံးဘၣ်န့ၣ် ထၢၣ်တဖျၢၣ်န့ၣ်န့ၣ် မံၤဟူထီၣ်ဖးဒိၣ်ညါနီၤ ဖဲန့ၣ်ဆၢကတီၢ်န့ၣ်. ဒီးမ့ၢ်ဘၣ်တဲန့ၣ်နီၤ, ဘၣ်ဃးဝဲဒၣ်လၢဖုစးဖဲန့ၣ် ဟဲက့ၤဝဲဒၣ်ဒီးဖုတလူၤလၢကျဲဆၢကတီၢ်န့ၣ်နီၤ, ဟဲက့ၤတိစ့ၢ်ကီးဝဲဒၣ်ဒီးဖုသးပှၢ်တဂၤ တဲဝဲဒၣ်. ဖုသးပှၢ်တဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖုနီၣ်ဒီ ဖုနီၣ်ဒီနီၤ. တၢ်လၢဖုနီၣ်ဒီတဂၤန့ၣ်နီၤ, အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ် လူၤဃုသ့ၣ်ညါဝဲဒၣ်ထၢၣ်တဖျၢၣ်အဂ့ၢ်အကျိၤဖးယံာ်က့လံနီၤ. အဃိန့ၣ်န့ၣ် တုၤမ့ၢ်လၢဖုနီၣ်ဒီန့ၣ်န့ၣ် ထံၣ်ဘၣ်ဝဲဒၣ်လၢဖုစးဖဲဒီးဖုတလူၤခံဂၤန့ၣ်, ဖုစးဖဲန့ၣ် ဝံၣ်ဝဲဒၣ်ထၢၣ်ဘၣ်ဃးလၢထၢၣ်ဖးဂီၤလၢဖုသီခါဖးဒိၣ်အထၢၣ်ဖးဂီၤတဖျၢၣ်န့ၣ်ဘျီန့ၣ်နီၤ, ပှၤဖုနီၣ်ဒီန့ၣ်ဒုးတဘျီန့ၣ်ဒုး ဃုအသမူဃုအသကိးလၢကကူၣ်န့ၢ်ဝဲဒၣ်ထၢၣ်တဖျၢၣ်အဂီၢ်န့ၣ်လီၤနီၤ. တၢ်လၢဖုနီၣ်ဒီန့ၣ်နီၤ, အဝဲန့ၣ်တမ့ၢ်ပှၤယိယိဖိဘၣ်နီၤ, မ့ၢ်ဘၣ်တဲန့ၣ် မ့ၢ်အူသံနၤန့ၣ်နသံလီၤ, မ့ၢ်အူမူနၤဒီးနမူလီၤတဲဝဲဒၣ်, မ့ၢ်အူသံနၤဒ်န့ၣ်နီၤ နသံလီၤ တဲဝဲဒၣ်. ဘၣ်ဃးလၢဖုနီၣ်ဒီန့ၣ်နီၤ အတၢ်အူန့ၣ်နီၤ, အအူသံပှၤကညီန့ၣ် ပှၤလဲၤတုၤတယံၤနီတဂၤဘၣ်. မ့ၢ်အူပှၤကညီလၢ မ့ၢ်အူပှၤကညီလၢဆူၣ်ဆူၣ်န့ၣ်နီၤ, မ့ၢ်အူသံပှၤကညီန့ၣ် ပှၤသံလၢ ဆူၣ်မဲာ်ကဲၤမဲာ် ပှၤသံလၢလီၤပျံၤလီၤဖုးလီၤတဲဝဲဒၣ်. အဃိန့ၣ်နီၤ ဖုနီၣ်ဒီန့ၣ်န့ၣ် လိးဃုဝဲဒၣ်သမူသကိးန့ၣ်နီၤ, တဃုဝဲဒၣ်ဒ်သိးလၢပှၤသူၣ်ကၢ်သးဘီၣ်သ့ၣ်တဖၣ်ဘၣ်နီၤ, ဃုဝဲဒၣ်ပှၤသးပှၢ်လွံၢ်ဂၤတဲဝဲဒၣ်. ဖုနီၣ်ဒီန့ၣ်နီၤ အကစၢ်တဂၤဒီးအသကိးသၢဂၤတဲဝဲ, ဘၣ်ဃးလၢပှၤအူတၢ်သ့ပှၤလိၣ်တၢ်သ့သ့ၣ်တဖၣ်န့ၣ် သၢဂၤလွံၢ်ဂၤဒဲးလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢဖုစးဖဲဒီးဖုတလူၤခံဂၤန့ၣ် ဟဲက့ၤဝဲဒၣ်တုၤလၢသဝီအသီတဖျၢၣ်ဘျီန့ၣ်နီၤ ပှၤဘၣ်ဃးလၢဖုနီၢ်ဒီဒီးပှၤန့ၣ်နီၤ အသကိးသၢဂၤလွံၢ်ဂၤန့ၣ်ဒုး ကတဲာ်ကတီၤထီၣ်သးလၢကဟဲဝဲဒၣ်ဆူသဝီပူၤဖဲန့ၣ်ဒီး မ့ၢ်ဘၣ်တဲန့ၣ်နီၤ လၢကဟဲကူၣ်န့ၢ်ဝဲဒၣ်ထၢၣ်ဖးဂီၤတဖျၢၣ်န့ၣ်အဂီၢ်န့ၣ်လီၤ. မ့ၢ်ဘၣ်တဲဖုနီၢ်ဒီဟဲတုၤဝဲဒၣ်ဖဲသဝီတဖျၢၣ်န့ၣ်အပူၤဘျီန့ၣ်န့ၣ် ပှၤတဲဘၣ်ဒီးသမူသကိးသ့ၣ်တဖၣ်ဘၣ်ဃးလၢ ဘၣ်ဃးလၢပှၤအူတၢ်လိၣ်တၢ်ဒီသကိးလွံၢ်ဂၤန့ၣ်န့ၣ် ကတဲာ်ကတီၤထီၣ်ဘၣ်ဃးလၢအတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ဒွဲၣ်ထီၣ်ပနဲအဒွဲၣ်ထီၣ်မတၤလဲၣ် မၤထီၣ်တၢ်ဖိတၢ်လံၤတၢ်အူတၢ်ပီသ့ၣ်တဖၣ်န့ၣ် လၢကအူဒီးကလိၣ်ဝဲဒၣ် ဖုစးဖဲန့ၣ်ဒီးဖုတလူၤန့ၣ်လီၤနီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ ဖုတလူၤန့ၣ်ဆူၣ်ယဲလီၤ တဲဝဲဒၣ်ဘၣ်ဃးလၢဖုတလူၤန့ၣ် ဘၣ်ဃးလၢပှၤအူအလိၣ်န့ၣ် သ့ၣ်ညါဝဲတဘျီဃီလီၤနီၤ. တၢ်ဟါန့ၣ်ဆၢကတီၢ်န့ၣ်န့ၣ်နီၤ ဖုတလူၤန့ၣ် အီၣ်လီၤမ့ၤ တဲဝဲဒၣ် အီၣ်လီၤမ့ၤဒီးကွၢ်လီၤဖုစးဖဲန့ၣ် တၢ်လၢဖုစးဖဲဖဲန့ၣ်ခါန့ၣ် ဖိသၣ်ခွါဒံးလီၤမး. ဖုတလူၤန့ၣ် ကွၢ်လီၤဖုစးဖဲမ့ၢ်တဲဝဲလံၤခွါဧၢနီၤ, တမ့ၢ်ဘၣ်, ပကအီၣ်မ့ၤတၢ်နံၤညါဒီးမၤသးတမျိုးယဲလဲၣ်နၤ, တၢ်ဘၣ်ယၤတမုာ်ဘၣ်ဘၣ် ဖုတဲ အဃိန့ၣ်ဒုးအီၣ်မ့ၤတဂ့ၤ, အိၣ်ဘၣ်စၢၤဖုတဲ ဟဲဆ့ၣ်နီၤဒီးဖုလံနီၤ, အိၣ်ဘၣ်စၢၤဖဲတကၠိနၤ. ဖဲန့ၣ်ဘျီဒီးမ့ၢ်ဘၣ်တဲပှၤဒူဖိသဝီဖိဟံၣ်ဖိဃီဖိတဒူၣ်န့ၣ် အီၣ်မ့ၤန့ၣ်, တဲဒီးသုတအီၣ်မ့ၤဒံးဘၣ်ကလဲၣ်နီၤ, သုခိးမတၤလဲၣ် သုတအီၣ်မ့ၤယၤနီၤ. ပှၢ်ဖဲလီၤန့ၣ် ဖုစးဖဲတဲဒီး အီၣ်ဘၣ်စၢၤနီၤ, သုကဲဟံၣ်ကစူၤဟံၣ်ကစၢ်န့ၣ် အီၣ်ဘၣ်စၢၤ, ဝဲဒၣ်ဒုးပကအိၣ်ခိးဘၣ်ယၤတကၠိဖိနီၤ, ယဖုတၢ်န့ၣ် မၢယၤတၢ်တစဲးအဃိန့ၣ် တချုးဒံးဘၣ်, ဒ်သိးသုဟံၣ် သုအဲၣ်ဒိးအီၣ်မ့ၤအီထံလံအဃိန့ၣ်န့ၣ် အီၣ်ဘၣ်စၢၤမ့ၤအီဘၣ်စၢၤထံနီၤ. ဖုတလူၤန့ၣ် ခွဲးတ့ၢ်ဝဲဒၣ်ဘၣ်ဃးလၢဖုစးဖဲန့ၣ်, အလံၤခွါဧၢ, ဝံထီၣ်ထၢၣ်ဝံထီၣ်မီၢ်ဟီဖုတဲ, ဆၢကတီၢ်ဖဲအံၤဒုးတညီဘၣ်, မုၢ်ခံဂ့ၤမုၢ်နၤဂ့ၤနီၤ ပကဘၣ်ဖျိးလီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုစးဖဲန့ၣ် ကွၢ်ဒၣ်ဖုတလူၤမ့ၢ်ဒီး အၢဒီးဖုဒီး, နမ့ၢ်တဲလၢဖျိးဒီးပဖျိးယၤ, အဃိန့ၣ် ပဒ်လီၤမ့ၢ်ယၤန့ၣ် ဘၣ်ဃးဖုစးဖဲန့ၣ် ဝံထီၣ်က့ၤဒီးအထၢၣ်ဒီးအမီၢ်နီၤ ကၠီဒီးနးဖးထီတဘ့ၣ်ဘျီန့ၣ်, ဖုတလူၤနာ်က့နီၤ, တဲဘၣ်ဟံၣ်ကစူၤဟံၣ်ကစၢ်ထီၣ်န့ၣ် တၢ်ဘျုးတၢ်ဖှိၣ်လီၤနီၤ, အဃိန့ၣ်ဒုး ပကဘၣ်လဲၤတၢ်တစဲး, တၢ်ဂ့ၢ်ဂ့ၢ်ဂီၢ်အူအိၣ်ကဲထီၣ်သးအဃိန့ၣ်နီၤ ပကလဲၤတၢ်နီၤ. ဖုတလူၤန့ၣ် ဝၢ်ဃီၤတုၤလၢသဝီချၢဃံလၢမုၢ်နၤခီလဲၤတလၢလၢသဝီဖဲန့ၣ်န့ၣ် တဲဝဲဒၣ်, ဖဲတလၢဝဲဒၣ်ဖဲသဝီမဲာ်ညါဖဲန့ၣ်န့ၣ်နီၤ, အိၣ်စ့ၢ်ကီးဝဲဒၣ်ဒီးစ့ပျီဖဲန့ၣ်တဘ့ၣ်ဒီး အိၣ်စ့ၢ်ကီးဝဲဒၣ်ဒီးစ့ဒဲဖဲန့ၣ်တဖျၢၣ်န့ၣ်လီၤနီၤ. အဃိန့ၣ်န့ၣ် ဖုတလူၤန့ၣ် ဒွးဒၣ်နၤ, ပက့ၤမံလၢစ့ဒဲပူၤဖဲန့ၣ်နီၤ, ဘၣ်ဃးလၢဖုနီၢ်ဒီဒီးအပှၤသ့ၣ်တဖၣ်န့ၣ် မ့ၢ်လီၤမ့ၢ်လူၤပှၤဒုန့ၣ်နီၤ, ပကကျဲၤဝဲအီၤဖဲစ့ဒဲကပၤဖဲန့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ဖုတလူၤဒီးဖုစးဖဲခံဂၤန့ၣ် ပိာ်ထီၣ်သးခံဒီဖုလံၤခံဂၤန့ၣ် ဖျိးသွါတဲဝဲ, လီၤတုၤဝဲဒၣ်လၢ စ့ပျီပှၤစ့ဒဲကပၤဖဲန့ၣ်ဘျီန့ၣ် ဆ့ၣ်နီၤခံဂၤန့ၣ် တဲဝဲဒၣ်, တဲသကိးတၢ်ဃဲဃဲနီၤ, မ့ၢ်ဘၣ်တဲလၢဖုတလူၤန့ၣ်နီၤ ကွၢ်လီၤဝဲဒၣ်ဖုစးဖဲမ့ၢ်တဲဝဲဒၣ်လံၤခွါဧၢနီၤ, ပကလဲၤဃီၤလၢပှၤလိၣ်အထူၣ်ခီၣ်ထံးလၢတၢ်ကပၤန့ၣ်ဖဲန့ၣ်နီၤ, နကွၢ်ဖဲန့ၣ်န့ၣ် နထံၣ်ဝဲဒၣ်ကဟီထူၣ်ဖဲန့ၣ် လွံၢ်ဃၢၤယဲၢ်ဃၢၤဖဲန့ၣ်န့ၣ်, ပကလဲၤအိၣ်ခူသူၣ်ဖဲန့ၣ်တကၠိၢ်ဖိနီၤ, ဘၣ်မနုၤဃိလဲၣ်န့ၣ်, ဘၣ်ဃးလၢဖုနီၢ်ဒီဒီးပှၤသၢဂၤလွံၢ်ဂၤန့ၣ် ဒုးကဟဲလီၤလူၤပှၤတကးဒံးဘၣ်န့ၣ်, ကကျဲၤပှၤလၢပဘျးလီၤ. အဝဲသ့ၣ်တဖၣ်န့ၣ် တအိၣ်န့ၣ်ထံၣ်လၢပှၤကၢ်နီတဂၤဘၣ်, ပှၤဆူၣ်လွံၢ်ဂၤဒဲးလီၤအဃိန့ၣ်န့ၣ်, ကူၣ်ပှၤလၢပကကူၣ်ပှၤလၢဒ်သိးပကသံလီၤမးအဃိန့ၣ်န့ၣ်, အဝဲန့ၣ်ဒုးပကဘၣ်ခိးဖဲအံၤလီၤနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ, ဖုစးဖဲဒီးထုးထီၣ်နးဖးထီတဘ့ၣ်န့ၣ် ဃဲကနၤန့ၣ်, ကွၢ်လီၤဝဲဒၣ်ဖုတလူၤမ့ၢ်တဲဝဲဖုနၤမး, နတထုးထီၣ်ယၤ, မ့ၢ်ဟဲလီၤဒုးလါကပီၤကယီကယီဒုး တၢ်ခံးလီၤညီညါညီညါလါကပီၤကယီကယီဒုး မ့ၢ်ဟဲလီၤဒုး ပကျဲၤလီၤယၤဝဲ. ဖုတလူၤတဲဝဲဒၣ်, ပာ်ကွံနီတစဲးတဂ့ၤ, ပာ်ကွံနီတစဲးတဂ့ၤနီၤ. တၢ်လၢဖုနီၢ်ဒီန့ၣ်နီၤ, ကူၣ်ယၤလၢညါတဘျီလံနီၤ, ကူၣ်ယၤတန့ၢ်ဘၣ်. ယသ့ၣ်ညါချုးအီၤထီဘိလီၤလၢကမၤယၤတဘျီဂ့ၤတဘျီဂ့ၤနီၤ, ယသ့ၣ်ညါချုးအီၤနီၤ. ဘၣ်ဃးလၢဖုနီၢ်ဒီန့ၣ်နီၤ, လံၤခွါဧၢ ဖုတဲ, ပှၤန့ၣ်မၤသံပှၤညီန့ၣ် ဆူၣ်မဲာ်ကဲၤမဲာ်လီၤအူပှၤညီန့ၣ်နီၤ, ပှၤဟၢဖၢပူၤန့ၣ် အိၣ်န့ၣ်ထံတၢ်ဖံးတၢ်ညၣ်လဲၣ်လဲၣ်န့ၣ် ပှၤကူၣ်တန့ၢ် ပှၤမၤတသ့နီတဂၤလၢၤဘၣ်. တကးဒံးဘၣ်န့ၣ် မ့ၢ်ကူၣ်ပှၤကညီန့ၣ်နီၤ, ပှၤမၤသံလိာ်သးန့ၣ် ပှၤဘၣ်မၤသံလိာ်သးန့ၣ် ပှၤမၤသံလိာ်သးလီၤ. တကးဒံးဘၣ်မ့ၢ်ကူၣ်ပှၤကညီလၢ မ့ၢ်ဘၣ်ဆဲးသံလိာ်အသးန့ၣ် ဆဲးသံလိာ်သးသ့လီၤ. အဃိန့ၣ်န့ၣ် ဘၣ်ဃးလၢဖုနီၢ်ဒီန့ၣ်ဆူၣ်မးနီၤ ဖုတဲ, အဃိန့ၣ်ဒုး ပာ်ကွံနီတစဲးတဂ့ၤ, မ့ၢ်ဟဲလီၤန့ၣ်ယါလီၤ, ဖုမ့ၢ်ဖုလီၤန့ၣ် နဖုလီၤဝံၤလီၤ. ကနၣ်ဝဲဒၣ်ဖဲတၢ်ကပၤဖဲကဟီကပၤဖဲန့ၣ်န့ၣ်နီၤ, အိၣ်စ့ၢ်ကီးဒီးခိးဘ့ၣ်ဖဲန့ၣ်တဘ့ၣ်နၤတဲဝဲ, ခိးဘ့ၣ်တဘ့ၣ်န့ၣ် ပယုၢ်ကနၤလါကပီၤလီၤကြၢးကနၤခံဂၤန့ၣ် ဆ့ၣ်နီၤဃဲ အိၣ်ဃိကယီကယီကွၢ်စူၣ်တၢ်ဃဲဃဲဖဲန့ၣ်ဆၢကတီၢ်န့ၣ်န့ၣ်နီၤ, ပှၤဖုနီၢ်ဒီဒီးပှၤသၢဂၤလွံၢ်ဂၤန့ၣ်ဒုး ဟဲလီၤလံနၤ တဲဝဲဒၣ်, ဟဲလီၤသီၣ်ထူတူကျူတူကျူတူကျူ တဲသကိးဒၣ်န့ၣ်နီၤ တဲဝဲဒၣ်ကလဲၣ်န့ၣ်, ပှၤ တမ့ၢ်န့ၣ်ထဲလၢဖုစးဖဲဘၣ်, တမ့ၢ်န့ၣ်ထဲစးဖဲတဂၤဘၣ်, ပာ်ဃုာ်ဝဲဒၣ်ဒီးဖုတလူၤနၤဧၢနီၤ, တၢ်လၢဖုတလူၤတဂၤအံၤန့ၣ် ယကူၣ်သၢဘျီလံန့ၣ် တန့ၢ်ဒံးဘၣ်, ဘၣ်ဆၣ်တဘျီညါဒုန့ၣ်နီၤ, ကကျဲၤအီၤလၢပျးလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုတလူၤဒီးဖုစးဖဲန့ၣ် ခံဂၤန့ၣ် ဖီထီၣ်နးဖးထီတဂၤ, ဘၣ်ဃးလၢဖုစးဖဲန့ၣ် ဖီထီၣ်နးဖးထီတဘ့ၣ်, ဖုတလူၤဒုန့ၣ်နီၤ, ထုးထီၣ်ဒီးအဃဲမၤကူးတဘ့ၣ်ယဲၢ်လီၤတဘျီန့ၣ်, ခိးလီၤလံ ဖုနီၢ်ဒီတၢ်တဲဒၣ်သီဖဲနံၣ်နံၣ်နူၤနံၣ်နူၤဖဲတၢ်ကပၤဖဲန့ၣ်ဒီး တဟဲလီၤလၢၤဘၣ်ဘၣ်မနုၤလဲၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢဖုနီၢ်ဒီန့ၣ်နီၤ, ကိးဃါထီၣ်ညါလၢအကလုၢ်သီၣ်ဖးဒိၣ်တဲဝဲ, အါ ဖုတလူၤ, ဖုတလူၤ, မ့ၢ်ပာ်လီၤသးလၢပိာ်ခွါဒီးဖုလီၤသုမ့ၢ်ယၤ, လၢခီၣ်ဘ့ၣ်ပူၤန့ၣ်, တဘၣ်စံၣ်ခိးသူၣ်တဂ့ၤနီၤ, နစံၣ်ခိးသူၣ်နာ်က့ နဆိကမိၣ်လၢယတသ့ၣ်ညါနၤဘၣ်န့ၣ်နီၤ ဖုလီၤသုမ့ၢ်ယၤ. ဘၣ်ဃးလၢဖုနီၢ်ဒီန့ၣ်နီၤ ဖဲအကိးဃ့ဘိၣ်လီၤဝဲဒၣ်ဖုတလူၤဆၢကတီၢ်န့ၣ်, ဖုနီၢ်ဒီန့ၣ် တဲဘၣ်သကိးသၢဂၤန့ၣ် တဲဝဲဒၣ်နီၤ, သုသၢဂၤန့ၣ်, ဘၣ်ဃးလၢသုသၢဂၤန့ၣ်နီၤ, စးထီၣ်န့ၣ် ကၢထီၣ်သုပျံၤသုဖီ စးထီၣ်ရိးထီၣ်သုတၢ်အူတၢ်ပီန့ၣ်, ရိးဘၣ်ဃးလၢဖုတလူၤန့ၣ်နီၤ ကျဲၤဝဲဖုတလူၤဒီးတကးဒံးဘၣ်န့ၣ်, မ့ၢ်ဘၣ်ဃးအိၣ်တ့ၢ်ဝဲဒၣ်လၢ ပှၤသးစၢ်ဖိဖဲဖး ဘၣ်ဃးလၢစးဖဲတဂၤန့ၣ်န့ၣ်ဒုးတလိၣ်ကိၢ်ဘၣ်, ပဘၣ်ပျံၤဆၢကတီၢ်ဂ့ၤန့ၣ် ပဘၣ်ကိၢ်ဒိၣ်ကတၢၢ်န့ၢ်ဖုတလူၤတဂၤန့ၣ်လီၤ. သုသၢဂၤန့ၣ် အိၣ်တ့ၢ်လၢလီၢ်ခံန့ၣ် စးထီၣ်ရိးထီၣ်သုတၢ်အူတၢ်ပီဒီး အူဒီးလိၢ်ဝဲဒၣ်ပှၤခံဂၤန့ၣ်တက့ၢ်နီၤ. ဖဲန့ၣ်န့ၣ် တုၤမ့ၢ်လၢဖုနီၢ်ဒီန့ၣ် တဲစၢၤဝဲဒၣ်ဘၣ်ဃးလၢအသကိး ဘၣ်ဃးလၢ ပှၤအူတၢ်လိၢ်တၢ်သ့သၢဂၤဖဲန့ၣ်န့ၣ်, မ့မ့ၢ်ခီလၢဘၣ်ဃးလၢဖုတလူၤန့ၣ်နီၤ, ကွၢ်ဃီၤဒၣ်ဖုစးဖဲမဲာ်တဲဝဲဒၣ်, လံၤခွါဧၢနီၤ, ဖုကလီၤတဂၤလီၤ, ဖုကလီၤတဂၤလီၤကိၢ်တဂ့ၤ, ဖုကယါဝဲဒၣ်ဘၣ်ဃးလၢဖုနီၢ်ဒီန့ၣ် ဖုကယါဒံး, ဘၣ်ဃးလၢပှၤသၢဂၤလၢအကအူတၢ်လိၢ်တၢ်သၢဂၤန့ၣ်န့ၣ်ဒုး လီၤတံၢ်လံ. ဘၣ်ဃးလၢဖုနီၢ်ဒီမ့ၢ်လီၤန့ၣ်နီၤ အဝဲသၢဂၤန့ၣ်ဒုး ကစးထီၣ်ကအူပှၤဒီးကလိၢ်ပှၤလီၤ. အဃိန့ၣ်ဒုးကကျဲၤပှၤတမံၤမံၤ, အဃိန့ၣ်လံၤခွါနဲဒၣ်န့ၣ် ဖုလီၤနီတစဲးတဂ့ၤ, လဲၤဆီကွၢ်စူၣ်လၢတၢ်သၢဂၤန့ၣ်န့ၣ်, လဲၤဆီကယီကယီ လဲၤကယီကယီ နမ့ၢ်ထံၣ်လၢန့ၣ် ရိးထီၣ်တၢ်အူတၢ်ပီမ့ၢ်စးထီၣ်ထးခိၣ်မ့ၢ်ဟိးသီၣ်ထီၣ်ဆွံတူဆွံဖး, ရိးထီၣ်သီၣ်မူတူမတၤမူတူမတၤန့ၣ် ကျီၢ်ကိာ်ဘိဒီးဒီနးနးဖးထီန့ၣ်, ကျီၢ်လီၤတဲာ်ဝဲဒၣ်သၢဂၤန့ၣ် ကိာ်ဘိသၢဖျၢၣ်န့ၣ် ကျီၢ်လီၤတဲာ်ဖုတဲ ဖဲန့ၣ်တုၤမ့ၢ်လၢဖုတလူၤန့ၣ် တဲစၢၤဝဲဒၣ်ဖုစးဖဲယါလီၤန့ၣ် ဖုစးဖဲနာ်က့ဒုး ပှၤကစုဒုဖိန့ၣ် ကူဝၢ်ဃီၤလၢတၢ်ကပၤလၢပှၤကဟီထူၣ်ကပၤန့ၣ်, လဲၤကယီကယီတဲဝဲဒၣ်ဖဲတၢ်ကပၤန့ၣ် အိၣ်စ့ၢ်ကီးဒီးထံမူၤဘိ ပှၤမူၤလီၤထံန့ၣ်, ထံမူၤဘိတဘိန့ၣ် ယွၤလီၤသီၣ်တူရူ တူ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  လီၤဝဲလီၤဆူသီၣ်ထူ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 နီၤ. ဖဲန့ၣ်ဆၢကတီၢ်န့ၣ် ဘၣ်ဃးလၢ ပှၤအူတၢ်လိၢ်တၢ်ဘၣ်ဃးလၢဖုနီၢ်ဒီအပှၤသၢဂၤန့ၣ်နီၤ, ပှၤရိးတၢ်သီၣ် ပှၤသီၣ်ထီၣ်ဖးဒိၣ်ညါန့ၣ် ရိးတၢ်န့ၣ် သီၣ်ညါပတူပတာ်ပတူပတာ်ပတူပတာ်သီၣ်ကလၢ်နၤ, ဖုဘၣ်ဃးလၢဖုစးဖဲန့ၣ်ဒုး ထုးထီၣ်နးဖးထီတဘ့ၣ်န့ၣ် လဲၤဃီၤကစီၤကယီ ကယီ ကယီနီၤ, တသီၣ်နီတစဲးဘၣ်တဲဝဲ, လဲၤကစီၤယီ ကယီ ကယီလၢတၢ်သၢဂၤန့ၣ် ဆ့ၣ်နီၤဂီၤကံၣ်လီၤကွၢ်လီၤမ့ၢ်သၢဂၤန့ၣ်နီၤ အူတၢ်လိၢ်တၢ်ရိးထီၣ်တၢ်ဘျီန့ၣ် မ့ၢ်ဘၣ်ဃးလၢဖုနီၢ်ဒီန့ၣ်ဒီး ဖုတလူၤခံဂၤန့ၣ်ဒီး လၢစ့ပျီန့ၣ် ပှၤ ကိးပသူလိာ်သး နၤသီၣ်ဒိၣ်ယၤသီၣ်ဒိၣ်ဘျီန့ၣ် တကၠိဖိန့ၣ် ကျီလိာ်သးသီၣ်ညါ ကျါ ကျါ ကျ့ ကျါ ကျ့ ကျါနၤ. ဖဲန့ၣ်န့ၣ်နီၤ ဖုစးဖဲန့ၣ်ဒုး ကျီဝဲဒၣ်ဘၣ်ဃးလၢပှၤအူတၢ်လိၢ်တၢ်သၢဂၤန့ၣ်န့ၣ် ဖူဖးဖူဖးဖဲန့ၣ်တကၠိဖိနီၤ မ့ၢ်ဘၣ်တဲပှၤသးပှၢ်သၢဂၤန့ၣ်နီၤ ကိာ်ဘိထီၣ်တဲာ်လီၤဖျဲးဝဲန့ၣ် တိၢ်ကီၢ်ဝဲဒၣ်ဖုစးဖဲဒၣ် ဖုစးဖဲဒၣ် အဝဲဒၣ်အဲၣ်ဒိးကျီသံဝဲဒၣ်ဖးယံာ်လံဒီး တမၤသံဘၣ်တၢ်ဘၣ်န့ၣ် ဖးယံာ်လံအဃိန့ၣ် ဖုစးဖဲယါဒ်န့ၣ် တဲဝဲဒၣ်လၢ ဖုသးပှၢ်လၢအူတၢ်လိၢ်တၢ်သ့သၢဂၤန့ၣ်နီၤ ကိာ်ဘိထီၣ်တဲာ် တဲဝဲဒၣ်စုဒ့လီၤဘျးခီၣ်ဒ့လီၤဘျးတဲဝဲ ကိာ်ဘိလီၤဘျးလၢထး ဖဲန့ၣ်ဘျီန့ၣ်နီၤ ဖုစးဖဲမၤသံဝဲတၢ်သၢဂၤဝံၤဘျီန့ၣ် ဟဲက့ၤဆီလံနၤ, ဟဲက့ၤကွၢ်ကၠူၣ်ဝဲဒၣ်, ဘၣ်ဃးလၢဖုတလူၤဒီးဖုနီၢ်ဒီခံဂၤန့ၣ်ဒုး ကွၢ်စးဝဲပှၤခံဂၤဒီးကဆူၣ်ဖျဲးတဂၤလဲၣ်နီၤ. တကၠိဖိလဲၣ်, ဖုစးဖဲန့ၣ် ဟဲက့ၤဃီၤကယီကယီကွၢ်ကၠူၣ်ဒၣ်ဃဲးဃဲး ဖဲန့ၣ်ဆၢကတီၢ်န့ၣ် ဖုတလူၤဒီးဖုနီၢ်ဒီန့ၣ် ကျီလံနၤ သီၣ်ကျ့ကျါကျ့ကျါကျ့ကျါ ကျီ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 နီၤ, တမီၢ်ဘၣ်နၤ. ဖဲန့ၣ်န့ၣ်နီၤ ဖုတလူၤတဘျီန့ၣ်ဒုး ကိးဝဲဒၣ်ဘၣ်ဃးလၢဖုစးဖဲန့ၣ် လံၤခွါ တဝံၤတယၤနၤန့ၣ်, ဖုစးဖဲန့ၣ်အိၣ်ဃဲတသီၣ်ဘၣ်နၤ, ကွၢ်ကၠူၣ်ဃဲလီၤနၤ. ဘၣ်ဃးလၢဖုတလူၤဒုးလီၤကၢ်ထီၣ်လံတဘျီန့ၣ် ဖုနီၢ်ဒီန့ၣ်နီၤ တဘျီန့ၣ်လၢကဝၢ်ကကျီသံဝဲဒၣ်ဖုတလူၤဆၢကတီၢ်န့ၣ်နီၤ, ဖုစးဖဲန့ၣ်ဒုးခွ့လီၤလီၤနၤ. ဖုစးဖဲခွ့လီၤဒ်န့ၣ် ကျီဝဲဒၣ်ဖုနီၢ်ဒီန့ၣ်, ပှၢ်ဘၣ်ဃးလၢဖုစးဖဲန့ၣ် ဆူၣ်နၤဧၢတဲဝဲ, ဆူၣ်လီၤနၤတဘျီန့ၣ် တုၤမ့ၢ်လၢဝံဘၣ်ဒီးထၢၣ်ဖးဂီၤလၢဖုသီခါဖးဒိၣ်လၢညါကထၢၣ်ဖးဂီၤတဖျၢၣ်န့ၣ်န့ၣ် ဖုစးဖဲဝံဘၣ်ထၢၣ်တဖျၢၣ်န့ၣ်တဘျီဃီနီၤ ဖုနီၢ်ဒီန့ၣ် တုၤမ့ၢ်လၢကျီဘၣ်ဒီးဖုစးဖဲဆၢကတီၢ်န့ၣ်နီၤ, ဖုနီၢ်ဒီန့ၣ် တဲဝဲဒၣ်လီၤဂာ်လၢအဂံၢ်အဘါန့ၣ် ကၢ်လီၤလီၤ. တဘျီန့ၣ် ဖုတလူၤတဲဝဲ လံၤခွါ ကျီမုၢ်နီၤ ကျီလီၤကၢ်လံပှၤအံၤန့ၣ် တကၠိဖိန့ၣ်နီၤ ကိးကီၢ်ပြးလဲၣ် ယါဟီနၤ. ဖုတလိၤကျီ ဖုဘၣ်ဃးလၢဖုစးဖဲကျီဝဲဒၣ်ဒီး ဖုနီၢ်ဒီန့ၣ် တဘျီန့ၣ်န့ၣ် ခံဂၤတဂၤနၤ တကၠိၢ်ဖိလဲၣ် ဖုနီၢ်ဒီန့ၣ် လီၤဂံၢ်လီၤစၢ် လီၤစၢ် လီၤစၢ် လီၤစၢ်ဘျီန့ၣ် ဖုစးဖဲန့ၣ် ဖှဲးဝဲဒၣ်ဖုနီၢ်ဒီဟုးဖၢဒီး တဲဝဲဒၣ်နးဖးထီတဘ့ၣ်န့ၣ် ဖျိန့ၣ် ပှ့ၤလီၤလၢ်ကဖုလီၤလၢ်လၢကၠီဖဲန့ၣ် ဒီးဖုစးဖဲန့ၣ် မၤသံဝဲဒၣ်ဖုနီၢ်ဒီန့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် မ့ၢ်ဘၣ်တဲမုၢ်ဝါ မုၢ်တုၤလၢမုၢ်ဝါထီၣ်ဘျီန့ၣ်နီၤ ဒီဖုလံၤခံဂၤန့ၣ် မံတ့ၢ်ဝဲဒၣ်ဖဲက့ဒဲဝဲန့ၣ် မံလၢမုၢ်ဆါခီလီၤတဲဝဲ, မံမုၢ်ဆါခီမုၢ်ထူၣ်ထီၣ်တဲဝဲ မုၢ်ထူၣ်ထီၣ်မုၢ်ကိၢ်လီၤဒိၣ်ထီၣ်ဒိၣ်ထီၣ်ဘျီန့ၣ် ခံဂၤန့ၣ်နီၤ ပှၤသၣ်ဝံၤသးလၢမ့ၤနၤဧၢနီၤ, ပှၤအဲၣ်ဒိးအီၣ်မ့ၤတကဲလၢၤဘၣ် မုၢ်ဆ့ၣ်ထီၣ်န့ၣ် ဖုတလူၤဒီးဖုစးဖဲခံဂၤန့ၣ် လဲၤထီၣ်အီၣ်ဝဲဒၣ်မ့ၤဆူသဝီပူၤန့ၣ်, တုၤမ့ၢ်လၢလဲၤထီၣ်အီၣ်ဝဲဒၣ်မ့ၤဆူသဝီဘျီန့ၣ်နီၤ ပှၤဒီဖုလံၤခံဂၤန့ၣ်ဒုး မ့ၢ်ဘၣ်တဲဃ့ဘိၣ်ထီၣ်ဒီးပှၤမ့ၤပှၤထံလီၤ, ဘိၣ်ထီၣ်ဒီးပှၤမ့ၤပှၤထံအီၣ်မ့ၤပှၤမ့ၤအီၣ်ပှၤထံဝံၤလီၤန့ၣ် ဃ့ဘိၣ်ထီၣ်ဒီးပှၤမ့ၤပှၤထံလီၤန့ၣ် ဖျိးသွါလီၤ က့ၤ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  တဲဝဲဒၣ် မ့ၢ်ဘၣ်တဲနီၤ က့ၤဖျိဖးယံၤနီၤ မ့ၢ်ဘၣ်တဲလၢဖုၣ်န့ၣ်, က့ၤဖျိဖးယံၤက့ၤဘိးတုၤဝဲဒၣ်လၢ တဲဝဲဒၣ်ဖုတလူၤအအိၣ်တၢ်လီၢ်ဘျီန့ၣ်နီၤ, ဖုစးဖဲတဲဝဲဒၣ်နီၤ, ဖုတလူၤဧၢ ဖုဧၢနီၤ နဲဒၣ်န့ၣ်ဒုးနကဘၣ်ပီၢ်ယခံလီၤ, ဒ်လဲၣ်ဂ့ၤဒ်လီၢ်ဂ့ၤနီၤ နကဘၣ်လဲၤတုၤလၢယသဝီနီၤ, လဲၤအိၣ်ဒီးယၤလၢသဝီတကးဒံးဘၣ် လဲၤတုၤလၢယသဝီန့ၣ်, မ့ၢ်ဘၣ်တဲဖဲန့ၣ်န့ၣ်နီၤ, ယမ့ၢ်ဘၣ်ဟဲကွဲယပၢ်မ့ၢ်ဂ့ၤ လၢကဟဲအိၣ်ဒီးနၤန့ၣ် ကဟဲအိၣ်ဒီးနၤမ့တမ့ၢ်ဟီန့ၣ်နီၤ, နလဲၤအိၣ်လၢယသဝီမုၢ်မုၢ်ခီန့ၣ်နီၤ လဲၤအိၣ်ဒီးယၤနီၤ, ဖဲန့ၣ်ဆၢကတီၢ်န့ၣ် ဖုစးဖဲဒီးဖုတလူၤခံဂၤန့ၣ်, ပှၤကွၢ်လိာ်သးခံဂၤန့ၣ်ဒုး လံာ်ဝါလံာ်ဝါန့ၣ်, ဖုတလူၤန့ၣ် ပီၢ်ဝဲဒၣ်ဖုစးဖဲခံလီၤတဘျီန့ၣ် ပီၢ်ဝဲဒၣ်ဖုစးဖဲခံန့ၣ် က့ၤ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 တုၤဝဲဒၣ်လၢသဝီတဖျၢၣ်ဃီလၢဖုသးပှၢ်လၢအအူဝဲဒၣ်ဖုစးဖဲတဂၤန့ၣ်န့ၣ်နီၤ, အူဝဲလိၣ်ဝဲဖုစးဖဲလၢဖုစးဖဲဟူးဖၢ အိၣ်ဝဲဒၣ်ဒီးဃိးသၣ်ခံဖျၢၣ်တဂၤန့ၣ်, က့ၤတုၤဝဲဒၣ်သဝီဖဲလီၤန့ၣ်နီၤ ဖုဖးဒိၣ်တဂၤန့ၣ်နီၤ, တုၤမ့ၢ်လၢထံၣ်ထီၣ်ဖုစးဖဲလီၤန့ၣ် ဖုစးဖဲလဲၤတဲအီၤနီၤ ဖုဖးဒိၣ်ဧၢနီၤ နအူနီၤနအူယၤန့ၣ်နီၤ ယဟူးဖၢပူၤန့ၣ် အိၣ်ဒီးဃိးသၣ်ခံဖျၢၣ်နီၤ, အဃိန့ၣ်ဒုး ဘၣ်ဆွံနုာ်ကၣ်န့ၢ်က့ၤနၤသ့နီၤ, ပှၤနသးတဂ့ၤနသူၣ်တဂ့ၤနသးတဝါလဲၣ်နီၤ နၤအံၤ, နဂဲၤယၤန့ၣ်နီၤ ယဘိၣ်ကသံညါနီၤ, ပှၤဖုသးပှၢ်န့ၣ် မဲာ်ကျိၣ်ထီတဘျီန့ၣ်, တုၤမ့ၢ်လၢဖုသးပှၢ်န့ၣ် မဲာ်ကျိၣ်ထီလီၤန့ၣ် ဃ့ဝံသးစူၤဝဲဒၣ်ဖုစးဖဲန့ၣ်လီၤနီၤ လံၤခွါဧၢနီၤ, တမ့ၢ်လၢယတအဲၣ်ဒိးမၤနၤဘၣ် ဘၣ်ဆၣ်နာ်က့နီၤ နဟဲဘၣ်လၢတၢ်တဲတၢ်တီၤန့ၣ်နီၤ ဘၣ်နၤလီၤနီၤ ဘၣ်ဝဲဒၣ်နၤနီၤ အဃိန့ၣ်န့ၣ်ဒီး ဒီးနမၤဂ့ၤကၢ်လီၤမ့ၢ်ယါန့ၣ်, အလါ ယသရၣ်ဝဲသ့နီၤ နကွၢ်ဃီလံန့ၣ်, အံၤ အဝဲန့ၣ်ယဖုလီၤနီၤ ဖုတလူၤ ဖုတလူၤ, အါ ဖုတလူၤဒၣ်ပသကိးလီၤဒီး ပသ့ၣ်ညါဝဲသ့နၤတဲဝဲ, ဖဲန့ၣ်နီၤ ဖုဖးဒိၣ်တဂၤန့ၣ် နာ်က့န့ၣ် ဃ့ဝံသးစူၤဝဲဒၣ်ဖုတလူၤမ့ၢ်ဂ့ၤ ဃ့ဝံသးစူၤဝဲဒၣ်ဖုစးဖဲနီၤ, အဝဲသ့ၣ်န့ၣ်လီၤ မ့ၢ်ဘၣ်တဲဖုစးဖဲဒီးဖုတလူၤခံဂၤန့ၣ် က့ၤ ထဲးဆဲးက့ၤလီၤနီၤ, က့ၤလီၤမ့ၢ်ဘၣ်တဲက့ၤတုၤဝဲဒၣ်လၢအပၢ်လူဘံၤသဝီဘျီန့ၣ်နီၤ လူဘံၤန့ၣ် ထံၣ်ထီၣ်က့ၤအဖိခွါဘျီန့ၣ် ပှၤသူၣ်ခုသးခုညါ တဲဝဲဒၣ် ထံၣ်ထီၣ်က့ၤဖုစးဖဲလီၤ သူၣ်ခုသးခုနီၤ, ဖဲန့ၣ်ဆၢကတီၢ်နၤ ဖုတလူၤန့ၣ်နီၤ လဲၤတုၤဝဲဒၣ်လၢ အဝဲဒၣ် ဖုစးဖဲအပၢ်လူဘံၤသဝီန့ၣ်, လဲၤတုၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ် ပှၤ ဘၣ်ဃးလၢနီၢ်ခွဲးဖီန့ၣ်နီၤ နၢ်ဟူထီၣ်ဝဲဒၣ်လၢ ဖုစးဖဲန့ၣ် ဟဲက့ၤတုၤဝဲဒၣ်လၢလူဘံၤ အဝဲအပၢ်လူဘံၤအိၣ်တၢ်လီၢ်ဖဲန့ၣ်လီၤန့ၣ်, နီၢ်ခွဲးဖီန့ၣ်နီၤ ပှၤအိၣ်တသ့အိၣ်တဘၣ်လၢၤဘၣ်တဘျီန့ၣ်, အဲၣ်ဒိးလဲၤလူၤပိာ်ကၠိဝဲဒၣ်ဖုစးဖဲလီၤ. ဒ်လဲၣ်ဒ်လဲၣ်န့ၣ် နၤတဂၤဒုး နအၢၣ်လီၤယၤဝံၤန့ၣ် နစံၣ်ဒၣ်ယၤတဘၢဘၢအံၤနၤ ယကလဲၤလူၤကၣ်က့ၤနၤထံအံၤနီၤ. လၢလီၢ်ခံဘျီန့ၣ် နီၢ်ခွဲးဖီန့ၣ် လဲၤလူၤဝဲဒၣ်ဘၣ်ဃးလၢဖုစးဖဲနီၤ. လဲၤလူၤဝဲဖုစးဖဲလီၤဒီး မ့ၢ်ဘၣ်တဲဖုစးဖဲနာ်က့ဒီးတၢ် တဘျီန့ၣ်ဒၣ် အဝဲနာ်က့ ကြၢးလၢဆီဟံၣ်ဆီဃီထီၣ်ယံလီၤနီၤ. လၢလီၢ်ခံဘျီန့ၣ်နီၤ ဖုစးဖဲန့ၣ် ဖျီအသးဒီးနီၢ်ခွဲးဖီနီၤ. တုၤမ့ၢ်လၢဖုစးဖဲန့ၣ် ဖျီသးတ့သးဖျီသးဝံၤဘျီန့ၣ်နီၤ ဘၣ်ဃးလၢဖုတလူၤန့ၣ် အဝဲန့ၣ်တအိၣ်ဒီးဖုစးဖဲဘၣ်တဲဝဲ, ဘၣ်ဃးလၢဖုတလူၤန့ၣ် ကၢထီၣ်က့ၤဟဲက့ၤအိၣ်ဝဲဒၣ်လၢအထံကျိနံၤလၢ ဘၣ်ဃးလၢအကစၢ်ဒၢးအကစၢ်လီၢ်န့ၣ်လီၤ. လၢပှၢ်ပူၤလၢထံကျိနံၤန့ၣ် ဟဲက့ၤအိၣ်ဝဲလၢအထံကျိနံၤန့ၣ်လီၤ. ဘၣ်တဲဘၣ်ဃးလၢဖုတလူၤန့ၣ် ဒီးဖုစးဖဲန့ၣ်နီၤ ပှၤအဝဲဒၣ်န့ၣ် တုၤမ့ၢ်လၢလီၢ်ခံန့ၣ်နီၤ တုၤမ့ၢ်လၢအဝဲအမါအိၣ်အဖိအိၣ်ထီၣ်အဖိအိၣ်ဘျီန့ၣ်နီၤ ဖုစးဖဲန့ၣ် သံကွၢ်ဝဲဒၣ်ဘၣ်ဃးလၢ အပၢ်လူဘံၤန့ၣ်နီၤ တဲဝဲ ပၢ်ဧၢနီၤ ဘၣ်ဃးလၢယထၢၣ်တဖျၢၣ်အံၤန့ၣ်နီၤ ယကဘၣ်မၤဂ့ၤဒ်လဲၣ်နီၤ. ဒီးလူဘံၤန့ၣ် တဲဘၣ်ဖိခွါဖုစးဖဲန့ၣ်ဒီး ဖိခွါဒီး နထၢၣ်ဒီးအိၣ်ဝဲလၢနအိၣ်န့ၣ် ဟ့ၣ်လီၤက့ၤဆူနဖိနလံၤမၢ်နီၤ. လီၢ်ခံတစိၤဂီၢ်န့ၣ် ဟ့ၣ်လီၤက့ၤဆူနဖိနလံၤန့ၣ် ကပာ်န့ၢ်အီၤမူနီၤ ဒီးကတဲာ်ကတီၤန့ၢ်အီၤမူနီၤနီၤ. ဒီးဖဲန့ၣ်ဘျီန့ၣ်နီၤ ဖုစးဖဲန့ၣ်န့ၣ် မၢဝဲဒၣ်ပှၤပီန့ၢ်အီၤသ့ၣ်တၢ်ဖိတဖျၢၣ်တဲဝဲ မၢဝဲဒၣ်ပှၤပီန့ၢ်အီၤသ့ၣ်တၢ်ဖိတဖျၢၣ်ဘျီန့ၣ်နီၤ ပှၤလီၢ်ခံန့ၣ် ပှၤပီန့ၢ်အီၤသ့ၣ်တၢ်ဖိတဖျၢၣ်မူနီၤနၤ. ဖဲန့ၣ်နီၤ ဖုစးဖဲန့ၣ် ပာ်မတၤလဲၣ်န့ၣ် ပာ်ဝဲဒၣ်ဖဲအထၢၣ်ဖးဂီၤဘီတဖျၢၣ်န့ၣ်လီၤနီၤ. ဖဲဖုဖးဒိၣ်ဘၣ်ဃးလၢဖုသီခါဖးဒိၣ်လၢညါကၢလၢပှၤကုၢ်အီၤ အထၢၣ်ယူၤထီၣ်တဖျၢၣ်တဂၤန့ၣ်န့ၣ် လၢဖုစးဖဲန့ၣ်နီၤ အဝဲဒၣ်န့ၢ်ဘၣ်ဝဲဒၣ်ထၢၣ်တဖျၢၣ်န့ၣ်န့ၣ်နီၤ ပာ်န့ၢ်ဝဲဒၣ်လၢသ့ၣ်တၢ်တဖျၢၣ်န့ၣ်အပူၤဘျီန့ၣ် ပာ်ဝဲဒၣ်မူနီၢ်န့ၣ်လီၤနီၤ. ဘၣ်ဃးလၢဖုစးဖဲအါထၢၣ်တဖျၢၣ်န့ၣ်နီၤ ဟ့ၣ်လီၤဝဲဒၣ်ဆူပှၤကညီတဂၤဒံးနီၤ. ဟ့ၣ်လီၤက့ၤဆူမတၤလဲၣ်န့ၣ်ဒီး ဒီပုၢ်ဒီဝဲၢ်သ့ၣ်အဃိန့ၣ်ဒုး တသ့ၣ်ညါလီၤတံၢ်တဘၣ်. ဖုတဂၤဃီလၢတဲစၢၤယၤ တဲစၢၤယၤဘၣ်ဃးလၢဖုစးဖဲအဂ့ၢ်အကျိၤတဂၤန့ၣ်နီၤ အဝဲနာ်က့အဲၣ်ဒိးဃုသ့ၣ်ညါက့ၤဝဲဒၣ်ဘၣ်ဃးလၢ ဖုစးဖဲန့ၣ်နီၤ အဟ့ၣ်လီၤက့ၤထၢၣ်တဖျၢၣ်န့ၣ် ဆူပှၤကညီတဂၤအအိၣ်န့ၣ်နီၤ. အဃိန့ၣ်န့ၣ် ဖုတဂၤန့ၣ် ကစၢ်တဲယၤလၢ သးမုၢ်ချုးမုၢ်ဒး သးကဃုသ့ၣ်ညါက့ၤကယီကယီလၢပှၤသူၣ်က့သးပှၢ်သ့ၣ်တဖၣ်န့ၣ်အအိၣ်နီၤ. ဒီးသးဃုသ့ၣ်ညါမ့ၢ်ဘၣ်က့ၤဘျီန့ၣ်နီၤ မတၤလၢအန့ၢ်ဘၣ်က့ၤဝဲဒၣ်ဖုစးဖဲအါထၢၣ် ဘၣ်ဃးလၢထၢၣ်ဖးဂီၤလၢထၢၣ်ပံထၢၣ်ကျၢၤတဖျၢၣ်န့ၣ်တဂၤလဲၣ်န့ၣ်နီၤ. ဘၣ်ဃးလၢဖုတဂၤန့ၣ်တဲယၤ, သးဃုသ့ၣ်ညါမ့ၢ်ဘၣ်က့ၤလီၤတံၢ်လီၤဆဲးန့ၣ်နီၤ, သးကဆဲးတဲစၢၤဒံးယၤဘၣ်ဃးလၢမတၤန့ၢ်ဘၣ်ထၢၣ်ပံထၢၣ်ကျၢၤတဖျၢၣ်တဂၤလဲၣ်န့ၣ်, သးကဆဲးတဲစၢၤဒံးယၤန့ၣ်လီၤနီၤ. အဃိန့ၣ်ဒီး ဒီပုၢ်ဒီဝဲၢ်သ့ၣ်နီၤ, ဘၣ်ဃးလၢဖုစးဖဲန့ၣ်န့ၣ် အဂ့ၢ်အကျိၤန့ၣ် ကတၢၢ်ဖဲလီၤနီၤ. ဘၣ်ဆၣ်သနာ်က့နီၤ, လၢယတဲဝဲဒၣ်ဖုစးဖဲအဂ့ၢ်အကျိၤန့ၣ်နီၤ, အဝဲဒၣ်န့ၣ်ဒုး တၢ်ပှၤကညီတဂၤအဂ့ၢ်အကျိၤဒုး နကတဲခဲလၢာ်ခဲဆ့ဒုး နတဲတဘၣ်ယဲဘၣ်နီၤ. ယတဲယဲဒၣ်ဒ်သိးလၢဖုလၢအတဲစၢၤယၤဘၣ်ဃးလၢဖုစးဖဲအဂ့ၢ်အကျိၤတဂၤန့ၣ်, ဒ်ဖုတဂၤန့ၣ်တဲစၢၤယၤအသိးန့ၣ်နီၤ, ယတဲစၢၤဘၣ်ဃးလၢဒီပုၢ်ဒီဝဲၢ်စ့ၢ်ကီးန့ၣ်လီၤနီၤ. အဃိန့ၣ်ဒီး ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖါတံၢ် လၢကနၣ်ယတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်န့ၣ် ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နၢၤဒုၣ်နၢၤဒါတၢ်သုဝဲကိးဒံနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.